ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလီၤ. မုၢ်တဂီၤညါအံၤ ကစၢ်ယွၤ ဒုးပၢၢ်ထီၣ်ကဒီးက့ၤပှၤ, ဒီးဒုးချုးန့ၢ်ကဒီးက့ၤပှၤမုၢ်နံၤအဃ့လၤအသီတနံၤ, လၢပဝဲသ့ၣ်တဖၣ် ပတလဲၤခီဖျိဘၣ်ပှၤနီတဂၤဒံးဘၣ်, မ့ၢ်တၢ်သီသံၣ်ဘှဲလၢပဂီၢ်လီၤ. အဃိန့ၣ်ဒီးပစံးဘျုးက့ၤကစၢ်ယွၤ လၢအိၣ်ဒီးအတၢ်တိာ်လၢပဝဲသ့ၣ်တဖၣ်လၢမုၢ်တနံၤအံၤ, လၢတၢ်ဆိၣ်ဂ့ၤအသီလၢအိၣ်ကတဲာ်ကတီၤသး, ဒီးတပယူာ်ဃီလၢမုၢ်တနံၤစ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢအိၣ်မူ, ဒီးမၤလၤကပီၤဘၣ်ဒံးကစၢ်ယွၤလၢမုၢ်တနံၤအတၢ်အိၣ်မူ, မ့ၢ်စ့ၢ်ကီး ကစၢ်ယွၤတၢ်ဘၣ်သးစ့ၢ်ကီးန့ၣ်လီၤ. အဃိန့ၣ်ဒီးပစံးဘျုးဘၣ်က့ၤ ပကစၢ်သးဘိ လၢတဲာ်ကတီၤန့ၢ်ပှၤမုၢ်နံၤအဃ့လၤအသီတနံၤ, ဒီးကစၢ်ယွၤမ့ၢ်ကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ဒီးပဝဲယွၤပိာ်မုၣ်ခဲလၢာ် ပကဆၢဂ့ၤဆၢဝါလီၤသကိးပသးလၢ ပကစၢ်သးဘိယ့ၣ်ၡူးခရံာ် လၢမ့ၢ်ဝဲဒၣ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒ်န့ၣ်အသိးပဝဲမိၢ်ပၢ်ဒီပုၢ်ဒီဝဲၢ် လၢအိၣ်လၢတၢ်လီၢ်တတီၤညါအံၤမ့ၢ်ဂ့ၤ, ဒီးလၢဆဲးကျိးန့ၢ်တီၤသ့ၣ်တဖၣ် လၢတၢ်အိၣ်သးအိၣ်ဝဲဒၣ်ကလုာ်ကလုာ်လၢတၢ်ဆၢကတီၢ်တဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလီၤသကိးပသး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ဒီးပကလဲၤဝဲဒၣ်လၢ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဃိန့ၣ်ဒီးပတချုးလဲၤလၢ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဒံးဘၣ်ဒီး ပကဖးဖျါထီၣ်လံာ်စီဆှံတတီၤ မ့ၢ်ဝံၤဒီးန့ၣ် ပကလဲၤဝဲဒၣ်လၢတၢ်ဘါထုကဖၣ်စ့ၢ်ကီးန့ၣ်လီၤ. ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလၢတၢ်လၢယွၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်မူစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤဒီးနဆိၣ်ဂ့ၤပှၤ အဘူးကတၢၢ်မုၢ်တနၤတၢ်မံပူၤနပုၢ်မံပှၤ ပမံဘၣ်မုာ်မုာ်ပၢၢ်ထီၣ်ဘၣ်လၢမုၢ်ဂီၤပှဲၤဒီးဂံၢ်ဘါအဃိတၢ်ဘျုးလီၤပၢ်ဧၢ. ဂီၤဒီးဆၢကတီၢ်ဒီးနၣ်ရံၣ်အံၤ ကစၢ်ဒုးချုးန့ၢ်ကဒီးပှၤလၢပကအိၣ်မူဘၣ်ဒံး, ဒီးလၢတနံၤအံၤတၢ်အိၣ်မူအတၢ်လဲၤကျဲစ့ၢ်ကီး ပဝဲဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢအိၣ်မူလဲၤတၢ်ဒီးယွၤ, ဒီးမုၢ်တနံၤတၢ်အိၣ်မူအတၢ်လဲၤကျဲကမ့ၢ်တၢ်ဘၣ်ယွၤအသး ဒီးဆူတၢ်မၤခီၣ်တၢ်ထွဲသ့ၣ်တဖၣ်, သးတၢ်ဆိကမိၣ်, ဒီးမ့ၢ်တၢ်ထံၣ်ခိၣ်နူာ်တၢ်ကူၣ်ထီၣ်ဖးလီၤခဲလၢာ်ခဲဆ့, ကမ့ၢ်တၢ်ဟဲခီဖျိသးလၢယွၤ, ဒီးပကမ့ၢ်ပှၤသ့ၣ်တဖၣ်လၢဒိးဘျၢဒိးဆှၢလီၤသးလၢကစၢ်အစုပူၤ, လၢမုၢ်တနံၤညါအံၤ, ဒီးတၢ်အိၣ်မူခဲလၢာ် ကမ့ၢ်တၢ်လၢအဘၣ်ယွၤအသးအဂီၢ် ကစၢ်သးမူစီဆှံကပၢပၢၤဃာ်ပှၤကိးဒံနီၢ်ဂၤဒဲးလၢပတၢ်အိၣ်မူတၢ်လဲၤကျဲကသ့န့ၣ်န့ၣ်, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. ကစၢ်ပုၢ်မံပှၤဒီးပမံဘၣ်ဝဲဒၣ်မုာ်မုာ်ခုၣ်ခုၣ်, ပပၢၢ်ထီၣ်ဘၣ်လၢမုၢ်ဂီၤအသိးဒီးန့ၣ်န့ၣ်, လၢမုၢ်တနံၤအံၤတၢ်အိၣ်မူမ့ၢ်တၢ်အသီသံၣ်ဘှဲလၢပှၤကိးဒံနီၢ်ဂၤဒဲးလၢပတလဲၤခီဖျိဘၣ်ပှၤနီတဂၤဒံးဘၣ်. အဃိန့ၣ်ဒီးလၢတနံၤအံၤတၢ်အိၣ်မူအတၢ်လဲၤကျဲစ့ၢ်ကီးန့ၣ်, ပဒိးဘျၢဒိးဆှၢလီၤလၢကစၢ်ယွၤအစုပူၤလၢကနဲၣ်ပှၤကျဲဒီးကပၢဆှၢဟုဘံၣ်ကယာ်ဘၢက့ၤပှၤအဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ဂီၤဒီးဆၢကတီၢ်နၣ်ရံၣ်အံၤ ပပာ်ဖှိၣ်ထီၣ်ဘၣ်သကိးပသးလၢကစၢ်တၢ်လုၢ်ဟံၣ်ကဒုဖီလာ်, ဒီးဒီပုၢ်ဒီဝဲၢ်တနီၤလၢဆဲးကျိးန့ၢ်တီၤသ့ၣ်တဖၣ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ, လၢတၢ်ဆၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီဒီးပသူၣ်ဘူၣ်ဃီသးဆူကစၢ်အဂီၢ်ထံးမဲာ်ညါ, ပဟဲလၢ ယွၤအမဲာ်ညါပအိၣ်ဒီး ပတၢ်ကီတၢ်ခဲပတၢ်ဝံယိးဃၢတဂၤတမံၤတဂၤတမျိုးလီၤ. ပၢ်ယွၤဧၢ, တအိၣ်တဒၢလၢနမဲာ်ညါဘၣ်. ကမ့ၢ်ပတၢ်ဝံတၢ်ယိး ဒီးတၢ်လၢအမၤသူၣ်လီၤဘှံးသးလီၤတီၤပသးခဲလၢာ်ခဲဆ့သ့ၣ်တဖၣ်အံၤန့ၣ်န့ၣ်, ပထီၣ်ထီၣ်ဝဲဒၣ်လၢပကစၢ်လိၤ, လၢကစၢ်ကဝံဆၢယိးဆၢက့ၤပှၤ, ဒီးပကန့ၢ်ဘၣ်က့ၤသးတၢ်ဂံၢ်တၢ်ဘါမၤစၢၤက့ၤ, ယွၤပကစၢ်အိၣ်လၢမူခိၣ်ပပၢ်ဧၢ, လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဘၣ်တၢ်ဒိးသူဝဲဒၣ်စဲးဖီကဟၣ်လီၤမ့ၣ်အူမ့ၢ်ဂ့ၤ, ဒီး line connection သ့ၣ်တဖၣ် ပၢ်ယွၤဧၢ, တၢ်သ့ၣ်တဖၣ်အံၤန့ၣ်န့ၣ် ပဒိးဘၢဒိးဆၢလၢကစၢ်ယွၤအစုပူၤလီၤ. ပှၤကညီမၤတသ့ဘၣ်, ဘၣ်ဆၣ်သနာ်က့ ကစၢ်ယွၤပၢပၢတၢ်သ့ၣ်တဖၣ်အံၤသ့ခဲလၢာ်လီၤ. လၢတၢ်ရၤလီၤကစၢ်ယွၤအကလုၢ်ကထါအဂီၢ် သုတကဲထီၣ်တၢ်ကီတၢ်ခဲတဂ့ၤ. ကမ့ၢ်ဒ်တၢ်လၢအကဲထီၣ်က့ၤ တၢ်စံးဘျုးစံးထီၣ်ပတြၢၤ တၢ်မၤလၤကပီၤက့ၤကစၢ်ယွၤကသ့က့ၤနီၣ်န့ၣ် သးညီဆိၣ်ဒီးမၤစၢၤက့ၤ ပဒီပုၢ်ဝဲၢ်မုၣ်သရၣ်မုၣ်လၢပှၤန့ၢ်ပှၤစဲးဖီကမ့ၢ်ဂ့ၤ, ပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်လၢကဒိးန့ၢ်ပှၤတၢ်ဂီၤခဲလၢာ် ပဒိးဘၢဒိးဆၢလီၤက့ၤလၢကစၢ်ယွၤစုပူၤလၢာ်လၢာ်ဆ့ဆ့, လၢကစၢ်ကပၢပၢဃာ်လၢမုၢ်တဂီၤညါအံၤ လၢပကမၤသကိးတၢ် လၢတၢ်ဘူၣ်သကိးဘါသကိးတၢ် ဒီးတၢ်ခဲလၢာ်ခဲဆ့ကမ့ၢ်တၢ်လၢအမၤလၤကပီၤဘၣ်ဒံးယွၤ, ဒီးတၢ်ခဲလၢာ်ခဲဆ့အံၤ ကဖျါဃံဖျါလၤဝဲဒၣ်လၢယွၤဒီးပှၤကညီမဲာ်ညါကသ့န့ၣ် သးညီဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ပဒိးဘၢဒိးဆၢလီၤလၢကစၢ်အစုပူၤ, ကစၢ်ကပၢပၢဃာ် ဒီးဟူးဘံၣ်ကယာ်ဘၢက့ၤခဲလၢာ်ခဲဆ့န့ၣ်တက့ၢ်. ပျၢ်ကွံာ်ကယဲၢ်မ့ၢ်ပတၢ်လီၤတူာ်လီၤကာ် ဒီးဒိကနၣ်ဘၣ်ပတၢ်ဃ့ ပဃ့တၢ်လၢနဖိသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤညါအံၤန့ၣ်န့ၣ် ပထါသးဝံၣ်နီၣ်ဂံၢ် တုၤဝဲဒၣ်လၢ 75 လီၤ. မ့ၢ်ဝဲဒၣ်ယ့ၣ်ၡူးဟ့ၣ်အဒိဂ့ၤ, ယ့ၣ်ၡူးဟ့ၣ်အဒိဂ့ၤ, အဃိန့ၣ်ဒီး အိၣ်ဝဲဒၣ်လွံၢ်ဆၢလီၤ. လၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤဘၣ်ကစၢ်ယွၤ ကိးဆၢဒၣ်န့ၣ်တက့ၢ်. စးကြၢးမၤ ဒ်လဲၣ်ဒ်လဲၣ်, လံာ်စီဆှံတဲဘၣ်ယၤလၢပှဲၤ, ဘၣ်ဆၣ်မ့ၢ်ကွၢ်လၢနၤတခီ ဘၣ်ဝဲလီၤတံၢ်တက့ၢ်န့ၣ်လီၤ. နတၢ်သးစူၤ, တၢ်မ့ၢ်တၢ်တီ, တၢ်အဲၣ်တၢ်ကွံအဒိၣ်အထီ, တၢ်ဝံသးစူၤ, တၢ်ဆီလီၤသး, ဂ့ၤဆံးဒိၣ်လဲၣ်ယမၤတဘၣ်. သီသီတနၤ တၢ်ဂိၢ်အခါ နထီၣ်ကစၢၢ်ဘါထုကဖၣ် လၢပှၤလၢ်ကျါ နဒုးတၢ်အီၣ် ဒီးမၤနၢၤက့ၤတၢ်လ့ပစီ စးနဟ့ၣ်အဒိအဂ့ၤ, နုာ်လီၤဂာ်ယၤဒီးနၤတက့ၢ်, ဒီးပၢ်ကစၢ် ကအၢၣ်လီၤယၤ လၢမုၢ်ခိၣ်ဖိတဖၣ်မဲာ်ညါ. မုၢ်တဂီၤညါအံၤ ပသးအိၣ်ဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်လိာ်သကိးပသး လၢ ဖဲလၢလံာ်ခံစီၤပၤ ဆၢဒိၣ် 4 အဆၢဖိ 1 ဒီးတုၤလၢ ဆၢဖိ 7 လၢမ့ၢ်ဝဲဒၣ် ဘၣ်ဃးဒီး ဝံအလံၤၡါ လၢ ဝံအမါအကျါ မ့ၢ်တဲဝဲဒၣ်လၢ မိၢ်မုၣ်ကမဲ လၢအတၢ်ကီတၢ်ခဲ သးအိၣ်ဟ့ၣ်ခီဟ့ၣ်နီၤ ဒီးမၤလိသကိးလိာ်ပသး ဒီးကစၢ်ယွၤအကလုၢ်ကထါအံၤစ့ၢ်ကီးန့ၣ်လီၤ. ဖဲလၢလံာ်ခံစီၤပၤအဆၢဒိၣ် 4 အဆၢဖိ 1 ဒီးတုၤလၢ 7 န့ၣ်န့ၣ် သးအိၣ်ပာ်ဖျါထီၣ်ဝဲဒၣ် ဖဲလၢအဆၢဖိ 2 န့ၣ်လီၤ. ဒီးစီၤအလံၤၡါစံးဘၣ်အီၤ, ယဘၣ်မၤတၢ်လၢနဂီၢ်လၢမနုၤတမံၤလဲၣ်. စံးဘၣ်ယၤတက့ၢ်. တၢ်အိၣ်လၢနဟံၣ်ပူၤမနုၤတမံၤလဲၣ်. ဒီးစံးဘၣ်ယၤတက့ၢ်. ဒီးစံးဝဲဒၣ်, တၢ်တအိၣ်ဘၣ်ဒီးနကုၢ်ပိာ်မုၣ်လၢဟံၣ်ပူၤနီတမံၤဘၣ်, အိၣ်ထဲသိကိတဖျၢၣ်ဧိၤလီၤ. လံာ်ခံစီၤပၤအဆၢဒိၣ် 4 အဆၢဖိ 2 မ့ၢ်ဝဲဒၣ် ဝံယၡါယၤ, ဝံအလံၤၡါ အတၢ်သံကွၢ်ဝဲဒၣ် မိၢ်မုၣ်ကမဲ, ဝံအမါလၢအမ့ၢ်ဝဲဒၣ် အဝၤသံသဒၣ်က့ၤအီၤဒီးအိၣ်ထီၣ်တ့ၢ်ဒီးဖိခံဂၤ ဖိခွါ ပမ့ၢ်ကွၢ်က့ၤလၢ တၢ်ဂ့ၢ်အံၤအဖီခိၣ်န့ၣ်န့ၣ် ပနၢ်ဟူဘၣ်တ့ၢ်လံ, ဒီးပသ့ၣ်ညါဘၣ်တ့ၢ်လံ လၢဘၣ်ဃးဒီးတၢ်ဂ့ၢ်လၢဘၣ်တၢ်ဒုးသ့ၣ်နီၣ်ထီၣ်က့ၤပှၤတဘျီဘၣ်တဘျီ. အဃိန့ၣ်ဒီးန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် ကစၢ်ယွၤ လၢပဘူၣ်ထီၣ်ဘါထီၣ်အီၤတဂၤ, ကစၢ်ယွၤ လၢပှၤစူၢ်က့ၤနာ်က့ၤအီၤတဂၤန့ၣ်န့ၣ် မၤတၢ်အသီအသီလၢပဂီၢ်ထီဘိလီၤ. လၢတၢ်ကီတၢ်ခဲအပူၤဒၣ်လဲာ်န့ၣ်န့ၣ် ကစၢ်ယွၤအဝဲ အစုတဖုၣ်လၢပဂီၢ်ဘၣ်, ကစၢ်ယွၤအိၣ်ကတဲာ်ကတီၤသးထီဘိတထံၣ်ဃီလီၤ. ပမ့ၢ်ကွၢ်က့ၤဖဲလၢ အဆၢဖိ 1 န့ၣ်န့ၣ်, ဒီးပိာ်မုၣ်တဂၤလၢဝံအဖိခွါတဖၣ်အမါအကျါန့ၣ် ကိးထီၣ်ဆူစီၤအလံၤၡါ ဒီးစံးဝဲဒၣ်, နခ့နပှၤယဝၤတဂၤသံလံ, ဒီးနသ့ၣ်ညါလၢနခ့နပှၤပျံၤယွၤလီၤ. ဒီးအကမၣ်ကစၢ် ဟဲဝဲဒ်သိးကဟံးန့ၢ်မ့ၢ်ကဲကုၢ်ယဖိခွါခံဂၤလီၤ. အဝဲအံၤပကထံၣ်ဘၣ်က့ၤဝဲဒၣ် ဖဲလၢအဆၢဖိ 1 န့ၣ်န့ၣ် တၢ်ဂ့ၢ်လၢအပာ်ဖျါထီၣ်ဝဲဒၣ် မိၢ်တဂၤအံၤ အတၢ်ကိၢ်တၢ်ဂီၤ, မိၢ်တဂၤအံၤတၢ်ကိၢ်တၢ်ဂီၤအဃိန့ၣ်ဒီး ဖဲလၢအဆၢဖိ 1 အံၤန့ၣ်န့ၣ် ကစၢ်ယွၤ အသး ဖိလံၤသ့ၣ်တဖၣ် လၢအတၢ်ကီတၢ်ခဲအပူၤလီၤ. ကစၢ်ယွၤအသးအိၣ်ဖိလံၤသ့ၣ်တဖၣ်လၢတၢ်ကီတၢ်ခဲအပူၤလီၤ. ဘၣ်ဘျီခီန့ၣ်န့ၣ် ပယီၤဖိသ့ၣ်တဖၣ်အတၢ်ကတိၤ လၢတဲဝဲဒၣ် တိုက်ဆိုင်မှု, တိုက်ဆိုင်မှု, ဒီးဘၣ်ဘျီခီတဲဝဲဒၣ် ကံကောင်းလို့ အဃိန့ၣ်ဒီး ပဝဲပှၤလၢအစူၢ်က့ၤနာ်က့ၤတၢ်ဒုးန့ၣ်န့ၣ် တိုက်ဆိုင်မှုတအိၣ်ဘၣ်, ကံကောင်းမှုတအိၣ်ဘၣ်. တၢ်ခဲလၢာ်ခဲဆ့န့ၣ်န့ၣ် အိၣ်ဒၣ်လၢ ကစၢ်ယွၤသုးကျဲၤဝဲဒၣ်လၢအဆၢကတီၢ်ဒီးအဆၢကတီၢ်, တၢ်ခဲလၢာ်ခဲဆ့ အိၣ်ဒၣ်လၢကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. ဒီးပထံၣ်ဘၣ်က့ၤဝဲဒၣ် မိၢ်မုၣ်ကမဲတဂၤအံၤ ပကွၢ်က့ၤဝဲဒၣ်အဝၤသံ တၢ်ကိၢ်တၢ်ဂီၤတမံၤ, ဒ့ၣ်ကိၢ်ကမၣ်ဂီၤ တၢ်ကိၢ်တၢ်ဂီၤတမံၤ, ဖိခံဂၤ ကဘၣ်တၢ်ဟံးန့ၢ်ဆူၣ် ဒီးကဘၣ်တၢ်စိာ်မ့ၢ်ကဲကုၢ် မ့ၢ်တၢ်ကိၢ်တၢ်ဂီၤလီၤ. မ့ၢ်ကွၢ်လၢအဝဲအဂီၢ်န့ၣ်န့ၣ် တၢ်ကိၢ်တၢ်ဂီၤမးန့ၣ် တၢ်ကိၢ်တၢ်ဂီၤလၢအိၣ်ဝးတရံးအီၤ ကဲလီၤဘၣ်က့ၤလၢမုၣ်ကမဲအဃိသတးဒီးန့ၣ် ပမ့ၢ်တဲန့ၣ်န့ၣ် တုၤနအိၣ်ဒီးနဟံၣ်ဖိဃီဖိ တုၤတၢ်လီၤမုၢ်လီၤမၢ်အိၣ်ထီၣ်န့ၣ်န့ၣ် ဒ်မ့ၢ်ဝဲဒၣ်မိၢ်တဂၤအသိးဒီးန့ၣ် စုကလီၤဖျုခီၣ်ကလီၤဖျုလီၤ. ဒီးကပာ်ဂံၢ်ပာ်ဘါဝဲဒၣ်ဖိခံဂၤလီၤ. ဘၣ်ဆၣ်နာ်က့န့ၣ် ဖိခံဂၤနာ်က့န့ၣ် ခီဖျိလၢဒ့ၣ်ကိၢ်ကမၣ်ဂီၤအဃိသတးဒီးန့ၣ်န့ၣ် ကဘၣ်တၢ်ဟံးန့ၢ်ဆူၣ်ဒီးကဘၣ်တၢ်စိာ်မ့ၢ်ကဲကုၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲအတၢ်ကိၢ်တၢ်ဂီၤ တနံၤညါအံၤလၢအိၣ်ပာ်ဖျါထီၣ်သးလၢ ယွၤအပှၤစီဆှံအမဲာ်ညါအံၤန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လၢ ကစၢ်ယွၤတလဲၤသဒၣ်ဝဲဘၣ်ဘၣ်. ကစၢ်ယွၤအတၢ်ကတဲာ်ကတီၤ အိၣ်လၢအဝဲအဖီခိၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. အဃိန့ၣ်ဒီးလံာ် 1 ကရံၣ်သူး အဆၢဒိၣ် 10 အဆၢဖိ 13 န့ၣ် တဲဝဲဒၣ်, တမ့ၢ်ဘၣ်သုဘၣ်တၢ်လ့ပစီလၢအတဘၣ်ဒံးဘၣ်ပှၤကညီဘၣ်. ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအစူၢ်ကဲၤစိးလၢသုဒိးတကဲဘၣ်န့ၣ် တဒုးဒိးသုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲဒ်သိးသုကပူၤဖျဲးလီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်. အဃိဒီး တၢ်ကီတၢ်ခဲန့ၣ်န့ၣ် မ့ၢ်ဝဲဒၣ်တြဲၤတဘ့ၣ် လၢအကဆှၢပှၤလၢ ကစၢ်ယွၤအဂီၤထံးမဲာ်ညါလီၤ. ပှၤကွဲးလံာ်တဂၤတဲဝဲဒၣ် ဖဲလၢနဘၣ်ကီဘၣ်ခဲန့ၣ်န့ၣ် မ့ၢ်တၢ်ကီတၢ်ခဲဝဲအံၤန့ၣ် ကဲထီၣ်က့ၤဝဲဒၣ်တြဲၤတဘ့ၣ် လၢနကဆီၣ်အိးထီၣ်ဒီးနကဝၤနုာ်လၢကစၢ်ယွၤအမဲာ်ညါလီၤ. ဘၣ်ဘျီခီန့ၣ်န့ၣ် တၢ်ကီတၢ်ခဲအတြဲၤတခါအံၤ ကးတံာ်ဃာ်အသးလၢပမဲာ်ညါ လၢတၢ်ကီတၢ်ခဲအပူၤအံၤန့ၣ်န့ၣ် ပဆိကမိၣ်ပကူၣ်ထီၣ်ဖးလီၤက့ၤဒၣ်ဒ်ပတၢ်ကူၣ်တၢ်ဆးဒၣ်ဝဲလီၤ. ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲအတြဲၤဝဲအံၤန့ၣ်န့ၣ် ပကဘၣ်ဆီၣ်အီထီၣ်က့ၤဝဲဒီး ပကဘၣ်နုာ်လီၤလၢကစၢ်ယွၤအဂီၤထံးမဲာ်ညါမးဒီး ပတၢ်ဂ့ၢ်သ့ၣ်တဖၣ်န့ၣ် ကဘှါဆှဲန့ၢ်ပှၤခဲလၢာ်လီၤ. ခဲအံၤပထံၣ်ဘၣ်က့ၤဝဲဒၣ်မိၢ်တဂၤအံၤ လၢတၢ်ကိၢ်တၢ်ဂီၤန့ၣ် ထံၣ်ဝဲဒၣ်ယွၤ ပှၤစီဆှံ ဒီးနာ်ဝဲလၢလၢပှဲၤပှဲၤဒီး တဲဝဲဒၣ်အတၢ်ကီတၢ်ခဲခဲလၢာ်လီၤ. တသိၣ်ဝဲဝဲဘၣ်. ယမ့ၢ်မ့ၢ်တဲလီၤသးအဝၤသံ မ့ၢ်မုၣ်ကမဲတဂၤလီၤ. အိၣ်ဒီးတ့ၢ်ဖိခံဂၤ ဒီးအိၣ်ဒီးဒ့ၣ်ကိၢ်ကမၣ်ဂီၤ, ဖိခံဂၤအံၤကဘၣ်တၢ်ဟံးန့ၢ် စိာ်မၢကဲကုၢ်လီၤ. အဝဲအံၤအတၢ်ကိၢ်တၢ်ဂီၤလီၤ. မ့ၢ်မိၢ်တဂၤလၢ အကွၢ်ထီၣ်တၢ်ဆူကစၢ်ယွၤအပှၤ, ပမ့ၢ်တဲန့ၣ်န့ၣ် မုၢ်လၢ်တၢ်လၢယွၤအပှၤ ဒိးဖုသးအံၤ ကဘါထုကဖၣ်န့ၢ်အီၤ လၢအတၢ်ဂ့ၢ်ကီတခါအံၤစ့ၢ်ကီးန့ၣ်လီၤ. အဃိန့ၣ်ဒီးပထံၣ်ဘၣ်က့ၤဝဲဒၣ်တနံၤညါအံၤလၢပတၢ်အိၣ်မူပူၤစ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ် လၢအတဲဖျါဝဲဒၣ် ပတၢ်ကီတၢ်ခဲဒၣ်လၢ ကစၢ်ယွၤအအိၣ်ခဲလၢာ်ခဲဆ့ ဒ်မိၢ်တဂၤအံၤအသိးလီၤ. ပထံၣ်ဘၣ်က့ၤဝဲဒၣ် လၢဆၢကတီၢ်အံၤ လၢတၢ်အိၣ်သးသ့ၣ်တဖၣ်အံၤန့ၣ်န့ၣ် မိၢ်ပၢ် မိၢ် လီၤဆီဒၣ်တၢ်ကကိၢ်ကဂီၤလီၤ လၢဖိသ့ၣ်တဖၣ် လၢကဘၣ်တၢ်ဟံးန့ၢ်ဆူၣ် ဒီးလၢကဘၣ်တၢ်မၢန့ၢ်ဆူၣ် လၢတၢ်အိၣ်သးသ့ၣ်တဖၣ်အံၤအဖီခိၣ်. အဃိန့ၣ်ဒီး ပသ့ၣ်ညါဘၣ်က့ၤဝဲဒၣ် ဒ်မိၢ်တဂၤအံၤ ဖိလၢကဘၣ်တၢ်စိာ်မၢကဲကုၢ်အီၤအံၤန့ၣ်န့ၣ် ဃ့ဝဲဒၣ်လၢ ကစၢ်ယွၤအပှၤ ကိးဒီးတၢ်ထုကဖၣ် ဒီးဃ့ဒၣ်တၢ်မၤစၢၤဖဲန့ၣ်လီၤ. ပသ့ၣ်ညါဘၣ်က့ၤဝဲဒၣ် လၢတဆီတဆီန့ၣ် ကစၢ်ယွၤအိၣ်ဒီးအတၢ်သုးတၢ်ကျဲၤလၢအဝဲသ့ၣ်အဂီၢ်လီၤ. ဒ်သိးမုၢ်ကဲအဆၢဖိ 2 န့ၣ်လီၤ. ပထံၣ်ဘၣ်က့ၤဝဲဒၣ် ဝံအလံၤၡါစံးဘၣ်အီၤ, ယဘၣ်မၤတၢ်လၢနဂီၢ်လၢမနုၤတမံၤလဲၣ်, စံးဘၣ်ယၤတက့ၢ်. တၢ်အိၣ်လၢနဟံၣ်ပူၤမ့ၢ်မနုၤတမံၤလဲၣ်, စံးဘၣ်ယၤတက့ၢ်. ဒီးစံးဝဲဒၣ်, တၢ်တအိၣ်ဘၣ်ဒီးနကူၣ်ပိာ်မုၣ်လၢဟံၣ်ပူၤနီတမံၤဘၣ်, အိၣ်ထဲသိကိတဖျၢၣ်ဧိၤလီၤ. တၢ်ဂ့ၢ်ခံဘီတဘီ တၢ်မနုၤမးမ့ၢ်တအိၣ်ဒီးနၤဘၣ်ဆၣ်သနာ်က့န့ၣ်န့ၣ် ဒိးအးလီၤလၢကစၢ်ယွၤ, ကစၢ်ယွၤအတၢ်စိတၢ်ကမီၤန့ၣ်န့ၣ် ဒုးအိၣ်ထီၣ်တၢ်သ့ခဲလၢာ်လီၤ. တနံၤညါအံၤ မိၢ်မုၣ်ကမဲ အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် တၢ်တအိၣ်ဒီးတၢ်နီတမံၤဘၣ်. လံာ်စီဆှံပာ်ဖျါတၢ်အပိာ်စၢ်သိကိလီၤ. တမံၤမးန့ၣ်လၢသိ တတဲဝဲဒၣ်လၢ ပလီပူၤသိအိၣ်နီၢ်ဆံခိၣ်ဘၣ်, အိၣ်ဒၣ်သိကိတဖျၢၣ်လီၤ. မ့ၢ်တအိၣ်အါအါဘၣ်, အိၣ်ဒၣ်တဖျၢၣ်လီၤ. အဃိဒီး ပထံၣ်ဘၣ်က့ၤဝဲဒၣ် အဝဲအတၢ်ကီတၢ်ခဲနာ်က့န့ၣ်န့ၣ် ဖးနးဖိလီၤ. သိကိမးန့ၣ်န့ၣ် လၢအဂီၢ်န့ၣ်န့ၣ် တအိၣ်အါအါဘၣ်, ထဲဒၣ်တကိအံၤအဖီခိၣ်န့ၣ်န့ၣ် ကစၢ်ယွၤမၤတၢ်လီၤ. ကစၢ်ယွၤမၤတၢ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်လၢ တဲစီၤပၤအပူၤစ့ၢ်ကီးနာ်က့န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်လီၤ. လၢဝံအ့လံယၤအစိၤနာ်က့န့ၣ်န့ၣ် မုၣ်ကမဲ လၢသိတလီၤဆီကိၣ်တတၢဒုး လၢတၢ်သၣ်ဝံၤလီၤဒိ ခီဖျိလၢမၤဆိတၢ်လၢယွၤ, မၤဆိတၢ်လၢဝံအဂီၢ်အဃိသတးဒီးန့ၣ်န့ၣ် တၢ်သၣ်ဝံၤလီၤဒိပူၤန့ၣ်န့ၣ် အဝဲသ့ၣ်လဲၤခီဖျိဝဲန့ၣ်, အဝဲန့ၣ် ပအဲၣ်ဒိးတဲဝဲဒၣ်လၢကစၢ်ယွၤ အတၢ်ဆိၣ်ဂ့ၤ အတၢ်စိတၢ်ကမီၤန့ၣ်န့ၣ် တအိၣ်သူၣ်လီၤအသးလၢတၢ်အဒိၣ်ဘၣ်. အိၣ်သူၣ်လီၤအသးဒၣ်လၢတၢ်လၢအိၣ်ဒီးနၤန့ၣ်မ့ၢ်တၢ်မနုၤလဲၣ်လီၤ. တလိၣ်အါအါအါဘၣ်. တၢ်လၢအိၣ်ဒီးနၤမနုၤလဲၣ်လီၤ. မုၣ်ကမဲဖဲန့ၣ် ပထံၣ်ဘၣ်စ့ၢ်ကီးလီၤ လၢစၤရဖးသး. အဃိန့ၣ်ဒီး တၢ်အံၤအဖီခိၣ်နာ်က့န့ၣ်န့ၣ် ဝံအ့လံယၤ မၤတ့ၢ်လံဝဲဒၣ် ဒီးပာ်ဖျါတ့ၢ်လံဝဲဒၣ်ကစၢ်ယွၤအတၢ်စိတၢ်ကမီၤအသိးဒီးန့ၣ်န့ၣ် လံာ်မၤကူးအဆၢဒိၣ် 6 အဆၢဖိ 30 ဒီးတုၤလၢ 44 နာ်က့န့ၣ် ပကထံၣ်ဘၣ်က့ၤဒၣ် ကိၣ်ယဲၢ်ပျဲၢ်ညၣ်ခံဘ့ၣ်အဂ့ၢ် ကစၢ်ယွၤမၤတၢ်လီၤလး လၢတၢ်အဆံးအစှၤအဖီခိၣ်နာ်က့န့ၣ်န့ၣ် ကစၢ်ယွၤဒုးအါထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိန့ၣ်ဒီး ပအဲၣ်ဒိးတဲဝဲဒၣ်လၢ ခဲအံၤစ့ၢ်ကီး မိၢ်တဂၤအံၤ တၢ်လၢတအိၣ်ဒီးတၢ်နီတမံၤဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကစၢ်ယွၤအပှၤ ယွၤအဝံ သံကွၢ်အီၤ, တၢ်လၢအိၣ်ဒီးနၤမ့ၢ်တၢ်မနုၤလဲၣ်. တနံၤညါအံၤကစၢ်ယွၤသံကွၢ်ပှၤ တၢ်လၢအိၣ်ဒီးပှၤမ့ၢ်တၢ်မနုၤလဲၣ်. တလိၣ်ပဆိကမိၣ်တၢ်နီတမံၤဘၣ်. တၢ်လၢအိၣ်ဒီးပှၤအံၤန့ၣ် ဒိးအးလီၤက့ၤတၢ်လၢကစၢ်ယွၤအစုပူၤလီၤ. ကစၢ်ယွၤ ကမၤက့ၤန့ၢ်ပှၤတၢ်ခဲလၢာ်လီၤ. မ့ၢ်အိၣ်ဒၣ်တၢ်ထုကဖၣ်န့ၣ်န့ၣ် ဟ့ၣ်လီၤစ့ၢ်ကီးတၢ်ထုကဖၣ်လၢကစၢ်ယွၤအအိၣ်န့ၣ် ကစၢ်ယွၤကမၤလၢထီၣ်ပှဲၤထီၣ်က့ၤန့ၢ်ပှၤလီၤ. ဒီးလၢအဆၢဖိ 3 န့ၣ်န့ၣ် ဒီးစံးဘၣ်အီၤ, လဲၤဃ့တၢ်ပူၤ လဲၤဃ့တၢ်ပူၤတၢ်လီၢ်တဖၣ် လၢပှၤလၢနဃၢၤအအိၣ် လၢခိခဲလၢာ်, တၢ်ပူၤလၢတၢ်အိၣ်ကလီတဖၣ်တက့ၢ်. အဝဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဘၣ်ဃးဒီး ဝံအတၢ်တဲဝဲဒၣ် မိၢ်တဂၤအံၤ ထဲဒၣ်လၢနဟံၣ်ပူၤ တၢ်မနုၤမးမ့ၢ်တအိၣ်, မ့ၢ်အိၣ်ဒၣ်ထဲလၢသိကိတဖျၢၣ်အံၤန့ၣ်န့ၣ် လဲၤလၢနခိၣ်နဃၢၤ က့ၤမ့ၢ်သိကိ အလီၢ်ဖိသ့ၣ်တဖၣ်ဟဲစိာ်ခဲလၢာ်, ပထံၣ်ဘၣ်က့ၤဝဲဒၣ်တနံၤညါအံၤ ကစၢ်ယွၤသံကွၢ်ဝဲဒၣ် လၢပတၢ်အိၣ်မူတၢ်လၢအလီၢ်ဖိသ့ၣ်တဖၣ် တၢ်မနုၤသ့ၣ်တဖၣ်လဲၣ်. ပတၢ်လီၢ်ဖိသ့ၣ်တဖၣ်တၢ်မနုၤလဲၣ်. တၢ်တဘၣ်အိၣ်တၢ်နီတမံၤဘၣ်. တနံၤညါအံၤ ပတၢ်ဟဲလၢကစၢ်ယွၤအအိၣ်န့ၣ် ပကဘၣ်ဟဲဒၣ်တၢ်ခဲလၢာ်ခဲဆ့လီၤ. သုတအိၣ်ဒီးတၢ်နီတမံၤလၢအမ့ၢ်ဝဲဒၣ်တၢ်သူၣ်ဒ်ဝံသးဒ်ဂီၤ, ဒီးသုတအိၣ်ဒ်သိးဒီး ပကတဲလဲၣ် ပတၢ်ဆိကမိၣ် လၢအတမၤဂၢၢ်မၤကျၢၤ ပတၢ်စူၢ်တၢ်နာ်, ဘၣ်ဘျီခီန့ၣ် ပဃ့ဘါထုကဖၣ်တၢ် ပသးလီလီၤ. ဘၣ်ဘျီခီ ပဃ့ဘါထုကဖၣ်တၢ်န့ၣ်န့ၣ် ပဆိကမိၣ်ကဲတၢ်တခါအံၤ ပဘါထုကဖၣ်တၢ်ဆူၣ်တလၢ မ့ၢ်ကန့ၢ်ကစီဒီဧါ. အဃိဒီး ပထိၣ်ဒွးက့ၤ ကစၢ်ယွၤ လၢတၢ်အိၣ်ဖျါလၢဟီၣ်ခိၣ် အဃိန့ၣ်ဒီးတဘျီတခီၣ်န့ၣ်န့ၣ် ပတၢ်ဃ့ဘါထုကဖၣ်သ့ၣ်တဖၣ်န့ၣ်န့ၣ် ဒ့ဝံၤဒ့ဂီၤဝဲဒၣ်, ပဃ့တၢ်လၢဒိၣ်ဒိၣ် တဒုဘၣ်. ပဃ့ဝံၤဒၣ်လဲာ်န့ၣ်န့ၣ် ပသးန့ၣ်တဂၢၢ်တကျၢၤန့ၢ်ပှၤလၢ တၢ်သ့ၣ်တဖၣ်အံၤအဖီခိၣ်ဘၣ်န့ၣ်လီၤ. အဃိဒီးတနံၤညါအံၤ ပကထံၣ်ဘၣ်က့ၤဝဲဒၣ် ဖဲလၢဝံအကလုၢ်လီၤဘၣ်ဝဲဒၣ်လၢမိၢ်တဂၤအံၤန့ၣ်န့ၣ် နကဘၣ်လဲၤဃ့ဝဲဒၣ် လၢခိၣ်ဃၢၤသ့ၣ်တဖၣ်အံၤန့ၣ်န့ၣ် တၢတမံၤ ကဘၣ်လဲၤဃ့ဝဲဒၣ်လၢတၢ်နာ်လီၤ. အတၢ်နာ်မ့ၢ်တအိၣ်န့ၣ်န့ၣ် ကဘၣ်လဲၤဃ့ဝဲတၢ်လၢအဝဲအဂီၢ်အကီလီၤ. နတထံၣ်ဘၣ်သိနီတစဲးဘၣ်. လၢနဟံၣ်သိပလီနာ်က့အိၣ်ဒၣ်အကိလီၤ. တၢ်အကိမးတပှဲၤဒံးဘၣ်န့ၣ် နကဘၣ်လဲၤဃုဝဲဒၣ်လၢ နခိၣ်နဃၢၤတၢ်လၢအလီၢ်ဖိသ့ၣ်တဖၣ်, သိပလီအကိအလီၢ်ဖိသ့ၣ်တဖၣ်. အဃိန့ၣ်ဒီးန့ၣ်န့ၣ် ကဲထီၣ်က့ၤတၢ်ကီတၢ်ခဲလီၤ. ဒီးတုၤနလဲၤဃ့န့ၣ်န့ၣ် ပှၤကစးနၤလီၤ, ပှၤကသံကွၢ်နၤလီၤ. နသးမၤတၢ်မနုၤလဲၣ်. ဘၣ်သ့ၣ်သ့ၣ်နကတဲဝဲဒၣ်လၢပကဖဲနုာ်သိလီၤ. ဒီးမုၣ်ကမဲတဂၤအံၤအိၣ်ဒီးအကမၣ်ဒီး ကလီတၢ်မးန့ၣ်န့ၣ် အတိၢ်တအိၣ်ဘၣ်ဒီး သိမးန့ၣ်န့ၣ်န့ၣ် ကပၢနုာ်ဝဲဒၣ်သိလၢပလီအူန့ၣ်န့ၣ် သိမးဝဲတထံၣ်ဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် လၢခိၣ်ဃၢၤအဂီၢ်ဒုန့ၣ်န့ၣ် ကဲထီၣ်က့ၤဝဲဒၣ် တၢ်ကီတၢ်ခဲလၢပကဘၣ်စံးဆၢ. ဘၣ်ဘျီခီန့ၣ် ကစၢ်ယွၤကမၤတၢ်ဒီးပှၤန့ၣ်န့ၣ် ကစၢ်ယွၤတမၤတၢ်ထဲအကစၢ်ဒၣ်ပဝဲဘၣ်. အဲၣ်ဒိးမ့ၢ်ပလဲၤဆိတၢ်, နမ့ၢ်နာ်န့ၣ်လဲၤဆိ, မၤဆိ, တၢ်ခဲလၢာ်ခဲဆ့ကပိာ်ထီၣ်အခံလၢတၢ်လီၢ်ခံ. အဃိဒီး အဝဲနီၢ်ကစၢ်ဒၣ်လၢတၢ်နာ်, လၢတၢ်သူၣ်ဂၢၢ်သးကျၢၤပူၤန့ၣ်န့ၣ် ဃ့လီၤ. ဟဲက့ၤစိာ်ဝဲလီၤ. ဃ့ဝဲ, ဒီးဟဲက့ၤစိာ်ဝဲ. တနံၤညါအံၤ လၢတၢ်နာ်အဂီၢ်န့ၣ် နကဘၣ်မၤဆိတၢ်လီၤ. လၢနမၤဆိတၢ်အံၤအဖီခိၣ်န့ၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤကပိာ်ထွဲထီၣ်သးလၢအလီၢ်ခံန့ၣ်လီၤ. မ့ၢ်ကွၢ်က့ၤလၢအဆၢဖိ 4 ဒုန့ၣ်န့ၣ် တဲဝဲဒၣ်, ဒီးဟဲနုာ်, ဒီးကးတံာ်ဃာ်တၢၢ်လၢနခံ, ဒီးလၢနဖိခွါတဖၣ်အခံ, ဒီးနဘၣ်လူလၢကယဲၢ်တၢ်ပူၤတၢ်လီၢ်တဖၣ်အပူၤခဲလၢာ်, ဒီးတၢ်လၢအပှဲၤဝဲန့ၣ် နဘၣ်ပာ်တပူၤဒၣ်ဒၣ်လီၤ. ဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ယွၤအဝံ ကိးနုာ်လီၤဟံၣ်ဖိဃီဖိဒူၣ်ဖိထၢဖိလၢဒၢးပူၤကးတံာ်ဃာ်တၢၢ်. ပမ့ၢ်ကွၢ်က့ၤ ကစၢ်ယွၤ ဒီးကစၢ်ယ့ၣ်ၡူးခရံာ် မၤတၢ်လီၤလးသ့ၣ်တဖၣ်အံၤန့ၣ်န့ၣ် အါဒၣ်တက့ၢ်ထဲလၢ ဒၢးကိးပူၤတြၢၤအလီၢ်ခံလီၤ. မ့ၢ်ကဲပတဲဝဲဒၣ် တၢ်ကီတၢ်ခဲန့ၣ်န့ၣ် မ့ၢ်ဝဲဒၣ်တြဲၤတဘ့ၣ် လၢအကးတံာ်ဃာ်ပမဲာ် လၢပကလဲၤဆူကစၢ်ယွၤအအိၣ်လီၤ. တုၤပအီၣ်လီၤဃာ်တြဲၤဝံၤလံန့ၣ်န့ၣ်, တုၤပဝၤနုာ်လၢကစၢ်အအိၣ်အပူၤဝံၤလံန့ၣ်န့ၣ်, ကစၢ်ကးတံာ်က့ၤဝဲဒၣ်တၢ်ကီတၢ်ခဲအတြဲၤခဲလၢာ်ခဲဆ့လီၤ. စီၤယၤအံရူးအဖိမုၣ်ဆါ, ပထံၣ်ဘၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ်မၤဘျါက့ၤဝဲဒၣ်လၢတြဲၤအလီၢ်ခံလီၤ. ဝၤနုာ်လၢဒၢးပူၤ ကးတံာ်ဃာ်တြဲၤ ဒီးစီၤပ့းတရူးဘါထုကဖၣ်န့ၢ်ဝဲဒၣ် မိၢ်နီၢ်ဒီကါနာ်က့န့ၣ်န့ၣ် ပထံၣ်ဘၣ်က့ၤဝဲဒၣ် လံာ်စီဆှံပာ်ဖျါဝဲဒၣ်ကးတံာ်ဃာ်တြဲၤ ဒီးဘါထုကဖၣ်တၢ်လီၤ. တနံၤညါအံၤ တုၤနလဲၤလၢကစၢ်ယွၤအအိၣ်လံန့ၣ်န့ၣ် တၢ်ကီတၢ်ခဲအတြဲၤသ့ၣ်တဖၣ် မူဂၤလၢ အိၣ်သဒၢဂၤလၢကစၢ်ယွၤအမဲာ်ညါအံၤ နအိးထီၣ်ဝံၤန့ၣ် တၢ်ကးတံာ်က့ၤခဲလၢာ်ခဲဆ့လၢတၢ်ကီတၢ်ခဲသ့ၣ်တဖၣ် လၢတြဲၤအံၤအလီၢ်ခံန့ၣ် အိၣ်ဒီးတၢ်ဆိၣ်ဂ့ၤဆိၣ်ဝါလီၤ. ပထံၣ်ဘၣ်က့ၤဝဲဒၣ် ကစၢ်ယ့ၣ်ၡူးခရံာ် မၤဘျါက့ၤတၢ်, ဒီးတၢ်ထုကဖၣ်အဆၢလၢတၢ်မၤမူထီၣ်က့ၤတၢ်သ့ၣ်တဖၣ်အံၤန့ၣ်န့ၣ် အိၣ်ဒၣ်လၢတၢ်ကီတၢ်ခဲအတြဲၤအလီၢ်ခံလီၤ. သိကိဘၣ်တၢ်လူလီၤဝဲဒၣ်လီၤ. အဃိန့ၣ်ဒီးတနံၤညါအံၤလၢပတၢ်ထုကဖၣ်အပူၤဒၣ်လဲာ်န့ၣ်န့ၣ် ပဘၣ်သ့ၣ်ညါ, လံာ်မးသဲ 6:6 နာ်က့န့ၣ်န့ၣ် တဲဝဲဒၣ်လီၤ. လဲၤနုာ်လၢ နဒၢးပူၤ, ကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်, ဒီးကဆိၣ်ဂ့ၤပှၤလီၤ. ကစၢ်ယွၤအကလုၢ်ကထါပာ်ဖျါန့ၢ်ပှၤလီၤ. အဃိဒီး တနံၤညါအံၤဒုန့ၣ်န့ၣ် တၢ်ကီတၢ်ခဲဒုကအိၣ်ဝဲဒၣ်ကလုာ်ကလုာ်အမျိုးမျိုးလီၤ. တၢ်လၢမုၣ်ကီၤလံၢ်ဒုန့ၣ်န့ၣ် ကကးတံာ်ဃာ်ပမဲာ်ဒ်သိးဒီးပသုတလဲၤလၢကစၢ်ယွၤအအိၣ်, ပသုတဃ့တၢ်မၤစၢၤလၢကစၢ်ယွၤအအိၣ်, အဝဲဒုန့ၣ်န့ၣ် ကမၤဝဲအမျိုးမျိုးလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ကီတၢ်ခဲအတြဲၤတဘ့ၣ်အံၤန့ၣ်န့ၣ် ပကဘၣ်ဆီၣ်အိးထီၣ်ဒီးအန့ၣ်, ဒီးပကဝၤနုာ်လၢကစၢ်ယွၤအဂီၤထံးမဲာ်ညါ, ဒီးကစၢ်ယွၤကမၤလၢပှဲၤက့ၤန့ၢ် ပဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပကထံၣ်ဘၣ်က့ၤဝဲဒၣ် ဖဲလၢ ဆၢဖိ 5 န့ၣ်န့ၣ်, ဒီးဟးထီၣ်လၢအအိၣ်, ဒီးကးတံာ်ဃာ်တြဲၤလၢအခံ, ဒီးလၢအဖိခွါအခံလီၤ. အဝဲသ့ၣ်တဖၣ်န့ၣ် ဟဲစိာ်တၢ်ဆူအအိၣ်, ဒီးအဝဲဒၣ်လူလီၤတၢ်လီၤ. ပထံၣ်ဘၣ်က့ၤဝဲဒၣ် လၢတၢ်နာ် လူလီၤဝဲဒၣ်သိ, ဒီးလံာ်စီဆှံပာ်ဖျါဝဲဒၣ်စ့ၢ်ကီးလၢ ဆၢဖိ 6 န့ၣ်, ဒီးတုၤတၢ်ပူၤတၢ်လီၢ်ပှဲၤဝဲဒီး တၢ်မၤအသးလၢအစံးဘၣ်အဖိခွါ, ဟဲစိာ်ဒံးတၢ်ပူၤလၢတၢ်လီၢ်တဖျၢၣ်တက့ၢ်. ဒီးစံးဘၣ်အီၤ, တၢ်ပူၤတၢ်လီၢ်တအိၣ်လၢၤဘၣ်, ဒီးသိအိၣ်ကတီၢ်လီၤ. သိပလီမံတလၢန့ၣ် တၢ်ပူၤအဂၤနာ်က့န့ၣ် နဖၢနုာ်တသ့ဘၣ်. တနံၤညါအံၤကစၢ်ယွၤသးလီဝဲဒၣ်တၢ်လၢအတဲနၤလီၤ. ပထံၣ်ဘၣ်က့ၤဝဲဒၣ် တၢ်ခဲလၢာ်ခဲဆ့ လၢအဝဲ အတၢ်မၤလီၤလးလၢမိၢ်တဂၤအံၤအဂီၢ်, သိလၢ သိပလီအကိးသ့ၣ်တဖၣ်လၢအဟးဃုဝဲခဲလၢာ်ခဲဆ့န့ၣ်န့ၣ် ဘၣ်တၢ်လူၤပှဲၤဝဲဒၣ်ခဲလၢာ်လီၤ. တုၤအလၢာ်ဒီးအိၣ်ကတီၢ်လီၤ. ပမ့ၢ်တဲဝဲဒၣ်အဒိ, မ့ၢ်ဃုဝဲဒၣ်စံကိဒီး ကန့ၢ်ဒၣ်စံကိလီၤ. မ့ၢ်ဃုဝဲဒၣ်ပလီအါအါဒီး ကန့ၢ်ဝဲဒၣ်အါအါလီၤ. ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢ အဝဲ အတၢ်နာ်, ဒီးဘၣ်ဘျီခီန့ၣ်န့ၣ် ဒ်သိးမုၢ်ကပတဲလီၤ ပဃ့တၢ်န့ၣ်န့ၣ် ပဘၣ်ယိၣ်ထဲလၢ ကကဲထီၣ်တၢ်ဝံဃဲလၢကစၢ်ယွၤအဂီၢ်, မၤသးဒ်ပဆှီၣ်ဃ့တၢ်, တၢ်လၢအဒိၣ်ပဆိကမိၣ်လၢပှၤကညီအတၢ်ထံၣ် တၢ်အစူၢ်အကိၤသ့ၣ်တဖၣ်န့ၣ်န့ၣ် ပဃ့တတုၤလီၤတီၤလီၤ. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ကစၢ်ယွၤအကလုၢ်ကထါပာ်ဖျါန့ၢ်ပှၤ ဒ်မိၢ်တဂၤအံၤလဲၤဃုဝဲဒၣ်သိပလီအကိးခဲလၢာ်ခဲဆ့အသိးန့ၣ် ဘၣ်တၢ်မၤပှဲၤဝဲဒၣ်ခဲလၢာ်လီၤ. မ့ၢ်ဃုဝဲစှၤစှၤနာ်က့ကန့ၢ်ဒၣ်စှၤစှၤလီၤ. မ့ၢ်ဃုဝဲအါအါဒီးကန့ၢ်ဝဲဒၣ်အါအါလီၤ. ပမ့ၢ်ကွၢ်က့ၤဝဲဒၣ်လၢ ခံစီၤပၤအဆၢဒိၣ် 13 အဆၢဖိ 14 ဒီး 19 န့ၣ် ပကထံၣ်ဝဲဒၣ် စီၤပၤစီၤယိၤအၤ အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ဖဲလၢ ပထံၣ်ဘၣ်က့ၤဝဲဒၣ် ဝံအ့လံၡါ တချုးသံအဆၢကတီၢ်န့ၣ်န့ၣ် အဝဲတၢ်ကိၢ်တၢ်ဂီၤဘၣ်အီဒီး စူၤရံ အတၢ်ဒုးသုးသ့ၣ်တဖၣ် အဝဲဃ့ဝဲဒၣ်တၢ်မၤစၢၤလီၤ. ဃ့ဝဲဒၣ်တၢ်မၤစၢၤကစီဒီ, ဘၣ်ဆၣ်သနာ်က့န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ဖဲလၢ ခံစီၤပၤအဆၢဒိၣ် 13 အဆၢဖိ 14, ခံစီၤပၤအဆၢဒိၣ် 13 အဆၢဖိ 14 န့ၣ်န့ၣ်, ဒီးစီၤအလံၤၡါဆါဝဲလၢ တၢ်ဆါလၢအကသံန့ၢ်အီၤအဃိ, ဒီးအံၣ်စရ့လးအစီၤပၤစီၤယိၤအၤ ဟဲလီၤဆူအအိၣ်, ဒီးဟီၣ်ဝဲလၢအမဲာ်အဖီခိၣ်, ဒီးစံးဝဲဒၣ်, ယပၢ်ဧၢ, ယပၢ်ဧၢ, အံၣ်စရ့လးအလ့ၣ်ကဟၣ် ဒီးအကသ့ၣ်ဧၢ. ဒီးစီၤအလံၤၡါစံးဘၣ်အီၤ, ဟံးန့ၢ်ချံၣ်ဒီးပျၢ်တဖၣ်တက့ၢ်. ဒီးဟံးန့ၢ်ချံၣ်ဒီးပျၢ်တဖၣ်န့ၣ်လီၤ. ဒီးစံးလၢအံၣ်စရ့လးအစီၤပၤ, ပာ်နစုလၢချံၣ်အဖီခိၣ်တက့ၢ်, ဒီးပာ်ဝဲအစုလီၤ. ဒီးစီၤအလံၤၡါ ပာ်အစုလၢစီၤပၤအစုအဖီခိၣ်လီၤ. ဒီးစံးဝဲဒၣ်, အိးထီၣ်တၢ်ထူၣ်ဖျိလၢမုၢ်ထီၣ်တခီတက့ၢ်. ဒီးအိးထီၣ်ဝဲလီၤ. ဒီးစီၤအလံၤၡါစံးဝဲဒၣ်, ခးတက့ၢ်. ဒီးခးဝဲလီၤ. ဒီးစံးဝဲဒၣ်, ယွၤမၤပူၤဖျဲးတၢ်အပျၢ်တဘ့ၣ်, ဒီးမၤပူၤဖျဲးလၢစူၤရံအပျၢ်လီၤ. အဂ့ၢ်ဒ်အံၤ, နကကျီပှၤစူၤရံဖိလၢ အဖ့းအပူၤ, တုၤနကမၤလၢာ်အီၤလီၤ. ဒီးစံးဝဲဒၣ်, ဟံးန့ၢ်ပျၢ်တက့ၢ်. ဒီးဟံးန့ၢ်ဝဲလီၤ. ဒီးစံးဘၣ်အံၣ်စရ့လးအစီၤပၤ, တီၢ်ဟီၣ်ခိၣ်တက့ၢ်. ဒီးတီၢ်ဝဲသၢဘျီ, ဒီးအိၣ်ကတီၢ်ဝဲလီၤ. ယွၤပှၤကညီသးထီၣ်အီၤ, ဒီးစံးဝဲဒၣ်, ဂ့ၤလၢနတီၢ်တၢ်ယဲၢ်ဘျီဃုဘျီလီၤ. တုၤနုၤတဘျီ နကတီၢ်ဘၣ်စူၤရံ တုၤလၢနမၤလၢာ်အီၤလီၤ. မ့မ့ၢ်ခဲကနံၣ်အံၤ နကတီၢ်စူၤရံသၢဘျီလီၤ. ဖဲန့ၣ်ပထံၣ်ဘၣ်က့ၤဝဲဒၣ် ဖဲလၢခံစီၤပၤအဆၢဒိၣ် 13 အဆၢဖိ 14, အံၣ်စရ့လးအစီၤပၤ လၢအတၢ်ဟဲလၢတၢ်ကိၢ်တၢ်ဂီၤအပူၤန့ၣ်န့ၣ် ဖဲအံၤန့ၣ်န့ၣ် ယအဲၣ်ဒိးပာ်ဖျါလၢတၢ်ဂ့ၢ်မနုၤလဲၣ်န့ၣ်န့ၣ်, ဖဲလၢကစၢ်ယွၤ, ပလဲၤလၢကစၢ်ယွၤအအိၣ်တုၤ ပလဲၤလၢတၢ်နာ်န့ၣ်န့ၣ်, ပကဘၣ်မၤတုၤတၢ်လၢတၢ်ပှဲၤလီၤ. စီၤပၤစီၤယိၤအၤ အံၣ်စရ့လးအစီၤပၤ, ခီဖျိလၢအဝဲ အတၢ်တီၢ် အဘီစှၤအဃိသတးဒီးန့ၣ်န့ၣ်, ကမၤနၢၤတၢ်ဒၣ်စှၤဘျီလီၤ. အဃိဒီး ဝံဒၣ်လဲာ်သးထီၣ်ဘၣ်အီၤလၢတၢ်ဂ့ၢ်အံၤအဖီခိၣ်လီၤ. ပထံၣ်ဘၣ်က့ၤဝဲဒၣ် တနံၤညါအံၤစ့ၢ်ကီး လၢမိၢ်တဂၤအံၤ အတၢ်ကိၢ်တၢ်ဂီၤ အတၢ်ကီတၢ်ခဲအပူၤန့ၣ်န့ၣ် လၢတၢ်နာ်အဃိန့ၣ်ဒီး လၢခံပကထံၣ်ဘၣ်က့ၤဝဲဒၣ်ဖဲလၢအဆၢဖိ 7 န့ၣ်န့ၣ်, ဒီးဟဲဝဲဒီးစံးဘၣ်ယွၤအပှၤကညီ, ဒီးအဝဲဒၣ်စံး ဒီးစံးဘၣ်ယွၤအပှၤကညီဒီး အဝဲဒၣ်စံးဘၣ်အီၤ, လဲၤဆါကွံာ်သိဒီးလီၤတူာ်ကွံာ်နကမၣ်, ဒီးမူနဲဒီးနဖိခွါန့ၣ်လၢ တၢ်လၢတၢ်အိၣ်လီၤတဲာ်တဖၣ်န့ၣ်တက့ၢ်. ဖျါဒ်သိးဒီး မိၢ်တဂၤအံၤ ဟံးဝဲဒၣ်သိကဘျီ လၢလၢပှဲၤပှဲၤလီၤ. တုၤဒၣ်လဲာ်လီၤတူာ်အကမၣ်မးတကးဘၣ်, လၢအတၢ်အိၣ်မူကအီၣ်ဝဲအဂီၢ် တၢ်အိၣ်လၢအိၣ်ပှဲၤ လၢအဝဲအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပထံၣ်ဘၣ်က့ၤဝဲဒၣ်လၢတၢ်နာ်မိၢ်တဂၤအံၤအဖီခိၣ်န့ၣ်န့ၣ်, ဒ်ဝံမ့ၢ်လဲၤဃုဝဲဒၣ်သိပလီကိသ့ၣ်တဖၣ်အသိး, တဃုဝဲထဲ တၢ်လၢ ပမ့ၢ်တဲဝဲဒၣ်လၢပသးပူၤစိၤဘၣ်သ့ၣ်သ့ၣ် ပမ့ၢ်ဃုမံအါဘၣ်ဖုး မ့ၢ်ဘၣ်ကပှဲၤဧါ, ဘၣ်ကလၢခဲလၢာ်ဝဲ, ယကက့ၤစိာ်ဒၣ်ယဲၢ်ဖျၢၣ်ဖိလီၤ, ကန့ၢ်ဒၣ်ယဲၢ်ဖျၢၣ်လီၤသ့, ဘၣ်ဘျီခီ လၢပတၢ်ဃ့န့ၣ်န့ၣ်, ပှၤအဂၤဒုးပတတဲဘၣ် ယနီၢ်ကစၢ်ဒၣ်ဝဲဘၣ်ဘျီခီလၢပတၢ်ဃ့ထုကဖၣ်ဒၣ်လဲာ်န့ၣ်, မ့ၢ်ကဲလီၤအသးဒ်သိးဒီးဆိကမိၣ်အ့ၣ်တၢ်တခါအံၤဒုးကီမနဲလီၤန့ၣ်န့ၣ်, မၤသးဒ်ဒီးပဃ့တၢ်န့ၣ်န့ၣ် တတုၤလီၤဘၣ်. ဃ့ဝံၤနာ်က့န့ၣ်န့ၣ် မၤသးဒ်သိးတၢ်တခါအံၤဒုးန့ၣ်န့ၣ်, အဝဲန့ၣ်ပက့ၤဆိကမိၣ်လၢပှၤကညီအတၢ်ထံၣ်, ဘၣ်ဆၣ်နာ်က့န့ၣ် လၢယွၤအတၢ်ဆိၣ်ဂ့ၤတခီန့ၣ်န့ၣ်, တုၤနနာ် တၢ်ခဲလၢာ်ခဲဆ့န့ၣ် လၢတလၢကွံာ်အဘျဲၣ်လီၤ. တုၤလၢနနာ်အဖီခိၣ်န့ၣ်န့ၣ် တၢ်ခဲလၢာ်ခဲဆ့ လၢတလၢကွံာ်အဘျဲၣ်လီၤ. အဃိဒီးလၢ လံာ်ခံစီၤပၤအဆၢဒိၣ် 4 လၢဘၣ်ဃးဒီး မိၢ်မုၣ်ကမဲတဂၤအံၤ အတၢ်ဂ့ၢ်ကီအဖီခိၣ်အံၤန့ၣ်န့ၣ် ပထံၣ်ဘၣ်ဒီးပမၤလိဘၣ်က့ၤဝဲဒၣ် တၢ်ကီတၢ်ခဲ ပူၤန့ၣ်န့ၣ် ကစၢ်ယွၤသူၣ်အိၣ်သးအိၣ်အဖိအလံၤခဲလၢာ်လီၤ. တၢ်ကီတၢ်ခဲန့ၣ်မ့ၢ်ဒၣ်တြဲၤတဘ့ၣ်လၢအကးတံာ်ဃာ်ပမဲာ်လၢပကလဲၤနုာ်လၢလၢကစၢ်ယွၤအအိၣ်လီၤ. အဃိန့ၣ်ဒီး လၢတၢ်လၢအိၣ်ဒီးနၤမ့ၢ်တၢ်မနုၤလဲၣ်. ဒိၣ်ဂ့ၤဆံးဂ့ၤအတြီတအိၣ်ဘၣ်. တၢ်လၢအိၣ်ဒီးနၤအဖီခိၣ်န့ၣ် ကစၢ်ယွၤမၤသ့လီၤ. နကစၢ်ယွၤလိၣ်ဘၣ်ဝဲဒၣ်တၢ်အလီၢ်အဃိသ့ၣ်တဖၣ်, နမ့ၢ်ဟဲဒၣ်လၢတၢ်အပှဲၤ, ပကကဲထီၣ်ဘၣ်ဒ်သိးပှၤဖၤရံၤၡဲ, ဃ့တၢ်လၢကစၢ်ယွၤအိၣ်နာ်က့ လၢအအူပူၤတၢ်ပှဲၤခဲလၢာ်ခဲဆ့, ပာ်ကဖၢလၢဘၣ်က့ၤအသး, တနံၤညါအံၤကစၢ်ယွၤတသးလီတၢ်သ့ၣ်တဖၣ်အံၤဘၣ်. တၢ်လီၤကူ, ကယဲၢ်မ့ၢ်တၢ်သူၣ်ဒ့ဝံသးဒ့ဝီ တၢ်မနုၤမးတအိၣ်ဘၣ် ဟဲတၢ်လီၤဖျဲၣ်လီၤ တၢ်လီၤကူခဲလၢာ်ခဲဆ့, ကစၢ်ယွၤကမၤလၢပှဲၤက့ၤန့ၢ်ပှၤလီၤ. လၢတၢ်နာ်အပူၤန့ၣ်န့ၣ် ကစၢ်ယွၤကမၤလၢပှဲၤန့ၢ်ပှၤလီၤ. လၢတၢ်ကီတၢ်ခဲအပူၤန့ၣ် ကစၢ်ယွၤအတၢ်ဆိၣ်ဂ့ၤ ကလဲၤတလၢကွံာ်က့ၤ တၢ်လၢနလိၣ်ဘၣ်န့ၣ်လီၤ. ပမ့ၢ်ကွၢ်က့ၤခီဖျိလၢဝၤ ဘၣ်သ့ၣ်သ့ၣ်လၢဝၤတကျိၤသံခါဒုးကကူစါဘၣ်ဝဲအဂီၢ်န့ၣ် အဒ့ၣ်ကိၢ်ကမၣ်ဂီၤကထီၣ်လီၤ. သးလီဘၣ်ဝဲဒၣ်လၢအဖိခွါခံဂၤအံၤကပူၤဖျဲးဘၣ်လၢကုၢ်လီၤ. လၢဒ့ၣ်ကိၢ်ကမၣ်ဂီၤခါအံၤလီၤ. ကစၢ်ယွၤမၤန့ၢ်အီၤတမ့ၢ်ထဲလၢဒ့ၣ်ကိၢ်ကမၣ်ဂီၤအံၤဘၣ်. အဝဲသ့ၣ်ဟံၣ်ဖိဃီဖိကလုၢ်အီၣ်သးသမူအဂီၢ်န့ၣ် ကဲထီၣ်က့ၤဝဲဒၣ်တၢ်လၢအလၢတလၢကွံာ် ပနၢ်ဟူဘၣ်တ့ၢ်လံထီဃာ် လၢပၢ်သရၣ်ဒိၣ်တဲဝဲဒၣ်တၢ်ဆိၣ်ဂ့ၤအဖီခိၣ် တၢ်ဆိၣ်ဂ့ၤန့ၣ်န့ၣ် မ့ၢ်ဒၣ်ပကစၢ်လၢပဘါအီၤတဂၤဟ့ၣ်န့ၢ်ဝဲသ့လီၤ. အဃိဒီး ပဝဲ မုၢ်မဆါတနံၤညါအံၤ လၢပနၢ်ဟူဘၣ် ဒီးတၢ်ဂ့ၢ်ကီသ့ၣ်တဖၣ်ခဲလၢာ်ခဲဆ့ကအိၣ်ဒၣ်ဝဲ တၢ်ဆိၣ်ဂ့ၤအဖီခိၣ်န့ၣ်န့ၣ် ပှၤလၢဟ့ၣ်ပှၤတၢ်ဆိၣ်ဂ့ၤသ့န့ၣ်န့ၣ် မ့ၢ်ဒၣ်ထဲပကစၢ်လၢပဘါအီၤတဂၤအံၤအဃိသတးဒီးန့ၣ် ဒ်မိၢ်တဂၤအံၤ လၢတၢ်နာ် ဒီးဒ်ဝံမၢအီၤအသိး မၤဝဲလၢလၢပှဲၤပှဲၤခဲလၢာ်, ဒီးလၢအတၢ်မၤလၢပှဲၤဝဲခဲလၢာ်အသိးဒီးန့ၣ်န့ၣ် ယွၤအတၢ်ဆိၣ်ဂ့ၤပိာ်ထီၣ်အခံလၢတလၢကွံာ်ခဲလၢာ်အသိးဒီး တနံၤညါအံၤကစၢ်ယွၤသးအိၣ်ဝဲဒၣ်လၢပကမၤသကိးတၢ်ဒီးအီၤ လၢပကမၤစိတၢ်လၢပကလဲၤတၢ်လၢ ပတၢ်နာ် ဒီးတၢ်ဆိၣ်ဂ့ၤကပိာ်ထွဲထီၣ်သးခံလၢပတၢ်နာ်အံၤအဖီခိၣ်န့ၣ် မ့ၢ်မုၢ်တဂီၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. ခဲလၢာ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပကစၢ် ဒ်ပဃ့တ့ၢ်လံအသိး အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢအခီၣ်ထံးအခၢၣ်သးအကတၢၢ် ဒီးလဲၤသးအဂ့ၢ်ဂီၤဘၣ်ဘျီးဘၣ်ဒါ ဒီးဒ်န့ၣ်အသိး ပဝဲယွၤပှၤဂီၢ်မုၢ်မိၢ်ပၢ် ဒီပုၢ်ဒီဝဲၢ်ခဲလၢာ်န့ၣ် လၢတၢ်သူၣ်တဖျၢၣ်ဃီသးတဖျၢၣ်ဃီ ပာ်ဖှိၣ်သကိးလိာ်ဘၣ်ပသးလၢယွၤတၢ်လုၢ်ဟံၣ်ကဒုဖီလာ် တၢ်ဟဲဆူကစၢ်ယွၤအမဲာ်ညါ လၢတၢ်ဘူၣ်သကိးဘါသကိးအံၤအဖီခိၣ်န့ၣ် ကစၢ်ယွၤကဆိၣ်ဂ့ၤက့ၤ တဂၤဒီးအကိးဒံနီၢ်ဂၤဒဲး လၢတၢ်အိၣ်မူတၢ်လဲၤကျဲ ကမ့ၢ်တၢ်ဖံးတၢ်မၤတၢ်ကူၣ်ထီၣ်ဖးလီၤ ဒီးမိၢ်ပၢ် ဒီပုၢ်ဒီဝဲၢ်လၢအိၣ်လၢ ဆဲးကျိးန့ၢ်တီၤသ့ၣ်တဖၣ် ခဲလၢာ်ပဆၢဂ့ၤဆၢဝါလိာ်သကိးပသးလီၤ. ကစၢ်ယွၤအတၢ်ဆိၣ်ဂ့ၤတနံၤညါအံၤ အိၣ်လၢပှဲၤဝဲဒၣ်လၢပဂီၢ်လီၤ. တနံၤညါတၢ်ကီတၢ်ခဲသ့ၣ်တဖၣ်အံၤန့ၣ်န့ၣ် တဒိၣ်ထဲသိးပကစၢ်ယွၤအတၢ်အဲၣ်ဘၣ်. တနံၤညါအံၤတၢ်ကီတၢ်ခဲလၢပနၢ်ဟူဘၣ်သ့ၣ်တဖၣ်အံၤန့ၣ်န့ၣ် တဒိၣ်ထဲသိးဒီး ပကစၢ်ယွၤအတၢ်စိတၢ်ကမီၤဘၣ်. ဟီၣ်ခိၣ်တၢ်စိတၢ်ကမီၤ မ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အိၣ်ဒၣ်လၢကစၢ်ယွၤအတၢ်စိတၢ်ကမီၤအဖီလာ်လီၤ. အဃိဒီးမိၢ်လၢဘၣ်ကိၢ်ဘၣ်ဂီၤ လၢဘၣ်ယိၣ်ဘၣ်ဘီတၢ်ခဲလၢာ် အဃိန့ၣ်ဒီး ပသ့ၣ်ညါဘၣ်လီၤ ပဒိးစၢ်သ့လီၤ. ဒီးတၢ်ခဲလၢာ်ခဲဆ့အံၤန့ၣ်န့ၣ် ကစၢ်ယွၤမၤန့ၢ်ဝဲသ့လီၤ. လၢဟံၣ်န့ၣ်န့ၣ် ယဝဲၢ်မိၢ်တဲ နဲန့ၣ်န့ၣ် နမံၤအိၣ်ဝဲဒၣ်လၢထံတၢ်စွ့ အဃိဒီးနမံၤအိၣ်လၢထံတၢ်စွ့ ဘၣ်သ့ၣ်သ့ၣ်နၤနာ်က့ နမံၤကဖျိးလီၤ. နဟဲအိၣ်လၢတီအူမုၢ်ဆါ နတသ့ၣ်ညါလီၤ. သ့ၣ်ညါဂ့ၤ တသ့ၣ်ညါဂ့ၤ ကစၢ်ယွၤသ့ၣ်ညါလီၤ. အဃိဒီးတၢ်ခဲလၢာ်ခဲဆ့ ဒိးအါဒၣ်လၢကစၢ်ယွၤအစုပူၤလီၤ. ဝဲပအိၣ်ဖျဲၣ်ဝဲဒၣ် 1995 န့ၣ် ပာ်လၢထဲဟီဒံး ဒ်လဲၣ်ဂ့ၤဒ်လဲၣ်ဂ့ၤ 1995 မ့ၢ်ပာ်လၢထဲဒ်လဲၣ်ဂ့ၤဒ်လဲၣ်ဂ့ၤ ပကစၢ်ယွၤနာ်က့န့ၣ် အိၣ်လၢထဲလီၤ. အိၣ်လၢထဲအဃိသတးဒီးန့ၣ် တကိးတဂီၤတၢ်နီတမံၤဘၣ်. ကစၢ်ယွၤမ့ၢ်ဘၣ်အသး ဒ်သိးဒီးပတဲ ယတဲတ့ၢ်လံတဘျီလီၤ. လၢဖးလံာ်ဒၤနံးယ့လးပူၤ ပဃ့ဘါထုကဖၣ်လီၤ. ဒ်သိးဒီး စီၤဒၤနံးယ့လးဃ့ဘါထုကဖၣ်လီၤ. ပမ့ၢ်ကွၢ်လၢအလီၢ်ဒုန့ၣ် သုတနုာ်လီၤဘၣ်လၢခ့ယုၢ်ကပူၤပူၤန့ၣ်န့ၣ် ဘၣ်ဆၣ်နာ်က့ ကစၢ်ယွၤဒုးနုာ်လီၤလၢခ့ယုၢ်ကပူၤပူၤ လၢခ့ယုၢ်ကပူၤပူၤန့ၣ်န့ၣ် ကစၢ်ယွၤလီၣ်ဖျါထီၣ်တၢ်စိတၢ်ကမီၤလၢခ့ယုၢ်တအိၣ်နီတဒုဘၣ်. ကစၢ်ယွၤကးတံာ်ဃာ်ဝဲဒၣ်ခ့ယုၢ်အထးခိၣ်လီၤ. တနံၤညါအံၤလၢတၢ်အိၣ်မူ တၢ်ကီတၢ်ခဲ ပမ့ၢ်လဲၤခီဖျိဘၣ်ဆၣ်နာ်က့န့ၣ်န့ၣ် တၢ်ကီတၢ်ခဲလၢအကမၤဟးဂီၤပှၤခဲလၢာ်ခဲဆ့န့ၣ် ကစၢ်ဒီသဒၢဝဲဒၣ်သ့န့ၣ်လီၤ. အဃိန့ၣ်ဒီး ပနာ်ဝဲဒၣ်စ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်သကိးပသးလၢကစၢ်ယွၤအတၢ်အဲၣ်ဒီးအဘျုးထူးဖှိၣ်ထီ ဒီးတၢ်ဆိၣ်ဂ့ၤဒိၣ်အါအံၤန့ၣ်န့ၣ် ကကလၢၤဘၢက့ၤပဝဲသ့ၣ်တၢ်အိၣ်မူခဲလၢာ်လၢ ပ ပတၢ်လဲၤခါဆူမဲာ်ညါမ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤဒ်န့ၣ်န့ၣ် မ့ၢ်ဝဲဒၣ် ပပၢ်သရၣ်ဒိၣ်လီၤ. အဃိန့ၣ်ဒီး ပပၢ်သရၣ်ဒိၣ်ဒ်န့ၣ် ခီဖျိလၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဒ်န့ၣ်န့ၣ် သ့ၣ်ညါတ့ၢ်လံခဲလၢာ်ခဲဆ့အသိးဒီးန့ၣ်န့ၣ် လီၤဆီဒၣ်တၢ် ပဒီပုၢ်ဒီဝဲၢ်လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢမုၢ်တနံၤညါအံၤမ့ၢ်ဂ့ၤ, ဒီး ချုးန့ၢ်ကဒီးနံၣ်သးခုမ့ၢ်ဂ့ၤ, ဒီးပှၤလၢအိၣ်ဆူၣ်အိၣ်ဆါလၢလီၢ်မံခိၣ် ဒီးလၢတၢ်ဆါဟံၣ် လၢဟံၣ်လၢဃီ, ခဲအံၤခီဖျိလၢတၢ်ကိၢ်တၢ်ခုၣ်တဘၣ်လီၢ်ဘၣ်စး, နမ့ၢ်ပၢၢ်ထီၣ်လၢဂီၤခီမၤသးဒီးနကိာ်ယူၢ်သွါ, နါဒ့တရှဲ, ဒီးမဲာ်ချံကိၢ်အူတၢ်သ့ၣ်တဖၣ်အံၤန့ၣ်န့ၣ် ဆိကမိၣ်ဒုတမ့ၢ်ထဲယၤဘၣ်, ပှၤတနီၤနီၤဒုကဘၣ်သ့ၣ်သ့ၣ်လီၤ. အဃိန့ၣ်ဒီးန့ၣ်န့ၣ် ပသ့ၣ်နီၣ်ဘါထုကဖၣ်ဘၣ်, ဒီးဒ်န့ၣ်အသိးလီၤ မိၢ်ပၢ်ဒီပုၢ်ဒီဝဲၢ်လၢ ဘၣ်ကိၢ်ဘၣ်ဂီၤဝဲဒၣ်လၢပကီၢ်ပယီၤတၢ်အိၣ်သးသ့ၣ်တဖၣ်အံၤ, လၢတၢ်ထၢန့ၢ်သုသ့ၣ်တဖၣ်အံၤအဖီခိၣ်န့ၣ်န့ၣ် ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီဒီးတဘျီဃီ, န့ၣ်မ့ၢ်ဝဲဒၣ်နွံစီဆှံပအိၣ်ဒီး တၢ်ဒုးတၢ်အီၣ်, တၢ်ထုကဖၣ်တၢ်ဟံးန့ၢ်တၢ်ဆၢကတီၢ်တမုၢ်ထူၣ်အံၤန့ၣ်န့ၣ် ကစၢ်ယွၤ အိၣ်ဒီးပှၤ, ပမ့ၢ်ကွၢ်က့ၤလၢမုၢ်တနံၤညါအံၤဒ်န့ၣ်န့ၣ် ကနုာ်လီၤလၢလွံၢ်သီတသီ, တၢ်ရဲၣ်တၢ်ကျဲၤခဲလၢာ်ခဲဆ့ ဒ်ကစၢ်ယွၤဆှၢတ့ၢ်လံပှၤအသိးဒီးန့ၣ် ပကဃ့ကဒီးခါဆူမဲာ်ညါ လၢ တၢ်လၢတၢ်ပှဲၤ တုၤအဝံၤဝဲတစုအဂီၢ်န့ၣ်န့ၣ် မ့ၢ်ဝဲဒၣ် တၢ်ပာ်ဖျါတၢ်ထုကဖၣ်အဂ့ၢ်အကျိၤတဆံတက့ၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပကရူၢ်သကိး ဒ်ပမီထိၣ်လၢမ့ၢ်ဝဲဒၣ်ခံကဲနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးန့ၣ်န့ၣ် ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်ပပၢ် သရၣ်ဒိၣ်ဆှၢပှၤလၢတၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲလၢ ကစၢ်ခရံာ်တၢ်သိၣ်လိပှၤတၢ်ထုကဖၣ်ဒီးဆူနၤပသးခုချ့ထီၣ်မဲာ်ဒီး ပၢ်သရၣ်ဒိၣ်ကဟ့ၣ်စ့ၢ်ကီးပှၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်တီလီၤယၤ လၢယွၤမဲာ်ညါ မၤဘျါကယဲယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ်အဆၢကတီၢ် ပဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အၤဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီးတၢ်ဂံၢ်တၢ်ဘါ, ပအိၣ်ဒံးဒီးတၢ်မူအသါ, ပအိၣ်ဒံးဒီးတၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသူၣ်လၢသး, ဒီးတၢ်မ့ၢ်တၢ်တီနီၢ်နီၢ်တကးဒံးဘၣ်, ဒီးပထံၣ်ဘၣ်ဝဲဒၣ် ကစၢ်အနီၢ်ကစၢ်ဒၣ်ဝဲ လၢမုၢ်ဆ့ၣ်ထီၣ်တၢ်ခံဒံးအဆၢကတီၢ်န့ၣ် မ့ၢ်ပှၤတဂၤလၢအလဲၤထီၣ်လၢကစၢၢ် ဒီးရ့လိာ်မုာ်လိာ်အသးဒီးပၢ်ကစၢ်ယွၤအသိးန့ၣ်, တနံၤညါအံၤပအိၣ်ဒီးတၢ်ကီတၢ်ခဲသ့ၣ်တဖၣ် လၢအါဝဲဒၣ် ကီဝဲဒၣ် ထီဝဲဒၣ်ဒ်ကစၢၢ်သ့ၣ်တဖၣ်လီၤ. အဃိ ပကစၢ်ခရံာ်သိၣ်လိပှၤလၢတနံၤညါအံၤ ပကထီၣ်ဝဲဒၣ် လၢမ့ၢ်ဝဲဒၣ်တၢ်ထုကဖၣ်အကစၢၢ် ဒ်တနံၤညါအံၤကစၢ်အကလုၢ်ကထါဒုးသိၣ်လိပှၤ ဒုးနၢ်ပၢၢ်ပှၤရှဲရှဲလဲလဲ ဘါထုကဖၣ် ဒီးတနံၤညါအံၤပသးခုဒိၣ်မး လၢကစၢ်ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါ, ပဝဲတနီၤနီၤဒ်ဆူၣ်ကစီဒီ, ဘၣ်ဆၣ်ဆူၣ်လၢတၢ်မနုၤလဲၣ်န့ၣ်, ဆူၣ်လၢပတၢ်သးလီအဖီခိၣ်ဒီး ပအ့န့ဘၣ်ကစၢ်ယွၤလီၤ. အအံၤတဂ့ၤဘၣ် တဂီၤညါနကလုၢ်ကထါသိၣ်လိပှၤစ့ၢ်ကီးန့ၣ်လီၤ. ဒီးတကးဒံးဘၣ် နသိၣ်လိစ့ၢ်ကီးပှၤ ပဝဲတနီၤဒ်ပဆူၣ်ဝဲဒၣ်ဒိၣ်မး, ဆူၣ်လၢဘါဝံၤဘါက့ၤ ဘါဝံၤဘါက့ၤ ဘါဒီးတနးဒံးသ့ၣ်တဖၣ် ဘါဒီးအိၣ်တတုၤလီၤသ့ၣ်တဖၣ်စ့ၢ်ကီး နသိၣ်လိစ့ၢ်ကီးပှၤအဃိတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ပဝဲတနီၤပဆူၣ်ဝဲဒၣ်လီၤ. ဘၣ်ဆၣ်ဆူၣ်ဝဲဒၣ်လၢ ပဝဲသ့ၣ်တဖၣ် ပမ့ၢ်ပှၤသ့ၣ်တဖၣ်လၢပာ်တီပာ်လိၤပသးအါန့ၢ်ပှၤဂၤအဃိန့ၣ် ဆိကမိၣ်ဆံးဘၣ်ကဒီးပှၤဂၤအဃိန့ၣ် ကစၢ်ဧၢ, တနံၤညါအံၤ နကလုၢ်ကထါသိၣ်လိပှၤလီၤတံၢ်လီၤဆဲး ခီဖျိလၢကစၢ်အဖိခွါဒုးနၢ်ပၢၢ်ပှၤန့ၣ်လီၤ. ပကဘၣ်ဆူၣ်ဝဲဒၣ်လၢတၢ်နာ်, ပကဘၣ်ဆူၣ်ဝဲဒၣ်လၢတၢ်သူၣ်တုၤလီၤသးတုၤလီၤန့ၣ်လီၤ. အဃိကစၢ်သးဘိယွၤဧၢ, တၢ်ဘျုးဒိၣ်မး လၢနကလုၢ်ကထါ လၢတဂီၤညါအံၤ ခီဖျိလၢကစၢ်အဖိခွါ တနံၤညါအံၤ ပစံးဘျုးနၤဒိၣ်မးလၢနကတိၤတၢ်ဒီးပှၤ, ဒီးတကးဒံးဘၣ် နဟ့ၣ်ပှၤအခွဲးလၢဘူၣ်ထီၣ်ဘါထီၣ်ဘၣ်နၤတကးဒံးဘၣ်ကစၢ်ဧၢ, တၢ်ကွၢ်ထီၣ်တၢ်ဆူကစၢ်အမဲာ်ညါအံၤ သုတမ့ၢ်စ့ၢ်ကီးတၢ်ဖျါလၢခိတဂ့ၤ. ဒီးကစၢ်ဧၢ, ပမ့ၢ်ကွၢ်ပဘါထုကဖၣ်အခဲအံၤဒုး, မ့မ့ၢ်ဒ်သိးလံာ်စီဆှံဒုးတလီၤပတလိၣ်အီၤနီတခါဘၣ်. ပမ့ၢ်ကွၢ်ဝဲဒၣ်ဒ်သိးစီၤပၤဒၤဝံးန့ၣ် အဝဲဒၣ်ယူာ်ထီၣ်စုဆူမူခိၣ်ဒီးချံးလီၤအသး, ဝဲဝးပဘံၣ်ဃာ်ပမဲာ် ဒီးပဂဲၤဆၢထၢၣ်ဘါထုကဖၣ်လၢမး, ဒီးကစၢ်ဧၢ ဒ်လဲၣ်ဂ့ၤလီၤ. ကစၢ်သးဘိယွၤ တၢ်အရ့ဒိၣ်ကတၢၢ်ဒ်တနံၤညါအံၤန့ၣ် သုတမ့ၢ်တၢ်ဖျါလၢခိတဂ့ၤ ဒီးသုတမ့ၢ်စ့ၢ်ကီးတၢ်ထုကဖၣ်အသီၣ်တဂ့ၤ. မ့မ့ၢ်တခီဒၣ်ကမ့ၢ်ဒၣ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးအဂီၢ်န့ၣ် တနံၤအံၤပဟ့ၣ်ပသးခဲလၢာ်ဆူနၤမျးကယၤပှဲၤပှဲၤလီၤ. ဒီးတနံၤအံၤကစၢ်ဧၢ, ပဝဲသ့ၣ်တဖၣ်ပကျဲးစၢးကစီဒီတမ့ၢ်ပတကျဲးစၢးဘၣ်, က့ၤပဒုၣ်တၢ်အီၣ်ဘါထုကဖၣ်ဒၣ်လဲာ်လီၤ. ဘၣ်ဆၣ်တနံၤညါအံၤကစၢ်ဧၢ, လၢပတၢ်ကျဲးစၢးပူၤဘျီဘျီ ပလိၣ်လိၣ်အသးန့ၣ် ပတပာ်သူၣ်ပာ်သးဘၣ်. အဃိကစၢ်သးဘိယွၤဧၢ, ဒုၣ်တၢ်အီၣ်ဝံၤဒီးပာ်ဒံးပာ်ကမၣ်ဘၣ်ပှၤဂၤလၢတၢ်တဆိကမိၣ်အပူၤ, ဒုၣ်တၢ်အီၣ်ဝံၤဒီးစၢဃာ်ပှၤဂၤတၢ်ကမၣ်သ့ၣ်တဖၣ် မ့ၢ်အိၣ်ဘၣ်ဖုးလၢပပူၤန့ၣ် ကစၢ်ဧၢ, တနံၤညါအံၤပတမ့ၢ်ပတၢ်ဘၣ်. အဃိတနံၤညါအံၤကစၢ်တၢ်န့ၣ်ဟံးဆူၣ်အီၤ လၢပကမ့ၢ်ကစၢ်အတၢ် လၢတနံၤညါအံၤအိၣ်ဒီးတၢ်သးလၢအဘၣ်ကစၢ်ယွၤသး, သုတစၢဃာ်ဘၣ်ပှၤဂၤနီတဂၤတၢ်ကမၣ်သ့ၣ်ညါဒီးမၤမ့ၢ်ဂ့ၤ တသ့ၣ်ညါဒီးမၤမ့ၢ်ခဲလၢာ်, ဒီးဒုၣ်တၢ်ကစၢ်သးဘိယွၤဧၢ, ပသုတပာ်တီပာ်လိၤစ့ၢ်ကီးပသးလၢပမ့ၢ်တၢ်ဒ်ဒ်န့ၣ်တဂ့ၤ, မ့ၢ်တခီပကသ့ၣ်ညါလီၤပသးပမ့ၢ်ကစၢ်အမဲာ်ပှၤဖိ လၢအိၣ်လၢကစၢ်အမဲာ်ညါ တကးဒံးဘၣ်ယွၤပကစၢ်ဧၢ, တနံၤညါအံၤကစၢ်သးလီတၢ်နာ်လီၤ. ဒီးကစၢ်သးဘိယွၤဧၢ, ကးတံာ်ဃာ်တြဲၤတၢ်ဒီးပှၤလၢအနာ်တၢ်အီၤသ့ၣ်တဖၣ်လီၤ. အဃိန့ၣ်တနံၤညါအံၤကစၢ်ဧၢ, ပဝဲသ့ၣ်တဖၣ်ဘါထုကဖၣ်ဒ်မ့ၢ်လံ, သ့ၣ်ညါယွၤမ့ၢ်တၢ်သ့တၢ်လၢာ်မ့ၢ်လံ, ဘၣ်ဆၣ်ပဝဲသ့ၣ်တဖၣ်ပတၢ်သန့ၤသးလၢကစၢ်သုတမ့ၢ်တၢ်ကဖီကယူၢ်တဂ့ၤအီၤ, မၤစၢၤဘၣ်န့ၣ်တက့ၢ်. ကစၢ်နကလုၢ်ကထါစံးဘၣ်ထဲ 203 ဂၤ, မ့ၢ်ပာ်ဖှိၣ်သးလၢယမံၤလီၤ. က့ၤပာ်ဖှိၣ်ပသးကအိၣ် 200, 300 ဒ်ကစၢ်ဧၢ, တနံၤညါအံၤမ့တမ့ၢ်လၢ ကစၢ်ယွၤ အတၢ်တြီတၢ်ဆိၣ်ဂ့ၤဒ်မတၤမၤတြီပှၤတသ့ဘၣ်အဂ့ၢ်လဲၣ်, ယွၤပှၤသ့ၣ်တဖၣ်အသးဆူၣ်လီၤ. အဃိပကစၢ်ပအိၣ်လၢကစၢ်အမဲာ်ညါအံၤန့ၣ်, မ်တၢ်လၢအတြီတၢ်ဆိၣ်ဂ့ၤအကျဲသ့ၣ်တဖၣ်သုတအိၣ်လၢပဝဲသ့ၣ်တဖၣ်တဂၤဘၣ်တဂၤပူၤ, ဂ့ၤခါသံခါသံတမဲဒီးနီတဘိလၢပဝဲသ့ၣ်တဖၣ်ပပူၤတဂ့ၤ, မၤစၢၤဘၣ်န့ၣ်တက့ၢ်. ဒီးသုတမ့ၢ်လၢထဲပှၤအမဲာ်ညါဒီးပဘါထုကဖၣ်တဂ့ၤ, လၢပှၤအလီၢ်ခံစ့ၢ်ကီးမ့ၢ်ဒၣ်ကစၢ်ယွၤအမဲာ်ညါလီၤ. အဃိတနံၤညါအံၤသိၣ်လိပှၤလၢပကမ့ၢ်ဖိသ့ၣ်တဖၣ်လၢကးတံာ်ဃာ်တြဲၤ, ဒီးဘိးဘၣ်သ့ၣ်ညါယွၤလၢတၢ်လိၣ်သ့ၣ်တဖၣ်ခဲလၢာ်ခဲဆ့အဂီၢ် ကစၢ်ဧၢ, ပလိၣ်ဘၣ်နၤမျးကယၤပှဲၤပှဲၤလၢနကပၢပၢတၢ်န့ၣ်လီၤ. ပစံးဘျုးနၤဒိၣ်မး ကစၢ်အဘျုးအဖှိၣ်လီၤ. ကီၢ်နဲၣ်ရမၤတံာ်တာ်ဒီမါဝၤခံဂၤ လဲၤခီဖျိတ့ၢ်ဝဲဒၣ် တၢ်တ့တၢ်ဖျီ 38 နံၣ်လၢကစၢ်အဘျုးအဖှိၣ်အဃိ ပစံးဘျုးယွၤ, ဒီးသရၣ်မုၣ်စ့ၢ်ကီး အဝဲဒၣ် 5 နံၣ်တဘျီဘၣ်က့ၤပျးက့ၤသးဒီးပထံၣ်ဘၣ်လၢ ဘၣ်အိၣ်က့ၤကသံၣ်ကသီလၢကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ပစံးဘျုးနၤဒိၣ်မး, လၢပအိၣ်ဒီးဒူၣ်ဖိထၢဖိလၢချုးန့ၢ်တၢ်တ့တၢ်ဖျီတၢ်စံးဘျုး တကးဒံးဘၣ်ပအိၣ်စ့ၢ်ကီးတနံၤညါဖိမုၣ်တဂၤ လၢအဝဲဒၣ်ကသ့ၣ်နံၤဖးသီလီၤ. အဃိကစၢ်သးပှဲၤပှဲၤစံးဘျုးကစၢ်ဒိၣ်မးပ နတၢ်အိၣ်ဖှိၣ်တဖုပအိၣ်ဒၣ်လၢတၢ်သနၢၣ်လီၤ. ဘၣ်ဆၣ်ပဒီပုၢ်ဝဲၢ်လၢမၤသကိးတၢ်ဒီးပှၤသ့ၣ်တဖၣ် တမှံၤတပျီသ့ၣ်တဖၣ် ကစၢ်သးဘိယွၤဧၢ, ဟဲဒီး မၤသကိးဘၣ်တၢ်, ဒီးပမၤသကိးဘၣ်တၢ်လၢယွၤအလၤကပီၤအဃိ တၢ်ဘျုးဒိၣ်မးလီၤ. အဃိကစၢ်သးဘိ တနံၤအံၤတၢ်စံးတၢ်ကတိၤ ဒီးတနံၤအံၤ တၢ်သ့ၣ်နံၤဖးသီခဲလၢာ်စ့ၢ်ကီး ကမ့ၢ်တၢ်ဟဲခီဖျိသးလၢကစၢ်အိၣ်နီၢ်နီၢ်န့ၣ်တက့ၢ်. တကးဒံးဘၣ် ပစံးဘျုးကစၢ်ယွၤဒိၣ်မး ကိးမုၢ်နံၤကိးမုၢ်နံၤန့ၣ် ဟူလံဝ့ၢ်နွံဖးဖီ နွံစီဆှံနွံန့ၣ် ပဝဲသ့ၣ်တဖၣ်ပအိၣ်ဒၣ်တၢ်အီၣ်ဘူၣ်ယိယိဒီးဟးခီတၢ်ဘူၣ်တၢ်ဘါတၢ်နးကစၢ်အဂ့ၢ်ခါလီၤ. တနံၤအံၤကစၢ်သးဘိ ပထံၣ်ဘၣ်လၢတၢ်တၢ်သ့ၣ်တဖၣ်ဒိၣ်ဝဲဒၣ် ခီဖျိလၢဒူၣ်ဖိထၢဖိလၢထံကီၢ်လၢထံကီၢ်တဘ့ၣ်အပူၤ, ပှၤကဲသုးဖိဒ်တမ့ၢ်တၢ်အဆါဘၣ်လၢပှၤထံကီၢ်အိၣ်ဒီးကိးဂၤဒဲး စံးမုၢ်မထါမနံၤညါန့ၣ်အိၣ်လီၤ. ဘၣ်ဆၣ်ပှၤထံကီၢ်တမ့ၢ်အိၣ်အဃိ ကစၢ်သးဘိယွၤဧၢ ဘါထုကဖၣ်လၢကမ့ၢ်တၢ်ဟဲခီဖျိသးလၢကစၢ်ယွၤအဂီၢ် ပထိၣ်ကစှၤလီၤတ့ၢ်လံ ပသးသၢသီလံ အိၣ်တ့ၢ်ဒံး ကစၢ်သးဘိဘၣ်ထိၣ်ကစှၤထီဘိလီၤ. ဂ့ၤလၢပထိၣ်ကစှၤလီၤပသးလၢကစၢ်ယွၤအဃိန့ၣ် အကမၣ်န့ၣ်တအိၣ်နီတဘျီဘၣ်န့ၣ်လီၤ. အဃိကစၢ်သးဘိယွၤဧၢ ဘါထုကဖၣ်လၢတနံၤညါအံၤ ပဝဲသ့ၣ်တဖၣ်ပအိၣ်ဒံးဒီး တၢ်ကွၢ်လီၤတၢ်ဆူကစၢ်အအိၣ် မ့တမ့ၢ်တမုာ်ထူၣ်နာ်က့ ထဲတုၤလၢ 12 နၣ်ရံၣ်န့ၣ် ကစၢ်သးဘိယွၤဧၢ ပတၢ်ထုကဖၣ်သကိးအံၤန့ၣ် ကမ့ၢ်တၢ်လုၢ်လၢမုၢ်စီဆှံ တနံၤညါအံၤ စံးဘၣ်သရၣ်မုၣ် Esther လၢကသိၣ်လိပှၤ Bible study မ့ၢ်ဂ့ၤ, ဒီးတကးဒံးဘၣ်ဟးခီတၢ်ဘူၣ်တၢ်ဘါ ဃုာ်ဒီးကစၢ်သးတၢ်မၤလိကစၢ်အကလုၢ်ကထါ ဃုာ်ဒီးတၢ်နုာ်လီၤလၢမုၢ်စီဆှံ ဒီးတၢ်အိၣ်ကတဲာ်ကတီၤပသးလၢ ခ့ၣ်နၤတၢ်အဂီၢ် တၢ်သူၣ်သးဆၢသ့ၣ်တဖၣ်စ့ၢ်ကီး နဟ့ၣ်လီၤပှၤအဃိ ပကမၤဂ့ၤဒီး တဘျီဘျီဒုးပလီၢ်ဘှါသ့လီၤ. ဘၣ်ဆၣ်တနံၤအံၤ ပမ့ၢ်ယွၤအဖိသ့ၣ်တဖၣ်လၢယွၤဟ့ၣ်ပှၤတၢ်ဂံၢ်တၢ်ဘါအဃိ ပတလီၤဘှါဘၣ်အဂ့ၢ် မ့ၢ်လီၤဘှါဒၣ်လဲာ် ကစၢ်ကလဲၤဒံးတၢ် လၢကစၢ်ယွၤအတၢ်ဂံၢ်တၢ်ဘါအဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, စံးဘျုးနၤဒိၣ်မးလၢပအိၣ်ဒီးဖိခံဂၤ လၢတနံၤအံၤကဒိးစံးဒိးဘျၢသးလၢထံစ့ၢ်ကီးပသးခု, ကစၢ်သးဘိယွၤပသ့ၣ်ညါ, ကစၢ်ဆှၢလီၤန့ၢ်ပှၤသးသမူသ့ၣ်တဖၣ်လီၤ. အဃိန့ၣ် ကစၢ်နကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကဟံးန့ၢ်တၢ်ဒိးစံးဒိးဘျၢသ့ၣ်တဖၣ်စ့ၢ်ကီး ပဆၢဂ့ၤအီၤ, ဒီးတကးဒံးဘၣ်ကမ့ၢ်ပှၤသ့ၣ်တဖၣ်လၢဒိးန့ၢ်သူၣ်သီသးသီတံၢ်နီၢ်လၢဟဲခီဖျိသးလၢကစၢ်သ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလၢနတၢ်အိၣ်ဖှိၣ်တဖုလီၤ. ကစၢ်သးဘိယွၤဧၢ, နကမ့ၢ်ဝဲဒၣ်တၢ်ခဲလၢာ်အခိၣ်, ဒီးပှၤမၤသကိးတၢ်ကိးဂၤဒဲးကအိၣ်ဒီးတၢ်ထိၣ်ကစှၤလီၤသး ကစၢ်မဲာ်ညါလီၤတံၢ်တခါဒ်ကစၢ်ဧၢ, ပဝဲသ့ၣ်တဖၣ်တဂၤတဂၤပတၢ်သးလီတဒ်သိးဘၣ်. ဒ်န့ၣ်အသိးပတၢ်ဆိကမိၣ်တမ့ၢ်တၢ်ဒ်သိးဘၣ်, တၢ်သန့ၤသးလၢကစၢ်ယွၤစ့ၢ်ကီးတမ့ၢ်တၢ်ဒ်သိးဘၣ်အဃိ တဂၤဂၤ သုတ တၢ်လၢတၢ်တဒ်သိးသ့ၣ်တဖၣ် ပကအိၣ်ဒီးတၢ်သးတဖျၢၣ်ဃီလၢယွၤအလၤကပီၤပာ်ဖှိၣ်သကိးသး, တနီၤဒ်ကမ့ၢ်ဒၣ်စုစၢ်လီၤ, တနီၤကမ့ၢ်စုမုၢ်ကျၢၢ်လီၤ. ဘၣ်ဆၣ်တနံၤအံၤတၢ်အရ့ဒိၣ်ကိးခါဒဲးလၢပကမၤသကိးတၢ်လီၤ. အဃိခရံာ်တၢ်အိၣ်ဖှိၣ်မ့ၢ်တၢ်မၤသကိးတၢ်လီၤ. အဃိကစၢ်သးဘိ ပထံၣ်ဘၣ်လၢခဲအံၤသူၣ်စၢ်သးဘီၣ်သ့ၣ်တဖၣ်လၢ မၤသကိးတၢ်သ့ၣ်တဖၣ်တနီၤဒ်ကစၢ်ခီဖျိလၢတၢ်ဘံၣ်တၢ်ဘၢတစိၢ်တလီၢ်အီၤသ့ၣ်တဖၣ် ကစၢ်သးဘိယွၤဧၢ ဟးထီၣ် ဒီးကစၢ်သးဘိလဲၤတၢ်က့ၤတၢ်လီၤ. တနံၤအံၤမၤဆိဆိဒီးဒူၣ်ဖိထၢဖိဒီတဒူၣ် ကစၢ်သးဘိအိၣ်ဒီးတၢ်လဲၤတၢ်က့ၤန့ၣ်လီၤ. ပဆၢဂ့ၤဒီးဆၢဂ့ၤအဝဲသ့ၣ်ဒူၣ်ဖိထၢဖိလီၤ. မ့ၢ်ပှၤသ့ၣ်တဖၣ်လၢဟ့ၣ်လီၤနီၢ်ကီၢ်အသး လၢသးစၢ်သနၢၣ်မ့ၢ်ဂ့ၤ, ဒ်န့ၣ်အသိးလၢခရံာ်တၢ်အိၣ်ဖှိၣ်ဖုတၢ်မၤသကိးတၢ်အံၤ ကစၢ်ဧၢ ပထံၣ်ဘၣ်အဝဲသ့ၣ်မ့ၢ်ပှၤလၢမၤသကိးလီၤ. အဃိကစၢ်သးဘိဖဲအတၢ်အိၣ်သုးစိၢ်သုးလီၢ်သုးကျဲတစိၢ်တလီၢ်အံၤစ့ၢ်ကီး ကစၢ်ဆှၢအီၤဖဲအဝဲသ့ၣ်လဲၤတၢ် ဒီးအဒိၣ်ကတၢၢ်တၢ်လဲၤတၢ်က့ၤပာ်ဒီးဖိဆံးသ့ၣ်တဖၣ်အဃိ နကဆိၣ်ဂ့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ပနာ်လၢညါညါအံၤဒူၣ်ဖိထၢဖိစ့ၢ်ကီး လဲၤကတုၤဂ့ၤဘၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤအံၤပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်ဝဲဒၣ်လၢထံကီၢ်တဘ့ၣ်အပူၤလီၤ. ကစၢ်သးဘိယွၤဘၣ်ဆၣ်အိၣ်ဒီးတၢ်သးဘၣ် တၢ်သးကဒံကဒါ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ဝဲဒၣ် အဃိကစၢ်တနံၤညါအံၤပသ့ၣ်ညါလီၤ. ပဘၣ်ဘိၣ်ဘံပသးလၢတၢ်ထုကဖၣ် အဃိတနံၤညါအံၤပကွၢ်လီၤတၢ်သးကညီၤဆူနၤဒီးအးလီၤတၢ်ခဲလၢာ်ဆူနၤန့ၣ်လီၤ. ကစၢ်သးဘိယွၤဧၢ တနံၤညါအံၤပစံးဘျုးနၤဒိၣ်မးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတၢ်ဘူၣ်သကိးဘါသကိး တနီၤလၢသရိာ်စိမိၤပူၤ တနီၤလၢ Zoom meeting ပူၤ တနီၤလၢ Facebook live stream ဘါထုကဖၣ် ဒီးဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲးန့ၣ်လီၤ. ကစၢ်ဧၢ ပအိၣ်ဒီးသရၣ်မုၣ်စံဒုးထူ အိၣ်တသ့ဆူၣ်ဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ဖိဆံးဖိခံဂၤစ့ၢ်ကီးအိၣ်တဆူၣ်ဘၣ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ပအိၣ်စ့ၢ်ကီးပဖိဆံးသ့ၣ်တဖၣ်လၢတၢ်ခုကယာ်ကၠိတနီၤ ကစၢ်ပသ့ၣ်ညါလၢအိၣ်ဒီးလ့ဘနၢ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. လၢအိၣ်ဒီးကစၢ်သးဘိပအိၣ်စ့ၢ်ကီးဒီးဖိခွါလၢအမ့ၢ်ဒၣ်အဲၣ်ထူတီ လၢဘၣ်တြီဒၣ်သုးတလါတဘျီန့ၣ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ပစံးဘျုးနၤဒိၣ်မးလၢမိၢ်ပၢ်သ့ၣ်တဖၣ်မ့ၢ်ပှၤလၢအိၣ်ဒီးတၢ်နာ်ကစၢ်လီၤတံၢ်လီၤဆဲးအဃိ နကဆိၣ်ဂ့ၤဝဲသ့ၣ် ဒီးတကးဒံးဘၣ်ဖု လၢအခီၣ်ကၢ်စ့ၢ်ကီးဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖုခွါဒါလီၤတံၢ် လၢအိၣ်လၢကစၢ်အမဲာ်ညါအံၤ ကစၢ်သးဘိယွၤဧၢ မ့ၢ်ပှၤတဂၤလၢမွေးရာပါဟးတသ့လီၤ. အဃိပကစၢ်လၢပဘါအီၤန့ၣ် ကစၢ်ဧၢ တနံၤအံၤမၤတၢ်လီၤလးန့ၣ် တမ့ၢ်လီၤထဲလံာ်စီဆှံပူၤလၢပစိၤစ့ၢ်ကီးအဲၣ်ဒိးမၤတၢ်လီၤ. အဃိတနံၤအံၤကစၢ်ယွၤဧၢ နစိတကမီၤ လၢအလိၣ်နီၢ်နီၢ်လၢပဝဲသ့ၣ်တဖၣ်ပပူၤလၢကစၢ်ကမၤဘျါက့ၤကစၢ်ဖိခွါအံၤန့ၣ် ကစၢ်သးဘိပကဝံၤဆၢထၢၣ်က့ၤ က ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်ဆူးတၢ်ဆါလီၢ်မံခိၣ်လၢအဟးတသ့, ဒီးကစၢ်သးဘိယွၤဧၢ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢတမ့ၢ်ထဲပဘါထုကဖၣ်တဂၤဘၣ်, မ့မ့ၢ်တခီပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ်လၢပာ်ဖှိၣ်သးလၢကစၢ်အမဲာ်ညါ, တနီၤကစၢ်သးဘိယွၤဧၢ လၢသရိာ်စိမိၤပူၤလီၤ. ကိးဘျီဒဲးဒ်ပထံၣ်ဘၣ်အါန့ၢ်တဘိ, ကစၢ်သးဘိယွၤအိၣ်မူလၢဒ်န့ၣ်ပှၤတၢ်အီသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢသူၣ်က့သးပှၢ်လၢပသိးပကျါလီၤ. အါန့ၢ်တဘိဒ်ကစၢ်အိၣ်ခ့ပနၢ်ဟူလၢအိၣ်တဆူၣ်ကဲၤဆီးဘၣ်ဒီးခဲအံၤဒ်မ့ၢ်ကစၢ်သးဘိယွၤပထံၣ်ဘၣ်လၢဖိဆံးသ့ၣ်တဖၣ်လဲၤလၢတၢ်ဆါဟံၣ်န့ၣ်အါကံ ဒီးတကးဒံးဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်ဟဲအမျိုးမျိုးန့ၣ်လီၤ. အဃိကစၢ်သးဘါထုကဖၣ် လၢတၢ်ယၤသ့ၣ်ကတိၤအပျဲလဲၤဒံးဖိစၢ်န့ၣ် အါတက့ၢ်ဖိသၣ်သ့ၣ်တဖၣ်ဆါလီၤ. အဃိဘါထုကဖၣ်လၢဖိဆံးသ့ၣ်တဖၣ်ကိးဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤအါန့ၢ်တဘိကိးဆူၣ်ချ့ထီၣ်က့ၤ ဒီးပှဲၤပှဲၤဘါဒီးဘၣ်ဆိၣ်ဂ့ၤဆိၣ်ဝါလၢနၢ်ဟူဒီးအဖါတံၢ် ပဖုစီၤရံၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိနကဆိၣ်ဂ့ၤအဝဲဒၣ်အိၣ်ဒီးအဆိးပူၤန့ၣ်ထံအိၣ် ဘါထုကဖၣ်ကစၢ်ကမၤဘျါက့ၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး မိၢ်လၢဒ်န့ၣ်ပှၤတၢ်တဘျီဒီးခီၣ်ဆါ ဘၣ်ဆၣ်အိၣ်ဆူၣ်ချ့ဖးဒိၣ်စံးဘျုးကစၢ်ဒိၣ်မးန့ၣ်လီၤ. ယွၤပကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနံၤညါအံၤဘူၣ်သကိးဘါသကိးတၢ်ဒီးပှၤပကွၢ်လၢ Zoom meeting ပူၤပထံၣ်ဘၣ်ဖံဖံစ့လိာ်ပသးခု ကစၢ်ဧၢ အဝဲတမ့ၢ်ထဲမ့ၢ်ပှၤလၢအဲၣ်ဘူၣ်ယွၤဘါယွၤ ဒီးတမ့ၢ်ပှၤတဂၤလၢကစၢ်သးအိၣ်လၢကစၢ်မဲာ်ညါမးဘၣ်. ပထံၣ်ဘၣ်လၢမ့ၢ်မိၢ်တဂၤလၢအိၣ်ဆူၣ်အိၣ်ချ့ လၢတၢ်ဒူၣ်တၢ်အဲၣ်ဘူၣ်ထူဘါယွၤတဂၤ အဲၣ်မၤဘူၣ်မၤတီၢ် အဲၣ်သရၣ်သမါသ့ၣ်တဖၣ်အဃိ ကစၢ်ဧၢ နကဆိၣ်ဂ့ၤအီၤကဘၣ်ဘျုးဘၣ်ဆိၣ်လၢနၤ ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ် အသးအနံၣ်အလါအံၤန့ၣ် ကစၢ်သးဘိ မ့ၢ်တၢ်တခါလၢအဝဲဒၣ်အိၣ်ဒီးတၢ်ဆူးတၢ်ဆါတဆံးတက့ၢ်လၢမၤတံာ်တာ်အီၤဒၣ်လဲာ် ကစၢ်မ့ၢ်ပှၤလၢအိၣ်လၢကစၢ်မဲာ်ညါထီဘိအဃိ နကဆိၣ်ဂ့ၤအီၤ ဒီးဖိမုၣ်လၢအံးထွဲကွၢ်ထွဲအဃုာ်ဒီး ဘါထုကဖၣ်လၢတံဒီဒီဒူၣ်ဖိထၢဖိအဂီၢ်လီၤ. နကဆိၣ်ဂ့ၤအီၤ ကစၢ်သးဘိယွၤအိၣ်တံဒီ အမံၤပှၢ်ပိာ်မုၣ်စ့ၢ်ကီးလၢသးပှၢ်ဆၢကတီၢ် နကဆိၣ်ဂ့ၤအီၤဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ပဘါထုကဖၣ်စ့ၢ်ကီးလၢပအိၣ်ဒီးပဖံဖုပီဒီးဖံဖံဟ့ၣ်စံဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဲအီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အဖုပီအဝဲဒၣ်အိၣ်ဒီးပကီၢ်တၢ်ဆူးတၢ်ဆါလၢမၤတံာ်တာ်အီၤ ဖံဖံဟ့ၣ်စံစ့ၢ်ကီးဒီးတၢ်ဖံးတၢ်မၤ နကဆိၣ်ဂ့ၤဝဲသ့ၣ်တဖၣ် အိၣ်လၢဖၢ နကဆိၣ်ဂ့ၤ နကဲအီၤတၢ်ဂံၢ်တၢ်ဘါဒီးပှၤလၢဘၣ်ထွဲဒီးခဲလၢာ်ခဲဆ့ ကဘၣ်ဆိၣ်ဂ့ၤဆိၣ်ဝါလၢနၤ ဒ်န့ၣ်အသိးယွၤပကစၢ်ဧၢ ပထံၣ်ဘၣ်စ့ၢ်ကီးပအိၣ်စ့ၢ်ကီးဒီးဖံဖရံ ဘါသကိးတၢ်ဒီးပှၤလီၤ. ပဆၢဂ့ၤလၢတၢ်ထုကဖၣ်ကဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘါအိၣ်ဆူၣ်အိၣ်ချ့ ဒီးတကးဒံးဘၣ် လၢနဘီမုၢ်ဒီးသးခုကစီၣ်ဒ်ဟ့ၣ်လီၤတ့ၢ်ဒ်သးသုကဘၣ်ဆိၣ်နၤ ဘါထုကဖၣ်ဖံဖံခါရံၣ်ဖိ နကဆိၣ်ဂ့ၤအီၤမ့ၢ်ပှၤလၢသးဖှံတၢ်ထီဘိတဘိယူၢ်ဃီ တကးဒံးဘၣ်ပထံၣ်ဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဘါထုကဖၣ်လၢဖံဘဲအဂီၢ်လီၤ. ကစၢ်သးဘိယွၤ နကအံးထွဲကွၢ်ထွဲပၢဆှၢဆူၣ်မၤစၢၤဖံဘဲ အဝဲမဲာ်ချံတထံၣ်တၢ်ဘုဟးတသ့ဘၣ် ဘၣ်ဆၣ်ပထံၣ်ဘၣ်အဖိမုၣ်သရၣ်မုၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဒီးနၢ်ဟူတၢ်ဘါထုကဖၣ် လၢတၢ်သးတဖျၢၣ်ဃီကိးမုၢ်လီၤ. နကဆိၣ်ဂ့ၤဘၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ, အိၣ်လၢကစၢ်မဲာ်ညါလီၤဆီ ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤလၢတၢ်ထုကဖၣ်လီၤ. အဝဲသ့ၣ်ဒူၣ်ဖိထၢဖိဒ်မ့ၢ်ပှၤလၢပကြၢးကွၢ်လိအီၤလီၤ. ဒီတဒူၣ်စးထီၣ်လၢဖံ တုၤလၢဖိဒီးလံၤသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ, ဒီးကစၢ်ဧၢ ပဆၢဂ့ၤဘၣ်ဖံ အဝဲအိၣ်ဒီး cholesterol လီၤ. တဆံးတဆံး တဆံးတက့ၢ်အံၤ ကစၢ်ဘၣ်ဆၣ်မ့ၢ်ထံၣ်ဘၣ်လၢမ့ၢ်ပှၤလၢသးခု, ဒီးမ့ၢ်ပှၤလၢအိၣ်လၢကစၢ်အမဲာ်ညါ နကဆိၣ်ဂ့ၤဖံဖံ ဒီးဃုာ်ဒီးဖိလံၤသ့ၣ်တဖၣ် လီၤဆီ Bradley အမိၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ အဝဲဒၣ်အိၣ်ဒီးဖိခွါဖိ လၢဟးတသ့ဘၣ် 13 နံၣ်ဃၣ်ဃၣ်လံ နဘါထုကဖၣ်လၢကစၢ်နကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးကစၢ်ပဆၢဂ့ၤဘၣ်စ့ၢ်ကီး ဒီပုၢ်ဝဲၢ်မုၢ်အဲၣ်မူ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဖိဆံးဖိ ဒီးတကးဒံးဘၣ်ပအိၣ်ဒီးညါသ့ၣ်ဖီဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤလၢတၢ်ထုကဖၣ်လီၤ. ကဘၣ်ဆိၣ်ဂ့ၤဆိၣ်ဝါလၢနၤ ပှဲၤပှဲၤဘါအိၣ်ဆူၣ်အိၣ်ချ့ ဒီးတကးဒံးဘၣ် ဆိၣ်ဂ့ၤဖိလၢဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤ ဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံအီၤဖံအီၤသးပှၢ်ခံဂၤလၢာ်လံ. ကစၢ်နကဆိၣ်ဂ့ၤအီၤဒီးဖိလံၤလၢဘၣ်ထွဲဒီးခဲလၢာ်တကးဒံးဘၣ် ပအိၣ်ဒီးဖံထူဂ့ၤ ပဆၢဂ့ၤအီၤလၢတၢ်ထုကဖၣ်လီၤ. ကဘၣ်ဆိၣ်ဂ့ၤဆိၣ်ဝါလၢနၤ 87 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆိၣ်ဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါသ့ၣ်တဖၣ် ကစၢ်ဖံသီထူ ဘါထုကဖၣ်လၢအဝဲဒၣ်အဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. တကးဒံးဘၣ်ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်မဲာ်ညါ ဒီးတနံၤအံၤပကွၢ်တၢ်သးကညီၤဆူနၤ ဘါထုကဖၣ်စ့ၢ်ကီးလၢအန့ၣ်နီၢ်လူ ဒူၣ်ဖိထၢဖိသ့ၣ်တဖၣ်လီၤ. လီၤဆီမိၢ်သးပှၢ်လၢမ့ၢ်ဖံဒူ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဒီးဘၣ်ဘျုးဘၣ်ဆိၣ်လၢနၤ တ တကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးညါလၢာ်သီ ဘါထုကဖၣ်လၢအဂီၢ်လီၤ. ကစၢ်သးမ့ၢ်ပှၤလၢအအးလီၤသးလၢကစၢ်အစုပူၤလၢာ်လၢာ်ဆ့ဆ့အသိး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါ design team ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲအိၣ်ဒီးကလံၤမၤတံာ်တာ်လီၤ. ဟးထီၣ်က့ၤလီၤတကဲဘၣ် ဘၣ်ဆၣ်တၢ်ဘူၣ်ထီၣ်ဘါထီၣ်တလီၤတူာ်လီၤကာ်နီတဘျီဘၣ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဧၢ ပအိၣ်စ့ၢ်ကီးဒီး တၢ်ကန့ၢ်လံာ်စ့အမိၢ် ပထံၣ်ဘၣ်ကိးမုၢ်ဂီၤန့ၣ်လၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ပအိၣ်ဒီးဖုသရၣ်ဒိၣ်စိ ကစၢ်သးဝဲဒ်တၢ်မၤအါဘၣ်လဲၤဘၣ်က့ၤဘၣ်ဟ့ၣ်ခီဟ့ၣ်နီၤတၢ်လီၤ. ဘၣ်ဆၣ်ပထံၣ်ဘၣ်လၢအိၣ်ဆူၣ်အိၣ်ချ့ဒီးကစၢ်ဟ့ၣ်အီၤတၢ်ဂံၢ်တၢ်ဘါလၢဟးထီၣ်က့ၤလီၤကဲအဃိလၢတၢ်သိၣ်လိတဘျီတဘျီ နကဆိၣ်ဂ့ၤအီၤ ဃုာ်ဒီးပဖု Reverend စီၤဘီလီၤ. ကစၢ်သးပှၤ 82 နံၣ်တဂၤ ဒီးတကးဒီးအိၣ်ဒီးကလံၤတၢ်ဂံၢ်စၢ်ဘါစၢ်ဘၣ်ဆဲးက့ၤသးထီဘိလီၤ. ဘၣ်ဆၣ်ပထံၣ်ဘၣ်လၢကိးမုၢ်ဂီၤဒဲးအိၣ်လၢကစၢ်အမဲာ်ညါအဃိ ပဆၢဂ့ၤလၢတၢ်ထုကဖၣ် ဒီးတကးဒံးဘၣ် ကစၢ်သးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးမၤထူဖီဒိၣ်အပၢ်လၢနၤကလံၤထီၣ် နကဆိၣ်ဂ့ၤအီၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ စ့ၢ်မၤနိမံၤဝၤပိာ်မုၣ် ဘါထုကဖၣ်လၢအမံၤဝၤပိာ်ခွါ နကဆိၣ်ဂ့ၤအီၤလၢသးပှၢ်ဆၢ မံၤဝၤပိာ်မုၣ် ဆိၣ်ဂ့ၤအီၤပၢ်စ့ၢ်ကီးလၢသးပှၢ်ဆၢကတီၢ် ပဒီပုၢ်ဝဲၢ်အဲၣ်တၢ်မုာ် ဘါသကိးတၢ်ဒီးပှၤအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ပဆၢဂ့ၤဘၣ်ဖံဖံအ့ဖြ့ၣ်မိၢ် ကစၢ်သးဘိယွၤ နကဆိၣ်ဂ့ၤမၤစၢၤဖံ 87 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤတဂၤလၢအဲၣ်ဘူၣ်ထူဘါယွၤဒိၣ်မး နကဆိၣ်ဂ့ၤအီၤဒီးနကစၢ်ဖိလံၤလၢဘၣ်ထွဲဒီးကိးဂၤဒဲး ပအိၣ်စ့ၢ်ကီးဒီးဖုသးရ့ၣ်ဘီပၢ် 90 လံ ကစၢ်သးဘိ နကဟ့ၣ်အီၤတၢ်ဂံၢ်တၢ်ဘါ ဟးထီၣ်က့ၤလီၤဖဲအကြၢးကဲအဃိတၢ်ဆိၣ်ဂ့ၤလီၤ. မ့ၢ်ဖုသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မး ဒီးကစၢ်သးဘိမ့ၢ်ပှၤလၢအမၤဝဲဒၣ် တၢ်အိၣ်ဖှိၣ်ဖိစၢၤသ့ၣ်တဖၣ်တုၤလၢအဝဲသ့ၣ်မၤဝဲဒၣ်တကဲလၢာ်လီၤ. ဃ့ကညးလဲၤကစၢ်လၢတၢ်အိၣ်လၢကစၢ်အမဲာ်ညါထီဘိပထံၣ်ဘၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ်ပဆၢဂ့ၤဘၣ်ဖုဖိကစၢၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆိၣ်ဂ့ၤအီၤ အိၣ်ဒီးစံးက့တၢ်ဆူးတၢ်ဆါလီၤ. ကလံၤတၢ်မၤတံာ်တာ်တဆံးတက့ၢ်လီၤ. ဘၣ်ဆၣ်ကစၢ်နဘျုးနဖှိၣ်ဖိအိၣ်ဆူၣ်အိၣ်ချ့ ပူၤကွံာ်ဒံးဘၣ်ထီၣ်တဆါအံၤ ကစၢ်မၤဘျါက့ၤအီၤ အိၣ်ဒီးဖံဆါလၢကဲထီၣ်တၢ်ဆိၣ်ဂ့ၤဆိၣ်ဝါ ကဲထီၣ်ဒိၣ်ထီၣ်ထီလၢအသးအိၣ် အဝဲတၢ်ခူသူၣ်ဒ်မ့ၢ်ပှၤသးဖှံတဂၤထီဘိလီၤ. 93 နံၣ်န့ၣ် မ့တမ့ၢ်လၢနသးဖှံန့ၣ် နလဲၤယ့ဒၣ်နတၢ်ကကဲဧါ. အခဲအံၤအဝဲဒၣ်ဟးထီၣ်က့ၤလီၤသးဝံၣ်သးဆၢတၢ်ဒ့တၢ်ကဲဂ့ၤကလံၣ်တၢ်လဲၤကဲဒံးအဃိ ဆၢဂ့ၤဘၣ်ဖံ အိၣ်ဆူၣ်အိၣ်ချ့ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဘၣ်ပပိာ်မုၣ်လၢမဲာ်ချံတထံၣ်တၢ် ကစၢ်နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးဘါထုကဖၣ်လီၤဆီဒၣ်တၢ်ဖံသရၣ်ဖံမ့ၢ်ရံၤ လၢမ့ၢ်တံၤသရၣ်စီၤဝါမါ ပဆၢဂ့ၤလၢတၢ်ထုကဖၣ်လီၤ. ဖံဒုးအိၣ်ဒီးသွံၣ်ထီၣ်တၢ်ဆးဆါတဆံးတက့ၢ် ပဆၢဂ့ၤလၢတၢ်ထုကဖၣ်ကပှဲၤပှဲၤဘၣ်အိၣ်ဆူၣ်အိၣ်ချ့ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢပအိၣ်ဒီးအါထ့မူမူကိးမုၢ်ဂီၤဒဲး ဘါထုကဖၣ်တၢ်ဒီးပှၤလီၤဒီးမ့ၢ်မိၢ်တဂၤလၢကဲထီၣ်ဒိၣ်ထီၣ်ထီဒိၣ်မး အဝဲသ့ၣ်မ့ၢ်ပှၤလၢအဲၣ်နၤပျံၤနၤဒိၣ်မး အါထ့မ့ၢ်ရံၤ နကဆိၣ်ဂ့ၤအီၤ 82 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ စးဝဲသ့ၣ်တဖၣ်ဖျါအိၣ်ဆူၣ်အိၣ်ချ့လၢကစၢ်အတၢ်ဂံၢ်တၢ်ဘါအဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်အဖိဒိၣ်မုၣ်ဖိလၢအမ့ၢ်ဝဲဒၣ် Dinosaur ကစၢ်ဘါထုကဖၣ်လီၤ. အဝဲဘၣ်သ့ဝဲဒၣ်ကလုၢ်တနွံခံဘျီ အဃိဘါထုကဖၣ်လၢကစၢ်ဖိမုၣ်အိၣ်ဒၣ်ပှၤတဂၤပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ်ဒီးကတဲာ်ကတီၤက့ၤတၢ်ဆိၣ်ဂ့ၤအသီသ့ၣ်တဖၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ညါအံၤဆူ ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးပထံၣ်ဘၣ်မ့ၢ်မိၢ်တဂၤလၢကလုာ်ဒိၣ်ဝ့ၢ်ဒိၣ်ဒိၣ်မး ဒီးကစၢ်ပထံၣ်ဘၣ်ထီဘိမ့ၢ်ပှၤလၢသန့ၤသးဘၣ်လဲၤခီဖျိဝဲဒၣ်စံးဆၢသူၣ်ဆၢတၢ်ဆူးတၢ်ဆါလီၤ. ဘၣ်ဆၣ်ပထံၣ်ဘၣ်ဝဲကတီၤသးဒီးအိၣ်ဆူၣ်အိၣ်ချ့ နကဆိၣ်ဂ့ၤဒီးမၤစၢၤဖုသရၣ်မၤကူဒီးဖံသရၣ်ဖီဘီရှဲသ့ၣ်တဖၣ် အိၣ်ကဒုဒီးအီၤလီၤ. နကဆိၣ်ဂ့ၤဖံဖုခံဂၤလၢကအိၣ်ဆူၣ်အိၣ်ချ့ဘၣ်ဘၣ်ဆူးလၢနၤ ပှဲၤပှဲၤဘၣ်လၢသးပှၢ်ဆၢကတီၢ်အံၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပညါဟုမုၢ်မိၢ်ဘါသကိးတၢ်ဒီးပှၤကိးမုၢ်လီၤ. ကစၢ်ပထံၣ်ဘၣ်ဒူၣ်ဖိထၢဖိတဒူၣ်မ့ၢ် ဒူၣ်ဖိထၢဖိလၢဘိၣ်ဘံသးလၢတၢ်ထုကဖၣ်ဒီးမ့ၢ်ဒူၣ်ဖိထၢဖိဖးဒိၣ်တဒူၣ်လၢရၤလီၤသးလၢအခိၣ်နီတဘ့ၣ် နကဆိၣ်ဂ့ၤဘၣ်ပတံၤသရၣ်ဒိၣ်ဆၣ်မူ လၢအဝဲဒၣ်အိၣ်ဒီးသူၣ်တၢ်ဂံၢ်စၢ်ဘါစၢ် ကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤအမါလၢခီၣ်လုၢ်ခိၣ်ဆါ ကစၢ်ကမၤဘျါက့ၤဒီးလၢဘီမုၢ်တၢ်သးခုကစီၣ်တၢ်လဲၤတၢ်က့ၤ နကဆိၣ်ဂ့ၤအီၤ တကးဒံးဘၣ်ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါအဲၣ်ထံကီၢ်မိၢ် ကစၢ်မ့ၢ်မိၢ်တဂၤလၢကဲထီၣ်ဒိၣ်ထီၣ်ထီဒိၣ်မး ဘၣ်လဲၤခီဖျိတၢ်ဒ်ခးဃံဃံလီၤ. ကစၢ်သးဘိယွၤ ဘၣ်ဆၣ်ပထံၣ်ဘၣ်လၢမ့ၢ်မိၢ်တဂၤလၢဆီလီၤသးလၢကစၢ်အပူၤလီၤ. တၢ်မံၤတၢ်မၤလၢစုထံၣ်န့ၢ်သ့ၣ်တဖၣ် ကစၢ်အံးထွဲကွၢ်ထွဲတကးဒံးဘၣ် ကစၢ်သးဘိယွၤ တၢ်ဖံးတၢ်မၤလၢဝဲဒၣ်ကူၣ်ထီၣ်ဖးလီၤကမၤခဲလၢာ်စ့ၢ်ကီး ကစၢ်ဧၢ နကဆိၣ်ဂ့ၤအီၤ နကလဲၤဃုာ်တၢ်ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဖိလၢဘၣ်ထွဲဒီးလံာ်လၢဘၣ်ထွဲဒီးတၢ်ဖံးတၢ်မၤသ့ၣ်တဖၣ်ခဲလၢာ်စ့ၢ်ကီး ကစၢ်ဘိၣ်ဘံဟံးဃာ်န့ၢ်အီၤဒီးလဲၤဃုာ်တၢ်ဒီးပၢဆှၢအီၤန့ၣ်တက့ၢ်. ကစၢ်ဧၢ ပစံးဘျုးနၤဒိၣ်မးလၢပအိၣ်ဒီးပိာ်တ့တိာ်ဖုဖံသ့ၣ်တဖၣ် သးပှၢ်လၢအဝဲသ့ၣ်ဟံးန့ၢ်လဲၤအိၣ်သကိးပၠီမၤပၠီအိၣ်ထဲပှၤသးပှၢ် 80 ဘျဲၣ်ဒီပုၢ်ဝဲၢ်သ့ၣ်တဖၣ် ဘၣ်ဆၣ်တနၢ်ဟူတၢ်နီတဂၤ ဒီးကစၢ်သးဘိယွၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးကအိၣ်ဆူၣ်အိၣ်ချ့ ပိာ်တ့တိာ်အမိၢ်လၢအိၣ်ဒီးသူၣ်ဃ့ထီစ့ၢ်ကီး ဘါထုကဖၣ်ဘၣ်အိၣ်ကသံၣ်ကသီအံၤ ကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤ ဟဲခီဖျိသးလၢနၤ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ပဒီးညါဖီဘျံးသ့ၣ်မးအမိၢ်လီၤ. ကစၢ်သးဘိယွၤအဖံ ကစၢ်သးဘိယွၤနဘျုးနဖှိၣ်လီၤ. 90 ဘျဲၣ်န့ၣ် ကစၢ်သးမ့တမ့ၢ်ပှၤတဂၤလၢကစၢ်ဟ့ၣ်အီၤတၢ်ဂံၢ်တၢ်ဘါန့ၣ် ဟးဒၣ်တၢ်တကဲ လုၢ်ဒၣ်ထံတကဲဘၣ်. မ့ၢ်ကစၢ်ခ့ပထံၣ်အဖံအိၣ်ဆူၣ်ချ့လၢကစၢ်ဘျုးဖှိၣ်ခိတၢ်ဘျုးလီၤဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ညါဖီဘျံးသ့ၣ်မးလၢအံးထွဲကွၢ်ထွဲအမိၢ်စ့ၢ်ကီး နကဆိၣ်ဂ့ၤအီၤ အဝဲစ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါစၢ်လၢဘၣ်ကလံၤအါန့ၢ် ဘၣ်တြီဃာ်ပာ်နီၤ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်တၢ်စိတၢ်ကမီၤလၢ အိၣ်ဒီးနၤကလီၤဘၣ်လၢညါဖီဘျံးသ့ၣ်မးအလိၤ ဒီးကစၢ်သးအိၣ်တုၤလၢထံၣ်ထီၣ်က့ၤပာ်ဒီးကလံၤတၢ်ဂံၢ်စၢ်ဘါစၢ်တခါအံၤခဲလၢာ်ကဘျါက့ၤဒီးသုတသ့ဘၣ်ကလံၤတဂၤ ဘါထုကဖၣ်ကွၢ်တၢ်သးကညီၤဆူနၤ ဒီးကစၢ်သးဘိယွၤကွၢ်ဒီး လၢကစၢ်ကမၤစၢၤကစၢ်ဖိမုၣ်လီၤ. မၤဝၤစၢ်လၢဘၣ်အိၣ်ဝဲဒၣ် ကလံၤကသံၣ်ကသီစ့ၢ်ကီး ဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်ဧၢ ဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးကဲဒိၣ်အမိၢ်လၢမဲာ်ချံတၢ်ဂံၢ်စၢ်ဘါစၢ် နကဆိၣ်ဂ့ၤအီၤ ဒီးနကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်မၤဖိလံၤပၢ်လၢနၤကလံၤထီၣ် ပဆၢဂ့ၤလၢတၢ်ထုကဖၣ်လီၤ. ဘၣ်ဘျုးဘၣ်ဆိၣ်လၢနသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးပတံၤလူၤမီၢ်လီၤ. ဘါထုကဖၣ်လၢဂီၤထီဘိခီၣ်လ့ၢ်ခိၣ်ဆါ ဒီးတကးဒံးဘၣ် ခိၣ်သးဃံဆါတခါအံၤကစၢ်ဧၢ တနံၤအံၤကစၢ်သးဘါထုကဖၣ်လၢဝဲဒၣ်အဂီၢ်ဘၣ်လဲၤပျးသးလၢဝ့ၢ်တကူၣ်အိၣ်လီၤ. အဃိဘါထုကဖၣ်လၢနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတၢ်ဆူးတၢ်ဆါသ့ၣ်တမ့ၢ်တၢ်ဒိၣ်ဒိၣ်မုၢ်မုၢ်တဂ့ၤ ပကွၢ်ဒီးတၢ်သးကညီၤဆူနၤဒီးအးလီၤဒီးခးဆူတၢ်ထုကဖၣ်လၢကစၢ်ဖိခွါတဂၤအံၤအဂီၢ်န့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပ ဘါထုကဖၣ်လီၤဆီ ပဒီပုၢ်ဝဲၢ် ကစၢ်သးဘိယွၤဧၢ တီကလုာ်ထူဖံ နကဆိၣ်ဂ့ၤအဖံအဘီဒီးစုခုၣ်ကီၢ်ခုၣ်တခါအံၤ ကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ဒီးတကးဒံးဘၣ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပူပူၤဟံၣ်အိၣ်ဒီးဖံသးပှၢ်တဂၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤခိၣ် ပဘါထုကဖၣ်လီၤဆီတၢ် ကစၢ်ပတံၤအ့ဒြူပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကဟ့ၣ်အီၤတၢ်စိတၢ်ကမီၤ ဒီးတကး 11 နံၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးဃုာ်ဒီးမါလၢသးပှၢ်ဆၢကတီၢ် နကဆိၣ်ဂ့ၤအီၤမါဒ်ဟဲတုၤကိးမုၢ်နံၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တကးပအိၣ်ဒီးညါစီၤဖိမိၢ် ဒီးဖိလံၤသ့ၣ်တဖၣ်လီၤ. ကစၢ်ပထံၣ်ဘၣ်ဖံ အဝဲဒၣ်ဘၣ်ဆိၣ်ဂ့ၤ မ့ၢ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ် ဘၣ်ဆၣ်ကစၢ်ပထံၣ်ဘၣ်လၢကစၢ်ဘျုးဖှိၣ်အဃိ အဝဲဒၣ်အိၣ်ဆူၣ်အိၣ်ချ့ ဒီးကစၢ်ဆိၣ်ဂ့ၤအီၤန့ၣ်လီၤ. ဘါထုကဖၣ်စ့ၢ်ကီးလၢပအိၣ်ဒီးတံၤခ့ၣ်ကၠံပၢ် နကဟ့ၣ်အီၤတၢ်ဂံၢ်တၢ်ဘါလၢသုးထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကၢ်ကၠ့မိၢ်လၢသးပှၢ်ဆၢကတီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ် သရၣ်ဆါအမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးမၤမုၢ်ဆံမံၤဝါပိာ်မုၣ် နကဆိၣ်ဂ့ၤအညါ ကစၢ်သးနကဟ့ၣ်အီၤတၢ်ဂံၢ်တၢ်ဘါ ဘၣ်လဲၤခီဖျိတၢ်ခွဲးတၢ်ယာ် ကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ တံၤသကိးဘံၣ်ထူ ဘါထုကဖၣ်လၢအဂီၢ်လီၤ. ကစၢ်သးမ့ၢ်တၢ်ဖိပှၤပၢၤလီၢ်ဆ့ၣ်နီၤလီၤ. တဘျီဘျီဒ်ကစၢ်သးသးပှၢ်ဒီးလံအဃိ ဟးဃၢထီၣ်တစဲးလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခိၣ်လၢစီလၢမၤတံာ်တာ် ကစၢ်ကမၤဘျါက့ၤဒီးသွံၣ်ပံာ်တခါအံၤ ကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. ပစံးဘျုးနၤဒိၣ်မးလၢပဒ့မုၣ်သရၣ်ဘိၣ်အ့ၣ်ထူလီၤ. ကစၢ်သးဝဲဒၣ်က့ၤ ကစၢ်ဟ့ၣ်အီၤတၢ်လၤတၢ်ကပီၤလၢအဝဲဒၣ်အိၣ်ဟုးအသးအဃိ ကစၢ်တုၤဆၢကတီၢ်ဘၣ်ကဆံးစၢ်ဂ့ၤဘၣ်ဒီး မ့ၢ်ပှၤတဂၤလၢဟ့ၣ်လီၤသးလၢတၢ်ဂိၢ်တၢ်ဒ့တၢ်အူ နကဆိၣ်ဂ့ၤအီၤထီဘိဒီးဃုာ်ဒီးဝးသးဘိဒီးတၢ်ဖံးတၢ်မၤလၢစံးထံၣ်န့ၣ်ခဲလၢာ်ခဲဆ့ ဒီးတကးဒံးဘၣ်ကစၢ်ဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်တံၤဘံၣ်ထူဒီးဒူၣ်ဖိထၢဖိဘၣ်စလၢနၤညါမိၢ် ပဆၢဂ့ၤလၢတၢ်ထုကဖၣ်လီၤ. ဘၣ်ဘျုးဘၣ်စလၢနၤသပှၢ်ပှၢ်လၢတၢ်အိၣ်လၢကစၢ်မဲာ်ညါကိးမုၢ်ဂီၤအံၤ ကစၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢကစၢ်ကမၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါဒီးကနၢ်ဟူဒီးဘၣ်ကစီၣ်ထဲမုၢ်ကိးဂၤဒဲး ဒီးလၢအဟံၣ်ပူၤစ့ၢ်ကီးတကလုာ်အမိၢ်လၢကလံၤမၤတံာ်တာ်လီၤ. ဘါထုကဖၣ်လၢကစၢ်ဧၢ အဝဲဒ်ဟးထီၣ်က့ၤလီၤဖဲအကြၢးသ့ဒ်ကစၢ်ဘျုးဖှိၣ်အဃိ ဟးထီၣ်က့ၤလီၤက့ၤဒီးကအိၣ်ဆူၣ်အိၣ်ချ့ ဒီးနကဆိၣ်ဂ့ၤညါမိၢ်ဒီးဖိလံၤဒီးဒူၣ်ဖိထၢဖိလၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်အပူၤစ့ၢ်ကီး ဒီးန့ၢ်တၢ်ဂ့ၤအဖုလၢစံးဆ့အံၤတၢ်ဆူးတၢ်ဆါမၤတံာ်တာ်ကစၢ် ဘါထုကဖၣ်လၢကစၢ်ကမၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ပအိၣ်စ့ၢ်ကီးဒီးညါဘဲ လၢအိၣ်လၢညါဝံဟံၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဘါထုကဖၣ်စ့ၢ်ကီးဖုသရၣ်ဖိလ့ၣ် မၤဒီမါခံဂၤလၢသးပှၢ် 80 ဘျဲၣ် နကဆိၣ်ဂ့ၤအီၤတၢ်ဂံၢ်တၢ်ဘါ ဒ်န့ၣ်အသိးပဆၢဂ့ၤဘၣ်သရၣ်ဘံယၤမ့ၢ်အမိၢ် အခံဒံက့ၤလၢသဂီၤလံ နံၣ် 100 ဘျဲၣ်လံ နကဆိၣ်ဂ့ၤဘၣ်ဖံကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤသရၣ်မုၣ်ထံမူအမိၢ်သးပှၢ် ပဆၢဂ့ၤလၢတၢ်ထုကဖၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးဖံ တၢ်သိၣ်သီဘၣ်သ့ၣ်တဖၣ်ကလီၤဘၣ်လၢလံၤသ့ၣ်တဖၣ်အလိၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီးဖံဖဲထူ လၢအစုတခီ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် သုးပျၢတၢ်သကံတကးခဲလၢာ်ခဲဆ့န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢသရၣ်စၣ်စံလိပၢ်လၢကစၢ်သးဘိယွၤဧၢ နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤနဆိၣ်ဂ့ၤအီၤသပှၢ်ပှၢ်လီၤ. ကစၢ်ပထံၣ်ဘၣ်လၢကလံၤမ့ၢ်မၤတံာ်အီၤမ့ၢ် မ့ၢ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် မ့ၢ်အိၣ်ဒီးတၢ်သးသုးဘၣ်ဆၣ်အိၣ်ဒီးဖိလံၤသ့ၣ်တဖၣ်လၢအံးထွဲကွၢ်ထွဲအဃိ နကဆိၣ်ဂ့ၤဖိသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဆိၣ်ဂ့ၤဒီးမၤစၢၤသရၣ်မုၣ် စံးစံးကၠီၤအမိၢ်ပၢ် ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ် ဘုစဲ ကစၢ်သးဘါထုကဖၣ်လၢဖု မံၤပှၢ်ပိာ်ခွါ ဃီစံဘျဲၣ်လံ မ့ၢ်ကဲတၢ်အဲၣ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပတံၤစၣ်တံၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ, တံၤသကိးဖးဝ့ၢ်ဖိ ဘါထုကဖၣ်လၢအဂီၢ်လၢကလံၤမၤတံာ်တာ်အီၤလၢ 5 နံၣ်ဃၣ်ဃၣ်လံ, ကစၢ်ပကွၢ်တၢ်သးကညီၤဆူနၤလီၤ. ဆၢကတီၢ်ဘၣ်ဒုးကစၢ်ယွၤကမၤတၢ်ပသ့ၣ်ညါ ဒီးစံးဘျုးဆိစ့ၢ်ကီးကစၢ်ယွၤန့ၣ်လီၤ. ပအိၣ်စ့ၢ်ကီးဒီးမၤဘီလ့ၣ် ကစၢ်လၢကလံၤမၤတံာ်တာ် ကစၢ်ဟးထီၣ်က့ၤလီၤက့ၤကန့ၢ် နကတဲာ်ကတီၤတၢ်ဆိၣ်ဂ့ၤဒီးကမ့ၢ်ပှၤလၢအခုၣ်ဟး, ဒီးကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဘါထုကဖၣ်စ့ၢ်ကီး အန့ၣ်ပံပံလၢကလံၤမၤတံာ်တာ် ကစၢ်ကမၤဘျါက့ၤ, ဆိၣ်ဂ့ၤဒီးမၤစၢၤသရၣ်မုၣ်စၢ်လါမုၢ်အဝဲၢ် လၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါတကးဒံးဘၣ် သရၣ်မုၣ်စၢ်လါမုၢ်ပှၤသးဖှံတၢ်ထီဘိလီၤ. ဘၣ်ဆၣ်ဝဲဒၣ်ခီၣ်လ့ၢ်ခိၣ်ဆါတခါအံၤ ကစၢ်ကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်ဟ့ၣ်အီၤတၢ်ဂံၢ်တၢ်ဘါ, ဒီးအိၣ်စ့ၢ်ကီးဒီးနလိၤသ့ၣ်ယီၤက့ ဘါထုကဖၣ်လၢကစၢ်ကမၤဘျါက့ၤ ဒီးဟ့ၣ်က့ၤအီၤတၢ်စိတၢ်ကမီၤ, ဒီးတကးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ပှၤလၢဟ့ၣ်လီၤတ့ၢ်လံအသးသိးဆိၣ်ဂ့ၤဘၣ်ဒ်မ့ၢ်ပှၤကွၢ်သိတၢ်အသိး နကဆိၣ်ဂ့ၤဘၣ်စ့ၢ်ကီးဒ်ပှၤအသိဖိသ့ၣ်တဖၣ်လၢအိၣ်လၢတၢ်လီၢ်အါပူၤအါတီၤလၢဘၣ်အိၣ်ပြံပြါအဆၢကတီၢ်ဒၣ်လဲာ် ကစၢ်နကဆိၣ်ဂ့ၤအီၤ ဒီးနကဟ့ၣ်အီၤထးခိၣ်အစိကမီၤ လၢခီဖျိသးလၢကစၢ်ဆိၣ်ဂ့ၤဘၣ်ဖုပိာ်မုၣ်လၢအိၣ်ဒီးကလံၤမၤတံာ်တာ်ဒီးစုတခီတၢ်ဘၣ်လီၤဘၣ်စးတအိၣ်ဒံး ဘါထုကဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီတၢ်ပရၢသရၣ်မုၣ်နၢ်ၡ့မိၣ် ဘါသကိးတၢ်ဒီးပှၤလီၤ. ကိးမုၢ်ဂီၤနကဆိၣ်ဂ့ၤအီၤ မၤက အဝဲအကၠီညါဟးတသ့ဘၣ် ဘၣ်ဆၣ်ပထံၣ်ဘၣ်မၤကဟဲဘှံးဟဲဘါယွၤပသးခု ကစၢ်နကဆိၣ်ဂ့ၤအဝဲစ့ၢ်ကီးအိၣ်ဒီးတလိသ့ၣ်ယီၤ အိၣ်ဒီးစ့ၢ်ကီးဒီးကစၢ်သးဘိယွၤဧၢ အသွံၣ်တလိသ့ၣ်တဖၣ်အံၤလီၤ. ဘါထုကဖၣ်လၢနကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤစီၤဖိဒါမိမ့ၢ်ဂ့ၤ သရၣ်အဲၣ်ဝါမ့ၢ်ဂ့ၤ ကိၣ်အီကူးစတံမ့ၢ်ဂ့ၤ သရၣ်ဟ့ၣ်သါမံၤဝၤပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤအန့ၣ်အၡၢ်လၢကလံၤမၤတံာ်တာ် ဘါထုကဖၣ်လီၤ. ဘၣ်အီတၢ်အီတၢ်လၢပာ်အံၤလီၤ နကဆိၣ်ဂ့ၤဝဲလၢအံးထွဲကွၢ်ထွဲဟ့ၣ်အီၤတၢ်သးစူၤတၢ်ဂံၢ်တၢ်ဘါ ဒ်သိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်ဒီးတံၤလုၢ်ပှ့ၤဒီးအမိၢ်သးပှၢ်လီၤ. နကဆိၣ်ဂ့ၤဖံဒီး နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ပှၤလၢသးဖှံထီဘိလီၤ. နကဆိၣ်ဂ့ၤဘၣ်စ့ၢ်ကီးဒီးအလံၤမုၣ်ဖိနွံနွံစ့ၢ်ကီး ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ကစၢ်ကဟ့ၣ်က့ၤအီၤတၢ်စိတၢ်ကမီၤန့ၣ်တက့ၢ်. ဒီးကစၢ်ကမၤဘျါက့ၤတၢ်ဆူးတၢ်ဆါ ပအိၣ်ဒီးဖံအမလ့ၣ်ဖံ ဘါထုကဖၣ်လီၤ. 90 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီးတၢ်အဲၣ်ဖိအမိၢ် နကဆိၣ်ဂ့ၤအီၤ ခီၣ်ကၢ်တခါန့ၣ် ဘျါက့ၤလံအဃိ တၢ်ဘျုးမၤစၢၤသး အဲၣ်ဖီထူမံၤဝၤပိာ်မုၣ် ကစၢ်ကိးဆူၣ်ချ့ဒီးက့ၤဘၣ်ဒီးဖံးဘၣ်မၤဝဲက့ၤတၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ညါစံးဘၣ်မိၢ်ဘါသကိးတၢ်ဒီးပှၤ နကဆိၣ်ဂ့ၤသုထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဃုာ်ဒီး အဒိၣ်မုၢ်လၢမ့ၢ်သရၣ်မုၣ်ကၠဲးစမံမိၢ် ဘါထုကဖၣ်လၢဖံဂီၢ်လီၤ. နကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ တံၤဒဝါလ့ပၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤကိးဒီးတၢ်ဂံၢ်တၢ်ဘါဒီးတၢ်စိတၢ်ကမီၤဟဲခီဖျိသးလၢနၤဒီးလဲၤတၢ်လၢတၢ်သူၣ်ဖှံသးညီ ညါသးဒုးမိၢ်ဘါသကိးတၢ်ဒီးပှၤလီၤ. ပဆၢဂ့ၤအီၤလီၤ. ကစၢ်သုစံးဆၢသုဆၢတၢ်ဆူးတၢ်ဆါမၤတံာ်တာ် ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ်ယွၤမုၢ်ဆါဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတံၤသကိးဖးလ့ မံၤဝၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ 90 ဘျဲၣ်လံ ဖံကစၢ်သးဝဲဟးတကဲဘၣ် ဘၣ်ဆၣ်မ့ၢ်ပှၤတဂၤလၢကဲထီၣ်ဒိၣ်ထီၣ်ထီဒိၣ်မးလၢမ့ၢ်ပှၤအဲၣ်ဘူၣ်ထူဘါယွၤဒိၣ်မး နကဆိၣ်ဂ့ၤဖံ သးလၢအိၣ်ဒီးအီအံၤကလီၤဘၣ်လၢဖိလံၤသ့ၣ်တဖၣ်အလိၤ လၢမ့ၢ်တၢ်အဲၣ်ယွၤပျံၤယွၤသ့ၣ်တဖၣ်အံၤ ကိးဂၤဒဲးအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးညါထံဖီ လၢဘၣ်ထီၣ်ဃာ်အသးလၢစဲး နကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤမညါစၢ်လါမိၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ နက့ၤထီၣ်အီၤဒီးပၢဆှၢဖိခွါစၢ်လါလါအိၣ်လၢလီၢ်မံခိၣ်ယံာ်လံ ကစၢ်သးအိၣ်ခိးတခီမၤဘျၢတန့ၢ်ဘၣ်အဃိ ဘါထုကဖၣ်လၢနစိကမီၤကလီၤဘၣ်လၢစၢ်လါလါအလိၤ ဒီးကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးမၤတၢ်မူ ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤဆၢန့ၢ်သးမူ အဝဲသွံၣ်ဝါအါအံၤ ကစၢ်ဘျုးဖှိၣ် တတြီဘၣ်သွံၣ်ယံာ်လံ ကစၢ်ဘျုးဖှိၣ်လီၤ. တၢ်ဘျုးနကတဲာ်ကတီၤတၢ်ဆိၣ်ဂ့ၤ ဒီးဟ့ၣ်အီၤတၢ်ဂံၢ်တၢ်ဘါ ဒီးကစၢ်သးကိးဆူၣ်ချ့ဒီးဖိမုၣ်တဂၤလၢတၢ်မၤလိမၤဒိး နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ဖံဖု လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိၣ်ဒီးမၤပျၢ်ဖဲဘါထုကဖၣ်လၢအဂီၢ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကးဒီးဖိမုၣ်ဖိလၢဘၣ်အိၣ်ထံလၢအကပၤ ဖိမုၣ်တလံၤနၢ်ဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပကွၢ်တၢ်သးကညီၤဆူနၤ ပအိၣ်ဒီးကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤ လၢကွၢ်တၢ်သးကညီၤဆူနၤတနီၤ ဒူၣ်ဖိထၢဖိသ့ၣ်တဖၣ် ကစၢ်သးလီၤဆီဖံခူဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အိၣ်ဆိၣ်ဖံဖီဒိၣ် နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိတနီၤလၢအိၣ်လၢကစၢ်အမဲာ်ညါ လီၤဆီဒၣ်တၢ်ပၢခွါလၢာ်ထူ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ ကစၢ်သးဝဲ အဝဲဒၣ်က့ၤဘၣ်အိၣ်လၢတၢ်ဖီၣ်ဃာ်ဆၢဃာ်လီၤလၢလါလၢကဟဲတဘ့ၣ် အဝဲဒၣ်ကဘၣ်စံးဆၢတၢ်လီၤ. ဘါထုကဖၣ်လၢကစၢ်နကတဲာ်ကတီၤတၢ်ဆိၣ်ဂ့ၤလၢအဂီၢ် ဒ်န့ၣ်အသိးပအိၣ်စ့ၢ်ကီးဒီးခွါလ့ကပီၤ လၢဘၣ်တၢ်ဖီၣ်ဃာ်ဆၢဃာ်စ့ၢ်ကီး ဘါထုကဖၣ်လီၤ. ကစၢ်သးဘိယွၤဧၢ, တၢ်စံးတၢ်ကတိၤသ့ၣ်တဖၣ်ခဲလၢာ်ကဘၣ်လီၤဘၣ်စး ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ကပူၤဖျဲးဒီးတၢ်စံၣ်ညီၣ်ဖးဒိၣ်သ့ၣ်တဖၣ် ဒီးအဒိၣ်ကတၢၢ်ကစၢ်သးဘိယွၤဧၢ, နကတဲာ်ကတီၤက့ၤတၢ်ဆိၣ်ဂ့ၤဒီးကမ့ၢ်ဖိသ့ၣ်တဖၣ်လၢထံၣ်ဘၣ်က့ၤကစၢ်မၤဘျုးအီၤ, ဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤပအိၣ်စ့ၢ်ကီး ဒီးကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါလၢသူၣ်က့သးပှၢ်ဆၢကတီၢ်သ့ၣ်တဖၣ် ပစၢ်ဖံဖီဂ့ၤ နကဆိၣ်ဂ့ၤအီၤတၢ်ဂံၢ်တၢ်ဘါ ဃီဆံဘျဲၣ်မၤကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤ ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤဆိၣ်မၤစၢၤဘၣ်စ့ၢ်ကီး တံာ်တာ်ကဒုဘါထုကဖၣ်လၢအဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကိးအဒူမိၢ် ဖံသရၣ်မုၣ်သးပှၢ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဆိၣ်ဂ့ၤဘၣ်စ့ၢ်ကီး ဒ်ထံဖိကီၢ်ဖိ နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပအိၣ်စ့ၢ်ကီးဒီးဖံမုၢ်ကၠိ ဘါထုကဖၣ်လီၤ. ကစၢ်နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီး ဒီးတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်ဒီးသးကညီၤဆူနၤ, ဒီးဘါထုကဖၣ်လီၤဆီဒၣ်တၢ်ပထံကီၢ်တဘ့ၣ်လီၤ. ကစၢ်သးဘိယွၤနကဆိၣ်ဂ့ၤပှၤလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်တခါ ပကအိၣ်ဒီးတနီၤအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဒ်နသူတ့ၢ်လံအီၤအဝဲသ့ၣ်တဖၣ် တၢ်ဆၢတဲာ်မ့ၢ်ဂ့ၤ တၢ်ခွဲးတၢ်ယာ်ခဲလၢာ် ယွၤအလၤကပီၤကအိၣ်ဖျါထီၣ် ဒီးပအိၣ်ဒီးက့ၤပစံးတၢ်ဆါအံၤလၢဘူၣ်သကိးဘါသကိးတၢ်တဖၣ် နကဆိၣ်ဂ့ၤပှၤမၤသကိးကိးဂၤဒဲး ကစၢ်လၢဒိၣ်ကတၢၢ်တုၤလၢအဆံးကတၢၢ် ပဒီးတရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤကိးဂၤဒဲးန့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤကစၢ်ဖိမုၣ်ဖိခွါတနီၤမ့ၢ်ပှၤလၢမၤဒိၣ်တၢ်ဖံးတၢ်မၤ ဆိၣ်ဂ့ၤအဝဲသ့ၣ်တဖၣ် တနီၤမၤလၢ NGO တၢ်ဖံးတၢ်မၤ တနီၤမၤလၢ company တၢ်ဖံးတၢ်မၤ ဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး တနီၤကစၢ်မ့ၢ်ပှၤလၢလဲၤဖံးလဲၤမၤထံအကီၢ်လီၤ. ကစၢ်သးဘိနၢ်ဟူဘၣ်ပုၢ်ဒ့မုၣ်ထူကတြ့ၣ် ပှၤဂၤတနံၤဘၣ်ကွဲးဒီးအခီၣ် လဲၤမၤလၢမလ့ၡါဒီးခီဖျိလၢဒီး ဆိုင်ကယ် ဒီးကါတဲာ်ဘၣ်ဒီးအခီၣ်ကးလီၤအဃိ ဘါထုကဖၣ်လၢတၢ်ဘၣ်လီၤဘၣ်စးကမၤက့ၤသး လၢပှၤထံပှၤကီၢ်သုတသူၣ်အံၣ်သးဆံးဒံးဒီး ကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤဒီးခီၣ်တခါအံၤကဘၣ်လီၤဘၣ်စးက့ၤသးခဲလၢာ်ခဲဆ့ ဒီးတၢ်ခွဲးတၢ်ယာ်ခဲလၢာ်ကဘၣ်လီၤဘၣ်စးဒီး ကစၢ်သးဘိဒိးန့ၢ်က့ၤတၢ်ဘၣ်လီၤဘၣ်စးလၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်ဘိၣ်ဘံဒီးကစၢ်သး အးလီၤကစၢ်ဖိမုၣ်တဂၤအံၤ ဒီးတၢ်ဆူးတၢ်ဆါခဲလၢာ်လၢကစၢ်ကမၤဘျါက့ၤဒီးဟ့ၣ်က့ၤတၢ်စိတၢ်ကမီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနီၤမ့ၢ်ပှၤလၢလဲၤဖံးလဲၤမၤလၢထံဆၢကီၢ်ဆၢသ့ၣ်တဖၣ် နကဆိၣ်ဂ့ၤအီၤ ဒီးတနီၤကစၢ်သးဘိမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးလိၣ်ကစၢ်တၢ်ပၢတၢ်ဆှၢလၢတနီၤကစၢ်သးဟီၣ်ခိၣ်က့ၤဒီးဟီၣ်ခိၣ်တၢ်သး ညါတ့ၢ်လၢအဂ့ၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢကစၢ်သးဘိယွၤဧၢ, မၤသ့ၣ်ဝၣ်ကဆီတၢ်ဖံးတၢ်မၤလီၤ. ပတ့န့ၢ်ရူကဆီ တဒုလၢကစၢ်အခီၣ်ဆါဒီးအခီၣ် သ့ၣ်ဖး ဘါထုကဖၣ်လၢကစၢ်နကမၤဘျါက့ၤ ဒီးဟ့ၣ်က့ၤအီၤတၢ်စိတၢ်ကမီၤတကးဒံးဘၣ် ပှၤလၢမၤသ့ၣ်မၤဝၣ်ကဆီတၢ်ဖံးတၢ်မၤကိးဂၤဒဲး ကအိၣ်ဆူၣ်အိၣ်ချ့ ကပူၤလၢဒီးကဆီသိလီၤသ့ၣ်တဖၣ် ဒီးတၢ်ခဲလၢာ်ကဘၣ်လီၤဘၣ်စးအသး မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနီၤမ့ၢ်ပှၤလၢအနီၢ်သိလ့ၣ် ဘါသကိးတၢ်ဒီးပှၤကစၢ်နီၢ်သိလ့ၣ် တနီၤအိၣ်ဒီး appointment သ့ၣ်တဖၣ် တနီၤကစၢ်သးအိၣ်လၢဟံၣ်လၢဃီ ဘၣ်ဆူးဘၣ်ဆါ တနီၤအိၣ်လၢတၢ်ဆါဟံၣ်ဘၣ်ဆူးဘၣ်ဆါသ့ၣ်တဖၣ် ဘါထုကဖၣ်လီၤ. မၤတသ့ဘၣ်ကစၢ်ယွၤမၤသ့လီၤ. ပဒီးပှၤကလုာ်ပှၤကညီသ့ၣ်တဖၣ် ကတိၤကဆှၣ်လီၤသးလၢကစၢ်မဲာ်ညါ ပဒီးထံဖိကီၢ်ဖိသ့ၣ်တဖၣ် လီၤဆီသူၣ်စၢ်သးဘီၣ်လၢဘၣ်ကွၢ်ဆၢၣ်တၢ်စၢဃာ်လၢသ့အိၣ်ဂၤအိၣ်မ့ၢ် ဘၣ်စၢဃာ်လၢ games သ့ၣ်တဖၣ် ခဲအံၤဘၣ်တၢ်စၢဃာ်လၢတၢ်ပျံၤတၢ်ဖုးသ့ၣ်တဖၣ် ဘါထုကဖၣ်လီၤ. ကစၢ်တနံၤအံၤပကွၢ်တၢ်သးကညီၤဆူနၤဒီးထိၣ်ကဆှၣ်လီၤသးလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်န့ၣ် ကစၢ်ကသုးကျဲၤကတဲာ်ကတီၤတၢ်ဂ့ၤတၢ်ဝါသ့ၣ်တဖၣ် ကမ့ၢ်ပှၤလၢသ့ၣ်ညါလီၤလုၢ်ပှ့ၤစ့ၢ်ကီး ဒီးကဲထီၣ်တၢ်ဆိၣ်လၢယွၤအလၤကပီၤဒိၣ်ဒိၣ်အါအါကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤတၢ်ဘျုးဒိၣ်မးလၢကစၢ်နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါ လၢပကမ့ၢ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢအဒိးသန့ၤဒိးပၢဒိးဆှၢသးလၢနၤဒီး အးလီၤသးလၢကစၢ်စုပူၤဒိၣ်ဒိၣ်မုၢ်မုၢ် ဒီးကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးဖိလၢအိၣ်ဒီးလဲၤတၢ်လဲၤမၤလိတၢ်လၢထံအကီၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဖိခွါသ့ၣ်အိၣ်ဒီး ကစၢ်သးလၢတၢ်ဒီးစဲဘူးကစၢ်နကဆိၣ်ဂ့ၤတၢ်ခဲလၢာ်ဘၣ်လီၤဘၣ်စးသးအဃိတၢ်ဘျုးဒိၣ်မးန့ၣ်လီၤ. ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ဒီးထံကီၢ်ဖျီစိ ဘါထုကဖၣ်လၢအဂီၢ်လီၤ. ခီၣ်ကံၢ်တၢ်ခဲလၢာ်ကဘၣ်လီၤဘၣ်စး ဘၣ်ဒဲးပတ့မံၤပှၤပိာ်ခွါ လၢအယိၤဒ့ဆံးဆံးခါ ဘါထုကဖၣ်လၢကစၢ်နကမၤဘျါက့ၤ ဒီးတကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ဘါထုကဖၣ်တံၤသကိးနံၤအဂီၢ်, ဘါထုကဖၣ်ဘၣ်တြီတၢ် chemo တကးဒံးဘၣ် ပအိၣ်စ့ၢ်ကီးဒီးပဒိၣ်ပှဲၤ Joseph တံၤသရၣ် Joseph ဝါ လၢဘၣ်ဆဲးဝဲဒၣ် chemo တကးဒံးဘၣ် ပအိၣ်စ့ၢ်ကီးဒီးကစၢ်သးမၤအါမုၢ်လၢဘၣ်သရၣ်မၤအါမုၢ်လၢဘၣ်ဆဲး chemo ပအိၣ်စ့ၢ်ကီးဒီး ကစၢ်သးဖျါဆဲးဖု ကစၢ်နကဆိၣ်ဂ့ၤအီၤ နကဲထီၣ်တၢ်အံၤတၢ်ဘါ ခီဖျိသးနၤဒီးတၢ်ဆူးတၢ်ဆါလၢအမၤတံာ်တာ်သ့ၣ်တဖၣ်ခဲလၢာ် သုတမ့ၢ်ကီး cancer ဘါထုကဖၣ် အးလီၤတၢ်ခဲလၢာ်ဆူနၤလီၤ. စံးဘျုးနၤလၢသရၣ်မုၣ်အဝါဖီ ကစၢ်ဘျုးဖှိၣ်ဖိ အိၣ်ဝဲဒၣ်တၢ်ပူၤဖျဲးဒီး cancer တၢ်ဆူးတၢ်ဆါအဃိ ပသးခုစ့ၢ်ကီးဒိၣ်မးလီၤ. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢခူထူမူလၢဘၣ်ကွၢ်ဆၢၣ်မဲာ်ကီၢ်အံၤ cancer ကစၢ်ကမၤဘျါက့ၤတကးဒံးဘၣ် ပဒီပုၢ်ဝဲၢ်မုၣ်စၢ်လီၤအဲၣ်လၢဘၣ်ဆဲးတၢ် chemo သရၣ်မုၣ်အ့ဘ့းန့စၢ် ဘါသကိးတၢ်နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ပဒီပုၢ်ဝဲၢ်လၢဘၣ်ဆဲးတၢ် chemo သ့ၣ်တဖၣ် အိၣ်တဘျုးဒံးတဘျုးဂၤလီၤ. ကစၢ်နကဆိၣ်ဂ့ၤမၤစၢၤအီၤသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ကစၢ်သးဘိယွၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်လၢမ့ၢ် cancer အဃုဃာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပှၤနစၢ်ဖိယ့ၣ်ၡူးခရံာ်အမံၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်သးဘိယွၤဧၢ လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး ကစၢ်ဒီတဒီလၢတၢ်လဲၤတၢ်က့ၤ ယံာ်ထီၣ်ကဒီးပၢဆှၢသ့ၣ်တဖၣ်ကိးဒံနီၢ်ဂၤဒဲး ယွၤအလၤကပီၤကအိၣ်ဖျါထီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ပအိၣ်ဘၣ်လၢထံကီၢ်တဘ့ၣ်အပူၤအဃိ ပစံးဘျုးကစၢ်ဒိၣ်မးလၢပနာ်လၢကစၢ်ပာ်လီၤပှၤအဃိ ပကမ့ၢ်ခ့ခါစီၤယိၤသးသ့ၣ်တဖၣ်လၢကဲထီၣ်တၢ်ဆိၣ်ဂ့ၤ လၢပအိၣ်ဒၣ်အလီၢ်ဒီးပှၤအါဂၤကဘၣ်ဆိၣ်ဂ့ၤဃုာ်ဒီးကစၢ်သးဘိယွၤဧၢ ထံကီၢ်တဘ့ၣ်မ့ၢ်ကွၢ်ဒ်က့ၤ တၢ်ဒုးတၢ်ယၤသ့ၣ်တဖၣ် အါဝဲဒၣ်ဒိၣ်မး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်တၢ်ဒုးတၢ်ယၤလၢကီၢ်ကယၤ လၢကီၢ်စီထံထံကျိမုၢ်ထီၣ်တပၤ, တကးဒံးဘၣ်လၢသးဒၣ်, တကးဒံးဘၣ်လၢကညီကီၢ်တပၤ လၢစးသးဘိလၢခီတပၤ, ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢကစၢ်တီအူပီၣ်ပၢ်သ့ၣ်တဖၣ်စ့ၢ်ကီး ပထံၣ်ဘၣ်ဝဲဒၣ် ကစၢ်သးဘိဘါထုကဖၣ်လီၤ. ဒီပုၢ်ဝဲၢ်သ့ၣ်တဖၣ်အံၤ ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီး တနံၤအံၤတၢ်ခံးစိကမီၤလၢကးဘၢဃာ်အမဲာ်အံၤန့ၣ် လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်မၤလီၤကဆှၣ်ကွံာ်ဒီးကမ့ၢ်ဖိအသ့ၣ်တဖၣ်လၢကစၢ်ယွၤအသးပၢက့ၤတၢ်သးလၢအကွံာ်ကအိၣ်က့ၤဒ်တၢ်ညၣ်အသးအသိး နမၤသ့န့ၣ်လီၤ. ကစၢ်သးဘိဖိကစၢ် တနံၤအံၤပဘါကစၢ်ယွၤမ့ၢ်တၢ်သ့တၢ်လၢာ်လၢမ့ၢ်ပှၤအလီၢ်လးကစၢ်အဃိန့ၣ် ပအးလီၤထံကီၢ်တဘ့ၣ်အံၤ ဒီးပှၤလၢအပာ်ဒိၣ်ယွၤသ့ၣ်တဖၣ်ကပၢက့ၤတၢ်, ဒီးကီၢ်ပယီၤအံၤကမ့ၢ်လၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိလၢဘူၣ်သကိးဘါသကိးတၢ် တနီၤမ့ၢ်ခဝံဆၢခိၣ်နၢ်သ့ၣ်တဖၣ်, တနီၤမ့ၢ်ကီၢ်ခိၣ်ကီၢ်နၢ်, တနီၤမ့ၢ်အကရူၢ်ခိၣ်နၢ်သ့ၣ်တဖၣ်, တနီၤမ့ၢ်ဝဲဒၣ်ခိၣ်နၢ်လၢတၢ်ကရၢကရိသ့ၣ်တဖၣ် နကဆိၣ်ဂ့ၤသ့ၣ်ကိးဒ်နီၢ်ဂၤဒဲး ဟ့ၣ်အီၤတၢ်ကူၣ်သ့အခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤသူၣ်လဲလၢအိၣ်လၢပှၢ်ပူၤသ့ၣ်တဖၣ် နကဆိၣ်ဂ့ၤအီၤဒီဒီဒူၣ်လၢတၢ်ဆူးတၢ်ဆါ, တနီၤတုၤလၢဝ့ၢ်ခိၣ်ပလီပူၤလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးကစၢ်သးဒ်လဲၣ်ဂ့ၤ ကစၢ်သးဘိယွၤဧၢ, ပဝဲသ့ၣ်တဖၣ် တၢ်လၢပမၤသ့ဒ်ပမၤလီၤ ဘၣ်ဆၣ်ကတုၤထီၣ်ထီၣ်ဘးဝဲသ့ၣ် ဟံၣ်ဒ်မၤတန့ၢ်ဘၣ်, ဘၣ်ဆၣ်ကစၢ်ပသ့ၣ်ညါလၢနကဆိၣ်ဂ့ၤဝဲသ့ၣ်တဖၣ် ကအိၣ်ဒီးတၢ်သူၣ်ဆူၣ်သးဆူၣ် တၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဘၣ်ကးသးသ့ၣ်တဖၣ် နကဆိၣ်ဂ့ၤမၤတၢ်ကၠိဒီးသရၣ်လုၢ်ဒိၣ်ဝဲၢ်မုၢ်တကးဒံးဘၣ် ဆိၣ်ဂ့ၤမၤစၢၤစ့ၢ်ကီးဒ် ကစၢ်သးဘိကစၢ်ဖိမုၣ်ဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤတၢ်ဆူးတၢ်ဆါတၢ်ဆီၣ်သနံးလၢမ့ၢ်ကံဘၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်သရၣ် ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်သွံလ့ပနၢ်သ့ၣ်တဖၣ် သရၣ်အံစဲဝါမ့ၢ် ဒီပုၢ်ဝဲၢ်ရိၣ်စံသ့မ့ၢ် ဒီပုၢ်ဝဲၢ်သးဖီမ့ၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးပဒီပုၢ်ဝဲၢ်လါဂီၤဆူဒီးလ့ပနၢ်တၢ်ဆူးတၢ်ဆါ ကုဒ့မနီစဲးလၢအိၣ်ဒီးယံာ်ပျါလ့ပနၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤညါဘံၣ်လၢအသဲက့ၤပူၤကၠီတဲာ် ဘါထုကဖၣ်ကစၢ်ကမၤဘျါက့ၤ ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်မၤမုၢ်လၢ်ပှဲၤ ဘါသကိးတၢ်ဒီးပှၤလီၤ. အဝဲဒၣ်စ့ၢ်ကီးဒၢလီၤပူၤဒီးယံာ်အ့ၣ် ဒီပုၢ်ဝဲၢ်နိၣ်ရ့ ဘါသကိးတၢ်ဒီးပှၤလီၤ. ကစၢ်သရၣ်မုၣ်နကဆိၣ်ဂ့ၤအီၤ အဝဲစ့ၢ်ကီးတၢ်ဒၢလီၤပူၤဒီးတၢ်ချံသ့ၣ်တဖၣ်အံၤ ကစၢ်ကမၤဘျါက့ၤခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤကစၢ်ဖိမုၣ်ဖိလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် လၢကွၢ်ဒီးတၢ်သးကညီၤဆူနၤ ကစၢ်နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်သရၣ်မုၣ်အဲၣ်ဖီထူမ့ၢ်ဂ့ၤ ဘါထုကဖၣ်စ့ၢ်ကီးဒီပုၢ်ဝဲၢ်တဲတဲာ်လၢအဝဲသ့ၣ်ဘၣ်အိၣ်ဖှိၣ်သး နကဆိၣ်ဂ့ၤဝဲသ့ၣ်ကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိလၢဘၣ်ကွၢ်စံးဆၢသူၣ်ဆၢသရၣ်ဒိၣ်နါဒိၣ်သရၣ်မုၣ်ဒိၣ်ဒ်န့ၣ်အသိး ဘါထုကဖၣ်လၢသရၣ်မုၣ်ဖီလူလူ သရၣ်မုၣ်ဖဲစ့သ့ၣ်တဖၣ်လီၤ. ကဟးဆှဲးတၢ်လၢကြၢးဟးဆှဲးဝဲဒၣ် ဒ်န့ၣ်အသိးညါအဲၣ်ထူ ကစၢ်သးဘၣ်ဘၣ်တီကရိၣ်မဲဒၣ်လၢနုာ်သီဖီဒ်တၢ်အံးထွဲကွၢ်ထွဲ တၢ်အီၣ်တၢ်အီလီၤ. အဝဲစ့ၢ်ကီးအိၣ်ဒီးခိၣ်လၢဆီတၢ်ဆူးတၢ်ဆါ ဆိၣ်ဂ့ၤဘၣ်ညါမဲာ်ယၢၣ် ဒ်န့ၣ်အသိးညါထံမိၢ် ညါစလဲမိၢ် နကဆိၣ်ဂ့ၤအီၤ တကးပှၤလၢအမၤသကိးတၢ်ဖိသးစၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးတံၤန့ၣ်ရူ ဒီးကစၢ်သးအိၣ်ဒီးစံးဆၢသူၣ်ဆၢတဂၤ တံၤသကိးသးဝါဒီး ပာ်စ့ဒံၣ်ဖိထၢဖိသ့ၣ်တဖၣ်စ့ၢ်ကီး ကစၢ်နကဆိၣ်ဂ့ၤအီၤ တံၤတဂ့ၤလၢ်ထုကဖၣ်ဒီးပှၤခဲလၢာ်ဒီးသူၣ်ထီၣ်တၢ်ဆၢတၢ်ဆါ ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢယွၤအပှၤဂီၢ်မုၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတၢ်ဆီၣ်သနံးဘၣ်ခဲလၢာ်လၢပှၤကစၢ်ဖိယ့ၣ်ၡူးခရံာ်မံၤ အဝဲသ့ၣ်တဖၣ်ကတီၤသးကန့ၢ်ဒီးကိၣ်ဆူၣ်ချ့ဒီးပှဲၤပှဲၤဘၣ်ကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ လၢယွၤအပှၤဂီၢ်မုၢ်သ့ၣ်တဖၣ်လၢတနံၤအံၤဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်လၢတၢ်သးတဖျၢၣ်ဃီကိးဒ်နီၢ်ဂၤဒဲးလၢအလီၢ်ကျဲဒၣ် နကဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး မ့တမ့ၢ်လၢကစၢ်ယွၤမၤတၢ်မုာ်မၤတသ့ဘၣ်အသိးန့ၣ် ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်နတၢ်အိၣ်ဖှိၣ်တဖုအံၤ လၢပအိၣ်လၢကစၢ်အမဲာ်ညါမ့ၢ်ဖိသ့ၣ်တဖၣ် လၢထိၣ်ကဆှၣ်လိာ်သးလၢကစၢ်အမဲာ်ညါ ဒီးကစၢ်သးမ့ၢ်ဖိသ့ၣ်တဖၣ်မၤသကိးတၢ် တနံၤအံၤကစၢ်ပအိၣ်ဒီးခရံာ်ဂဲၤဆၢသမူထီၣ်က့ၤမုၢ်နံၤစ့ၢ်ကီး အိၣ်ဒီးဂီၤထၢၣ်သၢတၢ်ဘူၣ်တၢ်ဘါကစၢ်အကလုၢ်ကထါ န့ၣ်တၢ်အုၣ်သးမ့ၢ်ဂ့ၤ ပအိၣ်ဒီးမုၢ်ဆါခီခဲနထါတၢ်ဘါထုကဖၣ်ဆူအးလီၤဆူလီၤ တဘျီဘျီဒ်ကစၢ်သးဘိယွၤဧၢ ပဝဲသ့ၣ်တဖၣ် ပဘၣ်ကျဲးစၢးတၢ်အံၤန့ၣ် ကစၢ်နမံထံၣ်ပှၤတၢ်ကူၣ်သ့မၤတသ့ဘၣ်အဃိ ပသးခုဒိၣ်မးလၢကစၢ်ယွၤဧၢ လၢနဂီၢ်တၢ်လၢပမၤအီၤသ့ ပကမၤအဂ့ၤကတၢၢ် ဒီးအဒိၣ်ကတၢၢ်ကစၢ်တၢ်လၢပမၤအံၤန့ၣ် မ့ၢ်တၢ်အလၢာ်ဒ်သိးပိာ်မုၣ်နီၢ်မၤရံအဝဲဒၣ်ဟ့ၣ်မၤဘူၣ်ကစၢ်ယွၤလၢတၢ်အလၢာ် ကသ့လၢတၢ်သူၣ်အိၣ်သးအိၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢ မၤတၢ်ဖံးတၢ်လၢတၢ်ကူၣ်လဲၤမၤကၤခူၣ်ထူခူၣ်လၢာ်သ့ၣ်တဖၣ် ဒူလၢတၢ်ဘၣ်ဒိဘၣ်ထံးတၢ်ဒီတဘျၢက့ဒ်ကစၢ်တၢ်လဲၤထီၣ်က့ၤလီၤ ကီတၢ်ပှ့ၤဒိၣ်သိပှ့ၤထီၣ်ဘၣ်ဆၣ်ဘါထုကဖၣ်လၢကစၢ်ဖိမုၣ်ဖိသ့ၣ်တဖၣ် နကတဲာ်ဒီးတၢ်ဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ စံးဘျုးနၤဒိၣ်မးလီၤ. မၤတၢ်မၤတသ့ဘၣ် ဘၣ်ဆၣ်ကစၢ်ယွၤမၤတၢ်ခဲလၢာ်သ့အဃိန့ၣ် ပာ်လီၤကစၢ်ဖိမုၣ်ဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးလီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒံးဒီးဖိကသးသ့ၣ်တဖၣ် ယူကလံလံတၢ်မၤလိ ဒီးတကးဒံးဘၣ် violin တၢ်မၤလိသ့ၣ်တဖၣ်လီၤ. တၢ်ကိၢ်ခါတၢ်မၤလိမ့ၢ်ဝံၤဘၣ်ဆၣ်ဖိသၣ်သ့ၣ်တဖၣ်အိၣ်ဒီးတၢ်မၤလိအဃိ မ့ၢ်ပှၤလၢအဂုာ်ကျဲးစၢးပာ်ကဲတၢ်ခွဲးတၢ်ယာ်အံၤ ဒီးတကးဒံးဘၣ် ကစၢ်နကဆိၣ်ဂ့ၤဒီးဘၣ်တနီၤအိၣ်ဒီး speaking class သ့ၣ်တဖၣ် နကဆိၣ်ဂ့ၤဝဲသ့ၣ် ဒီးပဒီပုၢ်ဝဲၢ်လၢမၤလိအကီၢ်ပယီၤတၢ်ကီသ့ၣ်တဖၣ် ကိးဂၤဒဲး နကဆိၣ်ဂ့ၤကၠိချွဲးစ့ၢ်ကီး လဲၤဒၣ်တၢ်လၢတၢ်သူၣ်လီၤသးလၢကစၢ်ခရံာ်အဖီခိၣ်လီၤ. အဃိဆိၣ်ဂ့ၤသးမုၢ်ခွါဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပကွၢ်တၢ်သးကညီၤဆူနၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပကရူၢ်သ့ၣ်တဖၣ် ပကစၢ်တၢ်ဘၣ်ထွဲသးဒ်တုၤကီၢ်လီၤ. အဂ့ၢ်ဒ်အံၤ ပကစၢ်ပကရူၢ်အိၣ်ဒၣ်လၢကစၢၢ်ခိၣ်တနီၤလီၤ. အဃိဘါထုကဖၣ် နကဆိၣ်ဂ့ၤဒီးမၤစၢၤကရူၢ်ခိၣ်နၢ်သ့ၣ်တဖၣ် မ့ၢ်ဂ့ၤ ကစၢ်ကီၢ်ကီၢ်နၢ်ဒီးပှၤမၤသကိးခွါဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလီၤ. မ့တမ့ၢ်လၢကစၢ်ယွၤပမၤတၢ်မနုၤမးတသ့ဘၣ်အဃိ တနံၤအံၤတၢ်ဃ့သ့ၣ်ညါ လၢပကွၢ်တၢ်သးကညီၤဆူနၤဒီးဘါထုကဖၣ်အံၤန့ၣ် ကစၢ်အိၣ်ဒီးတၢ်ဂံၢ်စၢ်ဘါစၢ်အါမံၤလၢကျဲအါမံၤလီၤ. ဘၣ်ဆၣ်တနံၤအံၤတမ့ၢ်ပကွၢ်ပတၢ်ဂံၢ်စၢ်ဘါစၢ်ဘၣ် မ့ၢ်ကီးပကွၢ်တၢ်ဆူကစၢ်သးဘိအိၣ်လၢကမၤလၢပှဲၤပတၢ်ဂံၢ်စၢ်ဘါစၢ်အဃိဒီး တနံၤအံၤတၢ်လုၢ်မ့ၢ်ဂ့ၤ တၢ်ဃ့သ့ၣ်ညါ တၢ်ပာ်ထီၣ်သးလၢကစၢ်အမဲာ်ညါအံၤ ကစၢ်ဧၢ တမ့ၢ်လၢပတၢ်ဂံၢ်တၢ်ဘါနီတခါဘၣ်. ကစၢ်သးဘိအိၣ်ဒီးတၢ်အဲၣ်လီၤလၢစံးပှၤ ကစၢ်သ့ၣ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနဝံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. ယတဒုးလဲၣ်နပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်ဘဲ, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢဖျါ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, လၢဒုးလၢဒုးပှဲၤဝဲဒၣ်လၢခရံာ်အံၤ, ဒီးပဝဲသ့ၣ်တဖၣ်အံၤ နဒုးမၤပှၤတၢ်သ့ခီဖျိလၢကစၢ်ဟ့ၣ်ဂံၢ်ဟ့ၣ်ဘါပှၤအဃိဒီး, ပသုတဆိကမိၣ်လၢပတၢ်မ့ၢ်တၢ်နီတခါဒီးမၤကစၢ်ယွၤတၢ်တဂ့ၤ. မ့မ့ၢ်တခီကစၢ်ယွၤတၢ်မ့ၢ်တၢ်ကိးမံၤဒဲးအံၤလၢပမၤဘၣ်တၢ်အဃိဒီး, တနံၤအံၤကစၢ်ကဒုးလၢထီၣ်ပှဲၤဒီးခရံာ်အသးလၢယွၤအပှၤမုၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဝံယိၤဃၢ တၢ်ကီတၢ်ခဲ တၢ်ဆူးတၢ်ဆါ တၢ်ဆီၣ်သနံးဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်အံၤ ကစၢ်ကဒုးဂၢၢ်ဒုးကျၢၤအီၤ, ဃုာ်ဒီးတနံၤအံၤကစၢ်ဖိမုၣ်ခွါလၢချုးန့ၢ်နံၣ်သးခု, ဃုာ်ဒီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဒီးဒိၣ်ကတၢၢ်ထံကီၢ်တဘ့ၣ်အံၤ လၢကမဲာ်ကပီၤထီၣ်က့ၤခီဖျိယွၤသးအိၣ်ထီၣ်က့ၤ, ဒီးကမ့ၢ်က့ၤခရံာ်ပၢက့ၤတၢ်လၢထံကီၢ်တဘ့ၣ်အံၤ, ဒီးကစၢ်ဖိမုၣ်ခွါလၢအိၣ်လၢကစၢ်အမဲာ်ညါလၢသူၣ်က့သးပှၢ်, လၢအိၣ်ဒုးလၢသူၣ်စၢ်သးဘီၣ်မိၢ်ပၢ်သ့ၣ်တဖၣ်, ဒီးအိၣ်ဒီးဖိသၣ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါကိးဒံနီၢ်ဂၤဒဲးအလိၤ, ယွၤပှၤမုၣ်လၢထိၣ်ကစှၤလီၤသးလၢကစၢ်အမဲာ်ညါ ဒီးကွၢ်ထီၣ်သကိးတၢ်သးကညီၤဆူနၤ တနီၤလၢသရိာ်စိမိၤပူၤ တနီၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်ဖိမုၣ်ခွါလၢမၤဘူၣ်မၤတီၢ် ဟ့ၣ်မၤဘူၣ်မၤတီၢ်လၢပဒီပုၢ်ဝဲၢ်လၢဘၣ်ကီဘၣ်ခဲဒီးဘၣ်သုးလီၢ်သုးကျဲဒီးသူၣ်အိၣ်သးအိၣ် တနီၤလၢဆံဆဲၣ်အပူၤ တနီၤတၢ်သးဆိ လါလဲသ့ၣ်တဖၣ်ကိးဒံနီၢ်ဂၤဒဲးအလိၤ ထူးထူးတီၤတီၤ, ဃုာ်ဒီးပဝဲလၢလုၢ်ထီၣ်သးတၢ်မ့ၢ်တၢ်ကိးဂၤဒဲးအံၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးလီၤ. ပကွဲမုာ်စ့ၢ်ကီးပှၤကိးဂၤဒဲးလၢကနုာ်လီၤသကိးလၢတၢ်ဒုးတၢ်ယၤတၢ်ထုကဖၣ်ဖဲခဲကတၢၢ်တၢ်ကျဲၤက့ၤစးလီၤ. စံးဘျုးဘၣ်ပှၤကိးဂၤဒဲးလၢတနံၤအံၤအိၣ်လၢတၢ်ဘူၣ်တၢ်ဘါအလီၢ်န့ၣ်လီၤ. တၢ်ဘျုးကိးဂၤဒဲး. ပကဘၣ်ခီဖျိဘၣ် တၢ်အလွဲၢ်အမၤ ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ ပတအိၣ်မူဘၣ် မံၤလၢအကထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အမၤ ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်ဆိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ တသ့ဒီးယၤ ကအိၣ်အါမံၤဘၣ်ဆၣ် တၢ်တသ့ဒီးနၤတအိၣ်ဘၣ် လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ ဟံးဃာ်ယစုကျၢၤကျၢၤ ယွၤယကစၢ် လၢယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤတသ့ ဒုးအိၣ်မူယၤကဲဘျုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ ကလဲၤကဒီး လၢပတၢ်ဟံးန့ၢ်တၢ်ဆၢကတီၢ် လၢတမုာ်ထူၣ် လၢတၢ်ဟံးန့ၢ်တၢ်ဆၢကတီၢ် တၢ်ပာ်စီဆှံသး ဖီခိၣ်န့ၣ်န့ၣ် ပကလဲၤလၢပတၢ်ရဲၣ်တၢ်ကျဲၤတဘျီအံၤအဂီၢ်န့ၣ်န့ၣ် အဆိန့ၣ် ပဃ့ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. စံးဘျုးက့ၤနၤလီၤပၢ်သးဘိယွၤဧၢ, နအဲၣ်ပှၤလီၤ, ဒီးနဆိၣ်ဂ့ၤပှၤ တၢ်အက့ၢ်အဂီၤတၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်န့ၣ်, နတၢ်အဲၣ်ဒီးနတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် တဆီတလဲနီတဘျီဘၣ်. အိၣ်ဝဲအဆိးကျၢၤလၢပပူၤဒီးနတၢ်တိာ်သုးကျဲၤသ့ၣ်တဖၣ်လၢပဂီၢ်န့ၣ်န့ၣ် အိၣ်ခဲလၢာ်အဃံအလၤလီၤ. ယွၤပကစၢ်ဧၢ, အဃိဒီးစံးဘျုးက့ၤနၤလီၤ. ခဲအံၤ လၢပကနုာ်လီၤသကိးဆူတၢ်ဟံးန့ၢ်က့ၤတၢ်ဆၢကတီၢ်, ကစၢ်ယွၤကဟဲလီၤအိၣ်ဒီးပှၤ ဒီးကပၢပၢၤဃာ်ပဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကမ့ၢ်သူၣ်ဒ့ဝံသးဒ့ဂီၤ လၢတၢ်သ့ၣ်သုမီၢ်ကလၤ တၢ်တဒၢတနါ တၢ်လၢကမၤတံာ်တာ်က့ၤတၢ်ဆိၣ်ဂ့ၤအကျဲသ့ၣ်တဖၣ် တၢ်မံဆူၣ်မံက့ၤမံသပ့ၤသ့ၣ်တဖၣ်, ပနီၣ်ထီၣ်ထီၣ်ကွံာ်လၢကစၢ်ယ့ၣ်ၡူးခရံာ်အမံၤ, ဒီးယွၤသးမုာ်စီဆှံကပၢပၢၤဃာ်ပသူၣ်ပသး, ဒီးတနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢပကနၢ်ဟူဘၣ်သ့ၣ်တဖၣ်အံၤ, ကဲထီၣ်ဒံးသးတၢ်ဂံၢ်တၢ်ဘါသးတၢ်အီၣ်နီၢ်နီၢ် ဒီးကမ့ၢ်ဒံးတၢ်အိၣ်မူတၢ်လဲၤကျဲခါဆူမဲာ်ညါ ပတၢ်စူၢ်တၢ်နာ်အခီၣ်တဃာ်, သးကညီၤဆိၣ်ဂ့ၤဒီးမၤစၢၤက့ၤ ဒီးလၢဆၢကတီၢ်ဒီးနၣ်ရံၣ် ပကလဲၤဝဲဒၣ်လၢ morning devotion တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ပှၤလၢကဟံးန့ၢ်တၢ်ဆၢကတီၢ် ကတီခိၣ်ရိၣ်မဲက့ၤပှၤန့ၣ်န့ၣ် မ့ၢ်ဝဲဒၣ်ပဝဲၢ်ခွါသရၣ်စီဆှံ, ကစၢ်ကဆိၣ်ဂ့ၤက့ၤအီၤ လၢတၢ်ဟ့ၣ်ခီဟ့ၣ်နီၤ တၢ်ခဲလၢာ်ခဲဆ့အဖီခိၣ်န့ၣ်တက့ၢ်. ပၢပၢၤက့ၤ ပတၢ်ရဲၣ်တၢ်ကျဲၤဒီတပတီၢ်ညါအံၤအဂီၢ်, ကလဲၤသးဂ့ၢ်ဂီၢ်ဘၣ်ဘျိးဘၣ်ဒါစဲးဖီကဟၣ်လၢကီၢ်န့ၣ်ခဲလၢာ်, ပဒိးပၢဒိးဆှၢလၢကစၢ်အစုပူၤ, ထဲလၢနဖိသးဘိယ့ၣ်ၡူးခရံာ်မံၤလီၤ ပၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးလီၤ. ဂီၤဒီးဆၢကတီၢ်နၣ်ရံၣ်အံၤ, လၢဂီၤတၢ်ဘါလၢမ့ၢ်ဝဲဒၣ် morning devotion, ပှၤလၢကတီခိၣ်ရိၣ်မဲန့ၢ်ပှၤန့ၣ်န့ၣ် မ့ၢ်ဝဲဒၣ်ပဝဲၢ်ခွါသရၣ်စီဆှံအဃိသတးဒီး ပဟ့ၣ်လီၤလၢအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပဝဲယွၤပှၤဂီၢ်မုၢ် ပကဂဲၤဆၢထၢၣ်ဒီး စံးထီၣ်ပတြၢၤသကိးကစၢ်ယွၤ လၢထါအသီန့ၣ်ဒီး 363 လီၤ. ထါအသီ 363, သးလဲလိာ်လၢတၢ်သးဟ့ဆူတၢ်အဲၣ်, ပဝဲလွံၢ်ဆၢ မ့ၢ်ထံဒီးပဂဲၤဆၢထၢၣ်စံးထီၣ်ပတြၢၤသကိးကစၢ်ယွၤကိးဆၢဒဲး. အိၣ်ယမ့ၢ်စှၤတုၤယသ့ၣ်နီၣ် လၢတဘျီအခါအိၣ်ဝဲ, ဖဲယသးထီၣ်ထီဆံးယ့ၣ်ၡူး ယၤခဲလၢာ် နၤနီတစဲး, ယၤခဲလၢာ် နၤနီတစဲး, ယၤခဲလၢာ် နၤနီတစဲး, ဖဲယသးထီၣ်ထီဆံးယ့ၣ်ၡူး ယၤခဲလၢာ် န့ၣ်မူခိၣ်လၢထးခီန့ၣ်, ယိၤန့ၣ်ထံအိၣ်လၢပီၣ်လဲၣ်, ယ့ၣ်ၡူးဧၢ, တၢ်အဲၣ်ဒိးလံယၤ, နၤခဲလၢာ် ယၤနီတစဲး, နၤခဲလၢာ် ယၤနီတစဲး, နၤခဲလၢာ် ယၤနီတစဲး, ယ့ၣ်ၡူးဧၢ, တၢ်အဲၣ်နၤလံယၤ, နၤခဲလၢာ် ယၤနီတစဲး. ဂီၤနၣ်ရံၣ်အံၤ လၢတၢ်ကဟံးန့ၢ်က့ၤပသးအတၢ်ဂံၢ်တၢ်ဘါအဂီၢ်န့ၣ်, ကဖးဒိကနၣ်လံာ်စီဆှံတတီၤ, ဖးဖဲလံာ်ရိမ့ၤအဆၢဒိၣ် 12 ဆၢဖိ 2 န့ၣ်လီၤ. လံာ်ရိမ့ၤအဆၢဒိၣ် 12 ဆၢဖိ 2, ဒီးသုတအိၣ်ဒီးပှၤအအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ဂီၤနၣ်ရံၣ်အံၤ စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်နီၢ်မးလီၤ. မဟါတနံၤ ပသရၣ်ကျိာ် တနံၤညါဒ်အဝဲဘၣ်မူဘၣ်ဒါ လၢဘၣ်ပၢၤလီၢ်ဆ့ၣ်နီၤအသိးန့ၣ်တဲယၤ, ကမ့ၢ်စ့ၢ်လၢဂီၤ 7 နၣ်ရံၣ် 8 နၣ်ရံၣ်တၢ်ဘူၣ်တၢ်ဘါန့ၣ် ဟံးန့ၢ်တၢ်ဆၢကတီၢ်နီၤ, အတၢ်မ့ၢ် နမနၤက 9 နၣ်ရံၣ် ဘူးကဒိဖဲန့ၣ် 9 နၣ်ရံၣ်ဘျဲၣ်ဘျဲၣ် ဆဲးယၤ phone, ဘၣ်ယဖီၣ်ထီၣ် phone တဲဒၣ် ယတဲအီၤ ဆဲးယၤ phone ခီၣ်ထံးခါယတဖီၣ် မ့ၢ်မနုၤလဲၣ်န့ၣ်ဒီး အိၣ်လၢကွဲးစၢ်ဟံၣ်ပဘါယွၤ ဘၣ်ယက့ၤကိးဘၣ်ယတဲအီၤ ဘၣ်မနုၤလဲၣ် တၢ်ဂ့ၢ်လီၤဆီမနုၤလဲၣ်, တဲဒၣ်ခဲမုၢ်ဆ့ၣ်ဂီၤခီန့ၣ်နၤနီၤ ယတဲတနာ်ယၤ, နတစံးဆၢယၤ, ယတဲလီၤလံ, ကဲအီၤလၢပသ့ၣ်ညါလီၤပဂ့ၢ်, အိၣ်ဒ်ဒီပုၢ်ဒီဝဲၢ်အသိးဒီး ပကတိၤပျီၢ်လီၤပသး, ဒီးပတိၤနံၤတၢ်မနုၤက့ၤဒီးတီဖိ ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢကစၢ်ယွၤဒုးပၢၢ်ထီၣ်ကဒီးပှၤလၢမုၢ်နံၤအသီတနံၤ, ဒီးပချုးန့ၢ်ဘၣ်ကဒီး မုၢ်နံၤလၢအမ့ၢ်ဝဲဒၣ်နွံစီဆှံအတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, တၢ်ဘူၣ်တၢ်ဘါ တၢ်သုးဘူးဃီၤသးလၢကစၢ်ယွၤအခီၣ်ထံး, တနံၤအံၤမ့ၢ်ဝဲဒၣ် လွံၢ်သီတသီအဃိဒီး လီၤလၢဘၣ်စံးဘျုးကစၢ်ယွၤလီၤ. ဒီးတဂီၤအံၤ တုၤမ့ၢ်ယသ့ၣ်ညါလၢယဒိးန့ၢ်ဘၣ်တၢ်ခွဲးတၢ်ယာ်လံန့ၣ်ဒီး ယဖးဝဲဒၣ်လံာ်စီဆှံ, ဒီးယသ့ၣ်ညါလၢလံာ်စီဆှံတတီၤန့ၣ်ဒီးကတိၤတၢ်ဒီးပှၤ, ဘၣ်ဃးဒီး တၢ်လဲလိာ်, တၢ်လဲလိာ်, တၢ်လၢပမိၢ်ပပှၢ်န့ၣ်တဲဝဲဒၣ် ထံဂၢၢ်န့ၣ် ထံနၢအုၣ်, ထံန့ၣ်ဒီးမ့ၢ်အိၣ်ဂၢၢ်န့ၣ် ထံနၢအုၣ်လီၤ. အဃိန့ၣ်ဒီး ပယီၤဖိန့ၣ် အတၢ်ကတိၤတဲဝဲဒၣ်လၢ တယွၤမပြောင်းရင် သူကောင်းမဖြစ်, ဘၣ်ဃးဒီးတၢ်လဲလိာ်, တၢ်လၢဂုၢ်န့ၣ် အဝဲ တုၤမ့ၢ် အဘ့ၣ်ပှၢ်ထီၣ်န့ၣ်ဒီး အဝဲ ဘၣ်လဲလိာ်ဝဲဒၣ်အဘ့ၣ်အသဘျံမးနီၤ. အဝဲကလဲလိာ်အသဘျံန့ၣ် အဝဲဘၣ်ဒုးဝဲဒၣ်တၢ်အီၣ်, ဘၣ်မနုၤလဲၣ်န့ၣ် မ့ၢ်တဒုးတၢ်အီၣ်န့ၣ် အသဘျံလၢအမး အသဘျံလၢအလီၢ်လံၤတခါအံၤန့ၣ် မ့ၢ်တၢ်ကီတၢ်ခဲလၢအဂီၢ်. ဘၣ်မနုၤလဲၣ်န့ၣ် ခီဖျိလၢအသဘျံအဝဲပှၢ်အဃိန့ၣ်ဒီး ဃၢလၢအဂီၢ်, ဃၢအဃိသတးန့ၣ်ဒီး အဝဲဒၣ်ကဘၣ် လဲလိာ်ဝဲဒၣ်သဘျံဝဲ, အဃိဒီးလၢကလဲလိာ်သဘျံအဂီၢ်န့ၣ် အဝဲဒၣ်ဘၣ်ဒုးတၢ်အီၣ်တၢ်အီ, ဒီးအဝဲဘၣ်ဃုဝဲဒၣ်တၢ်လီၢ်လၢ ကလဲလိာ်အသဘျံအလီၢ်, လၢအလီၢ်ဘၣ်ဘၣ်. အဂ့ၢ်ဒ်လဲၣ်န့ၣ်ဒီး တုၤမ့ၢ်အဝဲပာ်တ့ၢ်အဘ့ၣ်ပှၢ်ဝဲန့ၣ်ဒီး အဘ့ၣ်စၢ်ဝဲန့ၣ်န့ၣ် စၢ်အဃိသတးန့ၣ် အဝဲဟူးဝဲတန့ၢ်ဘၣ်. မ့ၢ်ဟူးဝဲန့ၣ် ဘၣ်ဒိအီၤဆါအဃိန့ၣ်ဒီး အဝဲဘၣ်ဃုဝဲတၢ်လီၢ်လၢအဘၣ်, ဒီးအဝဲဘၣ် မတၤတဲဘၣ်ဒုးတၢ်အီၣ်, ဒုးတၢ်အီၣ်တုၤမ့ၢ်အဝဲဃဲၤလီၤလံန့ၣ်ဒီး အဝဲပာ်တ့ၢ်ဝဲဒၣ်, ပာ်တ့ၢ်ဝဲအဖံး, ဖံးပှၢ်ဝဲန့ၣ်ဝံၤတဘျီန့ၣ် အဝဲဘၣ်အိၣ်ဃိဒံးဝဲဒၣ်တနွံ, ဘၣ်အိၣ်ဃိဝဲတနွံမးဒီး အဝဲမၤန့ၢ်က့ၤဝဲဒၣ်အဘ့ၣ်, မတၤတဲအဘ့ၣ်ပှၢ်ဝဲန့ၣ် ဘၣ်ဘ့ၣ်ပှၢ်ဝဲန့ၣ်ဒီး အဝဲထီၣ်လိဝဲဒၣ်အသးလၢမုၢ်, တုၤအဝဲလိသးလၢမုၢ်ဝံၤန့ၣ်ဒီး အဝဲ မတၤတဲအဘ့ၣ်ကိၤထီၣ်က့ၤဒီး ဟးဃုအီၣ်က့ၤဝဲဒၣ်ဆၣ်န့ၣ်လီၤ. အဃိပဝဲ ပှၤလၢ အမ့ၢ်ဝဲဒၣ်တၢ်ဘၣ်တ့အထီကတၢၢ်လၢမ့ၢ်ကစၢ်ယွၤအစုတၢ်ဘၣ်တ့စ့ၢ်ကီးန့ၣ်, ဒ်သိးပတၢ်အိၣ်မူအတၢ်ဒိၣ်ထီၣ်ထီထီၣ်ကအိၣ်ဒီး ပဘၣ်လဲလိာ်တၢ်န့ၣ်လီၤ. အဃိတၢ်ဂ့ၢ်တၢတမံၤန့ၣ် တၢ်လဲလိာ်မ့ၢ်တအိၣ်န့ၣ် တၢ်ဒိၣ်ထီၣ်ထီထီၣ်တအိၣ်ဘၣ်. တၢ်လဲလိာ်မ့ၢ်တအိၣ်န့ၣ် တၢ်ဒိၣ်ထီၣ်ထီထီၣ်တအိၣ်ဘၣ်. ပကထံၣ်ဘၣ်ဖဲလံာ် 1 မိၤၡ့အပူၤန့ၣ်ဒီး, 1 မိၤၡ့အဆၢဒိၣ် 12 န့ၣ်ဒီး ကစၢ်ယွၤကိးထီၣ်ဝဲဒၣ် စီၤအၤဘြၤဟၣ် ဒီးစံးဝဲဒၣ်ဒ်လဲၣ်. ဒီးယွၤစံးဘၣ်စီၤအၤဘြၤဟၣ်, စီၤအၤဘြၤဟၣ်, ဟးနကီၢ်, ဒီးနဘူးနတံၢ်အအိၣ်, ဒီးလၢနပၢ်အဟံၣ်ဆူကီၢ်တဘ့ၣ်လၢယကဒုးနဲၣ်နၤတက့ၢ်. ဒီးယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးယကပာ်ဒိၣ်နမံၤ, ဒီးနကကဲထီၣ်တၢ်ဆိၣ်ဂ့ၤလီၤ. အဝဲကစၢ်ယွၤကတိၤတၢ်ဒီးစီၤအၤဘြၤဟၣ်, စီၤအၤဘြၤ, ဖဲန့ၣ်အခါန့ၣ်ဒီး အဝဲမ့ၢ်ဒံးဒၣ်စီၤအၤဘြၤလီၤ. ခီဖျိလၢအိၣ်ဒံးဒၣ်လၢအပၢ်အဟံၣ်, အဃိဒီးကစၢ်ယွၤတဲ ဟးထီၣ်, ဟးထီၣ်. အဲၣ်ဒိး မိၤၡ့သး ပဘၣ်လဲလိာ်ဝဲဒၣ်အတၢ်အိၣ်မူ, တဘၣ်အိၣ်လၢအဟံၣ် လၢအပၢ်ဟံၣ်အဘူးတံၢ်ကျါဘၣ်, ဒ်သိးအဝဲဒၣ်ကဒိၣ်ထီၣ်ထီထီၣ်, ဒီးအဝဲဒၣ်ကဘၣ်ဆိၣ်ဂ့ၤဆိၣ်ဝါ တမ့ၢ်ထဲအဝဲဒၣ်အဃိဒီးအချံအသၣ်အဃိန့ၣ် အဝဲဘၣ်ပာ်တ့ၢ်ကွံာ်ဝဲဒၣ် တၢ်အိၣ်မူသ့ၣ်လၢအဟံၣ်ပူၤ, မုာ်ထဲလဲၣ် တၢ်လၢပဟံၣ်ပူၤဃီ ပအိၣ်ပျီလၢဒီပုၢ်ဒီဝဲၢ်အကျါ, လၢပတံၤသကိးအကျါ ခဲစိၤပဘၣ်သုးလီၢ်သုးကျဲ ပဘၣ်ဟးအိၣ်ကဒုဆူတတီၤဆူနုတတီၤ, ပဝဲဒ်ဒီးဖဲတုၤဘၣ်လၢပလီၢ်ကဝီၤဖဲအံၤဒီး မ့ၢ်တၢ်ဆိၣ်ဂ့ၤလီၤ. နာ်က့ပဒီပုၢ်ဝဲၢ်တနီၤန့ၣ်ဒီး ဆူကီၢ်ဆၢစ့ၢ်ကီးန့ၣ်ဒီး တၢ်ဆိၣ်ဂ့ၤလီၤ. ပဒီပုၢ်ဝဲၢ်တနီၤန့ၣ်ဒီးဘၣ်သုးလီၢ်, တနီၤန့ၣ်ဒီး ဟံၣ်ဃီဘၣ်ဟးဂူာ်ဟးဂီၤအိၣ်ဝဲ သနာ်က့ဒီးတၢ်မၤအသးဝဲန့ၣ်ဒီး မုၢ်တနံၤ ကစၢ်ယွၤအတၢ်တိာ်ကအိၣ်ဝဲသပှၢ်ကတၢၢ်လီၤ. အဂ့ၢ်ဒ်လဲၣ်န့ၣ်ဒီး တၢ်လဲလိာ်မ့ၢ်တအိၣ်ဘၣ်န့ၣ် တၢ်ဒိၣ်ထီၣ်ထီထီၣ်တအိၣ်ဝဲဘၣ်. ပသ့ၣ်ညါဘၣ်လၢအပူၤကွံာ် အနံၣ်တချုးလၢတၢ်ကူၣ်ဟံးန့ၢ်တၢ်စိတၢ်ကမီၤန့ၣ် ပပှၤကလုာ် ဘၣ်တၢ်ထံၣ်အီၤဒ်အမ့ၢ်ပှၤအၢပှၤသီ, ဘၣ်တၢ်ထံၣ်အီၤဒ်အမ့ၢ်ပှၤလၢအမၤတၢထီၣ်တၢလီၤတၢ်, မၤဟးဂူာ်ဟးဂီၤတၢ်, ပှၤကညီန့ၣ်ဖီၣ်တၢ်စုကဝဲၤအဃိန့ၣ် ဒ်အံၤလီၤ ပှၤထံၣ်အီၤဒ်န့ၣ်. သနာ်က့ဒီး ပပှၤကလုာ်ခိၣ်နၢ်တနီၤန့ၣ်ဒီး အဝဲသ့ၣ်တဖၣ်မၤအီၣ်ဝဲဒၣ်မုၢ်ကျိၤဝဲၤကွာ် ဒီးမီၤစိရိၤခိၣ်နၢ်သ့ၣ်တဖၣ် လၢတၢ်ဒ်သိးအံၤအဃိန့ၣ်ဒီး ပပှၤကလုာ်လၢအဖီၣ်တၢ်စုကဝဲၤန့ၣ် တနီၤန့ၣ်တသ့ၣ်ညါဝဲဘၣ်. သနာ်က့ခီဖျိလၢတၢ် ဟံးန့ၢ်က့ၤ ဆူၣ်က့ၤ တၢ်ခွဲးတၢ်ယာ်ဒ်ဒီး တၢ်လဲလိာ်မၤအသးဒ်ဘီန့ၣ် အပှၤကညီပၢၢ်ဆၢတၢ်အံၤ တမ့ၢ်မးအကမၣ်လဲၣ် ပှၤသ့ၣ်ညါက့ၤဝဲဒၣ်. ပှၤမၤအၢမၤနးပပှၤကလုာ်အခီၣ်ထံးန့ၣ် ပှၤတဲလီၤလၢပပှၤကလုာ်န့ၣ်မ့ၢ် ပှၤအၢပှၤသီလီၤ. ပကွၢ်က့ၤလၢစီၤၡမူၤအ့လးကရူၢ်ဘၣ်ပလဲၤထံၣ် ဒၢလဲသ့ၣ်တဖၣ် တၢ်မၤသ့ၣ်ဖးအီၤ ကၠိဘါယွၤဒွဲၣ်အူအီၤ ခဲန့ၣ်ဒီးတုၤအိၣ်က့ၤလၢ ကလုာ်ကိးကလုာ်ဒဲးအကျါ ဒီးတုၤလၢအဝဲသ့ၣ်အပှၤကလုာ်ကျါမးဒီးသ့ၣ်ညါက့ၤဝဲ. အဝဲတၢ်လဲလိာ်ဝဲအံၤ မုၢ်တနံၤန့ၣ် တၢ်လဲလိာ်ဝဲကအိၣ်ထီၣ်က့ၤဝဲသပှၢ်ကတၢၢ် ဒီးကမ့ၢ်ဒၣ်လၢတၢ်ဒိၣ်ထီၣ်ထီထီၣ်အဂီၢ် ဒီးလၢတၢ်ဂ့ၤအဂီၢ်. အဃိသတးန့ၣ် စီၤအၤဘြၤဟၣ်န့ၣ် ကစၢ်ယွၤကိးထီၣ်အခါန့ၣ်ဒီး အဝဲအိၣ်ဝဲဒၣ်လၢအပၢ်အဟံၣ်အပူၤ အိၣ်ဒီးအဒီပုၢ်ဒီဝဲၢ် အဃိကစၢ်ယွၤတဲ နမ့ၢ် နဘၣ်ဟးထီၣ်လီၤ. နမ့ၢ်တဟးထီၣ်န့ၣ် ယဆိၣ်ဂ့ၤနၤတသ့ဘၣ်. ဒီးတကးဘၣ်တုၤမ့ၢ်အဝဲဟးထီၣ်လံန့ၣ် ကစၢ်ယွၤ လဲလိာ်က့ၤအမံၤ ဒ်သိးကကဲထီၣ်က့ၤတၢ်ဆိၣ်ဂ့ၤန့ၣ် စီၤအၤဘြၤဂၤန့ၣ်ဆူ စီၤအၤဘြၤဟၣ်, နီၢ်စၤရဲဂၤန့ၣ်ဆူနီၢ်စၤရါဒီး ကဲထီၣ်က့ၤဝဲဒၣ် ပှၤဘၣ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးဒ်သိးတၢ်ဒိၣ်ထီၣ်ထီထီၣ်ကအိၣ်န့ၣ် ပကဘၣ်လဲလိာ်တၢ် ပတၢ်အိၣ်မူစ့ၢ်ကီးန့ၣ် ဒ်သိးကမ့ၢ်တၢ်အိၣ်မူလၢအိၣ်ဒီးအတၢ်ဒိၣ်ထီၣ်ထီထီၣ်ကအိၣ်အဂီၢ်န့ၣ် တၢ်လဲလိာ်ကဘၣ်အိၣ်ဝဲဒၣ်. ဘၣ်မနုၤလဲၣ်ဒီး တၢ်လၢအတဂ့ၤတဘၣ်သ့ၣ်တဖၣ် ဒ်မ့ၢ်ကီးအံၤ လံာ်ရိမ့ၤတဲဝဲဒၣ်လီၤ. ပဘၣ်ပာ်တ့ၢ်ကွံာ်, ပဘၣ်ပာ်တ့ၢ်ကွံာ်ဝဲဒၣ်, ပဘၣ်လဲလိာ်က့ၤပသးအသီ ဒ်သိးတၢ်ဒိၣ်ထီၣ်ထီထီၣ်ကအိၣ်ဝဲဒၣ်လၢပတၢ်အိၣ်မူပူၤအဂီၢ်, ဒ်သိးပကဒိးန့ၢ်တၢ်ဆိၣ်ဂ့ၤအဂီၢ်န့ၣ်ဒီး အဝဲပဘၣ်လဲလိာ်က့ၤဝဲဒၣ်န့ၣ်လီၤ. ဒီးတၢ်လဲလိာ်အသီတမံၤဒီး လၢတၢ်လဲလိာ်အသီတမံၤန့ၣ်ဒီး လၢယွၤအလၤကပီၤအဂီၢ်လီၤ. တၢ်လဲလိာ်ကဘၣ်မ့ၢ်ဝဲဒၣ်လၢယွၤအလၤကပီၤအဂီၢ်လီၤ. ပကကွၢ်က့ၤ ဖဲလံာ် ခံစီၤပၤအဆၢဒိၣ် 5 ဖဲန့ၣ်ဒီး ပထံၣ်ဘၣ်ဝဲဒၣ်လၢ စီၤနၤအမၣ်, စီၤနၤအမၣ်န့ၣ် မ့ၢ်ပှၤဒုးတၢ်ဖျဲးဒိၣ်မး, ဒီးအဝဲတသ့ၣ်ညါဝဲဒၣ်လၢကစၢ်ယွၤဟ့ၣ်အီၤတၢ်စိတၢ်ကမီၤဘၣ်. ဒီးမ့ၢ်ဝဲဒၣ်ပှၤတခီဘီမုၢ်ဖိတဂၤ, စူၤရံအသုးမုၢ်, ဒီးမ့ၢ်သုးခိၣ်တဂၤ, အဝဲမ့ၢ်ပှၤလၢအဒုးတၢ်ဖျဲးဒိၣ်မး, ဒီးလံာ်စီဆှံကွဲးဒၣ်လၢ စီၤနၤအမၣ်န့ၣ် ယွၤဟ့ၣ်လီၤတၢ်အုၣ်က့ၤခီၣ်က့ၤလၢစူၤရံလၢအီၤ လၢစူၤရံအသုးမုၢ်သံၣ်ဘိကဒိၣ်န့ၢ်တၢ်အံၤ အဝဲကစၢ်ယွၤဟ့ၣ်အီၤတၢ်ခွဲးတၢ်ယာ်, သနာ်က့န့ၣ် အဝဲတသ့ၣ်ညါဝဲအဃိသတးန့ၣ် အဝဲအိၣ်ဒီးတၢ်ဆါအၢ ဒီးအတၢ်ဆါအၢဝဲအံၤန့ၣ် ပှၤလၢ ပတဲဟးခးဒိးပျးဝဲလီၤ, ကကူစါယါဘျါဝဲလၢကျဲအကလုာ်ကလုာ်လီၤ. သနာ်က့န့ၣ်ဒီး ဖဲအံၤန့ၣ်ဒီး ကစၢ်ယွၤပာ်န့ၢ်အီၤဝဲဒၣ် ကစၢ်ယွၤဆှၢလီၤန့ၢ်အီၤဝဲဒၣ် အံၣ်စရ့လးမုၣ်ဖိတဂၤ, ဒီးအဝဲက့ၤ မတၤတဂၤ အဝဲက့ၤပာ်ဝဲဒ်အမ့ၢ်ကုၢ်ပိာ်မုၣ်လီၤ. သနာ်က့ဒီး အံၣ်စရ့လးမုၣ်ဖိအဝဲန့ၣ်ဒီး မ့ၢ်လဲၤအိၣ်ဘၣ်လၢပှၤအဟံၣ် မ့ၢ်အိၣ်ဘၣ်ဒ်ကုၢ်ပိာ်မုၣ်တဂၤဒၣ်က့န့ၣ် အဲၣ်ဒိးပာ်ဖျါထီၣ်ဝဲဒၣ် ကစၢ်ယွၤလၢအဝဲဒၣ်ဘါဝဲန့ၣ် မၤတၢ်သ့ခဲလၢာ်လီၤ. အဃိန့ၣ်ဒီး အဝဲလဲၤကတိၤတၢ်ဒီးအကစၢ်မုၣ်, မၢယကစၢ်လဲၤအိၣ်လၢဝံအမဲာ်ညါ, ဒီးကဘျါက့ၤလီၤ. ဖဲအံၤန့ၣ်ဒီး စီၤနၤမၣ်န့ၣ် တုၤမ့ၢ်အမါတဲအီၤန့ၣ် အဝဲစိာ်ထီၣ်ဒီးတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, အဝဲဆိကမိၣ်ဝဲဒၣ်လၢဝံအဝဲအံၤန့ၣ် သးမ့ၢ်လဲၤဟ့ၣ်အီၤတၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ် သးကဘျါက့ၤလီၤ. သနာ်က့ဝံအီၤန့ၣ် တတဲအီၤတသးလီတၢ်လုၢ်ဒိၣ်, ဝံတဲဒၣ်လဲၤစုၣ်လီၤနသး လၢထံကျိယၤဒ့ၣ်. ဖဲန့ၣ်အဝဲကဒူးကဒ့ၣ်တၢ်, လၢစူၤရ့ပူၤန့ၣ် ထံကျိအိၣ်ဝဲဒၣ်အါမး ထံကျိ ဒၤမ့းစ့းအထံကျိန့ၣ် ထံကဆှီ, ထံသ့ၣ်တဖၣ်ကဆှီနီၤ, မ့မ့ၢ် ယၤဒ့ၣ်အထံကျိန့ၣ်တကဆှီဘၣ်, အဝဲထံၣ်ဝဲန့ၣ် နာ်က့ဒီး အပှၤတဲအီၤဒ်လဲၣ်, ဝံမ့ၢ်မၢနၤလၢနမၤတၢ်အဒိၣ်ထီန့ၣ် နကမၤ, အခဲန့ၣ် အမၢနၤဆံးဆံးဖိ နလဲၤစုၣ်လီၤနသးနွံဘျီလီၤမး, လဲၤစုၣ်လီၤနသးဝံၤဒီးဝံၤလီၤ တမ့ၢ်တၢ်ကီ, မၤကွၢ် ဒီးပသ့ၣ်ညါဘၣ်လၢ စီၤနၤမၣ်န့ၣ် အဝဲဒၣ်လဲၤစုၣ်လီၤအသးဒီး အဝဲကဆှီထီၣ်က့ၤဝဲတဘျီန့ၣ် ဖဲပထံၣ်အဒၣ်တၢ်လဲလိာ် အခီၣ်ထံးခါဒ်စီၤနၤမၣ်န့ၣ် ခီဖျိလၢမ့ၢ်သုးခိၣ်တဂၤ, ခီဖျိလၢအိၣ်ဒီးတၢ်စုကဝဲၤဒီးမၤနၢၤတၢ်အဃိန့ၣ် မ့ၢ်ပှၤလၢပာ်ထီၣ်ထီအသးလီၤ. သနာ်က့တုၤမ့ၢ်အဝဲ ဘျါက့ၤလၢတၢ်ဆါအၢအံၤန့ၣ်ဒီး အဝဲတဲဝဲဒၣ်ဒ်လဲၣ်, ယသ့ၣ်ညါလၢ ယွၤန့ၣ်အိၣ်ဒၣ်လၢအံၣ်စရ့လးအကျါလီၤ. ဒီးတနံၤဒီးဆူညါန့ၣ် ယကလုၢ်ဒၣ်တၢ်လၢ ယွၤလၢအံၣ်စရ့လးအယွၤလီၤ. အဃိဒီးပထံၣ်ဘၣ်လၢတၢ်လဲလိာ်ဝဲအံၤန့ၣ်ဒီး မ့ၢ်ဒၣ်လၢကစၢ်ယွၤအလၤကပီၤအဂီၢ်လီၤ. စီၤနၤမၣ်တဘျီအခါမ့ၢ်ပှၤလၢ အဒုးတၢ်သ့ ဒုးတၢ်ဖျဲး ဒီးကစၢ်ယွၤဆိၣ်ဂ့ၤဘၣ်ဆၣ်တသ့ၣ်ညါဝဲဘၣ်. ဘၣ်ဆၣ်ဖဲလၢအဝဲ ကဆှီထီၣ်က့ၤလၢတၢ်ဆါအၢဒီးဘူးက့ၤဘျါက့ၤန့ၣ် အဝဲအသးလဲလိာ်က့ၤဝဲဒၣ် လၢကစၢ်ယွၤအလၤကပီၤအဂီၢ်န့ၣ်လီၤ. ဒ်န့ၣ်အသိး ပထံၣ်ဘၣ်လၢပှၤခံဂၤတဂၤဒ်မ့ၢ်ဝဲဒၣ် စီၤစီလူးဆူစီၤပီလူးန့ၣ်လီၤ. အဝဲမ့ၢ်ဝဲဒၣ် ပှၤပတဲလၢပှၤသ့လံာ်တၢ်သိၣ်တၢ်သီ ပှၤဖၤရံၤၡဲ, ဒီးမ့ၢ်စ့ၢ်ကီးဝဲဒၣ် ပှၤကူၣ်ဘၣ်ကူၣ်သ့ဖးဒိၣ်တဂၤ, ဒီးအဝဲမ့ၢ်စ့ၢ်ကီးပှၤတဂၤလၢအမၤသံပှၤခရံာ်ဖိလီၤ. သနာ်က့ဒီးဖဲလၢအဝဲကလဲၤဝဲဒၣ်ဆူဒၤမ့းစ့းန့ၣ်ဒီး လၢကမၤသံပှၤခရံာ်ဖိန့ၣ် တၢ်ကပီၤလီၤဘၣ်. ပထံၣ်ဘၣ်ဖဲလံာ်မၤတၢ်အဆၢဒိၣ် 9 အပူၤဖဲန့ၣ်န့ၣ်ဒီး ပထံၣ်ဘၣ်ဝဲဒၣ်လၢအဝဲဒၣ် တုၤမ့ၢ်တၢ်ကပီၤလီၤဘၣ်အီၤအံၤန့ၣ်ဒီး အဝဲတထံၣ်လၢၤတၢ်ဘၣ်. အဝဲတအီၣ်ဘၣ်မ့ၤသၢသီ ပအဲၣ်ဒိးစံး အဝဲဘၣ်ဒုၣ်တၢ်အီၣ်, ဒီးတုၤမ့ၢ်အဝဲဒၣ် ဒိးန့ၢ်က့ၤ မဲာ်ချံအတၢ်ကပီၤ ထံၣ်ထီၣ်က့ၤတၢ်လံန့ၣ်ဒီး အဝဲဒၣ်အတၢ်အိၣ်မူလဲလိာ်က့ၤဝဲဒၣ် တၢ်လၢအမၤတ့ၢ်ဝဲလၢအခီၣ်ထံးန့ၣ် ပာ်တ့ၢ်ဝဲခဲလၢာ်, ဒီးအဝဲသ့ၣ်ညါက့ၤဝဲဒၣ်လၢကစၢ်ခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအံၤန့ၣ် ဒုးထံၣ်က့ၤအီၤလၢအဝဲကဘၣ်မ့ၢ်ပှၤလၢအအုၣ်အသးလၢအဂီၢ် ဒီးတကးဒံးဘၣ် အဝဲကဘၣ်မ့ၢ်ပှၤလၢအတူၢ်က့ၤတၢ်လၢကစၢ်ခရံာ်အဂီၢ်, ဒ်အဝဲဟ့ၣ်ကၣ်တ့ၢ်ဝဲအခီၣ်ထံးအသိးန့ၣ်, အဝဲမၤတ့ၢ်ဝဲအခီၣ်ထံးအသိးန့ၣ်ဒီး လၢကစၢ် ပှၤလၢအစူၢ်က့ၤနာ်က့ၤကစၢ်ခရံာ်သ့ၣ်တဖၣ် အဝဲမၤအၢမၤသီတ့ၢ်ဝဲ, မၤနးမၤဖှီၣ်တ့ၢ်ဝဲအသိးန့ၣ် အဝဲလၢကစၢ်ခရံာ်အဂီၢ်တူၢ်က့ၤတၢ် တူၢ်က့ၤတၢ်တကးဘၣ်, ကဲထီၣ်က့ၤဝဲဒၣ် ပှၤအုၣ်သးလၢကစၢ်အဂီၢ်, ကဲထီၣ်က့ၤမၤထူရၤလၢကစၢ်အဂီၢ်, တုၤဒၣ်လဲာ်ဘၣ်တၢ်ဒိးတ့ၢ်ကွံာ်အကီၢ်လၢကစၢ်ခရံာ်အဂီၢ်န့ၣ်လီၤ. အဝဲတူၢ်ဝဲဒၣ် လၢလၢပှဲၤပှဲၤလီၤ. အဃိဒီးပထံၣ်ဘၣ်လၢ စီၤလူးဆူစီၤပီလူး တၢ်လဲလိာ်က့ၤအီၤအံၤန့ၣ်ဒီး မ့ၢ်ဒၣ်လၢကစၢ်ယွၤအလၤကပီၤအဂီၢ်န့ၣ်လီၤ. ဒ်န့ၣ်အသိးလီၤ. မုၢ်မဆါတနံၤအံၤ ပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ခရံာ်နီၢ်ကစၢ်ဒၣ်ဝဲ ဟဲလဲလိာ်က့ၤပှၤ န့ၣ်ဒီး ဟီၣ်ခိၣ်လၢလၢပှဲၤဒီးတၢ်ခံးအစိကမီၤ, ဟီၣ်ခိၣ်ဖိကိးဂၤဒဲး လၢကဘၣ်တုၤဆူတၢ်စံၣ်ညီၣ် လၢမ့ၢ်တၢ်သံ လီၤထူလီၤယိာ်လၢလရာ်မ့ၣ်အူပူၤအံၤန့ၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ ဟဲဒီးလဲလိာ်က့ၤဝဲဒၣ် တၢ်ဒဲးဘးဝဲအံၤဆူ တၢ်အုၣ်က့ၤခီၣ်က့ၤဆူတၢ်မူအထူအယိာ်လီၤ. မ့တမ့ၢ်လၢကစၢ်ခရံာ် ဟဲဒီးလဲလိာ်က့ၤဘၣ်န့ၣ်ဒီး ပကအိၣ်ဒၣ်လၢတၢ်ဒဲးဘးကျါလီၤ. ပကအိၣ်ဒၣ်လၢ ဒ်တဲမုၣ်ကီၤလံၢ်အတၢ်စၢဃာ်ပှၤအပူၤလီၤ. ကစၢ်ခရံာ်ကဟဲလီၤဆူဟီၣ်ခိၣ်န့ၣ် ပှၤလၢအတဘၣ်အသးဒိၣ်ကတၢၢ်န့ၣ်ဒီးမ့ၢ်ဒၣ်မုၣ်ကီၤလံၢ်လီၤ. ပဆိကမိၣ်ခဲအံၤန့ၣ်ဒီး ပဘၣ်သုးလီၢ်သုးကျဲ ကစၢ်ခရံာ်ဟဲအိၣ်ဖျဲၣ်ထီၣ်ဘျီဃီန့ၣ် ဘၣ်သုးလီၢ်သုးကျဲလီၤ. အိၣ်ဒံးဒၣ်အသီဖိလီၤ. စီၤပၤဟံးရိၣ်ဃူမၤသံအီၤလီၤ. စီၤပၤဟံးရိၣ်ဃူမၤသံအီၤလီၤ. အဝဲဒၣ်ဘၣ်ဃ့ၢ်လၢအဖိသၣ်လံၤလံၤလၢအအိၣ်ဒံးဒၣ်အသီဖိလီၤ. ပှၤအဂီၤဘံလံဖိဒ်န့ၣ် ဘၣ်ဃ့ၢ်ဝဲဒၣ်လၢတၢ်ဃူမၤသံအသးသမူလီၤ. သနာ်က့ဒီးဒ်အမ့ၢ်ယွၤတဂၤအသိးန့ၣ်ဒီး ကစၢ်ယွၤကတဲာ်ကတီၤတၢ်လၢအဂီၢ်တဆီဘၣ်တဆီဒီး လၢခံန့ၣ် အဝဲလဲလိာ်က့ၤဝဲဒၣ် မၤလီၤပှီၢ်က့ၤဝဲဒၣ်မုၣ်ကီၤလံၢ်အတၢ်စၢဃာ်သ့ၣ်တဖၣ်အံၤ, ဒ်သိးပကန့ၢ်ဘၣ်က့ၤဖိအလီၢ်န့ၣ် အဝဲဘၣ်ပှ့ၤက့ၤပှၤလၢအသွံၣ်စီဆှံန့ၣ်လီၤ. ဒ်န့ၣ်အသိးလီၤ. လၢပပှၤကလုာ်အကျါ ဖုကိၣ်သၣ်ဖၠူၣ်လီၤ. အတၢ်အိၣ်မူတဘျီခါ မ့မ့ၢ်ပှၤအအၢအသီ, မ့မ့ၢ်ပှၤလၢမၤသံပှၤကညီဘၣ်ဆၣ်, တုၤမ့ၢ်အဝဲဒၣ်ထံၣ်က့ၤဒီး ကစၢ်ခရံာ် ဒီးအဝဲပှဲၤလီၤက့ၤအသးန့ၣ် ကဲထီၣ်က့ၤတၢ်ကပီၤတထူၣ် လၢပပှၤကလုာ်အဂီၢ်, ဒီးအဝဲဒၣ်လဲလိာ်က့ၤအတၢ်အိၣ်မူ လၢကစၢ်ယွၤအလၤကပီၤအဂီၢ်န့ၣ်လီၤ. လၢပကီၢ်ဆီထံးအပူၤန့ၣ်ဒီး ဖုညၣ်စ့လီၤ. တၢ်လၢဖုညၣ်စ့န့ၣ် ပှၤတဲဝဲဒၣ်လၢအူတၢ်သမူတၢ်ဖျဲး, ဒီးဖဲလၢပဖျိထီၣ်ကၠိအနံၣ်န့ၣ် ပဒိဘၣ်အတၢ်ဂီၤမူ, အဝဲဒၣ်အသးသမူအဂ့ၢ်န့ၣ် ပဒိသးသမူအဂ့ၢ် ဒီးပသ့ၣ်ညါဘၣ်လၢဖုညၣ်စ့န့ၣ် အူတၢ်သမူတၢ်ထဲလဲၣ်န့ၣ် ထံန့ၣ်အူနီၢ်ကီၢ်ကဲထီၣ်တၢ်သွံၣ်, ထံကျိလၢအယွၤန့ၣ်အူဝဲဒၣ်န့ၣ် အိၣ်ပတုာ်, ပတဲလၢအးစဲးဆၣ်စဲးလၢအဂ့ၤ, ပရဲလီၢ်ကျိထံပှဲၤန့ၣ် ဖုညၣ်စ့ခီဝဲတလိၣ်ချံဘၣ်. ဆိဒီးပှၤအဝဲအံၤအတၢ်ကူၣ်ဘၣ်ကူၣ်သ့တကပၤန့ၣ်ဒီး မတၤတဲလီၤပျံၤဒိၣ်မး ဒီးမိၢ်ပၢ်ဖံဖုလၢပျၢၤန့ၣ် အဝဲသ့ၣ်မၤဝဲန့ၢ် ပှၤလၢအအိၣ်ဒီး မတၤတဲ ပှၤဒ်သိးအံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကိးဝဲဒၣ်ဘီၣ်သိၣ်ဒီး ဒိးဝဲဒၣ် ဟးဝဲဒၣ်န့ၢ်ပှၤ, ပှၤဒ်သိးအံၤပှၤ ဘၣ်ဆၣ်သနာ်က့ တုၤမ့ၢ်အဝဲဒၣ်ထံၣ်က့ၤကစၢ်ခရံာ်လံန့ၣ်ဒီး အဝဲဒၣ်အသးလဲလိာ်က့ၤ ဒီးကဲထီၣ်က့ၤ ပကီၢ်ဆီထံး မတၤတဲန့ၣ်ဒီး အမၤထူရၤတဂၤသ့လီၤ. ကဲထီၣ်က့ၤ ပကီၢ်ဆီထံးအတၢ်ကပီၤတထူၣ်န့ၣ်ဒီး ပတဲသ့လီၤ. ခဲအံၤဒၣ်လဲာ်န့ၣ်ဒီး လၢပစိၤဆၢကတီၢ်ခဲအံၤန့ၣ်ဒီးအိၣ်ဒံးဝဲ လၢမ့ၢ်ဝဲဒၣ်ပဖုသရၣ်ဒိၣ်ထီကစၢၢ်လီၤ. အဝဲအိၣ်လၢ လၢၢ်ဝါတကပၤ, ပလဲၤလၢလၢၢ်ဝါလၢလံာ်စီဆှံအမုၢ်နံၤတဘျီန့ၣ်ဒီး ပလဲၤကတိၤတၢ်ဒီး အဝဲတဲဒၣ်တဘျီခါန့ၣ် သးန့ၣ်သးမ့ၢ်ဒၣ် မတၤတဲ ထံဖိကီၢ်ကစၢ်လီၤ. လၢသဝီဒီတဖျၢၣ်န့ၣ် ပှၤပာ်ဒိၣ်အီၤ, ဒီးမ့ၢ်ပှၤလၢအူတၢ်သမူတၢ်သ့, ဒီးမ့ၢ်ပှၤတဂၤလၢအိၣ်ဒီး မတၤတဲ အိၣ်ဒီးတၢ်စိတၢ်ကမီၤလၢဒူသဝီဒီတဖျၢၣ်အဖီခိၣ်လီၤ. အဝဲမ့ၢ်သံ မ့ၢ်တဲသံန့ၣ် ဒူဖိသဝီဖိသံလီၤ. အိၣ်ဒီး မတၤတဲန့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်, သနာ်က့ဒီး ပသ့ၣ်ညါလၢတုၤမ့ၢ်အဝဲတဲအသးထံၣ်က့ၤဒီး ကစၢ်ခရံာ်, ကစၢ်ခရံာ်ဒုးထံၣ်သးလၢအကစၢ်ဒၣ်လဲာ်, တၢ်ကပီၤအိၣ်ထီၣ်, ဖဲလၢသးကလဲၤမၤတၢ်ဒ်သိးန့ၣ် အဆၢကတီၢ်န့ၣ် တၢ်ကပီၤအိၣ်ထီၣ်ဒီး သးပှဲၤလီၤက့ၤသးသး သးမၤလိက့ၤကစၢ်အကလုၢ်ကထါ, အဝဲတၢ်အုၣ်သး, အဝဲတၢ်အုၣ်သးတဲဒ်လဲၣ်, ပှၤပိာ်ကျိာ် ပှၤအူကွဲၤန့ၣ်ဒီး ခဲအံၤန့ၣ် စိၤဆၢကတီၢ်ခဲ ပှၤပိာ်ကျိာ်အူကွဲၤကျါန့ၣ် ပိာ်ဒၣ်ဒ်အဲၣ်ဒိးပိာ်လီၤ, အူဒၣ်ဒ်အဲၣ်ဒိးအူလီၤ. တၢ်လၢပှၤအူကွဲၤန့ၣ် တၢ်ဖျီအကွဲၤန့ၣ် ပှၤအူတမျိုး, နံၣ်ထီၣ်သီအကွဲၤန့ၣ် ပှၤအူတမျိုး, ဒ်န့ၣ်အသိးကျိာ်န့ၣ် ပှၤပိာ်အီၤန့ၣ် တၢ်သံအကျိာ်န့ၣ် ပှၤပိာ်အီၤတမျိုး ဒ်တၢ်ဖျီအကျိာ်န့ၣ် ပှၤပိာ်အီၤတမျိုး, ဒီးဒ်န့ၣ်အသိးနံၣ်ထီၣ်သီန့ၣ် ပှၤဘၣ်ပိာ်အကျိာ်အသီၣ်န့ၣ် ကဘၣ်သီၣ်ဝဲတမျိုး, အဝဲတဲဘၣ်ပှၤ တၢ်လဲၤခီဖျိသ့ၣ်တဖၣ်, ဘၣ်ဆၣ်နာ်တုၤမ့ၢ်သးထံၣ်ဒီးကစၢ်ခရံာ် လၢ မတၤတဲန့ၣ် တမ့ၢ်လၢတၢ်မံမီၢ် မဲာ်သကိးမဲာ်န့ၣ်, မတၤတဲသးပှဲၤလီၤက့ၤသးသး, ဒီးသးမၤလိက့ၤ သးဒိးစူၢ်ဒိးဘျၢက့ၤသးသးမ့ၢ် ဒူသဝီဒီတဖျၢၣ်ဃၣ်ဃၣ်န့ၣ်, မတၤတဲန့ၣ် အသးလဲလိာ်က့ၤဝဲဒၣ်, ဒီးဘျၢက့ၤထံလီၤ. အဃိန့ၣ်ဒီး တၢ်လဲလိာ်, တၢ်လဲလိာ်န့ၣ်ဒီး ကဘၣ်မ့ၢ်ဝဲဒၣ် တၢ်လၢအဘၣ် ဒ်စီၤပီလူးတဲပှၤအသိးလီၤ. ပကဘၣ်လဲလိာ်ပသးလၢအသီ, ဘၣ်ဃုသ့ၣ်ညါဝဲဒၣ်ယွၤအတၢ်ဘၣ်အသး. အဃိဒီးတၢ်လဲလိာ်မ့ၢ်တအိၣ်န့ၣ် တၢ်ဒိၣ်ထီၣ်ထီထီၣ်တအိၣ်ဘၣ်. အဃိဒီးတၢ်လဲလိာ်အိၣ်အသိးန့ၣ် တၢ်လဲလိာ်ကဘၣ်မ့ၢ်လၢတၢ်ဒိၣ်ထီၣ်ထီထီၣ်အဂီၢ်လီၤ. ဒီးဒ်န့ၣ်အသိးတၢ်လဲလိာ်စ့ၢ်ကီးန့ၣ် ကဘၣ်မ့ၢ်ဒၣ်လၢယွၤအလၤကပီၤအဂီၢ်လီၤ. အဃိဒီးပအိၣ်ဒီးတၢ်ဒုးတၢ်အီၣ် လၢတၢ်သဂၢၢ်ဝဲဒၣ်ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ အတၢ်အမုၢ်နံၤဒ်သိးအံၤန့ၣ်ဒီး ပကလဲလိာ်တၢ်မနုၤလဲၣ်. ပကလဲလိာ်တၢ်မနုၤလဲၣ်. ပတၢ်အိၣ်မူလၢပကြၢးလဲလိာ်အီၤသ့ၣ်တဖၣ် အိၣ်ဝဲဒၣ်အါမး. အဃိသတးန့ၣ်ဒီး လၢတၢ်လဲလိာ် ဒ်မုၢ်မဆါတနံၤထံကီၢ်အတၢ်မၤအသးသ့ၣ်တဖၣ်အသိး ပကဆီၣ်တံၢ်ကွံာ်အီၤကန့ၢ်အဂီၢ်န့ၣ်ဒီး ပအိၣ်ဒီးတၢ်ပာ်စီဆှံထီၣ်က့ၤသး တၢ်ဒုၣ်တၢ်အီၣ်ဂ့ၤဒ်လဲၣ်. ထံကီၢ်အတၢ်သိၣ်တၢ်သီလၢအထုးထီၣ်ဝဲခဲအံၤန့ၣ် အိၣ်ဒၣ်လၢအဝဲသ့ၣ်အထးခိၣ်ခဲလၢာ်လီၤ. သနာ်က့န့ၣ်ဒီးတၢ်သ့ၣ်တဖၣ်အံၤန့ၣ်ဒီး ပမၤအီၤလၢပဂံၢ်ပဘါတန့ၢ်နီတမံၤဘၣ်. တၢ်လၢပမၤအီၤန့ၢ်န့ၣ်မ့ၢ်ဒၣ်လၢ ကစၢ်ယွၤအကလုၢ်ကထါ ဒီးလၢတၢ်ဒုၣ်တၢ်အီၣ်အဃိဒီး ပကျဲးစၢးတ့ၢ်လံ. ပကကျဲးစၢးဂ့ၤန့ၢ်ဒိၣ်န့ၢ်ဒံးဒ်သိး ပကဆီၣ်တံၢ်ကွံာ်ဝဲဒၣ် မုၣ်ကီၤလံၢ် အပျၢ်မ့ၣ်အူ, မုၣ်ကီၤလံၢ်အတၢ်စၢဃာ်, ဒီးဒ်န့ၣ်အသိး တၢ်ခံးကစၢ်အတၢ်မၤသ့ၣ်တဖၣ်လၢမုၢ်မဆါတနံၤလၢအိၣ်လၢ ပထံကီၢ်တဘ့ၣ်အပူၤန့ၣ်ဒီး အဝဲတၢ်လၢပကဘၣ်လဲလိာ်အီၤန့ၣ်ဒီး အကါဒိၣ်ကတၢၢ်ပကဘၣ်လဲလိာ် ပသး, ပကမ့ၢ်သးသီလၢကစၢ်အပူၤဒီး ပနာ်သပှၢ်ကတၢၢ်လၢကစၢ်ယွၤ ကဆီၣ်တံၢ်ကွံာ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ်အံၤ သပှၢ်ကတၢၢ်န့ၣ်လီၤ. အဃိမုၢ်ဂီၤနၣ်ရံၣ်အံၤ ဖံးဂံၢ်ဘါလိာ်သကိးပသး ဘၣ်ဃးဒီးလံာ်ရိမ့ၤ သိၣ်လိပှၤလၢ ပကဘၣ်မ့ၢ်ပှၤလၢ လဲက့ၤတၢ်အိၣ်မူ, တၢ်အိၣ်မူလၢအသီ, ဒ်သိးပကမ့ၢ်က့ၤပှၤလၢ တၢ်အိၣ်မူဘၣ်က့ၤယွၤအသး, ဒီးကမ့ၢ်က့ၤလၢကစၢ်ယွၤအလၤကပီၤအဂီၢ်န့ၣ် မုၢ်ဂီၤဒီးနၣ်ရံၣ်အံၤ ဖံးဂံၢ်ဘါလိာ်သကိးက့ၤပသးလၢကစၢ်ယွၤအကလုၢ်ကထါန့ၣ်လီၤ. ဘါထုကဖၣ်. ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လၢနတၢ်ဆိၣ်ဂ့ၤအဃိဒီး ပအိၣ်မူဘၣ်ဒံး, ပသးဘၣ်ဒံး, ပန့ၢ်ဘၣ်ဒံးတၢ်ခွဲးတၢ်ယာ်လၢပကလဲၤက့ၤဖံးမၤဘၣ်ဒံးအဃိတၢ်ဘျုးလီၤ. ပစံးဘျုးကစၢ်ဒိၣ်မး လၢကစၢ်ကတဲာ်ကတီၤတၢ်လၢပဂီၢ် ခီဖျိကစၢ်အကလုၢ်ကထါအဃိန့ၣ်လီၤ. မ့တမ့ၢ်လၢကစၢ်ကလုၢ်ကထါအတၢ်နဲၣ်ပှၤန့ၣ်ဒီး တမ့ၢ်လၢပထံပကီၢ်တဘ့ၣ်အံၤ ပှၤကသ့ၣ်ညါက့ၤဒံးကစၢ်ဘၣ်. ခီဖျိကစၢ်အကလုၢ်ကထါအတၢ်နဲၣ် လၢမ့ၢ်သရၣ်ယူဒၤသၣ်အတၢ်ဟဲဒီးတူၢ်ဆါအသး ဒီး ဒွဲၣ်ကပီၤထီၣ်န့ၢ်က့ၤပထံပကီၢ်တဘ့ၣ်အဃိဒီးပသ့ၣ်ညါလၢ ခရံာ်အတၢ်အိၣ်ဖှိၣ်သ့ၣ်တဖၣ် မူထီၣ်ဂဲၤထီၣ် ဒိၣ်ထီၣ်ထီထီၣ် အဃိဒီးပၢ်ဧၢတၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်လၢခ့ခါဆၢကတီၢ်ခဲအံၤန့ၣ်ဒီး တၢ်မၤအသးလၢပထံပကီၢ်တဘ့ၣ်အပူၤ ကစၢ်ထံၣ်သ့ၣ်ညါန့ၣ်လီၤ. ခီဖျိလၢတၢ်ဂုာ်စိဂုာ်ကမီၤအဃိန့ၣ်ဒီး ထံဖိကီၢ်ဖိသ့ၣ်တဖၣ်ပူထီၣ်က့ၤ ဒီးဟံးထီၣ်က့ၤတၢ်စုကဝဲၤ ဒီးလၢ 3 နံၣ်အဘျဲၣ်အပူၤန့ၣ်ဒီး ပထံၣ်ဘၣ်လၢတၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲအကလုာ်ကလုာ်လီၤ. လၢတၢ်ဒုးတၢ်ယၤအဃိသးသမူသ့ၣ်တဖၣ်ဘၣ်လီၤမၢ်, လၢကျိသၣ်မလီၤချံအဃိဒီး ဟံၣ်ဃီသ့ၣ်တဖၣ်ဘၣ်လီၤမုၢ်လီၤမၢ်, ဒီးဒ်န့ၣ်အသိးလၢထံကီၢ်သဲစးအတၢ်ပၢတဘၣ်အဃိဒီး ပဘၣ်အိၣ်လၢတၢ်ဘၣ်ယိၣ်ဘၣ်ဘီဘၣ်သုးလီၢ်သုးကျဲသ့ၣ်တဖၣ်လီၤ. ပၢ်ဧၢ, တၢ်သ့ၣ်တဖၣ်အံၤန့ၣ်ဒီး တမ့ၢ်လၢမၤအသးလၢစိၤဆၢကတီၢ်ခဲအံၤဘၣ်. ကစၢ်ကလုၢ်ကထါနဲၣ်ပှၤလၢလၢပှဲၤပှဲၤလီၤ. ကစၢ်ခရံာ်ဒၣ်လဲာ်န့ၣ်ဒီး ဟဲအိၣ်ဖျဲၣ်ထီၣ်န့ၣ်ဒီး စီၤပၤဟ့ရိာ်ဃုအသးသမူ, ဒီးဃုမၤသံအီၤဘၣ်သုးလီၢ်သုးကျဲလီၤ. အဃိဒီးပၢ်ဧၢ, လၢပဝဲပှၤစူၢ်က့ၤနာ်က့ၤကစၢ်အဂီၢ်ဒ်ဒီး တၢ်မၤအသးသ့ၣ်တဖၣ်အံၤန့ၣ်ဒီးမ့ၢ်ဒၣ်လၢ တၢ်ဒိၣ်ထီၣ်ထီထီၣ်အဂီၢ်, ဒီးလၢတၢ်လၤကပီၤလၢကစၢ်အဂီၢ်လီၤ. ဂ့ၢ်ဒ်လဲၣ်, ကစၢ်အတၢ်တိာ်ပတသ့ၣ်ညါဘၣ်တမံၤန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်သးဘိယွၤတဂ့ၤ. လၢတၢ်မၤအသးသ့ၣ်တဖၣ်အံၤအဖီခိၣ်န့ၣ်ဒီး ပကဃုသ့ၣ်ညါတၢ်ဘၣ်ယွၤအသး, ဒီးပကအိၣ်မူလၢတၢ်ဘၣ်ယွၤအသး, ဒီးအိၣ်မူလၢယွၤအလၤကပီၤအဂီၢ်န့ၣ်ဒီး ကစၢ်ဧၢသိၣ်လိစ့ၢ်ကီးပှၤတက့ၢ်. ပၢ်ဧၢ, စံးဘျုးနၤ လၢနဆိၣ်ဂ့ၤပှၤ, ဒီးနပာ်မူဒံးပှၤ, နဂံၢ်ဒံးပှၤလၢပှၤမူအကျါ, ဒီးတကးဘၣ် နအိၣ်ဒီးတၢ်အုၣ်ကီၤလၢလၢပှဲၤပှဲၤလၢပဂီၢ်, တုၤလၢပသံဒၣ်လဲာ်န့ၣ်ဒီး ပကမူဃုာ်ဒီးနၤအဃိတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤ ဒီးတၢ်ပာ်လၤပာ်ကပီၤစိၤဃၣ်တက့ၢ်. ပၢ်ဧၢ, ပကွၢ်တၢ်ဆူနအိၣ်လၢပထံပကီၢ်တဘ့ၣ်အံၤ တၢ်မုာ်တၢ်ခုၣ်အဂီၢ်လီၤ. ပၢ်ဧၢ, ကတဲာ်ကတီၤက့ၤပထံပကီၢ်တဘ့ၣ်အံၤတက့ၢ်. မ့တမ့ၢ်လၢနၤဘၣ်ဒီးထံကီၢ်တဘ့ၣ်အံၤ တၢ်အမုာ်တအိၣ်ထီၣ်ဘၣ်. တၢ်ကီတၢ်ခဲသ့ၣ်တဖၣ် ကအိၣ်ထီၣ်ဝဲအကလုာ်ကလုာ်လီၤ. အဂ့ၢ်ဒ်လဲၣ်, တၢ်ခံးစိကမီၤဒိၣ်ဘၢ ခိၣ်နၢ်လၢအပၢတၢ်ဂုာ်စိဂုာ်ကမီၤသ့ၣ်တဖၣ်အသးလံ. ခီဖျိလၢအဝဲသ့ၣ်တဖၣ်အသးအဃိန့ၣ်ဒီး တၢ်ခံးအစိကမီၤလုၢ်ဘၢအီၤအဃိန့ၣ်ဒီး တၢ်အၢအတၢ်ဂ့ၤအတသ့ၣ်ညါဘၣ်, တၢ်ဘၣ်မၤမၤပူၤပူၤလီၤ. ထံဖိကီၢ်ဖိ ဟံၣ်ဃီဘၣ်ဟးဂူာ်ဟးဂီၤ ဒူသဝီမ့ၣ်အူအီၣ် သးသမူဘၣ်လီၤမၢ် တပာ်ဝဲတၢ်နီတမံၤဘၣ်. မ့မ့ၢ်တခီတၢ်ဂီၤတၢ်ဖီၣ်လၢ အသူၣ်တအိၣ်အသးတအိၣ်န့ၣ်ဒီး ပှ့ၤဝဲဒၣ်လၢကျိၣ်လၢစ့, ဘူၣ်ထီၣ်ဘါထီၣ်ဝဲ တ့ထီၣ်ဝဲ လဲၤဟံးဝဲလၢထံဂၤကီၢ်ဂၤ ဟဲက့ၤစူၣ်ဝဲ ပၢ်ဧၢ, တၢ်သ့ၣ်တဖၣ်အံၤန့ၣ်ဒီး တဘၣ်နသးဘၣ်. နကလုၢ်ကထါတၢ်မ့ၢ်တၢ်တီ နတၢ်မၤလိာ်အိၣ်လၢလၢပှဲၤပှဲၤလီၤ. တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤ. အဝဲသ့ၣ်တဖၣ်တ့ဝဲတကးဘၣ် ပှ့ၤဝဲဒီးဘါဝဲ, အဃိဒီးတၢ်ခံးအစိကမီၤဒိၣ်ဘၢပထံပကီၢ်လံ. ဒီးမုၣ်ကီၤလံၢ်ဒ်န့ၣ်ဒီး ဘၣ်ယိၣ်ဝဲဒၣ်လၢ ဟီၣ်ခိၣ်ဖိသ့ၣ်တဖၣ်က့ၤတုၤဆူကစၢ်ခီၣ်ထံးမဲာ်ညါအဃိဒီး အဝဲဒၣ်ကသူအစိကမီၤလၢလၢပှဲၤပှဲၤလီၤ. အဃိဒီးပၢ်ဧၢ, တၢ်လၢအမၤနၢၤကွံာ်တၢ်ခံးစိကမီၤ ဒီးမုၣ်ကီၤလံၢ်အစိကမီၤန့ၣ်ဒီး ထဲဒၣ်လၢပှၤနစၤရ့းဖိယ့ၣ်ၡူးအမံၤန့ၣ်ဒီး ယီၢ်တံၢ်ကွံာ်အီၤ ဒီးမၤဟးဂီၤကွံာ် တၢ်အၢတၢ်သီအစိကမီၤသ့ၣ်တဖၣ်န့ၣ်တက့ၢ်. ပၢ်ဧၢ, ခီဖျိလၢထံကီၢ်တဘ့ၣ်အံၤအတၢ်အိၣ်သးအဃိဒီး ပသ့ၣ်ညါဘၣ်လၢထံဖိကီၢ်ဖိသ့ၣ်တဖၣ်ဘၣ်ကီဘၣ်ခဲဒိၣ်မးလီၤ. ပဝဲကလုာ်မ့ၢ်ဂ့ၤ ကလုာ်ဒူၣ်ဖိသ့ၣ်တဖၣ် ဖီၣ်ထီၣ်တၢ်စုကဝဲၤပၢဆှၢတၢ်လီၤ. ပပၢဆှၢတၢ်ပၢဆှၢလၢဟီၣ်ခိၣ်လီၤ. အဝဲသ့ၣ်တဖၣ်ဟဲယူၤလၢတၢ်ဖးဖီမၤဟးဂူာ်ဟးဂီၤ. အဃိဒီးပၢ်ဧၢ, ထံဖိကီၢ်ဖိကအီၣ်ဘၣ်မ့ၤန့ၣ်ဒီး ဘၣ်အီၣ်ဒီးမဲာ်ထံမဲာ်နိ ဘၣ်အီၣ်ဒီးတၢ်ကိၢ်တၢ်ဂီၤလီၤ. အဝဲသ့ၣ်တဖၣ်ဒ်ဒီးသူဝဲဒၣ်တၢ်စိတၢ်ကမီၤ, သူဝဲလံာ်ကီၢ်ပတာ် သူဝဲကဘီယူၤသ့ၣ်တဖၣ်န့ၣ်ဒီး သူဝဲလၢတၢ်သးခုအပူၤလီၤ. ထံဖိကီၢ်ဖိဘၣ်ကီဘၣ်ခဲတသ့ၣ်ညါဘၣ်. အဃိဒီးပၢ်ဧၢ, ကွၢ်လီၤက့ၤပထံဖိကီၢ်ဖိအတၢ်ကီတၢ်ခဲဒီး သးကညီၤပှၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, လၢတၢ်မၤအသးဒ်သိးယဲအဃိန့ၣ်ဒီး အဝဲသ့ၣ်တဖၣ် ပသ့ၣ်ညါဘၣ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး ဘၣ်ဒိဘၣ်ထံးသံပှီၢ်အဃိဒီး ခဲအံၤအဝဲသ့ၣ်တဖၣ်ထုးထီၣ်ကဒီးတၢ်သိၣ်တၢ်သီလၢ ထံဖိကီၢ်ဖိ 18 နံၣ်ဒီး 35 နံၣ်န့ၣ်ဒီး ကဘၣ်ကဲသုးလီၤ. ကဘၣ်နုာ်လၢအဝဲသ့ၣ်အပူၤလီၤ. မ့ၢ်တနုာ်န့ၣ် တန့ၢ်ဘၣ်. သနာ်က့ဒီးတုၤပှၤဖီၣ်တၢ်ဖးလံန့ၣ်ဒီး မ့ၢ်ဘၣ်ကဒီးလၢအဝဲသ့ၣ်အဒူၣ်ဖိထၢဖိန့ၣ်ဒီး အဝဲသ့ၣ်တဖၣ်ပာ်တ့ၢ်ကဒီးဝဲဒၣ် ပှၤဘၣ်ဖီၣ်ကဒီးအသီလီၤ. အိၣ်ထဲဒၣ်အတၢ်ဘၣ်လီၤ. မ့ၢ်ဒၣ်တၢ်ကူၣ်အၢက့ၤပထံဖိကီၢ်ဖိသ့ၣ်တဖၣ်လီၤ. ဒ်နီၢ်အ့စတၢ်စံးဝဲလီၤ. တၢ်လၢကဘၣ်ယပှၤကလုာ် ယပှၤကလုာ်ယထံၣ်ကကဲဒ်လဲၣ်. အဃိဒီးပၢ်ဧၢ, တၢ်အၢတၢ်သီသ့ၣ်တဖၣ်ကဘၣ်နပှၤဂီၢ်မုၢ်န့ၣ်ဒီး သးကညီၤဒီးဆီၣ်တံၢ်ကွံာ် တၢ်အၢတၢ်သီအက့ၢ်အဂီၤသ့ၣ်တဖၣ်, ဒီးမၤဟါမၢ်ကွံာ်အီၤလၢပှၤနစၤရ့းဖိယ့ၣ်ၡူးအမံၤန့ၣ်တက့ၢ်. အဂ့ၢ်ဒ်လဲၣ်, တၢ်နုာ်သုး တၢ်ကဲသုးဒ်ပှၤအဂၤထံအကီၢ်ဒ်တမ့ၢ်တၢ်ကီဘၣ်. အဂ့ၢ်ဒ်လဲၣ်, အဝဲသ့ၣ်တဖၣ် တူၢ်လိာ်ထံဖိကီၢ်ဖိ, အဲၣ်ထံဖိကီၢ်ဖိ, ဒုးဒိၣ်ထီၣ်ထံဖိကီၢ်ဖိ, မၤစၢၤထံဖိကီၢ်ဖိဒီး ဆၢကတီၢ်ဘၣ်ဒီးထံဖိကီၢ်ဖိ ဒ်အသးန့ၣ်လၢအသိးဘၣ်မၤလိတၢ်ဒုးသုးဒုးသ့, ဒီးမၤလိမ့ၢ်ဝံၤဒီး လၢတၢ်မၤလိကျိၤကျဲမၤလိ, ဒီးမ့ၢ်တအဲၣ်ဒိးကဲသုးနာ်က့ဒီး အဆၢကတီၢ်မ့ၢ်ဘၣ်လၢထံဖိကီၢ်ဖိ မ့ၢ်တုၤတၢ်ကီတၢ်ခဲ အဝဲသ့ၣ်ဘၣ်ဟံးထီၣ်တၢ်စုကဝဲၤဒီးဘၣ်ပၢဆှၢတၢ်လီၤ. မ့မ့ၢ်ပထံပကီၢ်ဃီတဒ်န့ၣ်ဘၣ်, မ့ၢ်ဒၣ်ထံဖိကီၢ်ဖိဘၣ်က့ၤခးသံလီၤအသးလီၤ. ဒီးအဝဲသ့ၣ်တဖၣ်တၢ်ပညိၣ်စ့ၢ်ကီးမ့ၢ်ဒၣ်လၢကမၤသံဒီးထံဖိကီၢ်ဖိလီၤ. အဃိကစၢ်ဧၢ, တၢ်ကူၣ်အၢသ့ၣ်တဖၣ်အံၤန့ၣ်ဒီး သးကညီၤဒီး ကတဲာ်ကတီၤက့ၤတၢ်ဆိၣ်ဂ့ၤလၢပဝဲထံဖိကီၢ်ဖိသ့ၣ်တဖၣ်, ဒ်သိးပကထူၣ်ဖျဲးထီၣ်ကွံာ်လၢတၢ်ကူၣ်အၢသ့ၣ်တဖၣ်အံၤဒီး မၤစၢၤက့ၤပှၤန့ၣ်တက့ၢ်. အဒိၣ်ကတၢၢ်ယီၢ်တံၢ်ကွံာ်မုၣ်ကီၤလံၢ်ဒီးတၢ်ခံးအစိကမီၤသ့ၣ်တဖၣ် လၢအအိၣ်လၢပထံလီၢ်ကီၢ်ပူၤသ့ၣ်တဖၣ်အံၤ လၢနဖိခွါယ့ၣ်ၡူးခရံာ်အမံၤပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, လၢတၢ်အိၣ်သးဒ်သိးအဃိဒီး ဖိပျံၤသူၣ်စၢ်သးဘီၣ်သ့ၣ်တဖၣ် တနီၤဘၣ်ပာ်တ့ၢ်ဟံၣ်ဃီ ဘၣ်သုးလီၢ်သုးကျဲ ဘၣ်ဟးအိၣ်ပူၤဖျဲးအသးအိၣ်အါမးစ့ၢ်ကီးန့ၣ်လီၤ. အဃိဒီးလၢတၢ်အိၣ်ပူၤဖျဲးသးအပူၤဒ်ဒီး အဝဲသ့ၣ်တဖၣ်သုတအိၣ်ယံၤဒီးကစၢ်သးဘိယွၤတဂ့ၤ. ဒ်အိၣ်လၢလီၢ်ကဝီၤဖဲအံၤ, ဒ်အိၣ်လၢဒူသဝီမူမၤတ့ၢ်ဝဲအဂ့ၤကတၢၢ်လၢခရံာ်အတၢ်အိၣ်ဖှိၣ်အဂီၢ်အသိး, ဖဲအတုၤအလီၢ်န့ၣ်ဒီး ကမူဒီးမၤလၤကပီၤက့ၤကစၢ်အဂီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပၢ်ဧၢ, စံးဘျုးနၤဒိၣ်မးလီၤ. ပမ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဘၣ်ဆၣ်သနာ်က့ဒီး ကစၢ်ကတဲာ်ကတီၤတၢ်လၢပဂီၢ်အဃိ, ဖဲအိၣ်ကဒုဘၣ်လၢပခရံာ်တၢ်အိၣ်ဖှိၣ်တဖုအံၤအသးကံၢ်ပူၤ, ဒီးပသ့ၣ်ညါလၢကစၢ်ဘျုးအဖှိၣ်အဃိဒီး ပမူသကိးလဲၤသကိးလၢကစၢ်တၢ်သးခုကစီၣ်တၢ်ဖံးတၢ်မၤ, အဃိပၢ်တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်တဖုတက့ၢ်. ဒ်ကစၢ်ပာ်ထီၣ်ထီတ့ၢ်လံအီၤ, ဒ်ကစၢ်သူတ့ၢ်လံအီၤ, ဒီးကစၢ်အိၣ်ပှဲၤတ့ၢ်လံပခရံာ်တၢ်အိၣ်ဖှိၣ်တဖုအသိး, ကစၢ်ကအိၣ်ပှဲၤဒံးပခရံာ်တၢ်အိၣ်ဖှိၣ်တဖုအံၤ, ဒုးပူၤဖျဲးဒီးတၢ်ကူၣ်အၢကူၣ်သီအက့ၢ်အဂီၤကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ပအိၣ်ဒီးပခိၣ်ပနၢ်သ့ၣ်တဖၣ်, ပဝဲသရၣ်ဒိၣ်လၢလဲၤလၢညါအိၣ်လၢညါသုးတကျဲၤတၢ်ခဲလၢာ် ကစၢ်ကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ ဒီးလၢကစၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ကဖှူအီၤလၢကစၢ်သးစီဆှံစိကမီၤလၢလၢပှဲၤပှဲၤ, ဒ်မ့ၢ်ပှၤတဂၤလၢအဲၣ်တ့ၢ်လံကစၢ်, ဒီးအးလီၤတ့ၢ်လံအသးလၢကစၢ်စုပူၤအသိး, တၢ်လၢအလိၣ်အကြၢးဒီးအလၢနီၢ်ခိခဲလၢာ် ကစၢ်ကမၤလၢမၤပှဲၤန့ၢ်ဘၣ်အီၤ, အဒိၣ်ကတၢၢ် ဖိမုၣ်ဆံးဖိခွါဆံးဖိခံဂၤန့ၣ်ဒီး ပူၤကွံာ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. မၤန့ၢ်ဒၣ်လဲာ်ထူဖိ, ဘၣ်တၢ်လဲၤဒိးပျးအီၤလၢတၢ်ဆါဟံၣ်လီၤ. အဃိဒီးကစၢ်ဧၢ, သးကညီၤဆိၣ်ဂ့ၤက့ၤ, မၤဘျါက့ၤဖိမုၣ်ဆံးဖိခွါဆံးဖိခံဂၤ အတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်, ဒီးအဝဲသ့ၣ်တဖၣ်ကဒိၣ်ထီၣ်လၢတၢ်ကူၣ်သ့ ဒိၣ်ထီၣ်လၢနီၢ်ခိတၢ်ဘၣ်ယွၤအသးဒီးပှၤကညီသး, မုၢ်တနံၤကမ့ၢ်စ့ၢ်ကီးပှၤလၢစိာ်ကဖီထီၣ်က့ၤ ယွၤအဘီအမုၢ်တၢ်သးခုကစီၣ်ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. ခဲအံၤဒ်ဖိသၣ်နၢ်ပၢၢ်တၢ်ဒ်ဖိသၣ်လီၤ. ဘၣ်ဆၣ်တၢ်ဒိၣ်ထီၣ်ဒ်မ့ၢ် ပှၤသ့ၣ်တဖၣ်လၢဒိၣ်ထီၣ်တ့ၢ်ဒ်လၢပှၤမၤယွၤအတၢ်ဖံးတၢ်မၤအပူၤအသိး, ကမၤန့ၢ်ကစၢ်လီၤတံၢ်လီၤဆဲးလၢအတၢ်အိၣ်မူအပူၤ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ဘါထုကဖၣ်ဆၢဂ့ၤဆၢဝါန့ၣ်လီၤ. ပဝဲမုၢ်သရၣ်မုၣ် လၢတၢ်သုးကျဲၤကတဲာ်ကတီၤ ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤန့ၣ်တက့ၢ်. ဒီးလၢတၢ်လဲၤသကိးဒီး ပဝဲသရၣ်ဒိၣ်လၢတၢ်သးခုကစီၣ်တၢ်မၤစ့ၢ်ကီး ကစၢ်ကသူအီၤ ကစၢ်ဖှီလၢကစၢ်သးစီဆှံစိကမီၤလၢလၢပှဲၤစ့ၢ်ကီးတက့ၢ်. ဖံဖုလၢဟဲအိၣ်သကိး ကစၢ်ဆိၣ်ဂ့ၤလၢမံၤတူၢ်ပှၤတီကတီၢ်လံ ကအိၣ်ဂံၢ်ဘါ အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ဆူးတၢ်ဆါက့ၤဂီၤကျိာ်မညီအဂီၢ်န့ၣ် ပလိၣ်ကစၢ်အတၢ်မၤစၢၤလီၤ. ဒီးဒ်န့ၣ်အသိး ပမိၢ်လၢလဲၤအိၣ်လၢဟီၣ်ကတၢၢ်စ့ၢ်ကီး ပသးခုဘၣ်လၢအဝဲက့ၤတုၤလၢဟီၣ်ကတၢၢ်နာ်က့ဒီး မူမၤဘၣ်ယွၤအတၢ်မၤလီၤ. ဒ်မ့ၢ်ပှၤအဲၣ်ယွၤတၢ်သးခုကစီၣ်တၢ်မၤဒီးဟ့ၣ်လီၤတ့ၢ်လံအသးအသိးန့ၣ်ဒီး ဖဲအတုၤလီၢ်နီၢ် မူမၤဝဲဒီးတၢ်ဘျုးလီၤ. ကစၢ်ဆိၣ်ဂ့ၤမိၢ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်ဒီး ပဝဲကျိသ့ၣ်တဖၣ်န့ၣ်လီၤ. ကစၢ်ဆိၣ်ဂ့ၤပဝဲကျိ ကိးကျိဒဲး ပအိၣ်ဒီးပိာ်မုၣ်ကရၢဝဲၤကျိၤ ပညါသရၣ်မုၣ်ဟဲဆၢလၢတၢ်တီခိၣ်ရိၣ်မဲ သုးကျဲၤ ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ပလိၣ်ကစၢ်တၢ်မၤစၢၤဒိၣ်နီၢ်မးလီၤ. ဒ်န့ၣ်အသိး လၢတၢ်ဆူးဆါဝဲၤကျိၤစ့ၢ်ကီးန့ၣ်ဒီး ပအိၣ်ဒီးပညါတိလၢတၢ်သုးတၢ်ကျဲၤ ဘၣ်ဆှၢထီၣ်ဆှၢလီၤပှၤဘၣ်ဆူးဘၣ်ဆါ ဘၣ်ကတိၤတၢ်ဒီးကသံၣ်သရၣ်သ့ၣ်တဖၣ်လီၤ. ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်ကူၣ်သ့လၢပှဲၤ ဒီးဒ်ကစၢ်သူအီၤအသိး ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ် နီၢ်ခိတၢ်ဂံၢ်စၢ်ဘါစၢ်လၢအိၣ်ဒီးကစၢ်ကမၤဘျါအီၤတက့ၢ်. ဒီးဒ်န့ၣ်အသိးလၢတၢ်ဖီအီၣ်တ့အီၣ် ပသ့ၣ်ညါလၢပအိၣ်ဒီးပဖံထူလီၤ အဝဲဒၣ်ဟ့ၣ်လီၤအသး သုးကျဲၤတၢ်ဃုာ်ဒီးပှၤဖီအီၣ်တ့အီၣ်တၢ်ကိးဂၤဒဲး ကစၢ်ကဆိၣ်ဂ့ၤအီၤ ပပှဲၤအဂံၢ်တဘါလၢနီၢ်ခိလၢသူၣ်လၢသး ခီဖျိလၢမၤဘၣ်ယွၤအတၢ်မၤဒ်သိးအဃိဒီးကသးခုဘၣ်ဝဲ ဒီးကဒိးဘၣ်စ့ၢ်ကီးတၢ်လၤကပီၤလၢကစၢ်အပူၤ ဘါထုကဖၣ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပသးစၢ်ဝဲၤကျိၤလီၤ. ပသရၣ်ဟ့ၣ်သးဒ်တၢ်အိၣ်ဖှိၣ် သးစၢ်တၢ်အိၣ်ဖှိၣ်သရၣ်တဂၤအသိး မူမၤဝဲဟ့ၣ်လီၤတ့ၢ်အသး အဝဲဒၣ်အစုအဘျီအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤသ့ၣ်တဖၣ်လီၤ. ကစၢ်ဧၢ, သးကညီၤဆိၣ်ဂ့ၤက့ၤပသရၣ် တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ကစၢ်ကမၤဘျါက့ၤအီၤ ဒုးအိၣ်ဆူၣ်အိၣ်ချ့ထီၣ်က့ၤစ့ၢ်ကီးအီၤန့ၣ်တက့ၢ်. ဒီးဒ်န့ၣ်အသိး ဖိမုၣ်ဖိခွါဆံးဖိခံဂၤစ့ၢ်ကီး ကစၢ်ကဆိၣ်ဂ့ၤအီၤတၢ်ဒိၣ်ထီၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒီးကဒိၣ်ထီၣ်လၢတၢ်ကူၣ်သ့လၢနီၢ်ခိလၢတၢ်ဘၣ်ယွၤအသးဒီးပှၤကညီအသး မုၢ်တနံၤကမ့ၢ်ခိၣ်နၢ် လၢအစိၤဆၢကတီၢ်ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပသရၣ်မုၣ် ဒ်တၢ်တီတၢ်ဆၢထၢၣ်သဃဲၤဒီးပသရၣ်, ဒီးလၢခရံာ်တၢ်အိၣ်ဖှိၣ်ပူၤဒ်မ့ၢ်ပိာ်မုၣ်ကရၢပှၤမၤသကိးတၢ်တဂၤအသိး ကစၢ်ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဖှူအီၤလၢကစၢ်သးစီဆှံစိကမီၤလၢလၢပှဲၤပှဲၤတက့ၢ်. ခဲအံၤဘၣ်အိၣ်ဘူးဒီးဖိဆံး ဘၣ်ဟ့ၣ်တၢ်ဆၢကတီၢ်လၢဖိဆံးအသိး ကစၢ်ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်အီၣ်တၢ်အီလၢအအီခဲလၢာ်ကဲထီၣ်တၢ်ဂံၢ်တၢ်ဘါ, နထံၣ်အဂ့ၢ်လၢဖိခွါဖိအဂီၢ်ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. အိၣ်ဒီးမိၢ်ပၢ်ခံခီယာ်ဘးလီၤ. ပသရၣ် မိၢ်ပၢ်ကစၢ်ကဆိၣ်ဂ့ၤ ပတံၤပညါအိၣ်လၢမံၤတူၢ်ပှၢ်တီကတီၢ်လံ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးသးသမူတၢ်လဲၤ ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်, ဒီးဒ်န့ၣ်အသိးပသရၣ်မုၣ်အမိၢ်န့ၣ်အိၣ်လၢတၢ်လီၢ်အံၤ ကစၢ်ဆိၣ်ဂ့ၤစ့ၢ်ကီးအီၤ, ခိၣ်တၢ်ဂံၢ်စၢ်ဘါစၢ်လၢမၤတံာ်တာ် ကစၢ်ကမၤဘျါက့ၤအီၤနီၢ် ပလိၣ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဒီးဒ်န့ၣ်အသိးပသ့ၣ်ညါဘၣ်လၢပအိၣ်ဒီး ပခးတၢ်ဝဲၤကျိၤလီၤ. သရၣ်မုၣ်သ့ၣ်တဖၣ်တဂၤဒီးကိးဂၤဒဲးလၢဟ့ၣ်လီၤသး, ကအိၣ်ဆူၣ်အိၣ်ချ့လၢနီၢ်ခိ, ကအိၣ်ဆူၣ်အိၣ်ချ့လၢသူၣ်လၢသးလၢတၢ်ဘၣ်ထွဲဒီးဖိဆံးသ့ၣ်တဖၣ်, ကမ့ၢ်တၢ်ဘၣ်ထွဲလၢမုၢ်ဟဲစိာ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးကသးခုဘၣ်ဒ်လၢဒုးဒိၣ်ထီၣ်ဘၣ်ဖိဆံးသ့ၣ်တဖၣ် လၢတၢ်ဘၣ်ယွၤအသးအကျဲအဂီၢ်န့ၣ် ပလိၣ်ကစၢ်တၢ်မၤစၢၤလီၤ. ကစၢ်ဆိၣ်ဂ့ၤဘၣ်စ့ၢ်ကီးဖိဆံးသ့ၣ်တဖၣ်ခဲ ခီဖျိလၢတၢ်ကိၢ်ဆူၣ်အဃိဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လီၤ. ကစၢ်ကမၤဘျါဒုးအိၣ်ဆူၣ်အိၣ်ချ့က့ၤဖိဆံးလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးခဲအံၤအဝဲသ့ၣ်တဖၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်မၤလိမၤဒိးတၢ်ဒ့ လၢမ့ၢ်ယူကလံလံၣ်မ့ၢ်ဂ့ၤ, ဝဲလ့မ့ၢ်ဂ့ၤလီၤ. ကစၢ်ဆိၣ်ဂ့ၤက့ၤဖိဆံးသ့ၣ်တဖၣ်လၢတၢ်မၤလိမၤဒိးကျဲးစၢးတၢ်, မုၢ်တနံၤကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ် ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. စံးဘျုးကစၢ်ဒိၣ်မးလၢပခရံာ်တၢ်အိၣ်ဖှိၣ်တဖုပအိၣ်ဒီးပတၢ်အိၣ်ဖှိၣ်ထူၣ်မိၢ်ပှၢ် ခိၣ်ပနၢ်သ့ၣ်တဖၣ်လၢအလဲၤလၢညါအိၣ်လၢညါသ့ၣ်တဖၣ်လီၤ. ဆိၣ်ဂ့ၤက့ၤ ခိၣ်ပနၢ်သ့ၣ်တဖၣ်ခဲအံၤအိၣ်လၢမံၤတူၢ်ပှၢ်တီၤလံ, အဃိဒီးကစၢ်ဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဂၤဒဲး, ကပှဲၤဒံးဒီးဂံၢ်ဘါအိၣ်ဆူၣ်အိၣ်ချ့ ကဲထီၣ်ဘၣ်ဒံးထိၣ်မိၢ်ဟူစီၤမိၢ်ပှၢ် တၢ်ကဒုတၢ်သန့ၤအလီၢ်ဂ့ၤကတၢၢ်လၢ ပဝဲဖိလံၤဆၢသွဲၣ်သီသ့ၣ်တဖၣ်အဂီၢ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးကစၢ်ဧၢ, နမ့ၢ်ထံၣ်တၢ်ဆူးတၢ်ဆါလၢကဟဲစိာ်သန့ၤအဝဲသ့ၣ်တဖၣ်ခိၣ်တီဖျၢၣ်ဒ် မုၢ်ထီၣ်ယံၤန့ၢ်မုၢ်နုာ်အသိးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ခရံာ်တၢ်အိၣ်ဖှိၣ် အိၣ်ဒီးတၢ်မၤလီၢ်ခံတီၤ လၢအမ့ၢ်ဝဲဒၣ်အ့ယွၤလ့မ့ၢ်ဂ့ၤ, ကညီတ့မ့ၢ်ဂ့ၤလီၤ. ဖုသရၣ်ကျိာ်လၢတၢ်ဟ့ၣ်ခီဟ့ၣ်နီၤ လၢတၢ်မၤသကိးတၢ်လၢအ့ယွၤလ့, ခီဖျိလၢတၢ်အိၣ်သးအဃိဒီး အဝဲက့ၤအိၣ်ကဒုဖဲအံၤ, ဒီးကစၢ်ဆိၣ်ဂ့ၤက့ၤဟံၣ်ဖိဃီဖိ, ဖိမုၣ်ဖိခွါ အဃိဒီးမၤသးဘိအိၣ်ဆူၣ်အိၣ်ချ့လၢယွၤအတၢ်သးခုကစီၣ်တၢ်ဖံးတၢ်မၤ, ခ့ၣ်လီၤဘၣ်ဒံးအသးမူမၤဘၣ်ဒံးအါန့ၢ်ဒိၣ်န့ၢ်ဒံးအလီၢ်, ဒီးဒ်န့ၣ်အသိး မိၢ်သရၣ်မုၣ်ဘျါပှဲၤစ့ၢ်ကီး လၢယွၤတၢ်သးခုကစီၣ်တၢ်မၤလၢတၢ်မၤလီၢ်ကစၢ်ဆိၣ်ဂ့ၤအီၤ, မုၢ်တနံၤကန့ၢ်ဘၣ်က့ၤတၢ်ခွဲးတၢ်ယာ်ဒီး ဘူၣ်ထီၣ်ဘါထီၣ်ဘၣ်က့ၤကစၢ်လၢပတၢ်မၤလီၢ်ဒီး မၤလၤကပီၤဘၣ်ဒံးကစၢ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မး လၢကစၢ်ကသုးကျဲၤတၢ်အဂ့ၤကတၢၢ်လၢ ပခရံာ်တၢ်မၤလီၢ်ခံတီၤအဂီၢ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပအိၣ်စ့ၢ်ကီးဒီးတၢ်တိာ် လၢပကဒုးအိၣ်ထီၣ်စ့ၢ်ကီးခရံာ်တၢ်မၤလီၢ်လၢအူယံာ်ဒီးလီၤ. တမ့ၢ်ပပှၤကလုာ်ဘၣ်, ဒီးဒ်န့ၣ်အသိးတမ့ၢ်ပှၤလၢအစူၢ်က့ၤနာ်က့ၤဒံးကစၢ်နီတဂၤဘၣ်. ဒီးပတံၤတၢ်လၢလဲၤဆိတ့ၢ် ဒီးကတိၤတ့ၢ်လံကစၢ်အဂ့ၢ်န့ၣ်ဒီး ကစၢ်ဧၢ အိၣ်ဒီးတၢ်စံးတၢ်ကတိၤသ့ၣ်တဖၣ်, ဒီးဒ်န့ၣ်အသိး တနံၣ်တလါအံၤဒီး ပကဒုးအိၣ်ထီၣ်ဝဲဒၣ်တီၤဘျီအဃိဒီး သရၣ်မုၣ်လၢကဟဲဟ့ၣ်လီၤအသးအဃိဒီး တၢ်သူၣ်ထီၣ်ဘှီထီၣ်ခဲလၢာ်, ကစၢ်ကအိၣ်ဒီးပှၤ ကစၢ်ကလဲၤဆိတၢ်လၢပမဲာ်ညါဒီး ပတၢ်သူၣ်ထီၣ်ဘှီထီၣ်သ့ၣ်တဖၣ်အံၤ ကကဲထီၣ်လိၣ်ထီၣ်ဒီး မုၢ်တနံၤပတၢ်မၤလီၢ်တတီၤလၢပ တိာ်ပာ်အံၤန့ၣ်ဒီး ကဲထီၣ်တၢ်အိၣ်ဖှိၣ်ဖးဒိၣ်တဖုလၢကလုာ်ဂၤအကျါအဂီၢ်န့ၣ်ဒီး ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ကစၢ်လဲၤဆိတၢ်လၢပမဲာ်ညါ, နမ့ၢ်ထံၣ်တၢ်အၢတၢ်သီတၢ်လ့တၢ်ပစီအက့ၢ်အဂီၤလၢကဟဲဒီးမၤတံာ်တာ် ခရံာ်တၢ်သးခုကစီၣ်အတၢ်ဖံးတၢ်မၤလၢတၢ်လီၢ်အံၤဒီး ခိၣ်တီမၤပူၤဖျဲးန့ၢ်ပှၤဒ်မုၢ်ထီၣ်ယံာ်မုၢ်အသိးစ့ၢ်ကီးန့ၣ်တက့ၢ်. စံးဘျုးကစၢ်ဒိၣ်မး လၢပအိၣ်ဒီးတၢ်ခိၣ်ထံပူၤတပူၤလီၤ. ကစၢ်ဘျုးဖှိၣ်ဃိဒီးပခိၣ်လီၤအပ့ၢ် 200 ဒီးပထံၣ်ဘၣ်ထံ ဂ့ၤဒိၣ်မးလီၤ. ကစၢ်ဘျုးဖှိၣ်ဃိဒီးထံ န့ၣ်လၢလၢပှဲၤပှဲၤန့ၣ်ဒီး ပစံးသ့န့ၣ်လီၤ. တၢ်ဘျုးဒိၣ်မးလီၤကစၢ်ဧၢ. ဆိၣ်ဂ့ၤက့ၤ ပထံပူၤတပူၤအံၤကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢပှၤအါဂၤအဂီၢ်, ဒီးပသ့ၣ်ညါဘၣ်လၢအိၣ်ဒီးစုတၢ်ယူာ်ဃီသ့ၣ်တဖၣ် လၢတၢ်ခိၣ်ထံပူၤတပူၤအံၤ စံးလၢယူာ်ဃီကိးခီဒဲး အါမ့ၢ်ဂ့ၤ စှၤမ့ၢ်ဂ့ၤ ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ, စး 30 60 ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤလၢကစၢ် လိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပၢ်ဧၢ, စံးဘျုးကစၢ်ဒိၣ်မး လၢပဝဲလၢဖဲအိၣ်ကဒုဖဲအံၤသ့ၣ်တဖၣ်အဂီၢ်န့ၣ်ဒီး ပသ့ၣ်ညါလၢပအိၣ်ဒီးပခိၣ်ပနၢ်ဒီပုၢ်ဒီဝဲၢ်လၢထံလီၢ်ကီၢ်ပူၤထံဂုၤကီၢ်ဂၤသ့ၣ်တဖၣ် ယူာ်ဃီၤအစုတၢ်မၤဘူၣ်မၤတီၤ လၢတၢ်ဆံဆဲၣ်ပူမ့ၢ်ဂ့ၤ, လၢလါလဲဆိမ့ၢ်ဂ့ၤ, ပှၤလၢသူၣ်အိၣ်သးအိၣ်ပခရံာ်တၢ်အိၣ်ဖှိၣ်တဖုအံၤ, ပှၤမၤယွၤအတၢ်မၤမ့ၢ်ဂ့ၤ, ပှၤအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢယူာ်ဃီၤအစုတၢ်မၤဘူၣ်မၤတီၤတဂၤဒီးကိးဂၤဒဲး, ကစၢ်ကလူလီၤမၢ်ပှဲၤက့ၤတၢ်ဆိၣ်ဂ့ၤလၢအဝဲသ့ၣ်တဖၣ်အတၢ်အိၣ်မူပူၤအဂီၢ်န့ၣ်ဒီး လိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. အဝဲသ့ၣ်တဖၣ်အတၢ်သူၣ်အိၣ်သးအိၣ် ကစၢ်ကမၤပှဲၤက့ၤအီၤဒီး ကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ လၢမ့ၢ်တၢ်အိၣ်ဆူၣ်အိၣ်ချ့ တၢ်ဖံးအီၣ်မၤအီၣ်ခဲလၢာ်န့ၣ်ဒီး ကစၢ်ကလူလီၤပှဲၤထူးထူးတီၤန့ၣ် လိာ်ကစၢ်တၢ်မၤစၢၤလီၤ. စံးဘျုးကစၢ်ဒိၣ်မးလၢပခရံာ်တၢ်အိၣ်ဖှိၣ် လၢတၢ်ဘူၣ်ထီၣ်ဘါထီၣ် တၢ်ရဲၣ်တၢ်ကျဲၤတဘျီဘၣ်တဘျီန့ၣ် ပသူတၢ်ပီးတၢ်လီသ့ၣ်တဖၣ်လီၤ. တၢ်ပီးတၢ်လီသ့ၣ်တဖၣ်အံၤမ့ၢ်ဒၣ်ပှၤကညီဒုးအိၣ်ထီၣ်လီၤ. ဒ်ခဲခါတၢ်ကူၣ်ဘၣ်ကူၣ်သ့လဲၤထီၣ်လဲၤထီအသိး, ပှၤကညီဒုးအိၣ်ထီၣ် ဒီးပသူအီၤလီၤ. သနာ်က့ဒီးတမ့ၢ်ပသူလၢပဂီၢ်ဘၣ်, ပသူဒၣ်လၢကစၢ်အဂီၢ် ကစၢ်အလၤကပီၤအဂီၢ်အသိး, ကစၢ်ကဒုးပူၤဒုးဖျဲးဘၣ်စ့ၢ်ကီး တၢ်ပီးတၢ်လီသ့ၣ်တဖၣ်အံၤ, ဒီးတၢ်ဟးဂူာ်ဟးဂီၤအက့ၢ်အဂီၤကလုာ်မျိုးမျိုး, ဒီးဒ်န့ၣ်အသိး ပပုၢ်လၢဒိးန့ၢ်ပှၤတၢ်ဂီၤစ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ပှၤလၢမၤသကိးတၢ်ကိးဂၤဒဲး, ကစၢ်ဆိၣ်ဂ့ၤအီၤထူးထူးတီၤတီၤန့ၣ်တက့ၢ်. ဒ်န့ၣ်အသိး ပုၢ်သရၣ်မုၣ်လၢဘၣ်သုးကျဲၤတြၤလီၤကစၢ်ကလုၢ်ကထါစ့ၢ်ကီး, ကစၢ်ကဆိၣ်ဂ့ၤအီၤ ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, ဒ်သးစၢ်တဂၤအသိး အတၢ်တိာ်ကစၢ်ကမၤလၢမၤပှဲၤန့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပၢ်ဧၢ, စံးဘျုးနၤလၢတၢ်ခဲလၢာ်အဃိလီၤ. ပမ့ၢ်ဘၣ်အိၣ်မူလၢခ့ခါတၢ်ဆၢကတီၢ်ဒ်သိးအံၤဘၣ်ဆၣ်, ပနာ်လၢတၢ်လဲလိာ်ခဲလၢာ်န့ၣ်ဒီး မုၢ်တနံၤကအိၣ်ဒီး တၢ်ဒိၣ်ထီၣ်ထီထီၣ်, တၢ်လဲလိာ်ခဲလၢာ်န့ၣ်ဒီး မုၢ်တနံၤ ကမ့ၢ်ကစၢ်အလၤကပီၤအဂီၢ်န့ၣ်ဒီး ပနာ်လီၤအဃိဒီးကစၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤ လၢတၢ်မၤအသးခဲလၢာ်အပူၤန့ၣ်ဒီး ပကအိၣ်မူလၢတၢ်ဘၣ်နသးအကျဲ ယိာ်ဒီးလၢတၢ်နာ်တၢ်စံးဘျုးကစၢ်ကသ့အီၤ မၤစၢၤပှၤတက့ၢ်. တနံၤတၢ်ဆၢကတီၢ်လၢအိၣ်လီၤတဲာ် လၢတၢ်ဒုးတၢ်အီၣ် တၢ်ရဲၣ်တၢ်ကျဲၤလၢတၢ်ထုကဖၣ် လၢတၢ်ကတိၤတၢ်ဒီးကစၢ်မ့ၢ်ဂ့ၤ, ဒ်န့ၣ်အသိး ကစၢ်ကလုၢ်ကထါလၢပကမၤလိဟံးန့ၢ်အီၤမ့ၢ်ဂ့ၤ, တနံၤအံၤတုၤလၢ 12 နၣ်ရံၣ်အတၢ်ရဲၣ်တၢ်ကျဲၤန့ၣ်ဒီး ကမ့ၢ်ဒၣ်လၢကစၢ်လၤကပီၤအဂီၢ်, ဒီးဒ်န့ၣ်အသိး လၢမုၢ်ဟါလီၤ ဒ်အမ့ၢ်တၢ်ဘူၣ်တၢ်ဘါ တၢ်သဝဲၢ်ခရံာ်ဂဲၤဆၢထၢၣ်သမူထီၣ်က့ၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဃုာ်ဒီးတၢ်နုာ်လီၤဆူဘူၣ်စီဆှံခဲလၢာ် ကစၢ်ကအိၣ်ဒီးပှၤ တၢ်လၢပဖံးပမၤအီၤ ဃုာ်ဒီးလၢတၢ်ကၠီသကိး ခရံာ်ဂဲၤဆၢထၢၣ်သမူထီၣ်က့ၤအခၣ်ထါတၢ်စ့ၢ်ကီး ကစၢ်ကအိၣ်ဒီး တၢ်ရဲၣ်တၢ်ကျဲၤခဲလၢာ် တုၤလၢမုၢ်နံၤစီဆှံမုၢ်ခီၣ်ထံး ခရံာ်ဂဲၤဆၢထၢၣ်သမူထီၣ်က့ၤမုၢ်နံၤပတၢ်ဟ့ၣ်ထီၣ် ကမ့ၢ်ဒၣ်လၢကစၢ်လၤကပီၤအဂီၢ်ကသ့အီၤမၤစၢၤန့ၣ်တက့ၢ်. ဒီးဒ်န့ၣ်အသိးလၢဂီၤထၢၣ်သၢတၢ်ဘူၣ်တၢ်ဘါ လၢ မုၢ်နံၤဒိၣ် ဘၣ်တၢ်တီခိၣ်ရိၣ်မဲန့ၢ်ပှၤလၢလၢၢ်ဒိၣ်ခရံာ်တၢ်အိၣ်ဖှိၣ်စ့ၢ်ကီး ကစၢ်ဆိၣ်ဂ့ၤက့ၤ ခိၣ်ပနၢ်လၢဘၣ်ဟ့ၣ်ခီဟ့ၣ်နီၤ ကစၢ်ကလုၢ်ကထါ ကစၢ်ဖိလၢကစၢ်သးစီဆှံစိကမီၤလၢလၢပှဲၤပှဲၤ တၢ်ကလုၢ်ကထါခဲလၢာ်ကဆှဲဝဲ ဒီးပကနၢ်ဟူဘၣ်အီၤ ကဲထီၣ်သးတၢ်ဂ့ၢ်ဒီးနီၢ်နီၢ်ကသ့အီၤ ပလိၣ်ကစၢ်တၢ်မၤစၢၤလီၤ. ခဲမုၢ်ဆ့ၣ်တနံၤ ပညါ ပမိၢ်သရၣ်မုၣ် စီၤလါမုၣ် ကက့ၤဆူခရံာ်တၢ်အိၣ်ဖှိၣ်, ဒီးအဝဲသ့ၣ်တဖၣ်ဒုဒီး ကအိၣ်ဒီးတၢ်နုာ်လီၤဆူဘူၣ်စီဆှံအဃိဒီး တၢ်က့ၤကျဲဒီဘိညါကစၢ်ကလဲၤဆိတၢ်လၢအမဲာ်ညါ, ပူၤဖျဲးဒီးတၢ်တြီမၤတံာ်တာ်အက့ၢ်အဂီၤကလုၢ်မၠိကစၢ်က့ၤအီၤ နီၢ်ခိဂံၢ်ဘါခီၣ်လ့ၢ်ခိၣ်ဂံၢ်ဘါလၢပှဲၤ, ဒီးကတီၢ်မ့ၢ်ဘၣ်လၢအဝဲဒၣ်ကဟဲက့ၤကဒါက့ၤဒၣ်လဲာ် ကစၢ်ကဆှၢကဒါက့ၤအီၤ ဟဲက့ၤတုၤပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့ ပျိၢ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးတနံၤအံၤ ပမၤဆိဆူနီၢ်ကစၢ်ဒၣ်ဝဲဒီးဖိမုၣ်ဖိခွါသ့ၣ်တဖၣ် အတၢ်လဲၤတၢ်က့ၤ ကစၢ်ကအိၣ်ဒီးအီၤ တုၤလၢလဲၤတုၤဘၣ်တစု ပူၤဖျဲးဒီးတၢ်တြီမၤတံာ်တာ်အက့ၢ်အဂီၤကလုၢ်မၠိ ပျိၢ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပၢ်ဧၢ, တနံၤအံၤ ပဒီပုၢ်ဒီဝဲၢ်လၢအတၢ်လဲၤတၢ်က့ၤမ့ၢ်ဂ့ၤ, ပဝဲလၢပအိၣ်လၢကစၢ်ခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်ရ့လိာ်သးဒီးကစၢ်မ့ၢ်ဂ့ၤန့ၣ်ဒီး ကစၢ်ဘျုးဖှိၣ်စီဆှံကသူၣ်ဒဲဝးတရံးပှၤ, ဒီးပကမူလဲၤသကိးလၢတၢ်ဘၣ်ယွၤအသးကျဲတုၤလၢပထံၣ်က့ၤမုၢ်နၤအတၢ်ခံး, ပှဲၤက့ၤဒီးတၢ်စံးထီၣ်ပတြၢၤကစၢ်ဘျုးဖှိၣ်ကသ့အီၤမၤစၢၤန့ၣ်တက့ၢ်. ပဒီပုၢ်ဒီဝဲၢ်လၢကီၢ်မုၢ်နုာ်သ့ၣ်တဖၣ်အဂီၢ်ဒ်ကမ့ၢ်မုၢ်နၤလီၤ. အဝဲသ့ၣ်တဖၣ်စ့ၢ်ကီးလၢမုၢ်နၤဒ်သိးအံၤ လၢတၢ်ရ့လိာ်သးဒီးကစၢ်အသိး ကမၤန့ၢ်တၢ်အိၣ်မူအသီ, ကမၤန့ၢ်သးအတၢ်ဂံၢ်တၢ်ဘါလၢပှဲၤ ထူးထူးတီၤတီၤအဂီၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပှၤလၢပာ်ဖျါထီၣ်သကိးသး ဒီးရ့လိာ်သကိးသးဒီးကစၢ် လၢ Life Connection တဂၤဒီးကိးဂၤဒဲးလၢ Facebook Live Stream မ့ၢ်ဂ့ၤ, YouTube မ့ၢ်ဂ့ၤ, လၢ Zoom မ့ၢ်ဂ့ၤ မ့ၢ်ပူၤခဲလၢာ်န့ၣ်ဒီးကစၢ်ဆိၣ်ဂ့ၤက့ၤ, ဒီးဒ်န့ၣ်အသိးပဝဲလၢပအိၣ်လၢယွၤခီၣ်ထံးမဲာ်ညါ လၢသရိာ်စီဆှံပူၤတဂၤဒီးကိးဂၤဒဲးမ့ၢ်ဒီး ကစၢ်ယွၤတၢ်ဆိၣ်ဂ့ၤကလူၤပိာ်ထွဲပခံ တုၤလၢတၢ်လၢပှဲၤတၢ်ပှဲၤတစုအဂီၢ်န့ၣ် မ့ၢ်ပတၢ်ဃ့ကညးကစၢ်န့ၣ်လီၤ. ပမ့ၢ်ပှၤဂံၢ်စၢ်လီၤ. ပဆၢထီၣ်ကိးထီၣ်ကစၢ် တမ့ၢ်လၢပမံၤဒီးပတၢ်တီတၢ်လိၤအဃိဘၣ်. မ့မ့ၢ်လၢပမံၤဒီးပတၢ်တီတၢ်လိၤအဃိန့ၣ်ဒီး တကြၢးတဘၣ်ဒၣ်လဲာ်ဒီးပကဘၣ်ကိးထီၣ်ကစၢ်မံၤဘၣ်. နာ်က့ဒီးခီဖျိလၢကစၢ်အဲၣ်ပှၤဒိၣ်မး ပဒီးဖှံက့ၤပှၤလၢအသွံၣ်စီဆှံ လၢပှၤနစၤရ့းဖိယ့ၣ်ၡူးအမံၤအဃိဒီး ပကိးထီၣ်ဘၣ်ကစၢ် ပန့ၢ်ဘၣ်က့ၤဖိအလီၢ်, ပကိးထီၣ်ဘၣ်က့ၤကစၢ်လၢပၢ်အဃိဒီးပၢ်တၢ်ဘျုးဒိၣ်မးလီၤ. ကတီၢ်နၣ်ရံၣ်အံၤ တၢ်လၢပဃ့ထီၣ်ကိးထီၣ်ကစၢ်မ့ၢ်ဂ့ၤ, ဒီးတၢ်လၢပတဃ့ထီၣ်ကိးထီၣ်ကစၢ်လၢအိၣ်လီၤတဲာ်ခဲလၢာ်, ကစၢ်ဧၢ, သးကညီၤဆိၣ်ဂ့ၤဒီးမၤလၢမၤပှဲၤဘၣ်ဒ်တၢ်ဘၣ်နသးအသိးန့ၣ်တက့ၢ်. ထဲလၢပခိၣ်သးဘိယ့ၣ်ၡူးခရံာ်လၢပှၤတၢ်မူဒီးတၢ်က့ၤကီၢ်က့ၤတဂၤအမံၤအဃိ ပဃ့နၤ ပစံးဘျုးက့ၤနၤပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပုၢ်သရၣ်ကျိာ်စုပူၤန့ၣ်လီၤ. တၢ်ဘျုးလီၤ. ပစံးဘျုးဘၣ်က့ၤ ပဝဲသရၣ်စၢ်စံၣ် လၢတဂီၤညါအံၤ တီခိၣ်ရိၣ်မဲန့ၢ်ပှၤလၢ ဂီၤလၢ morning devotion တၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ခဲအံၤ ပကွဲဘၣ်ဝဲဒၣ်သူၣ်ဘီၣ်သးစၢ်ခဲလၢာ်ဟဲထီၣ် ပကသးဝံၣ်စံးထီၣ်ပတြၢၤကစၢ်ယွၤနီၤ. ပကသးဝံၣ်စံးထီၣ်ပတြၢၤကစၢ်ယွၤအဃိဒီးန့ၣ် ဃ့ကညးဘၣ် သူၣ်ဘီၣ်သးစၢ် ကိးဒံနီၢ်ဂၤဒဲး လၢစံးလီၤအသးလၢယမ့ၢ်သူၣ်ဘီၣ်သးစၢ်ဒ်လီၤန့ၣ် ဟဲထီၣ်ခဲလၢာ်လီၤ. သီတယုၢ်န့ၣ် ယွၤဧၢ, စံးဘျုးယွၤန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤဝဲဒၣ် ပုၢ်ဒ့မုၣ်ပုၢ်ဒ့ခွါ သူၣ်ဘီၣ်သးစၢ် ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီနီၤ, စံးဘျုးက့ၤကစၢ်ယွၤလၢတၢ်သးဝံၣ် တၢ်စံးဘျုးစံးထီၣ်ပတြၢၤ ကစၢ်ယွၤန့ၣ်န့ၣ်နီၤ မ့ၢ်တၢ်ဘၣ်ကစၢ်ယွၤအသးလီၤ. ပဝဲလၢပအိၣ်လၢ တၢ်ကဟုကယာ်ကၠိ ဖိၣ်ဃဲကၠိအဆၢကတီၢ်န့ၣ်န့ၣ် ပပၢ်ကၠိခိၣ် ဘၣ်လဲၤခီဖျိဝဲဒၣ်လၢ တၢ်ကဖီၣ်န့ၢ်အီၤအိၣ်တဘျီ ဖဲန့ၣ်န့ၣ် ပမၤတၢ်မနုၤမးတသ့ဘၣ်. ဒီးပမိၢ်သရၣ်မုၣ်လၢကွၢ်ထွဲပှၤန့ၣ်န့ၣ် အဝဲတဲဝဲဒၣ်တနၤအံၤ ပကဟံးန့ၢ်တၢ်ဆၢကတီၢ် အဝဲသ့ၣ် ပစးလီၤဟံးန့ၢ်တၢ်ဆၢကတီၢ်လၢမုၢ်နၤ 6 နၣ်ရံၣ် ပစးထီၣ်ဖဲန့ၣ် ပှၤမၤတၢ်သူၣ်ဝံၣ်သးဆၢဒီတနၤ, ဒီးပှၤလၢဘါထုကဖၣ်လၢဘါထုကဖၣ်, ဒီးမ့ၢ်ဝံၤလၢက့ၤသးဝံၣ်တၢ် ဒီနၤတုၤလၢ 2 မုၢ်ဂီၤ 12 နၣ်ရံၣ်, ဒီးတၢ်မၤလိကစၢ်အကလုၢ်ကထါဖဲန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် ပဖိၣ်ဃဲကၠိအပၢ်, ပတနၢ်ဟူက့ၤတၢ်နီတမံၤလၢၤဘၣ်. လၢပနၢ်ဟူလၢတၢ်ကဘၣ်ဖီၣ်ဃာ်စဲဃာ်တၢ်သ့ၣ်တဖၣ်အံၤန့ၣ် ဟါမၢ်ကွံာ်ဝဲဒၣ်ခဲလၢာ်, အဃိဒီးမ့ၢ်ဝဲဒၣ်တၢ်အုၣ်သးတမံၤ, ဒ်န့ၣ်အသိးလီၤ လံာ်စီဆှံပူၤစ့ၢ်ကီးနာ်က့န့ၣ်န့ၣ် ကစၢ်ယွၤအကလုၢ်ကထါပာ်ဖျါဝဲဒၣ်လီၤတံၢ်လီၤဆဲး, စီၤပီလူးဒီးစီၤစံလၤစ့ၢ်ကီး လၢတၢ်ဖီၣ်ဃာ်စဲဃာ်အပှ့ၤ ခီဖျိလၢတၢ်သးဝံၣ်စံးထီၣ်ပတြၢၤအဃိသတးဒီးန့ၣ်န့ၣ် အဝဲသ့ၣ်ပူၤဖျဲးဘၣ်က့ၤဝဲဒၣ် ထးသွဲအပျံၤ ထူၣ်ဖျဲးက့ၤဝဲဒၣ်လၢဃိာ်တြဲၤခဲလၢာ်, အဃိဒီးပသ့ၣ်ညါဘၣ်က့ၤဝဲဒၣ် ကယဲၢ်မ့ၢ်တၢ်ကီတၢ်ခဲတၢ်ခဲလၢာ်ခဲဆ့န့ၣ်န့ၣ် ထဲဒၣ်လၢတၢ်စံးထီၣ်ပတြၢၤ ဒီးတၢ်ဟံးန့ၢ်တၢ်ဆၢကတီၢ်န့ၣ်န့ၣ် မ့ၢ်တၢ်လၢအဘၣ်ကစၢ်ယွၤအသးဒီး ကစၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ်, အဝဲန့ၣ်န့ၣ် မ့ၢ်ပသမၢလီၤတအိၣ်ဘၣ်လီၤ. အဃိဒီး ပထံၣ်ဘၣ်က့ၤဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် လၢအဝဲသ့ၣ်တၢ်ဟဲစံးထီၣ်ပတြၢၤက့ၤကစၢ်ယွၤအံၤန့ၣ်န့ၣ် ပမ့ၢ်ဆိကမိၣ်ကွၢ်က့ၤ ပဝဲမိၢ်ပၢ်သ့ၣ်တဖၣ်ဒၣ်လဲာ်န့ၣ် ပဖိမုၣ်ဖိခွါသ့ၣ်တဖၣ် ပကွၢ်လီၤအမဲာ်တယၤန့ၣ်န့ၣ် လၢတၢ်အိၣ်သးသ့ၣ်တဖၣ်အဖီခိၣ်န့ၣ်န့ၣ် ပဒိသူၣ်ဒိသး ပသူၣ်ကညီၤသးကညီၤအသိးဒီးန့ၣ်ဒီး တနံၤညါအံၤ ပကစၢ်ယွၤ လၢအတ့လီၤဝဲဒၣ် ပဖိမုၣ်ဖိခွါ ပပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်အံၤ ဒီးလၢခါဆူမဲာ်ညါစ့ၢ်ကီး မ့ၢ်ဝဲဒၣ်ကစၢ်ယွၤအပှၤဃုထၢသပၢၤသ့ၣ်တဖၣ် လၢတၢ်သးခုကစီၣ်တၢ်ဖံးတၢ်မၤအဃိသတးဒီးန့ၣ် ကစၢ်ယွၤကွၢ်လီၤတဂၤန့ၣ် တသးကညီၤအသူၣ်တအိၣ်သးတအိၣ်န့ၣ်တအိၣ်ဘၣ်. အဃိဒီးကစၢ်ယွၤကမၤတၢ်န့ၣ် ပနာ်သပှၢ်ကတၢၢ်လီၤ. ဆိကမိၣ်က့ၤဝဲဒၣ်လၢ COVID အခါဒၣ်လဲာ်န့ၣ်န့ၣ် ပှၤတဲဝဲဒၣ်လၢကသံၣ်တအိၣ်ဘၣ်, ပှၤထုးလီၤတသ့ဘၣ်, တၢ်အိၣ်ဝဲဒၣ်အကလုာ်ကလုာ်အမျိုးမျိုး ပှၤဘၣ်ယိၣ်တၢ်အကလုာ်ကလုာ်, ဘၣ်ဆၣ်သနာ်က့န့ၣ်န့ၣ် လၢဟီၣ်ခိၣ်ဒီတဘ့ၣ် ဒုၣ်တၢ်အီၣ်ဘါထုကဖၣ်တၢ်အဃိသတးဒီးန့ၣ်န့ၣ် COVID အကသံၣ်ဖီၣ်နာ်က့န့ၣ်န့ၣ် အိၣ်ဝဲဒၣ်တုၤဒၣ်လဲာ်လၢ တၢ်ဒီသဒၢကသံၣ်သ့ၣ်တဖၣ် တၢ်သ့ၣ်တဖၣ်အိၣ်ထီၣ်သးသ့, ပှၤတဲဝဲဒၣ်လၢကသံၣ်ပှၤဃုတသ့ဒံးဘၣ် ပှၤထုးထီၣ်တသ့ဒံးဘၣ်ဒၣ်က့ၤ, ခီဖျိလၢတၢ်ထုကဖၣ်တၢ်ဒုၣ်တၢ်အီၣ်အဃိသတးဒီးန့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်တၢ်အဆၢသ့ၣ်တဖၣ် ကစၢ်ယွၤဒုးအိၣ်ထီၣ်အဃိသတး တၢ်တခါအံၤစ့ၢ်ကီးန့ၣ် ပနာ်သပှၢ်ကတၢၢ်ဝဲဒၣ်လီၤ. ကစၢ်ယွၤကမၤတၢ်လီၤလးန့ၣ်န့ၣ် ပသမၢလီၤတအိၣ်ဘၣ်လီၤ. အဃိန့ၣ်ဒီး ပကလဲၤဝဲဒၣ်လၢတၢ်ထုကဖၣ်ထးသွဲ, ပကလဲၤဝဲဒၣ်လၢတၢ်ထုကဖၣ်ထးသွဲ, ပဃ့ကညးဘၣ်လၢ ပမိၢ်သရၣ်မုၣ်စၢ်လါမုၢ်, ဒီးပနီၢ်သရၣ်မုၣ်ဟဲဆၢ, ဒီးပပုၢ်ဒ့မုၣ် သရၣ်မုၣ်ဖီကဘိၣ်, ဒီးပဃ့ကညးဘၣ် ဒ်န့ၣ်အသိးလီၤ. လၢပဖိခွါသ့ၣ်တဖၣ်အကျါဒ်န့ၣ်န့ၣ် လၢသူၣ်ဘီၣ်သးစၢ်အကျါ ပထံၣ်ဘၣ်က့ၤဝဲဒၣ်သးစၢ်သရၣ် လၢအမ့ၢ် ပသရၣ်စ့လွဲ, ဒီးပကဘါထုကဖၣ်လွံၢ်ဂၤ, အဃိန့ၣ်ဒီး လၢပတချုးလဲၤလၢတၢ်ထုကဖၣ်အဆၢကတီၢ်ဒံးဘၣ်ဒီးန့ၣ်န့ၣ် ပကသးဝံၣ်ဝဲဒၣ်လၢ ယ့ၣ်ၡူးဧၢ ဟဲနုာ်ယသး ခံဆၢလၢာ်, မ့ၢ်ဝံၤဒီးန့ၣ်န့ၣ် အဆိကတၢၢ်တဂၤန့ၣ်န့ၣ် မ့ၢ်ဝဲဒၣ်ပမိၢ်သရၣ်မုၣ်စၢ်လါမုၢ်, အဝဲကဘါထုကဖၣ်က့ၤန့ၢ်ဝဲဒၣ် လၢတၢ်အိၣ်သး တၢ်ခဲလၢာ်ခဲဆ့ ဒ်သးမုၣ်စီဆှံထိးဘၣ်ဝဲဒၣ်အသိးဒီး မ့ၢ်ဝံၤန့ၣ်ကပိာ်ထွဲထီၣ်က့ၤသးလၢ ပနီၢ်သရၣ်မုၣ်မၤစၢၤ, မ့ၢ်ဝံၤဒီးန့ၣ်န့ၣ် ပပုၢ်ဒ့မုၣ် သရၣ်မုၣ်ဖီကဘိၣ်, မ့ၢ်ဝံၤဒီးအကတၢၢ်န့ၣ်န့ၣ် ပဃ့ကညးဘၣ်လၢ ပဒီပုၢ်ဝဲၢ်သရၣ်စ့လွဲန့ၣ်လီၤ. အဃိဒီး ပကသးဝံၣ်ဝဲဒၣ် ယ့ၣ်ၡူးဟဲနုာ်ယသး ခံဆၢလၢာ်လၢတၢ်သးတဖျၢၣ်ဃီနီၤ, ပကယူာ်ထီၣ်သးလၢကစၢ်ယွၤ ပကဆၢထၢၣ်သးဝံၣ်, ဒီးမ့ၢ်ဝံၤဒီးပမိၢ်သရၣ်မုၣ်ကဟဲဟံးန့ၢ်တၢ်ဆၢကတီၢ်လၢတၢ်ဃ့ဘါထုကဖၣ်န့ၣ်လီၤ. အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ပပၢ်စီဆှံသးဘိယွၤအိၣ်လၢမူခိၣ်ဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအစိၤစိၤဃၣ်န့ၣ်တက့ၢ်. ပကိးထီၣ်ဘၣ်ပၢ်လၢအဘၣ်ပၢ်ဧၢန့ၣ် ပမဲာ်တဆှးဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဒိၣ်, ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ယွၤပကစၢ်ဧၢ, နတၢ်အဲၣ်နတၢ်ဆိၣ်ဂ့ၤ, နဘျုးနဖှိၣ်ထုးဝဲတီၢ်ဝဲလၢပဝဲယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်သတးဒီး, ပဒိးန့ၢ်ကဒီးတၢ်ခွဲးတၢ်ယာ်တၢ်ဆၢကတီၢ်မုၢ်နံၤလီၤဆီဒ်သိးအံၤ, လၢပကပာ်ဖှိၣ်ထီၣ်သကိးဘၣ်ပသးလၢတၢ်သးတဖျၢၣ်ဃီဒီးပာ်စီဆှံထီၣ်ဘၣ်က့ၤပသး, ဒီးအိၣ်ဘူးလၢကစၢ်အမဲာ်ညါဒီးအိၣ်ဖျါလၢကစၢ်အမဲာ်ညါဒ်သိးအံၤအဃိဒီး, ပစံးဘျုးကစၢ်ယွၤလၢဟ့ၣ်ပှၤ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိဒီးလၢသူၣ်လၢသးအဃိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ ယွၤပကစၢ်ဧၢ, ပတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ဒီးပသ့ၣ်ညါလၢကစၢ်ယွၤအတၢ်အဲၣ်ပှၤန့ၣ်ဒီး, မ့ၢ်တၢ်အဲၣ်လၢအထုအယိာ်, မ့ၢ်တၢ်အဲၣ်လၢအလၢဝဲပှဲၤဝဲထုးဝဲတီၢ်ဝဲသတးဒီး, ပကမ့ၢ်ဖိမုၣ်ဖိခွါတဖၣ်လၢသ့ဂံၢ်ထီၣ်က့ၤ တၢ်ဘျုးတၢ်ဆိၣ်ဂ့ၤတမံၤဘၣ်တမံၤ, ဒီးအိၣ်မူသကိးလၢတၢ်ဆိၣ်ဂ့ၤအဖီခိၣ်န့ၣ်တက့ၢ်. ပၢ်ယွၤဧၢ, နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါသတးဒီး, ပသ့ၣ်ညါစ့ၢ်ကီးလၢ ဖဲလၢပအိၣ်လၢကစၢ်အခီၣ်ထံးမဲာ်ညါဒ်သိးအံၤန့ၣ်ဒီး, ပမၤလိဟံးန့ၢ်ယွၤအတၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါခီဖျိ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး, ပသးဂံၢ်ဘါန့ၣ်ဆူၣ်ထီၣ်အါထီၣ်လၢ တၢ်သူၣ်ဘူၣ်သးလၢကစၢ်ယွၤအခီၣ်ထံးမဲာ်ညါအဃိဒီး, ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ပတၢ်ဟဲလၢကစၢ်ယွၤအခီၣ်ထံးမဲာ်ညါန့ၣ်ဒီး, ပနာ်သပှၢ်ကတၢၢ်စ့ၢ်ကီးလၢ ဒ်သိးပကဒိးန့ၢ်ဘၣ် နီၢ်သးအတၢ်ဂံၢ်တၢ်ဘါအသိးန့ၣ်ဒီး, ပနာ်သပှၢ်ကတၢၢ်စ့ၢ်ကီးလၢ နဟ့ၣ်စ့ၢ်ကီးပှၤတၢ်ဂံၢ်တၢ်ဘါလၢနီၢ်ခိအဃိဒီး, ပဆ့ၣ်နီၤအီၤကဲ, ပကနၣ်တၢ်သ့, ဒီးတဘျီဃီန့ၣ်န့ၣ်ဒီး, ပဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါသ့, ခီဖျိလၢကစၢ်ယွၤဆိၣ်ဂ့ၤပှၤဒီး ဟ့ၣ်ပှၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိဒီး, စံးဘျုးက့ၤကစၢ်သးဘိယွၤန့ၣ်လီၤ. ပပၢ်စီဆှံယွၤဧၢ, လီၤလီၤဆီဆီဒၣ်တၢ်, မုၢ်မဆါတနံၤအံၤန့ၣ်န့ၣ်ဒီး, ဟီၣ်ခိၣ်, တၢ်ကိၢ်တၢ်ဂီၤ, တၢ်ဒုးတၢ်ယၤ, တၢ်သဘံၣ်ဘုၣ်, တၢ်မၤသံမၤဝီ, တၢ်ဂာ်သွံၣ်ဂာ်စီၤသ့ၣ်တဖၣ်အိၣ်ထီၣ်ဝဲဒၣ်လၢပထံလီၢ်ကီၢ်ပူၤသ့ၣ်တဖၣ်အံၤန့ၣ်န့ၣ်ဒီး, တၢ်မၤအသးသ့ၣ်တဖၣ်အံၤန့ၣ်ဒီး ပဃ့ကညးလၢကစၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်တက့ၢ်. အဂ့ၢ်ဒ်အံၤ, လီၤလီၤဆီဆီဒၣ်တၢ်, ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤကစၢ်သးဘိယွၤသ့ၣ်တဖၣ်န့ၣ်ဒီး ယူၤဒံးထါသးဝံၣ်စံးဝဲဒၣ်လီၤ. ဖျ့ဃံာ်ဃုာ်လၢတၢ်အဲၣ်, အဃိန့ၣ်န့ၣ်ဒီး ခီဖျိလၢပတၢ်လဲၤခီဖျိကွၢ်ဆၢၣ်မဲာ်ဒ်သိးအံၤအဃိန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢဃၣ်ကဒါက့ၤပလီၢ်ခံတဂ့ၤ, ပသုတဆံးလီၤစှၤလီၤလၢတၢ်အဲၣ်ကစၢ်ပျံၤကစၢ်တဂ့ၤ, ပသုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ, ပသးအပူၤန့ၣ်ကပှဲၤဒီးတၢ်ထိၣ်ကစှၤလီၤသး, ပသးန့ၣ်ကပှဲၤဒီးတၢ်သးကဆှီ, ဒီးတဘျီဃီန့ၣ်န့ၣ်ဒီး ခီဖျိလၢပအိၣ်ဘၣ်လၢကစၢ်အခီၣ်ထံးမဲာ်ညါဒ်သိးအံၤအဃိဒီး ပကကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်န့ၣ်တက့ၢ်. ကစၢ်ယွၤဧၢ, နတၢ်အဲၣ်, နတၢ်ကတဲာ်ကတီၤ, နတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်လၢပဂီၢ်န့ၣ်ဒီး ပနၢ်တပၢၢ်ဘၣ်. အဃိန့ၣ်န့ၣ် လီၤလီၤဆီဆီဒၣ်တၢ် ပဝဲလၢအမ့ၢ်ကစၢ်အဖိမုၣ်ဖိခွါ ဖိလံၤပျဲၢ်ဘီၣ်သ့ၣ်တဖၣ်, ပကမ့ၢ်ပှၤသ့ၣ်တဖၣ်လၢ ဟဲက့ၤက့ၤဆူကစၢ်အခီၣ်ထံးမဲာ်ညါ လၢတၢ်ပီၢ်ယၢ်လီၤက့ၤပသး, လၢတၢ်ဆီၣ်လီၤက့ၤသး, ဒီးတၢ်ဃၣ်လိာ်က့ၤပသးလၢကစၢ်အခီၣ်ထံးမဲာ်ညါ, ဒီးအိၣ်က့ၤလၢကစၢ်အမဲာ်ညါတထံၣ်ဃီန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. ကတဲာ်ကတီၤက့ၤကဒီးတၢ်ဆိၣ်ဂ့ၤဆိၣ်ဝါ လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်တက့ၢ်. လၢကျဲဒ်သိးအံၤအဃိန့ၣ်ဒီး အသးသုတဒ့ဒီတဂ့ၤ, သုတကိၢ်တၢ်ဂီၤတၢ်တုၤဒၣ်လဲာ်လၢဘၣ်ပဒ့ၣ်ဟးဆှဲးအသးတဂ့ၤ. ဟီၣ်ခိၣ်တဘ့ၣ်အံၤန့ၣ်န့ၣ် ဒ်သိးသိးလီၤ. ပလဲၤနာ်က့ဖဲလဲၣ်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 န့ၣ်ဒီး ဒ်တၢ်ကီတၢ်ခဲအိၣ်အသိးန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. ဒ်န့ၣ်အသိးန့ၣ် ဒ်တၢ်မုာ်တၢ်ခုၣ်အိၣ်ဝဲဒၣ်အသိးန့ၣ်ဒီး တၢ်လဲၤထီၣ်လဲၤထီဝဲလၢ နီၢ်ခိအသိးန့ၣ်န့ၣ်ဒီး တၢ်လဲၤတၢ်လီၤပှီၢ်လၢနီၢ်ခိအိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးန့ၣ်န့ၣ်ဒီး တၢ်လဲၤထီၣ်လဲၤထီဝဲဒၣ်လၢ သူၣ်လၢသးတကပၤစ့ၢ်ကီးန့ၣ်န့ၣ်ဒီး လၢသူၣ်လၢသးတကပၤစ့ၢ်ကီးန့ၣ်န့ၣ်ဒီး တၢ်ခံးအစိကမီၤသ့ၣ်တဖၣ်န့ၣ်န့ၣ်ဒီး လုၢ်ဘၢကွံာ်ဝဲဒၣ် တၢ်စိတၢ်ကမီၤသ့ၣ်တဖၣ်အံၤအဃိန့ၣ်ဒီး ပသ့ၣ်ညါလၢမုၢ်မဆါတနံၤအံၤ ပကွၢ်ကဒါက့ၤလၢတၢ်လီၢ်ကိးတီၤဒဲးလၢဟီၣ်ခိၣ်ဒီတဘ့ၣ်ညါန့ၣ်န့ၣ်ဒီး တၢ်လီၤပှီၢ် ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အါထီၣ်အါထီၣ်ဝဲဒၣ်လၢနီၢ်ခိအသိးန့ၣ်ဒီး လၢသူၣ်လၢသးသကဲးပဝးတကပၤစ့ၢ်ကီးန့ၣ်ဒီး ပသ့ၣ်ညါလၢ အါတက့ၢ်သူၣ်ဘီၣ်သးစၢ်သ့ၣ်တဖၣ် ခီဖျိလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤတအိၣ်ဘၣ်အဃိ အဝဲသ့ၣ်တဖၣ် ခီဖျိလၢတဒိကနူၤဒိကနၣ်မိၢ်ပၢ်သရၣ်သမါသူၣ်က့သးပှၢ်အကလုၢ်အဃိ ခီဖျိလၢလူၤဖဲအသးမၤဖဲအတၢ်အဃိန့ၣ်ဒီး ပထံၣ်ဘၣ်လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်န့ၣ် အါဒံအါဂၤ ဟးဂီၤကွံာ်ဝဲဒၣ် အတၢ်အိၣ်မူသကဲးပဝးသ့ၣ်တဖၣ်န့ၣ်န့ၣ်ဒီး လီၤသးဘၣ်အၢဒိၣ်မးစ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး ပဃ့ကညးလၢကစၢ်ဧၢ, ဖိမုၣ်ဖိခွါသ့ၣ်တဖၣ်လၢသးသမူတၢ်လဲၤပူၤ လၢအအိၣ်ဝဲဒၣ်လၢကစၢ်ယွၤအမဲာ်ညါအံၤန့ၣ်န့ၣ်ဒီး ကမ့ၢ်ပှၤသ့ၣ်တဖၣ်လၢအးလီၤသးလၢကစၢ်ယွၤအစုပူၤ အိၣ်ဒီးတၢ်နာ်လၢလၢပှဲၤပှဲၤ, တၢ်လၢယွၤမၤတသ့ဘၣ်န့ၣ်တအိၣ်ဘၣ် နီတမံၤဘၣ်န့ၣ် ကအိၣ်ဝဲဒၣ်လၢအသးပူၤ, ယွၤမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤ, ယွၤမ့ၢ်ပှၤလၢအကျဲတၢ်သ့, ပမၤလိဘၣ်စီၤဒၤနံးယ့လးအဂ့ၢ်, ဒီးစီၤဒၤနံးယ့လးန့ၣ်အိၣ်လၢခ့ယုၢ်ကပိာ်ပူၤ, ခ့ယုၢ်တအဲၣ်ထီၣ်ဒၣ်လဲာ်အထးခိၣ်န့ၣ် ခီဖျိလၢယွၤအကလုၢ်ကျၢၢ်တံၢ်ဝဲ. အဃိန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်ယွၤအကလုၢ်ကထါလၢပမၤလိအီၤသ့ၣ်တဖၣ်န့ၣ်ဒီး သုတမ့ၢ်လၢပမၤလိဝံၤကလီကလီအီၤဒီး လဲၤပူၤကွံာ်ပှၤတဂ့ၤ. ပကသ့တိၢ်န့ၢ်ဖံးဃာ်အီၤဒီး ပကသ့မၤလိအါထီၣ်အီၤ လၢပကမၤန့ၢ်သးအတၢ်ဂံၢ်တၢ်ဘါတက့ၢ်. ဒ်န့ၣ်အသိး စီၤၡၤဒြး စီၤမ့ၡး စီၤအဘ့းဒနကိၣ်န့ၣ်ဒီး တမ့ၢ်ဝဲဒၣ် တၢ်စံၣ်စိၤတဲစိၤကလီကလီဘၣ်. မ့ၢ်ဝဲတီဝဲအနီၢ်ကီၢ် ခီဖျိလၢအဝဲသ့ၣ်တဖၣ် ဂဲၤဆၢထၢၣ်ဝဲဒၣ်လၢတၢ်နာ် ဒီးတဘျီဃီန့ၣ်န့ၣ်ဒီး အိၣ်ဒီးတၢ်နာ်လၢလၢပှဲၤပှဲၤလၢကစၢ်သးဘိယွၤအဃိန့ၣ်ဒီး ကစၢ်သးဘိယွၤအိၣ်ဒီးအီၤလၢမ့ၣ်အူကဖးကျါ, အခိၣ်သူတဘိဒၣ်လဲာ်မ့ၣ်အူတပျ့ၤအီၤဘၣ်, ကူအကါဒၣ်လဲာ်မ့ၣ်အူတအီၣ်ဘၣ်န့ၣ် အဝဲန့ၣ်မ့ၢ်ဝဲဒၣ် မ့ၢ်ဝဲတီဝဲလီၤ. အဃိဒီးမုၢ်မဆါတနံၤအံၤန့ၣ်န့ၣ်ဒီး ဆိၣ်ဂ့ၤက့ၤ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဟံးဃာ်တၢ်စီတၢ်ဆှံ ဒိကနၣ်မိၢ်ပၢ်သရၣ်သမါသူၣ်က့သးပှၢ်အကလုၢ်, ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကျဲမ့ၢ်ကျဲတီ, ဒီးကမ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်, သုတမ့ၢ်ပှၤသ့ၣ်တဖၣ်လၢလံာ်လူၢ်ကျူဆါ, ဒီးလူၤဖဲသးမၤဖဲအတၢ်, ဒီးလူၤပိာ်ထွဲမုၣ်ကီၤလံၢ်အတၢ်ဖံးတၢ်မၤအခံဒီး သးဟးဂီၤ, ဒီးအတၢ်အိၣ်မူန့ၣ်န့ၣ်ဒီး လီၤရၢၢ်လီၤစၢၤကွံာ်တဂ့ၤအီၤန့ၣ်ဒီး ကစၢ်ယွၤဧၢ, ကတဲာ်ကတီၤက့ၤကျဲအဂ့ၤကတၢၢ်တက့ၢ်. ပနာ်လၢကျဲဒ်သိးအံၤအဃိန့ၣ်န့ၣ်ဒီး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ပှၤလၢ မၤလိယွၤအကလုၢ်ကထါအါထီၣ်, ဒီးသးအိၣ်စဲဘူး အသးန့ၣ်ကစဲဘူးအါထီၣ်ဒီးကစၢ်သးဘိယွၤ လၢတၢ်ရ့ဒီးကစၢ်သးဘိယွၤန့ၣ်တက့ၢ်. ကစၢ်ယွၤဧၢ, တၢ်အိၣ်မူသကဲးပဝး မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဃိဒီးပဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢတၢ်လီၢ်ကိးတီၤဒဲးလီၤ. ခဲအံၤန့ၣ်ပထံၣ်ဘၣ်လၢတၢ်လီၢ်အါတီၤန့ၣ်န့ၣ်ဒီး ဘၣ်သုးကစီၤထီၣ်ကွံာ်အသးခီဖျိလၢ ထံကီၢ်ခိၣ်နၢ်အိၣ်ဒီးတၢ်သိၣ်တၢ်သီသ့ၣ်တဖၣ်, ဒီးဘၣ်ယိၣ်ဘၣ်ဘှီတၢ်အဃိန့ၣ်လီၤ. မိၢ်ပၢ်သ့ၣ်တဖၣ်ကိၢ်တၢ်ဂီၤတၢ်, အဃိန့ၣ်န့ၣ်ဒီး ပနာ်သပှၢ်ကတၢၢ်ဆၢလၢကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဖိမုၣ်ဖိခွါသ့ၣ်တဖၣ်အဂီၢ်မ့ၢ်ဂ့ၤ, မိၢ်ပၢ်လၢလုၢ်ဒုၣ်ဒိၣ်ထီၣ်ဖိမုၣ်ဖိခွါတဖၣ်စ့ၢ်ကီးအိၣ်ဒီးမူဒါ, အဃိန့ၣ်န့ၣ်ဒီး ပကသ့သူၣ်လီၤန့ၢ်ဖိမုၣ်ဖိခွါတဖၣ်လၢတၢ်စူၢ်တၢ်နာ်အချံ, ဒီးတၢ်စူၢ်တၢ်နာ်အချံန့ၣ်န့ၣ်ဒီး အဂံၢ်ကစဲၤလီၤအသး, ဒီးကသူၣ်ထီၣ်သးထီၣ်, ဒီးဖဲဖိမုၣ်ဖိခွါတဖၣ်အိၣ်တၢ်လီၢ်န့ၣ်ဒီး ကမ့ၢ်ပှၤလၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ သန့ၤသးလၢကစၢ်သးဘိယွၤ, မုၢ်လၢ်လၢကစၢ်သးဘိယွၤကိးကတီၢ်ဒဲး, ဒီးကဒိးန့ၢ်ဘၣ်တၢ်ဂၢၢ်တၢ်ကျၢၤ, ကဒိးန့ၢ်ဘၣ်တၢ်ဘံၣ်တၢ်ဘၢ, ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုန့ၣ်တက့ၢ်. ကစၢ်ယွၤအကလုၢ်ကထါစံးဝဲဒၣ်, ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဃိန့ၣ်န့ၣ်ဒီး ပကမ့ၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢ သန့ၤသးလၢကစၢ်သးဘိယွၤဒီးမုၢ်လၢ်လၢကစၢ်သးဘိယွၤ, ဒီးပကဒိးန့ၢ်ဘၣ်တၢ်သူၣ်ဂၢၢ်သးကျၢၤ ခီဖျိလၢပအးလီၤဘၣ်ပသးလၢ ကစၢ်ယွၤလၢအမူဝဲတဂၤ, ကစၢ်ယွၤလၢအတူၢ်တၢ်လၢပဂီၢ်တဂၤအံၤအဃိဒီး ပကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုကသ့ဝဲအီၤန့ၣ်ဒီး ကစၢ်ယွၤဧၢ, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်ဆူၣ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၢ်ဒီးသဝဲထီၣ်ဘၣ်ဆၣ်, ပတပျံၤဘၣ်တၢ်ဘၣ်. အဃိန့ၣ်ဒီး သးလၢအပျံၤတၢ်န့ၣ်န့ၣ်ဒီး သုတအိၣ်လၢဖိမုၣ်ဖိခွါသူၣ်ဘီၣ်သးစၢ်အပူၤတဂ့ၤ. ကမ့ၢ်ပှၤသ့ၣ်တဖၣ်လၢ သ့ၣ်နီၣ်ထီၣ်က့ၤဝဲဒၣ်ဖဲ 2 တံၤမသ့း အဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုးတမ့ၢ်ဘၣ်. မ့မ့ၢ်ပသးအိၣ်ဒီးတၢ်အဲၣ်တၢ်ကွံ တၢ်စိတၢ်ကမီၤ တၢ်သူၣ်ဂၢၢ်သးကျၢၤ, အဝဲန့ၣ်ကစၢ်ယွၤဟ့ၣ်လီၤပာ်စၢၤပဝဲ ဖိမုၣ်ဖိခွါသ့ၣ်တဖၣ်လီၤ. အဃိန့ၣ်န့ၣ်ဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢဖိမုၣ်ဖိခွါတဖၣ် မုၢ်မဆါတနံၤအံၤ ဟီၣ်ခိၣ်တၢ်ကွၢ်ဆၢၣ်မဲာ်မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး ဘီမုၢ်တၢ်သးခုကစီၣ်အံၤန့ၣ် တဂုၤလီၤအလီၢ်ခံဘၣ်. ဒ်ကစၢ်ယွၤအကလုၢ်ကထါပာ်ဖျါဝဲမုၢ်တနံၤန့ၣ်န့ၣ် ပှၤကိးကလုာ်ပှၤကိးမျိုးဒဲး ကချ့လီၤက့ၤအခီၣ်ဒီးကတီၤလီၤက့ၤလၢကစၢ်အခီၣ်ထံးမဲာ်ညါအသိးန့ၣ်ဒီး ကစၢ်ယွၤဧၢ, ပကမ့ၢ်ဖိမုၣ်ဖိခွါတဖၣ်လၢ လဲၤခီဖျိကဒီးမုၢ်နံၤမုၢ်သီဆူညါ လၢယွၤအဂံၢ်ဘါ လၢယွၤအဘျုးအဖှိၣ် လၢယွၤအတၢ်ဆိၣ်ဂ့ၤဒီး ကဲထီၣ်စ့ၢ်ကီးဒ်ပှၤအုၣ်သးအဂ့ၤကတၢၢ်ကသ့န့ၣ် မၤစၢၤန့ၣ်တက့ၢ်. ပအိၣ်ဒီးပခိၣ်ပနၢ်တဖၣ်လၢဘၣ်သုးဘၣ်ကျဲၤတၢ်လီၤ. ကစၢ်ဟ့ၣ်အီၤတၢ်သ့ၣ်ညါ, ကစၢ်ဟ့ၣ်အီၤတၢ်စိတၢ်ကမီၤ, ကစၢ်ဟ့ၣ်အီၤတၢ်ထံၣ်အဂ့ၤဒီးအဂ့ၤကတၢၢ်အဃိဒီး အိၣ်ဒီးတၢ်သုးတၢ်ကျဲၤဒ်သိးအံၤသ့ၣ်တဖၣ်န့ၣ်ဒီး ပနာ်လၢမ့ၢ်ဒၣ်ယွၤသးစီဆှံ ဒုးကူၣ်ဘၣ်ဖးသ့စ့ၢ်ကီးပခိၣ်ပနၢ်တဖၣ်အဃိဒီး ကစၢ်ယွၤဧၢ, နသူတ့ၢ်လံ ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအသိး, စးလၢပတၢ်အိၣ်ဖှိၣ်သရၣ်သရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, သရၣ်ဟ့ၣ်သါ ဒီးဟံၣ်ဖိဃီဖိဒူၣ်ဖိထၢဖိ, ဒ်န့ၣ်အသိး ပပုၢ်ဒ့မုၣ်သရၣ်မုၣ်ဟဲဆၢ ဒီးဟံၣ်ဖိဃီဖိဒူၣ်ဖိထၢဖိ, ပပုၢ်ဒ့မုၣ်သရၣ်မုၣ်အဲၣ်ခုၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးအနီၢ်အဲၣ်ခုၣ်မိၢ် ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးဒ်န့ၣ်အသိး ပညါအဲကလၤမိၢ် ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးဒ်န့ၣ်အသိး ပညါဟူမုၣ်မိၢ် ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးဒ်န့ၣ်အသိး ပညါအဲၣ်ထံကီၢ်မိၢ် ဒီးအဖိအလံၤသ့ၣ်တဖၣ် ကစၢ်ဧၢ, မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဖၣ်လၢလဲၤလၢညါအိၣ်လၢညါဒီး မူဒီးမၤတၢ်သးခုကစီၣ်တၢ်ဖံးတၢ်မၤလီၤ. ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဒုးကူၣ်ဘၣ်ဖးသ့စ့ၢ်ကီးအီၤ, တၢ်ကူၣ်ထီၣ်ဖးလီၤဆိကမိၣ်ဆိကမး တၢ်သုးတၢ်ကျဲၤတမံၤလၢ်လၢ် လၢဘီမုၢ်တၢ်သးခုကစီၣ် တၢ်ဒိၣ်ထီၣ်ထၢထီၣ်အဂီၢ်န့ၣ်ဒီး မ့ၢ်ခိၣ်နၢ်တဖၣ်လၢပာ်ဖှိၣ်ထီၣ်သကိးအသး, မ့ၢ်ခိၣ်နၢ်သ့ၣ်တဖၣ်လၢဘိၣ်ဘံတ့ၢ်လံဖိလံၤတဖၣ်လၢတၢ်ထုကဖၣ်သပှၢ်ပှၢ်အသိးန့ၣ်ဒီး ကစၢ်ယွၤကလဲလိာ်က့ၤတၢ်, ကစၢ်ယွၤကမၤတၢ်လီၤလး, ဒီးပကထံၣ်န့ၢ်တၢ်အဆၢသ့ၣ်တဖၣ်လၢအဂ့ၤဝဲ, ဒီးပကအိၣ်မူ ဟံးဃာ်တၢ်စူၢ်တၢ်နာ်အဂၢၢ်အကျၢၤကသ့န့ၣ် မၤစၢၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပခးတၢ်အဝဲၤကျိၤလီၤ. အဂ့ၢ်ဒ်အံၤ, ပအိၣ်ဒီးပပုၢ်ဒ့မုၣ်သရၣ်မုၣ် မုၢ်ဒါမ့ၢ်ဂ့ၤ, ဒ်န့ၣ်အသိးဒ့မုၣ်စ့ဖီ, ဒီးသရၣ်မုၣ်ထံဆၢ, ဒီးဒ်န့ၣ်အသိးမၤကဲသ့ၣ်တဖၣ်, သရၣ်မုၣ်အဲစတၢၣ်စ့သ့ၣ်တဖၣ်လၢတၢ်မၤသကိးတၢ်, မ့ၢ်ခိၣ်နၢ်တဖၣ်လၢဟ့ၣ်လီၤအသး, ဒီးမၤလၤကပီၤတ့ၢ်လံကစၢ်သးဘိယွၤအသိး ကစၢ်ယွၤကဆိၣ်ဂ့ၤဆိၣ်ဝါအီၤ, ဒီးဒ်န့ၣ်အသိးပထံၣ်ဘၣ်လၢ ပပုၢ်ဒ့မုၣ်သရၣ်မုၣ်ကဲဘျုးမ့ၢ်ဂ့ၤ, ဒ်န့ၣ်အသိးဒ့မုၣ်ဒါမ့ၢ်ဂ့ၤ, မ့ၢ်ဒၣ်မုၣ်ကမဲလီၤ. ဘၣ်အံးထွဲကွၢ်ထွဲကဒုးကဟုကယာ်ဒီးဒုးဒိၣ်ထီၣ်စ့ၢ်ကီးဖိမုၣ်ဖိခွါတဖၣ်လီၤ. ကစၢ်ယွၤဧၢ, ဟ့ၣ်ဘၣ်စ့ၢ်ကီးအီၤတၢ်ဂံၢ်တၢ်ဘါလၢနီၢ်ခိဒီးလၢသူၣ်လၢသးတက့ၢ်. ဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီသ့ၣ်တဖၣ်တက့ၢ်. အဝဲသ့ၣ်တဖၣ်န့ၣ်မ့ၢ်ဒၣ်မုၣ်ကမဲသးစၢ်သ့ၣ်တဖၣ်လီၤ. အဃိန့ၣ်န့ၣ်ဒီးတပူၤဖျဲးဒီးတၢ်လ့ပစီသ့ၣ်တဖၣ်ဒံးဘၣ်. အဃိဒီးပဃ့ကညးသပှၢ်ပှၢ်လၢကစၢ်သးဘိယွၤဧၢ, ကမ့ၢ်ဖိမုၣ်ဖိခွါ, ကမ့ၢ်ဖိတဖၣ်လၢ အဲၣ်နၤပျံၤနၤပာ်ဒိၣ်နၤ ပာ်စီဆှံနီၢ်ခိနီၢ်သး, ဒီးကယဲၢ်မုၢ်မုၢ်ကီၤလံၢ်တၢ်လ့ပစီ တၢ်မၤကွၢ်လၢကဟဲဘၣ်အီၤသ့ၣ်တဖၣ်န့ၣ်န့ၣ်ဒီး ကစၢ်ကသူၣ်ယံၤထီၣ်ကွံာ်အီၤ, ဒီးအဝဲသ့ၣ်တဖၣ်ကသ့ဟံးဃာ် တၢ်စီတၢ်ဆှံ အိၣ်မူဃ့ၢ်ပူၤဖျဲးဒီးတၢ်လ့ပစီသ့ၣ်တဖၣ်, ဒီးကမ့ၢ်ပှၤလၢမၤနၢၤ မုၢ်ကီၤလံၢ်တၢ်လ့ပစီတၢ်အၢတၢ်သီသ့ၣ်တဖၣ်လၢယွၤအစိကမီၤ, ဒီးကဲထီၣ်စ့ၢ်ကီးဒံးပှၤအုၣ်သး မၤယွၤအတၢ်ဖံးတၢ်မၤ အိၣ်ဒီးတၢ်ဟ့ၣ်လီၤသးပာ်စီဆှံသးနီၢ်နီၢ်ဒီး ကလဲၤခီဖျိကဘၣ်ကဒီးမုၢ်နံၤမုၢ်သီဆူညါလၢယွၤအတၢ်ဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီးပဝဲၤကျိၤသးစၢ် ခိၣ်နၢ်တဖၣ်လၢဟ့ၣ်လီၤတ့ၢ်လံအသး, ပပဒ့မုၢ်ဘူၣ်ထူမ့ၢ်ဂ့ၤ, ဒ်န့ၣ်အသိးဒ့ခွါဖိနိမ့ၢ်ဂ့ၤ, လၢတၢ်မၤသကိးတၢ်နီၤ, ပသ့ၣ်ညါစ့ၢ်ကီးလၢပဖိမုၣ် ထူထူဖီစ့ၢ်ကီးလီၤ မၤသကိးတၢ်လၢ ပဝဲၤကျိၤသးစၢ်တၢ်ဒိၣ်ထီၣ်ထီထီၣ်အဂီၢ်, ဒ်န့ၣ်အသိးပှၤလၢဒ့တၢ်သ့ၣ်တဖၣ် ပဖိမုၣ်အဲၣ်ဟ့ၣ်တၢ်မူမ့ၢ်ဂ့ၤ, ပဖိမုၣ် ထူထူဖီမ့ၢ်ဂ့ၤလၢတၢ်မၤသကိးတၢ်ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤလီၤဆီဒၣ်တၢ်, ပဖံဖံအဲၣ်လံနၤနီၢ်ကစၢ်ဒၣ်လၢမှံတုၤပှၤတီၤဆၢကတီၢ်, ဒ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤအသိးန့ၣ်န့ၣ်ဒီး, အဝဲမ့ၢ်ကစၢ်ယွၤအတၢ်ဃုထၢ, ဒီးနာ်န့ၢ်အီၤ, ဒီးဒုးမၤအီၤတၢ်သးခုကစီၣ်တၢ်ဖံးတၢ်မၤအဃိဒီး ထီဘိပတဲပဖိပလံၤသ့ၣ်တဖၣ်လီၤ. တၢ်လၢသုမၤတဖၣ်န့ၣ်န့ၣ်ဒီး မၤအဂ့ၤကတၢၢ်, မၤလၤကပီၤကစၢ်ယွၤ, ပာ်စီဆှံသုသး, ကစၢ်ယွၤဃုထၢသု, ကစၢ်ယွၤဒုးမၤသုအတၢ်သးခုကစီၣ်တၢ်ဖံးတၢ်မၤ, ပှၤတနီၤနီၤအိၣ်ဒီးအတၢ်ကူၣ်ဘၣ်ကူၣ်သ့အါအါဂီၢ်ဂီၢ်လီၤ. ပှၤတနီၤနီၤန့ၣ်အိၣ်ဒီးအတၢ်သ့တၢ်လၢ်အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤတဃုထၢအီၤဘၣ်, တမၤဘၣ်ကစၢ်ယွၤအတၢ်ဖံးတၢ်မၤဘၣ်. သုဝဲသ့ၣ်န့ၣ်သုမ့ၢ်ပှၤလၢဘၣ်ဆိၣ်ဂ့ၤ, ကစၢ်ယွၤဃုထၢသု, ကစၢ်ယွၤဆိၣ်ဂ့ၤသုအဃိဒီး တၢ်လၢသုမၤအီၤလၢတၢ်အိၣ်ဖှိၣ်တၢ်ဖံးတၢ်မၤသ့န့ၣ် မၤလၤကပီၤကစၢ်ယွၤအဂ့ၤဒီးအဂ့ၤကတၢၢ်တက့ၢ်န့ၣ် ထီဘိဟ့ၣ်ဂံၢ်ဘါဖိမုၣ်ဖိခွါတဖၣ်ဒီးဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပပာ်စီဆှံသးဘိယွၤဧၢ, လၢပတၢ်အိၣ်ဖှိၣ်အပူၤစ့ၢ်ကီးန့ၣ် အိၣ်စ့ၢ်ကီးဒီးမိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢမှံတုၤပှၤတီၤအဆၢကတီၢ်န့ၣ်လီၤ. ပညါမိၢ်နီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီး ဘၣ်ကစၢ်ကဆိၣ်ဂ့ၤဆိၣ်ဝါအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခဲအံၤဖိလံၤတဖၣ်လၢအိၣ်လၢအအိၣ်လၢ ခိသဝီန့ၣ် ဟဲအိၣ်လၢအဟံၣ်အဃီ ဟဲအိၣ်ကဒုစ့ၢ်ကီးန့ၣ်လီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီး လုၢ်အီၣ်လုၢ်အီကဟုကယာ်က့ၤအီၤတက့ၢ်. ကစၢ်ကတ့ၢ်မိၢ်နီၢ်ကစၢ်ဒၣ်ဝဲ လၢကလံၤတၢ်ဆါန့ၣ် ခီဖျိလၢယွၤအဘျုးအဖှိၣ်အဃိဒီး ခဲအံၤဟးထီၣ်အလီၢ်ဝဲကဲ အီၣ်ဝဲမ့ၢ်ဘဲဒီးဘီၣ်ဒီး အဃိဒီးပစံးဘျုးကစၢ်ယွၤလၢဆိၣ်ဂ့ၤအီၤ ဒီးပာ်မူဒံးအီၤ လၢကအိၣ်မူသးဝးဒ်လၢဖိလံၤတဖၣ်အသိးအကျါအဃိဒီးတၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤဘံၣ်ထူအနီၢ်ကစၢ်ဒၣ်ဝဲဒ်မ့ၢ်တၢ်အိၣ်ဖှိၣ်ခိၣ်နၢ်တဂၤအသိးန့ၣ်န့ၣ်ဒီး ကစၢ်ယွၤဧၢ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးအီၤဘၣ်. ကစၢ်သးဘိယွၤကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဖိသိလံၤကျါ ပဆၢထံၣ်ဘၣ်အီၤ ဘါထုကဖၣ်သပှၢ်ပှၢ် လၢကစၢ်ယွၤကမၤဘျါက့ၤအတၢ်ဆူးတၢ်ဆါဒီးကစၢ်ကဒုးအိၣ်ဆူၣ်အိၣ်ချ့ထီၣ်က့ၤအီၤ, ဒီးကသူၣ်ခုသးခုသူၣ်ဖှံသးညီဒီးမူဒီးမၤဘၣ်ဒံးယွၤအတၢ်သးခုကစီၣ်တၢ်ဖံးတၢ်မၤ ကဲထီၣ်ဒံးတၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ဃုာ်ဒီး ဖိမုၣ်ဖိခွါဟံၣ်ဖိဃီဖိဒူၣ်ဖိထၢဖိ ဒီးပညါလၢတၢ်ဘၣ်ထွဲမုာ်သကိးသးလၢတၢ်မၤသကိးတၢ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါနီၢ်ဖီနီၢ်ကစၢ်ဒၣ်ဝဲလီၤ. မ့ၢ်မိၢ်မုၣ်ကမဲတဂၤလီၤ. ကစၢ်ကွၢ်က့ၤအီၤ ဆိၣ်ဂ့ၤဆိၣ်ဝါလၢ တၢ်ဖံးတၢ်မၤလီၢ်လၢဆီၣ်ကရၢၢ်ပူၤစ့ၢ်ကီး ကစၢ်ကဟ့ၣ်ဘၣ်စ့ၢ်ကီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီး ဖိခွါတၢ်ဖူတူနီၢ်ကစၢ်ဒၣ်ဝဲဒ်မ့ၢ်ပှၤသးစၢ် ကစၢ်ယွၤကဆိၣ်ဂ့ၤဆိၣ်ဝါအီၤ အဖိသၣ်ခါထီၣ်ဘးထီၣ်ဘျီကၠိန့ၣ် အနၢ်လိၤဒိၣ်မးလီၤ. ဒီးခဲအံၤစ့ၢ်ကီးန့ၣ် ပဃ့ကညးလၢကစၢ်ဧၢ, ကမ့ၢ်ဖိခွါသးစၢ်တဂၤလၢစူးကွံာ်ညိကွံာ်ဟးဆှဲးပာ်တ့ၢ်ကွံာ်တၢ်အီၣ်တၢ်အီသ့ၣ်တဖၣ်, ကမ့ၢ်ဖိခွါတဂၤလၢမၤလိအီၤအနၢ်, ဒီးအနၢ်ဖိကလိၤထီၣ်က့ၤ, ဒီးမိၢ်ကသးခုဘၣ်လၢအဃိ, မုၢ်ဂၢ်ဖါတံၢ်သရၣ်သမါကသးခုဘၣ်လၢအဃိ, အဒိၣ်အါန့ၣ် ကလဲလိာ်က့ၤအတၢ်အိၣ်မူ, ဒီးကသ့စူးကွံာ်ညိကွံာ်ဟးဆှဲးပာ်တ့ၢ်ကွံာ်တၢ်အီၣ်တၢ်အီသ့ၣ်တဖၣ် ဒီးဟံးဃာ်က့ၤတၢ်စီတၢ်ဆှံ, ဒီးအိၣ်မူလၢဒ်တၢ်ဘၣ်ကစၢ်သးဘိယွၤအသးကသ့န့ၣ် ပလိၣ်ဘၣ်စ့ၢ်ကီးကစၢ်တၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤအိၣ်လၢမူခိၣ်ဧၢ, ဒ်နဆိၣ်ဂ့ၤတ့ၢ်လံ ပပုၢ်ဒ့ခွါသရၣ်လါဒိၣ်နီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤ, မ့ၢ်ပှၤမၤလိတၢ်ကၠိဖိတဂၤလီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး မၤလိဘၣ်ဒၣ်တနံၤဘၣ်တနံၤ လဲၤခီဖျိဝဲဒၣ်ဂ့ၤဘၣ်အသိးတနံၤညါအံၤစ့ၢ်ကီး တၢ်ပျၢ်ကၠိ တၢ်ရဲၣ်တၢ်ကျဲၤစ့ၢ်ကီးန့ၣ်န့ၣ်ဒီး ဝံၤဝဲဒၣ်ဂ့ၤဂ့ၤဘၣ်ဘၣ်ဒီးခဲအံၤ ဒ်မ့ၢ်တၢ်အိၣ်ဖှိၣ်ခိၣ်နၢ် ဒ်မ့ၢ်နဲၣ်ရွဲၣ်တဂၤအသိး လၢတၢ်ဟ့ၣ်လီၤသးပာ်စီဆှံသးလၢတၢ်မၤသကိးတၢ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ခိၣ်နၢ်တဖၣ်မ့ၢ်ဂ့ၤ, ကစၢ်ဆိၣ်ဂ့ၤအီၤ, ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤလၢနီၢ်ခိဒီးလၢသူၣ်လၢသးန့ၣ်တက့ၢ်. အဝဲစ့ၢ်ကီးမ့ၢ်ပှၤတဂၤလၢဂဲၤဆၢထၢၣ်ဂၢၢ်ကျၢၤတ့ၢ်လံလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤဒီးတၢ်ပာ်စီဆှံသးအသိးန့ၣ်ဒီး ကစၢ်ယွၤကသူအီၤဒီးကကဲဘျုးကဲဖှိၣ်စ့ၢ်ကီးဝဲန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီး ဒ်ညါပံပံမ့ၢ်ဂ့ၤ, ပပုၢ်ဒ့မုၣ်အ့ခၢၣ်မ့ၢ်ဂ့ၤ, နီၣ်ရံမ့ၢ်ဂ့ၤလၢတၢ်မၤသကိးတၢ် လၢတၢ်အံးထွဲကွၢ်ထွဲကဟုကယာ်က့ၤဝဲဒၣ် ဖိလံၤထံဖိကီၢ်ဖိသ့ၣ်တဖၣ်လၢဟဲအိၣ်ကဒု လၢပတၢ်သူၣ်ထီၣ် လၢပကၠိကရၢၢ်ပူၤသ့ၣ်တဖၣ် အဝဲသ့ၣ်တဖၣ်မ့ၢ်ပှၤလၢဟ့ၣ်လီၤတ့ၢ်လံအသး ကိးနၣ်ရံၣ်ကိးဆၢကတီၢ်ဒဲးလၢဂီၤလၢဟါ ဟ့ၣ်လီၤတ့ၢ်လံအသးအသိးန့ၣ် ကစၢ်ယွၤကွၢ်က့ၤအီၤ ဆိၣ်ဂ့ၤဆိၣ်ဝါအီၤ လီၤဆီဒၣ်တၢ်ညါပျံၤနီၢ်ကစၢ်ဒၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တလၢဒီးဘၣ်. ဘၣ်ဆၣ်သနာ်က့ဒီးသ့ၣ်ညါဝဲလၢတၢ်မၤတမံၤန့ၣ် ကစၢ်ယွၤဃုထၢအီၤ ကစၢ်ယွၤနာ်န့ၢ်အဃိန့ၣ်န့ၣ် မၤဝဲအဂ့ၤကတၢၢ် ဒီးဟ့ၣ်လီၤတ့ၢ်လံအသးအသိးန့ၣ် ကစၢ်ယွၤကဆိၣ်ဂ့ၤအီၤ ကစၢ်ယွၤကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး မၤဘျါက့ၤအတၢ်ဆူးတၢ်ဆါကိးမံၤဒဲး ဒီးဆိၣ်ဂ့ၤဆိၣ်ဝါဒံးအီၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီး ဒ်ပသရၣ်မုၣ်သးမုၢ်ထူနီၢ်ကစၢ်ဒၣ်ဝဲလီၤ. ဒ်မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိး လၢတၢ်ဘၣ်ထွဲဒီးဖိလံၤလၢဟဲအိၣ်ကဒုအိၣ်ပဟၢသ့ၣ်တဖၣ်မ့ၢ်ဂ့ၤ, လၢတၢ်မၤသကိးတၢ်ဒီး ပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤ, မ့ၢ်ခိၣ်နၢ်တဂၤလၢဟ့ၣ်လီၤတ့ၢ်လံအသးအသိးန့ၣ် ကစၢ်ဧၢ, နကဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, နကဒုးဆူၣ်ထီၣ်က့ၤအသးဂံၢ်ဘါနီၢ်ခိဂံၢ်ဘါလၢကမူဒီးမၤလၤကပီၤဘၣ်နၤဒီးမၤဘၣ်န့ၢ်နတၢ်ဖံးတၢ်မၤဒီးကဲထီၣ်စ့ၢ်ကီးဒံး တၢ်ဆိၣ်ဂ့ၤကျဲးစၢး ကဲထီၣ်ဒံးတၢ်မၤစၢၤလၢပသရၣ်ဒိၣ်အနီၢ် ပသရၣ်ဒိၣ်အကစၢ်ဒၣ်ဝဲအဂီၢ်ကသ့, ဃုာ်ဒီးဖိမုၣ်ဖိခွါလၢကဘၣ်ဒုးဒိၣ်ထီၣ်ဝဲခံဂၤစ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ဖးသ့စ့ၢ်ကီးတက့ၢ်. ဖိမုၣ်ဖိခွါခံဂၤစ့ၢ်ကီးကဒိၣ်ထီၣ်လၢနီၢ်ခိနီၢ်သးဒိၣ်ထီၣ်ဒ်တၢ်ဘၣ်ယွၤအသးဒီးပှၤကညီအသး, ဒီးမုၢ်တနံၤကကဲထီၣ်စ့ၢ်ကီးပှၤလုၢ်ဒိၣ်ပှ့ၤဒိၣ်ပှၤခိၣ်ပှၤနၢ် ကဲဘျုးကဲဖှိၣ်စ့ၢ်ကီးလၢတၢ်သးခုကစီၣ်အဂီၢ်လၢထံကီၢ်ဒီးပှၤကလုာ်အဂီၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပသ့ၣ်နီၣ်လီၤဆီဒၣ်တၢ်ဒ် ပမိၢ်သရၣ်မုၣ်အနီၢ်ကစၢ်ဒၣ်ဝဲလီၤ. ပသရၣ်ဒိၣ်အမိၢ်န့ၣ်န့ၣ်ဒီး ခဲအံၤန့ၣ်န့ၣ် အဝဲလဲၤအိၣ်လၢ ဟီၣ်ကတၢၢ်တကပၤလီၤ. ကစၢ်ယွၤကကွၢ်က့ၤအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီးဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. ဖိလံၤသ့ၣ်တဖၣ်ဒုန့ၣ် အိၣ်လၢတၢ်လီၢ်အါပူၤအါတီၤလီၤ. တနီၤမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤဒီးသူၣ်လီၤဆီလီၤအသး လၢတၢ်အိၣ်ဖှိၣ်တဖုဘၣ်တဖုလၢကီၢ် အပတီၢ်ဒၣ်လဲာ်စ့ၢ်ကီးန့ၣ်လီၤ. တနီၤဒုန့ၣ်မ့ၢ်ဒၣ် ပှၤမၤတၢ်ဖံးတၢ်မၤ လၢအတၢ်ဖံးတၢ်မၤလီၤဒၣ်ဝဲစုာ်စုာ်အိၣ်ဒီးအတၢ်ဖံးတၢ်မၤဒၣ်ဝဲတဂၤဘၣ်တဂၤတဒူၣ်ဘၣ်တဒူၣ်အသိးန့ၣ်ဒီး ဆၢဂ့ၤဆၢဝါဘါထုကဖၣ်လၢဟံၣ်ဖိဃီဖိဒူၣ်ဖိထၢဖိအဒူၣ် 10 အံၤ ကစၢ်ကကွၢ်က့ၤအီၤ ဆိၣ်ဂ့ၤဆိၣ်ဝါဒုးအိၣ်ဆူၣ်အိၣ်ချ့အီၤ ဒီးကမ့ၢ်ဟံၣ်ဖိဃီဖိတဖၣ်လၢသူၣ်လီၤဆီလီၤအသးအလီၢ်န့ၣ်ဒီး ကဲထီၣ်တၢ်ဘျုးတၢ်ဆိၣ်ဂ့ၤတၢ်မၤစၢၤတၢ်အုၣ်သးအဂ့ၤကတၢၢ် လၢသးသမူတၢ်လ့ၤပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်မၤစၢၤန့ၣ်လီၤ. ပပၢ်စီဆှံသးဘိယွၤဧၢ, ဆိၣ်ဂ့ၤက့ၤပဝဲလၢအမ့ၢ်နပှၤဂီၢ်မုၢ်ကိးဂၤဒဲး လၢဘူၣ်ထီၣ်ဘါထီၣ်နၤ ဒီးအိၣ်လၢနခီၣ်ထံးမဲာ်ညါ လၢသရိာ်ပူၤမ့ၢ်ဂ့ၤ, လၢဟံၣ်ပူၤဃီပူၤမ့ၢ်ဂ့ၤ, ဒီးန့ၣ်သိးလၢ Zoom meeting အပူၤမ့ၢ်ဂ့ၤ, ကိးဂၤဒဲးပှၤလၢပာ်ဖှိၣ်ထီၣ်သကိးသး လၢတၢ်သးတဖျၢၣ်ဃီ လၢတနံၤအံၤအတၢ်အိၣ်မူဒၣ်လဲာ်လၢပကလဲၤခီဖျိအီၤစ့ၢ်ကီးန့ၣ်ဒီး ကစၢ်ကဟ့ၣ်ပှၤတၢ်ဂံၢ်တၢ်ဘါလၢလၢပှဲၤပှဲၤလၢနီၢ်ခိနီၢ်သး, ကစၢ်သးဘိယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ဒီးကစၢ်သးဘိယွၤအသးစီဆှံကမၤတၢ်လၢပပူၤ, ကစၢ်ယွၤအကလုၢ်ကထါလၢပမၤလိတ့ၢ်လံမ့ၢ်ဂ့ၤ, ပကဆဲးမၤလိအီၤတဖၣ်မ့ၢ်ဂ့ၤ, ကဟဲစိာ်န့ၢ်ပှၤတၢ်သူၣ်မံသးမုာ်တၢ်သူၣ်ခုသးခု, တၢ်စူၢ်တၢ်နာ်အဂၢၢ်အကျၢၤ, မူမၤလၤကပီၤဘၣ်ဒံးကစၢ်ယွၤကသ့န့ၣ် မၤစၢၤန့ၣ်တက့ၢ်. ပျၢ်ကွံာ်ကယဲၢ်မ့ၢ်ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤ, တူၢ်လိာ်ဒိကနၣ်ပတၢ်ဃ့ ဒီးမၤလၢပှဲၤက့ၤပတၢ်လိၣ်, ဆိၣ်ဂ့ၤက့ၤပှၤဒ်တၢ်ဘၣ်နသးတက့ၢ်. လၢခရံာ်ကစၢ်မံၤအဃိ ပဃ့ကညးနၤလီၤ. တၢ်အဲၣ်တၢ်ကွံကစၢ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကရူၢ်သကိး ထါစံးထီၣ်ပတြၢၤ 21. ပှၤလၢအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ်, အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢလီၤ. ဒီးယတိာ်တဖျၢၣ်န့ၣ် မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. အဂ့ၢ်ဒ်အံၤ, ကမၤပူၤမၤဖျဲးနၤလၢပှၤဖီၣ်န့ၢ်ထိၣ်ပျံၤသကွီၤ လၢတၢ်တံတတြိာ်လီၤ. ကကျၢၢ်ဘၢနၤလၢဒံဆ့, ဒီးနကသန့ၤဘၣ်နသးလၢဒံဆ့ဖီလာ်, ဒီးအတၢ်မ့ၢ်တၢ်တီန့ၣ် မ့ၢ်ကတီၢ်ဖိဒီးကတီၢ်ဖးဒိၣ်လီၤ. နတပျံၤဘၣ်တၢ်လၢတၢ်မၤပျံၤမၤဖုးနၤလၢမုၢ်နၤမ့ၢ်ဂ့ၤ, ပျၢ်လၢအယူၢ်ဝဲလၢမုၢ်ဆါမ့ၢ်ဂ့ၤ, တၢ်တံတတြိာ်လၢအလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်မုၢ်ဂ့ၤန့ၣ်ဘၣ်. ပှၤတကထိကလီၤဃံၤလၢနဃၢၤ, ဒီးပှၤတကျးလၢနစုထွဲဘၣ်ဆၣ်ဒီး တဟဲဘူၣ်ဒီးနၤဘၣ်. ထဲနကကွၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၣ်အီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နပာ်တၢ်ထီကတၢၢ်တဂၤန့ၣ်လၢနအိၣ်အလီၢ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်တံတတြိာ်တဟဲဘူၣ်ဘၣ်ဒီးနဒဲဘၣ်. အဂ့ၢ်ဒ်အံၤ, မၤလိာ်အကလုၢ်တဖၣ်လၢနဂ့ၢ်နကျိၤ, လၢက့ၤက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ကစိာ်ထီၣ်နၤလၢအစုလိၤ, ဒ်သိးနခီၣ်အသုတဘၣ်ဒိဘၣ်ထံးဒီးလၢၤတဂ့ၤလီၤ. နကယီၢ်လီၤခ့ယုၢ်ဒီးဂုၢ်သီ, နကယီၢ်တံၢ်ခ့ယုၢ်ဖိဒီးပယိၤန့ၣ်လီၤ. မ့ၢ်အသးစဲဘူးဒီးယၤဒီး, ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤဖျဲးအီၤ, ဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အၤမ့ၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးဘၣ် ပပၢ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, ပအိၣ်ဘၣ်လၢဆၢကတီၢ်လၢအိၣ်ဝဲဒၣ်လၢအလွဲၢ်အကလုာ်ကလုာ်အဆၢကတီၢ်န့ၣ်လီၤ. သနာ်က့ပၢ်ဧၢ, ပစံးဘျုးနၤဒိၣ်နီၢ်မးလၢ နမ့ၢ်ပပၢ်ဒီးတကးဒံးဘၣ်, ပမ့ၢ်ဘၣ်နဖိ, ဒီးပတၢ်ပသန့ၤပသးအလီၢ်အိၣ်, ပကွၢ်ထီၣ်တၢ်အလီၢ်အဃိ ပစံးဘျုးနၤ, ဒီးထီဘိထီဘိန့ၣ် နကွၢ်လီၤပဝဲဖိလံၤသ့ၣ်တဖၣ် လၢပကမ့ၢ်ဖိသ့ၣ်တဖၣ်လၢကွၢ်ထီၣ်တၢ်ဆူနအိၣ်အဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးပၢ်ဧၢ, မ့ၢ်လၢနဘျုးနထးဆိၣ်ဂ့ၤသ့ၣ်တဖၣ်အဃိ, ဒီးပအိၣ်ဘၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသုးကျဲၤကတဲာ်ကတီၤန့ၢ်ပှၤ လၢတၢ်ဆိၣ်ဂ့ၤကျဲအသီအသီဒ်သိးအံၤအဃိ ပစံးဘျုးနၤ, ဒီးတနံၤဘၣ်တနံၤလီၤ, နကလုၢ်နကထါ ကတိၤတၢ်ဒီးပဝဲခီဖျိ ကစၢ်ဖိမုၣ်ဖိခွါ ပသရၣ်သရၣ်မုၣ်သ့ၣ်တဖၣ်အဃိပၢ်ဧၢ, ပစံးဘျုးနၤ, ဒီးပၢ်ဧၢ, ကစၢ်အကလုၢ်ကထါလၢ ပနၢ်ဟူတ့ၢ်လံသ့ၣ်တဖၣ်စ့ၢ်ကီး ပသုတသးပ့ၤနီၣ်အီၤတဂ့ၤ. မ့ၢ်တခီန့ၣ် ပတိၢ်ကွၢ် ပကတိၢ်န့ၢ်အီၤလၢပသူၣ်ကံၢ်ပသးလဲပူၤ, ဒီးပကစိာ်မူစိာ်အီၤလၢပတၢ်အိၣ်မူခါဆူညါကန့ၢ်အဂီၢ်, ပၢ်ဧၢ, ပၢၤပှၤဆှၢပှၤ, ဒီးကစၢ်သးမုၣ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ်ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပမိၢ်ပၢ်ဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. ဆိဝံသးစူၤ ပျဲပျၢ်လၢ်ဘၣ်ယၤ ယတၢ်ဂံၢ်စၢ်ဘါစၢ် ယတၢ်တလၢတပှဲၤ လၢအိၣ်လၢကစၢ်အခီၣ်ထံးမဲာ်ညါကိးမံၤကိးမံၤဒဲး, ဝံသးစူၤလီၤ သးကညီၤဒီးတူၢ်လိာ်ဘၣ်ယတၢ်ဃ့ထီၣ်ကိးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဒီးပၢ်ဧၢ, ပဃ့, ဒီးပဃ့ကဒီးလီၤ ပသးတဟးအဂီၢ်ဘၣ်. အဂ့ၢ်ဒ်လဲၣ်, ပတၢ်ဆိကမိၣ်န့ၣ် တမ့ၢ်နတၢ်ဆိကမိၣ်ဘၣ်. ပသ့ၣ်ညါလၢနကတဲာ်ကတီၤန့ၢ်တၢ်လၢ ပဝဲဖိလံၤသ့ၣ်တဖၣ်အဂ့ၤဒီးအဂ့ၤကတၢၢ်, အဂ့ၤကတၢၢ်လၢပဂီၢ်အဃိပၢ်ဧၢ, တၢ်ဘျုးလီၤ. ဒီးလၢတၢ်ကွၢ်ဆၢၣ်မဲာ်ဒ်သိးအံၤအဖီခိၣ်န့ၣ် ပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီးသးလၢအဂၢၢ်ကျၢၤ, ဒီးမုၢ်လၢ်တၢ်လၢကစၢ်သးဘိယွၤအအိၣ်လိၤလိၤ, ဒီးပကအိၣ်ကစုဒု အဂ့ၢ်ဒ်လဲၣ်, ကစၢ်သးဘိယွၤ ကမၤတၢ်ခဲလၢာ်လၢအဂ့ၤကတၢၢ်အဃိ ပၢ်ဧၢ, တၢ်ဘျုးလီၤ. ဒီးထဲတမံၤလီၤ ခဲအံၤန့ၣ် ပသးအိၣ်ဒီးဆၢဂ့ၤဆၢဝါဘၣ်က့ၤ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, ဒ်အမ့ၢ်သးစၢ်သ့ၣ်တဖၣ်အဆၢကတီၢ်အသိးန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် လီၤအဲၣ်လီၤကွံ ဃံလၤဝဲဒိၣ်နီၢ်မးန့ၣ်လီၤ. ဒီးဒ်အဝဲသ့ၣ်တဖၣ်န့ၣ် လီၤအဲၣ်လီၤကွံဃံလၤဝဲအသိးန့ၣ် ပၢ်ဧၢ, အဝဲသ့ၣ်တဖၣ်စ့ၢ်ကီးန့ၣ် ကပာ်လုၢ်ပာ်ပှ့ၤဝဲ, ကပာ်စီဆှံဝဲ, ဒီးကပာ်သးဝဲလၢအဝဲသ့ၣ်တၢ်အိၣ်မူပူၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပထံၣ်ဘၣ်စ့ၢ်ကီးလၢအဝဲသ့ၣ်မ့ၢ်တုၤဖဲခွံတီၤတြီဆံန့ၣ် ပထံၣ်ဘၣ်လၢ အဝဲသ့ၣ် တၢ်ပာ်သးသ့ၣ်တဖၣ်န့ၣ် အဲၣ်ဒိးကဒံကဒါဝဲ, ဒီးပထံၣ်ဘၣ်လၢအဝဲသ့ၣ်တဖၣ်န့ၣ် အဲၣ်ဒိးလုၢ်ဖဲမၤဖဲသး, ဒီးအဲၣ်ဒိး တဒိကနၣ်တၢ်ကဲၣ်ဆိးဘၣ်န့ၣ်လီၤ. အဃိပၢ်ဧၢ, ဆၢကတီၢ် ဖဲန့ၣ်ဒ်န့ၣ်အသိး ဆၢကတီၢ်န့ၣ် ဝံသးစူၤလီၤ ပၢၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဒီးအဝဲသ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်ပာ်က့ၤသးလၢအဂ့ၤ, ဒီးဆၢကတီၢ်ဒ်သိးန့ၣ်န့ၣ် အဝဲသ့ၣ်ကလဲၤခီဖျိဝဲကန့ၢ်လၢကစၢ်သးဘိယွၤအဂံၢ်ဘါအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဒ်အမ့ၢ်သးစၢ်သ့ၣ်တဖၣ်အသိးန့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢမၤလိတၢ်န့ၣ်လီၤ. ဒီးပသ့ၣ်ညါဘၣ်လီၤ. တၢ်ခံနံၣ်သၢနံၣ်အတီၢ်ပူၤအံၤ ပထံၣ်ဘၣ်လၢဖိပလံၤလၢ မၤလိတၢ်သ့ၣ်တဖၣ်န့ၣ် တဘၣ်ဂီၢ်ဘၣ်. တနီၤနီၤဒုန့ၣ် မၤလိဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးပထံၣ်ဘၣ်လၢဖိပလံၤတနီၤဒုန့ၣ် တမၤလိဘၣ်တၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဃိပၢ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤအဖီခိၣ်န့ၣ် ပဂ့ၤဒ်လဲၣ် ကစၢ်သးဘိယွၤအကလုၢ်ကထါအိၣ်, လံာ်လဲၢ်လၢပကဘၣ်ဖးအီၤသ့ၣ်တဖၣ်အိၣ်ဝဲဒၣ်အါမး, ပကမ့ၢ်ဖိလံၤသ့ၣ်တဖၣ်လၢအဲၣ်တၢ်ကူၣ်ဘၣ်ကူၣ်သ့, အဲၣ်ဖးလံာ်ဖးလဲၢ်, မၤလိဟံးန့ၢ်တၢ်လၢအဂ့ၤ အဂီၢ်ဆူၣ်အံၤသးကညီၤဒီးပၢၤဘၣ်မ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ဒ်အမ့ၢ်ပှၤမၤလိတၢ်သိဖိသ့ၣ်တဖၣ်အသိးန့ၣ် ကအိၣ်ဒၣ်ဝဲ တၢ်စိာ်မဲာ်စိာ်နါလၢအဂ့ၤအထီ အဂီၢ်ဆူၣ်အံၤသးကညီၤမၤစၢၤဘၣ်န့ၣ်တက့ၢ်. ကအိၣ်ဒီးတၢ်တိာ်တၢ်မုၢ်လၢ်တၢ်ပညိၣ်လၢအထီအဂီၢ်ပၢ်ဧၢ, ဝံသးစူၤလီၤ ဆူၣ်အံၤသးကညီၤဒီးမၤစၢၤဘၣ်န့ၣ်တက့ၢ်. အမ့ၢ်သ့ၣ်တၢ်သ့ၣ်ညါတၢ်ကူၣ်သ့ တၢ်သးဆးန့ၣ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအဂီၢ်ပၢ်ဧၢ, ဝံသးစူၤလီၤ ဆူၣ်အံၤသးကညီၤမၤစၢၤဘၣ်န့ၣ်တက့ၢ်. ဒီးမုၢ်မဆါတနံၤညါအံၤ ခီဖျိလၢတၢ်ဒိၣ်ထီၣ်လဲၢ်ထီၣ်အဃိဒီး ပထံၣ်ဘၣ်လၢ မ့မ့ၢ်ပှၤမၤလိတၢ်ဆၢကတီၢ်သနာ်က့ ပထံၣ်ဘၣ်လၢမ့ၢ်သ့ၣ်တဖၣ်န့ၣ် အိၣ်ဒၣ်ဒီးအ phone န့ၣ်လီၤ. ဒီးလၢတၢ်ဖီၣ် phone ပူၤစ့ၢ်ကီးပၢ်ဧၢ, အမ့ၢ်သ့ၣ်တဖၣ်န့ၣ် ကဆိးကါဝဲဒၣ်လၢ တၢ်လၢအဂ့ၤတပၤအဂီၢ် ဆူၣ်အံၤသးကညီၤမၤစၢၤဘၣ်ဝဲမ့ၢ်သ့ၣ်, ဒုးနၢ်ပၢၢ်ဘၣ်မ့ၢ်သ့ၣ်တဖၣ်န့ၣ်တက့ၢ်. ဒီးပထံၣ်ဘၣ်လီၤ အါရၤတက့ၢ်န့ၣ် အမ့ၢ်သ့ၣ်တဖၣ်န့ၣ် ဂဲၤ game, ဒီးပထံၣ်ဘၣ်လၢဂဲၤ game အါဘီဒုန့ၣ် တၢ်ဘၣ်ဒိအယုၢ်ကၠီအိၣ်ထီၣ်ဝဲ, ဒီးတၢ်ဒိတၢ်တဒိကနၣ်သ့ၣ်တဖၣ်န့ၣ်အိၣ်ထီၣ်ဝဲ, တၢ်ခီဆၢသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်န့ၣ်လီၤ. အဃိပၢ်ဧၢ, ပဆၢဂ့ၤဘၣ်က့ၤပဖိသးစၢ်သ့ၣ်တဖၣ်အံၤန့ၣ်လီၤ. တၢ်လၢအတဂ့ၤ ဒီးမိၢ်ပၢ်ဖံဖုသရၣ်သမါသ့ၣ်တဖၣ် တဲအီၤဒီးအမ့ၢ်သ့ၣ်ကအိၣ်က့ၤဒီးတၢ်ဒိကနၣ်အဂီၢ်ပၢ်ဧၢ, ဝံသးစူၤလီၤ ဆူၣ်အံၤသးကညီၤမၤစၢၤဘၣ်န့ၣ်တက့ၢ်. တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်လၢအထုးထီထီၣ်အမ့ၢ်သ့ၣ်တၢ်အိၣ်မူဘၣ်. မ့ၢ်တခီမ့ၢ်တၢ်သ့ၣ်တဖၣ်လၢ မၤလီၤရၢၢ်လီၤစၢၤအမ့ၢ်သ့ၣ်တၢ်အိၣ်မူန့ၣ် ကသ့ၣ်ညါက့ၤဝဲ, ကသးဆးက့ၤဝဲ, ကသးဖးက့ၤဝဲအဂီၢ်, ဝံသးစူၤလီၤ ဆူၣ်အံၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဖိသးစၢ်သ့ၣ်တဖၣ်အံၤန့ၣ်လီၤ. ကမ့ၢ်ဒၣ်က့ၤဒၣ်ဝဲဖိသ့ၣ်တဖၣ် လၢမံဆိဆိဂဲၤဆၢထၢၣ်ဂီၤဂီၤ, ဒီးဖးကစၢ်သးဘိယွၤအကလုၢ်ကထါလၢဆိ, ဒီးကတိၤတၢ်ဒီးကစၢ်သးဘိယွၤလၢတၢ်ထုကဖၣ်လၢဆိအဂီၢ်, ဆူၣ်အံၤသးကညီၤမၤစၢၤဒီးပၢၤဒီးဒုးနၢ်ပၢၢ်ဘၣ်က့ၤ အမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ လၢဆၢကတီၢ် ခီဖျိလၢပထံၣ်ဘၣ်လၢ ပဒီပုၢ်ဝဲၢ်တၢ်လီၢ်အံၤဖိသ့ၣ်တဖၣ် အဲၣ်ဒိးဘီၣ်တူၢ်ဝဲဖိပလံၤသ့ၣ်တဖၣ် အစီၣ်အဃိသတးဒီး အမ့ၢ်သ့ၣ်တဖၣ်န့ၣ် ကူၣ်ထီၣ်တၢ်ဒုးကူၣ်ထီၣ်ဝဲတၢ်အမျိုးမျိုးန့ၣ်လီၤ. သနာ်က့ပၢ်ဧၢ, ပစံးဘျုးနၤဒိၣ်နီၢ်မးလၢ ပတၢ်တီတဒၢအလီၢ်န့ၣ်မ့ၢ်ဒၣ်ကစၢ်သးဘိယွၤအဃိပၢ်ဧၢ, တၢ်ဘျုးလီၤ. ဒီးပနၢ်ဟူဘၣ်လၢပဒီပုၢ်ဝဲၢ်ဖိပလံၤသ့ၣ်တဖၣ်န့ၣ် အမံၤန့ၣ်ပာ်ဝဲ, ဒီးပထံၣ်ဘၣ်လၢ ဖိပလံၤပဒီပုၢ်ဝဲၢ်တနီၤလၢအိၣ်ဒီးတၢ်နာ်နၤအဂၢၢ်ကျၢၤသ့ၣ်တဖၣ်ဒုန့ၣ် တဒံကဒံကဒါဘၣ်, အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤလီၤ. ဒီးမုၢ်အသ့ၣ်ညါဒီးပလၢၢ်ဘၣ်ဝဲလၢ ကစၢ်သးဘိယွၤ ကသုးကလၢၤကတဲာ်ကတီၤန့ၢ်အီၤတၢ်လၢအဂ့ၤကတၢၢ်န့ၣ်လီၤ. အိၣ်ဒီးဖိသးစၢ်ဒ်သိးအံၤအဃိ ပစံးဘျုးနၤ, ဒီးပထံၣ်ဘၣ်လီၤ ဖိသးစၢ်တနီၤဒုန့ၣ် အိၣ်ဝဲဒၣ်ဒ်လီၤလၢတၢ်မံခ့မံသပ့ၤပူၤလီၤ. အဂၤဒ်သိးလီၤလၢတၢ်တဘၣ်ဃိဘၣ်ဃးအီၤသ့ၣ်တဖၣ်န့ၣ် အိၣ်ဝဲဒၣ်ဒ်အါမး, အဃိပၢ်ဧၢ ပထံၣ်ဘၣ်လၢဖိသ့ၣ်တဖၣ်အဂီၢ်ဒုန့ၣ် မိၢ်ပၢ်သ့ၣ်တဖၣ်ကိၢ်ဂီၤဒၣ်, သးကိၢ်အူကိၢ်က့ၤဒိၣ်နီၢ်မးန့ၣ်လီၤ. အဃိပၢ်ဧၢ, ဝံသးစူၤလီၤ, မၤခူၣ်လီၤကဘၣ်လီၤဘၣ်က့ၤ ပမိၢ်ပပၢ်သ့ၣ်တဖၣ်အံၤ အသူၣ်မဲာ်သးမဲာ်, ဒီးဖိပလံၤသ့ၣ်တဖၣ်အံၤစ့ၢ်ကီးန့ၣ် ကအိၣ်က့ၤဒီးတၢ်ဒိကနၣ်အဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပအိၣ်ဒီးဖိပလံၤတနီၤ လၢဟးဖံးဟးမၤလိတၢ်လၢတၢ်လီၢ်ဖးယံၤဖးယံၤ, တုၤဃီၤလၢ ထံဆၢကီၢ်ဆၢထံဂုၤကီၢ်ဂၤစ့ၢ်ကီး အိၣ်ဝဲဒၣ်တဘျုးဒ်တဘျုးဂၤလီၤ. မ့ၢ်ဖိသးစၢ်သ့ၣ်တဖၣ်န့ၣ်လီၤ. ဒုးပူၤဖျဲးဘၣ်အီၤမ့ၢ်သ့ၣ်တၢ်အိၣ်မူလၢ သးစၢ်အတၢ်ကီတၢ်ခဲ သးစၢ်အတၢ်လ့ပစီကလုာ်ကလုာ်မျိုးမျိုး, ဒ်အမ့ၢ်ဖိသ့ၣ်တဖၣ်လၢမၤလိတၢ်သ့ၣ်တဖၣ်အသိးန့ၣ် ပၢ်ဧၢ, တနံၤဒီးတနံၤ လၢတၢ်မၤလိအပူၤလံာ်လဲၢ်သ့ၣ်တဖၣ်လၢဘၣ်မၤလိဝဲသ့ၣ်တဖၣ်န့ၣ် ကနၢ်ပၢၢ်ဝဲအဂီၢ်ဆိၣ်ဂ့ၤသးညီမၤစၢၤဘၣ် လၢတၢ်မၤလိအပူၤကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်ပနၢ် ပသရၣ်သရၣ်မုၣ် ပဖံဖုလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထီဘိရီၣ်ထီဘိ ဘၣ်ယိၣ်ဒၣ်လၢပဝဲဖိလံၤသ့ၣ်တဖၣ်အဂီၢ်, ဒီးထီဘိရီၣ်ထီဘိ အိၣ်ကတဲာ်ကတီၤအသးလၢကဟ့ၣ်ဂံၢ်ဟ့ၣ်ဘါ ကဟ့ၣ်ခီဟ့ၣ်နီၤပဝဲဖိလံၤသ့ၣ်တဖၣ်လၢကစၢ်သးဘိယွၤအကလုၢ်ကထါအဂီၢ်မ့ၢ်ဂ့ၤ, ဒီးထီဘိရီၣ်ထီဘိ ဘိၣ်ဘံပဝဲဖိလံၤသ့ၣ်တဖၣ်လၢတၢ်ထုကဖၣ်မ့ၢ်ဂ့ၤ ပၢ်ဧၢ, ပအိၣ်ဘၣ်ဒီးပခိၣ်ပနၢ်ဒ်သိးအံၤအဃိ စံးဘျုးနၤဒိၣ်နီၢ်မးန့ၣ်လီၤ. ဟ့ၣ်ဘၣ်အီၤမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးလၢ ခါဆူညါကစၢ်သးဘိယွၤတၢ်ဖံးတၢ်မၤအပူၤစ့ၢ်ကီးန့ၣ် ပၢ်ဧၢ, ကမၤဘၣ်ဒံးဝဲပှဲၤမးဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ထီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဖိသးစၢ်တနီၤလၢအိၣ်လၢထံထၣ်စွ့တခီန့ၣ်လီၤ. ပၢ်ဧၢ, တမ့ၢ်လၢဆၢကတီၢ်ခဲအံၤဘၣ်, လၢအပူၤကွံာ်လံၤလံၤလံန့ၣ်လီၤ. မ့ၢ်တုၤလီၤလၢတၢ်ကိၢ်ထီၣ်ဆၢကတီၢ်န့ၣ် ပထံၣ်ဘၣ်လၢ ပှၤလဲၤကိးန့ၢ်ဆူၣ် ပဖိသးစၢ်သ့ၣ်တဖၣ်လၢ ကဘၣ်ကဲ တဘၣ်ကဲနီၢ်ဆါသုးဘၣ်အါတက့ၢ် မ့ၢ်သ့ၣ်ဘၣ်ဝံဒၣ်ပီၣ်တၢ်န့ၣ်လီၤ. ပထံၣ်ဘၣ်လၢ မိၢ်ပၢ်သ့ၣ်တဖၣ်အံၤန့ၣ် ဘၣ်ဟ့ၣ်လီၤဝဲဒၣ်လၢ တၢ်မဲာ်ထံမဲာ်နိအပူၤစ့ၢ်ကီးန့ၣ်လီၤ. အဃိပၢ်ဧၢ, ပကပူၤဖျဲးဘၣ်ဒီး တၢ်သ့ၣ်တဖၣ်အံၤအဖီခိၣ်အဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးလၢပထံပကီၢ်တဘ့ၣ်အံၤန့ၣ် ပထံၣ်ဘၣ်လၢ တၢ်ဆီၣ်ဘံၣ်ဆီၣ်ဘၢပပှၤကလုာ်, တၢ်ဆီၣ်သနံးပပှၤကလုာ်သ့ၣ်တဖၣ်အံၤန့ၣ် တမ့ၢ်လၢခဲအံၤဘၣ်. ပၢ်ဧၢ, ပသ့ၣ်ညါဘၣ်လၢ ပတအိၣ်ဖျဲၣ်လံၤလံၤ န့ၣ်မ့ၢ်ဝဲဒၣ်စ့ၢ်ကီးန့ၣ်လီၤ. အဃိပၢ်ဧၢ, ပနာ်သပှၢ်ပှၢ်လၢနက ဒုးထူၣ်ဖျဲးထီၣ်က့ၤပှၤ လၢတၢ်ဆီၣ်ဘံၣ်ဆီၣ်ဘၢ တၢ်ဆီၣ်သနံးတခါအံၤ တၢ်ကွၢ်တလီၤတခါအံၤပူၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ထဲတမံၤလီၤ, ပဝဲပှၤကလုာ်ပှၤကညီသ့ၣ်တဖၣ်အံၤန့ၣ် ပကအိၣ်ဃူလိာ်အိၣ်ဖှိၣ်လိာ်က့ၤပသးန့ၣ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်, ဒီးပတၢ်အိၣ်မူန့ၣ် ပကပာ်သူၣ်ပာ်သးလၢတၢ်ခဲၣ်သူခဲၣ်ဂီၤအဖီခိၣ်အဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်. ဒီးဒ်န့ၣ်အသိးပတၢ်အိၣ်မူန့ၣ် ကိးလၢနံၤဒဲးန့ၣ် ပကမ့ၢ်ဒၣ်ဝဲကစၢ်ဖိမုၣ်ဖိမၢၤဖိခွါသ့ၣ်တဖၣ်လၢ စးထီၣ်ပမူဒံးဒီးနၤ, ကတိၤတၢ်ဒီးနၤလၢတၢ်ထုကဖၣ်, အဲၣ်ဖးနကလုၢ်နကထါကိးလၢနံၤဒဲး လၢပတၢ်အိၣ်မူပူၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပအၢၣ်လီၤလီၤ တုၤမ့ၢ်ပဖးကစၢ်သးဘိယွၤအကလုၢ်ကထါဒီး ကစၢ်သးဘိယွၤအကလုၢ်ကထါန့ၣ် ကတိၤတၢ်ဒီးပှၤ, ဒီးတုၤမ့ၢ်ပအဲၣ်ဒိးနၢ်ပၢၢ်အခီပညီဒီး ပတုၤဃီၤလၢကစၢ်အတၢ်လုၢ်ဟံၣ်ပူၤမ့ၢ်ဂ့ၤ, ခီဖျိလၢပဆၢကနၣ်ဘၣ်ကစၢ်သးဘိယွၤ တၢ်ကစီၣ်အဃိမ့ၢ်ဂ့ၤ ပၢ်ဧၢ, နဒုးနၢ်ပၢၢ်က့ၤပှၤအဃိတၢ်ဘျုး စံးဘျုးနၤဒိၣ်နီၢ်မး, ဒီးတကးဒံးဘၣ် ပဒိးန့ၢ်ဘၣ်စ့ၢ်ကီးတၢ်သူၣ်ဂၢၢ်သးကျၢၤ, တၢ်သူၣ်မံသးမုာ် လၢဟဲလၢကစၢ်သးဘိယွၤအအိၣ်အဃိ ပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ ပၢ်ဧၢ, မ့ၢ်လၢကစၢ်အဘျုးတၢ်ဆိၣ်ဂ့ၤအဃိ, ဒီးခဲအံၤ ပမ့ၢ်ဘါယွၤတဘျီလၢ်လၢ်တဘျီလၢ်လၢ်ဂ့ၤန့ၣ် ပထံၣ်ဘၣ်လၢ ပမိၢ်ပၢ်ဖံဖုပခိၣ်ပနၢ် သရၣ်သမါ တဘျုးဒံးတဘျုးဂၤလီၤ. အဝဲသ့ၣ်တဖၣ်န့ၣ် တနီၤနီၤန့ၣ် ခီဖျိလၢ ကဘၣ်လဲၤက့ၤအဂီၢ်တညီအဃိဒီးဘၣ်အိၣ်အါလၢဟံၣ်လီၤ. သနာ်က့ ခီဖျိလၢ နဘျုးနတၢ်ဆိၣ်ဂ့ၤအဃိဒီး လၢဆဲးကျိးန့ၢ်တီၤအပူၤန့ၣ် အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘူၣ်ထီၣ်ဘါထီၣ်ဘၣ်နၤ, ကပာ်ဖှိၣ်သးဒီးပဝဲသ့ၣ်တဖၣ်, ဒီးကဘူၣ်ထီၣ်ဘါထီၣ်ဘၣ်နၤအဃိ ပၢ်ဧၢ, စံးဘျုးလီၤ, စံးဘျုးနၤဒိၣ်နီၢ်မးလီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်အလီၢ်န့ၣ် တလီၤဟိနီတဘျီဘၣ်, ကဲထီၣ်မး ဒိကွၢ်လိ ဒိထီၣ်ထီ လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပၢ်ဧၢ, ပအိၣ်ဘၣ်ဒီးကစၢ်ဖိမုၣ်ဖိခွါဒ်သိးအံၤအဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. တနီၤလၢသးပှၢ်ဆၢကတီၢ်, တနီၤလၢ တၢ်ဂံၢ်တၢ်ဘါတလၢပှဲၤလၢအဆၢကတီၢ်သ့ၣ်တဖၣ်န့ၣ်အိၣ်ဝဲ, ဒီးပထံၣ်ဘၣ်လၢသ့ၣ်တဖၣ်န့ၣ် မ့ၢ်အိၣ်လၢတၢ်ဆၢကတီၢ်ဒ်သိးအံၤ အဖီခိၣ်သနာ်က့န့ၣ် ပထံၣ်ဘၣ်လၢသ့ၣ်တဖၣ်န့ၣ် ထီဘိဒီးထီဘိန့ၣ် သံကစဲၣ်လၢနပူၤဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်အီၤသ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. အိၣ်ဘၣ်စ့ၢ်ကီးဒံးပဝဲကစၢ်ဖိမုၣ်ဖိခွါသ့ၣ်တဖၣ်န့ၣ်လီၤ. လၢသးတဖျၢၣ်ဃီန့ၣ် ပဆူၣ်လီၤပခိၣ်, ဒီးပကွၢ်ထီၣ်တၢ်လၢကစၢ်သးဘိယွၤအအိၣ်န့ၣ်လီၤ. ပဝဲတနီၤလၢသးစၢ်အရဲၣ်ဖိသ့ၣ်တဖၣ်န့ၣ်အိၣ်ဝဲ, ဒီးပဝဲတနီၤလၢပမ့ၢ်ဝဲတံၤညါသ့ၣ်တဖၣ်အရဲၣ်အိၣ်ဝဲ, ပအရဲၣ်အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. သနာ်က့န့ၣ် ပတအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးအီၤမ့ၢ်သ့ၣ်တၢ်မုၢ်လၢ်တၢ်တိာ် အတၢ်ပညိၣ်သ့ၣ်တဖၣ်, ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤမ့ၢ်သ့ၣ်တဖၣ်, ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲသ့ၣ်တဖၣ် ကိးမံၤကိးမံၤဒဲးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. တသီဘၣ်တသီ ပဘူၣ်ထူဘါယွၤမ့ၢ်ဝံၤဒီး ပအိၣ်စ့ၢ်ကီးဒီးတၢ်ကတဲာ်ကတီၤအဖီခိၣ်န့ၣ် ပထံၣ်ဘၣ်လၢ ပဒီပုၢ်ဝဲၢ်တနီၤ, ပဟံၣ်ဖိဃီဖိဒူၣ်ဖိထၢဖိတနီၤန့ၣ် သူၣ်အိၣ်သးအိၣ်ပှၤ, ဒုးအီၣ်ဒုးအီပှၤတၢ်, ပၢ်ဧၢ, ပသးပ့ၤနီၣ်တသ့ဘၣ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲး, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤမ့ၢ်သ့ၣ်တဖၣ်, ဒီးပထံၣ်ဘၣ်လၢ ပခိၣ်ပနၢ် ပဒီပုၢ်ဝဲၢ်ဖိပလံၤတနီၤလီၤ. သုးကျဲၤကတဲာ်ကတီၤတၢ်လၢ နီၢ်ခိဂီၤစ့ၢ်ကီးအိၣ်ဝဲဒၣ် တၢ်ကိၢ်ဆူၣ်ဒိၣ်နီၢ်မးန့ၣ်လီၤ. သနာ်က့ပၢ်ဧၢ, ပထံၣ်ဘၣ်လၢမ့ၢ်သ့ၣ်တဖၣ်န့ၣ် ဖံးမၤဝဲအဂ့ၤကတၢၢ်လီၤ. အဃိပၢ်ဧၢ, ဟ့ၣ်ဘၣ်အီၤမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အီၤမ့ၢ်သ့ၣ်လၢတၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးတၢ်နၢဃိလၢဘၣ်နၢဝဲသ့ၣ်တဖၣ်န့ၣ် ဝံသးစူၤဒုးဟးထီၣ်ဘၣ်လၢကိးပူၤ ကိးပူၤအလဲပူၤတၢ်ခဲလၢာ်ကဂ့ၤကဝါဝဲ, ကဆူၣ်ကချ့ဝဲအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးနၤဒိၣ်နီၢ်မးလၢ ကစၢ်အဖိမုၣ်ဖိခွါသ့ၣ်တဖၣ် လၢတၢ်လီၢ်အါပူၤအါတီၤအါသနၢၣ်န့ၣ်လီၤ. အဝဲသ့ၣ်တဖၣ်န့ၣ် အဲၣ်နၤတကးဘၣ် အဲၣ်နသးသးခုကစီၣ်တၢ်ဖံးတၢ်မၤ, ဒီးတကးဒံးဘၣ် အဲၣ်ပဝဲဖိလံၤသ့ၣ်တဖၣ်န့ၣ်လီၤ. ယူၢ်ဃီၤဝဲဆူတၢ်ဟ့ၣ်အကလုာ်ကလုာ်အမျိုးမျိုး လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်အိၣ်ဝဲဒၣ် ပၢ်ဧၢ, ပတစံးဘျုးအဝဲသ့ၣ်တပအိၣ်တသ့ဘၣ်. ပတစံးဘျုးနၤစ့ၢ်ကီးပအိၣ်တသ့ဘၣ်. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ကစၢ်ဖိမုၣ်ဖိခွါအါဒံအါဂၤစ့ၢ်ကီး ဆၢဂ့ၤဆၢဝါပှၤလၢတၢ်ထုကဖၣ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံးဖိဆံးဖိသ့ၣ်တဖၣ်န့ၣ်လီၤ. ခီဖျိလၢတၢ် မူခိၣ်မူလါ တၢ်ခိၣ်ဆူၣ်တၢ်မုၢ်နၤခီတၢ်ဂၢၢ်, ဒီးပထံၣ်ဘၣ်လၢဖိဆံးဖိသ့ၣ်တဖၣ်အံၤန့ၣ် နါအံၤထံယွၤ တၢ်ဘၣ်အီၤတပျီၢ်ဘၣ်, ဒီးပထံၣ်ဘၣ်လၢအပူၤကွံာ်ပသရၣ်မုၣ်စ့ဒိၣ် ဖိမုၣ်ဖိခံဂၤန့ၣ် အိၣ်တဆူၣ်ဂၤလဲဂၤလဲန့ၣ်လီၤ. အဃိပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဖိဆံးသ့ၣ်တဖၣ် တၢ်ဒိၣ်ထီၣ်တဆီဘၣ်တဆီန့ၣ် ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. တၢ်တဘျီညါအံၤစ့ၢ်ကီး ပထံၣ်ဘၣ်လၢအထူဖိ အဝဲစ့ၢ်ကီးတၢ်ဘၣ်အီၤတမုာ်တလၤဘၣ်, ဆိၣ်ဂ့ၤသးကညီၤ, ဒီးမၤ သူၣ်ဖှံသးညီက့ၤအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ, ဖိဆံးဖိသ့ၣ်တဖၣ် အတၢ်ဒိၣ်ထီၣ်တဆီဘၣ်တဆီန့ၣ် ပၢ်ဧၢ, ပၢၢ်ဒီးဒုးဒိၣ်ထီၣ်ဘၣ်အီၤမ့ၢ်သ့ၣ်တၢ်အိၣ်မူ, အတၢ်ဒိၣ်ထီၣ်တဆီဘၣ်တဆီန့ၣ် ကမ့ၢ်ဒၣ်ဝဲဖိမုၣ်ဖိခွါဖိသ့ၣ်တဖၣ်လၢ သ့ၣ်ညါနၤလၢသူၣ်ကံၢ်သးလဲပူၤကိးဒံနီၢ်ဂၤဒဲး, ဒီးခါဆူညါန့ၣ် ကမ့ၢ်ဒၣ်ဝဲ ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်, ပှၤကူၣ်ဘၣ်ကူၣ်သ့လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီး ပထံပကီၢ်ပကီၢ်လါတဘ့ၣ်အံၤန့ၣ်လီၤ. ပထံၣ်ဘၣ်လီၤ. ပဒီပုၢ်ဝဲၢ်တၢ်လီၢ်အဲၣ်ဖိသ့ၣ်တဖၣ်ဒ်န့ၣ် တၢ်လၢတဂ့ၤသ့ၣ်တဖၣ်ဒ်န့ၣ် အဝဲမ့ၢ်သ့ၣ်တဖၣ်ဒ်န့ၣ် ကူၣ်ထီၣ်ဝဲမျိုးမျိုးန့ၣ်လီၤ. သနာ်က့ပၢ်ဧၢ, အဝဲမ့ၢ်သ့ၣ်တၢ်ကူၣ်လၢအတဂ့ၤသ့ၣ်တဖၣ်န့ၣ် နမၤဟးဂီၤကွံာ်နဲသ့ လၢနမၤဟးဂီၤကွံာ်နဲသ့အဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးကီလၢအနံၤဒဲးန့ၣ် ကဘီယူၤသ့ၣ်တဖၣ်ဒုးယူၤဝဲလီၤ. ကဘီယူၤယူၤအကလုာ်ဒၣ်လဲာ်ပၢ်ဧၢ, ပသ့ၣ်ညါလီၤ. မ့ၢ်လၢအလဲၤကွၢ်ဟုၣ်တၢ်, မ့ၢ်လၢအလဲၤတ့ၢ်လီၤတၢ်, မ့ၢ်လၢအလဲၤဟံးက့ၤတၢ်သံစိာ်ဒၣ်လဲာ်န့ၣ်ပၢ်ဧၢ, ပဖီၣ်အကလုၢ်ဒီးပသ့ၣ်ညါဝဲဒၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်က့ၤကဘီယူၤသ့ၣ်တဖၣ်အတၢ်လဲၤ လၢတၢ်ကူၣ်လၢအကူၣ်ထီၣ်လၢအအၢသ့ၣ်တဖၣ်အံၤန့ၣ်ပၢ်ဧၢ, ဝံသးစူၤလီၤ. အသုတဘၣ်လၢပထံဖိကီၢ်ဖိသ့ၣ်တဖၣ်လၢၤတဂ့ၤ, အသုတဘၣ်လၢပဒူဖိသဝီဖိသ့ၣ်တဖၣ်လၢၤတဂ့ၤအဂီၢ်, ဝံသးစူၤ ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်ကူၣ်လၢအအၢသ့ၣ်တဖၣ်အံၤန့ၣ်ပၢ်ဧၢ, ကဟါမၢ်ကွံာ်ဒၣ်ဝဲလၢကလံၤကျါအဖီခိၣ်အဂီၢ်, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် ပထံဖိကီၢ်ဖိ, ပဒူဖိသဝီဖိသ့ၣ်တဖၣ်အါမး လၢဘၣ်တၢ်ဖီၣ်ဃာ်စၢဃာ်လၢတၢ်တီတၢ်လိၤသ့ၣ်တဖၣ်, ကထူၣ်ဖျဲးထီၣ်က့ၤဝဲလၢဆိချ့ကိးဒံနီၢ်ဂၤဒဲး, ဒီးအဝဲသ့ၣ်တၢ်အိၣ်မူန့ၣ်ကပူၤဖျဲးစ့ၢ်ကီးဒီးစစ်ကြောရေးသ့ၣ်တဖၣ်အဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်. ဒီးပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ် ပထံဖိကီၢ်ဖိ ပဒူဖိသဝီဖိတနီၤ လၢခီဖျိနုာ်လီၤ CDM အဃိ, ဒီးပထံၣ်ဘၣ်လၢတၢ်ကွၢ်ဟုၣ်ကွၢ်စူၣ်န့ၣ် အိၣ်ဝဲဒၣ်ဒီးအဝဲသ့ၣ်ထီဘိလီၤ. အဝဲသ့ၣ်တဖၣ်န့ၣ် ထီဘိဒီးထီဘိန့ၣ် ဘၣ်အိၣ်ဝဲဒၣ်လၢတၢ်ပလီၢ်သူၣ်ပလီၢ်သးအဖီခိၣ်န့ၣ်လီၤ. အဃိပၢ်ဧၢ, ဒီတဒၢဒီးပၢၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်ညါဘၣ်လၢ တၢ်လီၢ်အါဒံအါတီၤလီၤ. ပသ့ၣ်ညါဘၣ်လၢ တၢ်ဒုးန့ၣ်ဆူၣ်ထီၣ်ဝဲ, ဒီးလၢပကီၢ်ဖးပူၤတခီန့ၣ် ပသ့ၣ်ညါဘၣ်လၢတၢ်ဒုးန့ၣ်ဆူၣ်ဒိၣ်နီၢ်မးန့ၣ်လီၤ. အဃိပၢ်ဧၢ, ဒီတဒၢဘၣ်က့ၤပထံဖိကီၢ်ဖိ, ဒီးပဝဲလၢပသးလီတၢ်လၢအဂ့ၤသ့ၣ်တဖၣ်အံၤန့ၣ် ပကမၤနၢၤဘၣ်တၢ်ဒီးကစၢ်သးဘိယွၤအဂံၢ်ဘါအဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးလၢပအိၣ်ပဆိးပလီၢ်ကျဲ တီအူကပိာ်ကပၤစ့ၢ်ကီးန့ၣ်လီၤ. မုၢ်ဆါခီမ့ၢ်ဂ့ၤ, မုၢ်နၤခီမ့ၢ်ဂ့ၤ, ပနၢ်ဟူဝဲဒၣ်တၢ်သီၣ်တၢ်သဲန့ၣ်လီၤ. အသီၣ်ဖျဲးဖျဲးဒ်န့ၣ် ပတသ့ၣ်ညါဘၣ်. သနာ်က့ပၢ်ဧၢ, နသ့ၣ်ညါနဲလီၤ. သနာ်က့ လၢတၢ်အိၣ်သးဒ်အံၤအဖီခိၣ်န့ၣ်ပၢ်ဧၢ, ပစံးဘျုးနၤလီၤ. ဒီးတနၤကျၢၤလီၤ. ပမံဘၣ်မုာ်မုာ်, ပပၢၤထီၣ်ဘၣ်ဂီၤဂီၤ, ဒီးတကးဒံးဘၣ် ပနၢ်ဟူဘၣ်ကစၢ်သးဘိယွၤအကလုၢ်ကထါ, ဒီးတကးဒံးဘၣ် ပကတိၤဘၣ်တၢ်ဒီးနၤလၢတၢ်ထုကဖၣ်အဃိပၢ်ဧၢ, တၢ်ဘျုး, ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပကတိၤဘၣ်တၢ်ဒီးနၤလၢတၢ်ထုကဖၣ်, ပကကတိၤဒံးအဃိပၢ်ဧၢ, ပစံးဘျုးနၤ, ထီဘိဒီးထီဘိန့ၣ် ပအိၣ်ဘၣ်လၢနဂၢၢ်ပူၤအဃိပၢ်ဧၢ, ပစံးဘျုးနၤ, ပသန့ၤဘၣ်ပသးလၢနၤ, ပစးထီၣ်ဘၣ်ပမုၢ်နံၤဒီးနၤ, ဒီးပအိၣ်ဘၣ်လၢပဆၢဂ့ၤဆၢဝါ လိာ်သကိးလိာ်ပသးလၢတၢ်ထုကဖၣ်အဃိပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤန့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပဃ့ထီၣ်ကိးထီၣ်ဘၣ်တၢ်ဆူနအိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ်တမ့ၢ်အလၢလၢအလၢပှဲၤဘၣ်. ဝံသးစူၤလီၤ. ဆိၣ်ဂ့ၤမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသး လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤဒီးပစံးဘျုးနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. လံာ်ထါစံးထီၣ်ပတြၢၤ 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ သ့တၢ်လၢာ်ပၢ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. ပအိၣ်မူလၢဟီၣ်ခိၣ်ပမ့ၢ်ပှၤဂံၢ်စၢ်သ့ၣ်တဖၣ်လီၤ. ပတကြၢးဒီးနဘျုးနတၢ်ဆိၣ်ဂ့ၤဘၣ်. ဘၣ်ဆၣ်သနာ်က့ ခီဖျိလၢနတၢ်အဲၣ်တခီတၢၤအဃိသတးဒီး နဘျုးနဖှိၣ်နတၢ်ဆိၣ်ဂ့ၤအသီအသီသ့ၣ်တဖၣ် နကတဲာ်ကတီၤန့ၢ်လၢပဂီၢ် လၢပှဲၤလုာ်ကွံာ်ဝဲဒၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ပစံးဘျုးနၤဝံၤ ဒီးပသးဃ့သကွံာ်ကညးထီၣ်ကဒီးတၢ်ဆူနအိၣ်န့ၣ်လီၤ. တၢ်ဆိကတၢၢ်နကပျၢ်ကွံာ်န့ၢ်ယနီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒ်န့ၣ်အသိးပျၢ်ကွံာ်န့ၢ်စ့ၢ်ကီးပှၤကိးဒံနီၢ်ဂၤဒဲး လၢပစုလီၢ်ပခိၣ်သ့ၣ်တဖၣ်အံၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးသးကညီၤတူၢ်လိာ်ဘၣ်က့ၤပတၢ်ဃ့ လၢတကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ပစံးဘျုးနၤဒိၣ်မး လၢနဟ့ၣ်ပှၤခိၣ်နၢ်သ့ၣ်တဖၣ်အံၤ, လၢအဝဲသ့ၣ်တဖၣ်အိၣ်ဒီးတၢ်ထံၣ်တၢ်ဆိကမိၣ်အသီသ့ၣ်တဖၣ်, လၢပဝဲဖိလံၤသ့ၣ်တဖၣ်အဂီၢ်အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤကဆိၣ်ဂ့ၤဘၣ်က့ၤဒံးပမိၢ်တၢ်အိၣ်ဖှိၣ် စီၤတံၢ်သီခရံာ်တၢ်အိၣ်ဖှိၣ်အံၤ စးထီၣ်လၢပပၢ်တၢ်အိၣ်ဖှိၣ်သရၣ်ဒိၣ် ကစၢ်သးဘိယွၤဧၢ, ပပၢ်တၢ်အိၣ်ဖှိၣ်သရၣ်ဒိၣ်နီၢ်ကစၢ်ဒၣ်ဝဲ ဒ်အမ့ၢ်နခ့နပှၤဒ်န့ၣ်အသိး, ဒ်အမ့ၢ်ပှၤတဂၤလၢအၢၣ်လီၤသးလၢကမၤနၢၤတၢ်ဖံးတၢ်မၤအသိး, မၤဝဲအဂ့ၤကတၢၢ်, မူဒါလၢလီၤဘၣ်အီၤပထံၣ်လၢအဝဲမၤဝဲအဂ့ၤကတၢၢ်အဃိ ပစံးက့ၤနၤတၢ်ဘျုးဒိၣ်မးန့ၣ်လီၤ. တၢ်မူခါဆူညါစ့ၢ်ကီး ဆိၣ်ဂ့ၤဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါ, လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ကမၤဘၣ်ဝဲပှဲၤဒီးတၢ်သဘျ့တကးဒံးဘၣ်လၢတၢ်သးခုကစီၣ်တၢ်မၤအပူၤ, ကဟ့ၣ်လီၤသးကပာ်စီဆှံသးအါထီၣ်ကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ပပၢ်သရၣ်နီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီး ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါဘၣ်ဒံးအီၤ, မိၢ်ပၢ်ခံခီယာ်ဘၣ်စ့ၢ်ကီး, အဝဲသ့ၣ်တဖၣ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, နကဆိၣ်ဂ့ၤဒံးလၢပတၢ်အိၣ်ဖှိၣ်တဖုညါအံၤအပူၤ, အိၣ်စ့ၢ်ကီးဒီးခိၣ်နၢ်လၢအမ့ၢ်ပတၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤ, ပတၢ်အိၣ်ဖှိၣ်သဲးထီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤပၢတၢ်စုလီၢ်ခီၣ်ခိၣ်သ့ၣ်တဖၣ်, ဒ်န့ၣ်အသိးဝဲၤကျိၤသ့ၣ်တဖၣ်တကျိၤဘၣ်တကျိၤအိၣ်စ့ၢ်ကီးဒီးခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ယွၤဧၢ, လၢတၢ်ဖံးသကိးမၤသကိးတၢ် လၢတၢ်အိၣ်ဖှိၣ်တဖုညါအံၤ အတၢ်ဒိၣ်ထီၣ်ထီထီၣ်ခါဆူညါအဂီၢ်အသိး, ကမၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, လၢတၢ်နၢ်ပၢၢ်လိာ်သးအပူၤကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပတၢ်အိၣ်ဖှိၣ်တဖုညါအံၤအပူၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်, တနီၤကအိၣ်လၢတၢ်လီၢ်ဖဲအံၤ, တနီၤကအိၣ်လၢတၢ်လီၢ်အဂုၤအဂၤ, တနီၤလၢထံဂုၤကီၢ်ဂၤထံဆၢကီၢ်ဆၢဒၣ်လဲာ် အိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, တဂၤလၢလီၢ်ကျဲသနၢၣ်ဒၣ်ဝဲ, တၢ်လီၢ်လၢအလဲၤတုၤဝဲ, မ်ကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်သ့ၣ်နီၣ်ထီၣ်က့ၤနၤထီဘိ, ဒီးဖဲတၢ်လီၢ်လၢအဝဲလဲၤတုၤဝဲ, ဒီးဒ်န့ၣ်အသိးဖဲတၢ်လီၢ်လၢအဝဲသ့ၣ်ဘူးဒီးတၢ်အိၣ်ဖှိၣ်တဖုဖုန့ၣ်, ကမ့ၢ်စ့ၢ်ကီးပှၤသ့ၣ်တဖၣ်လၢရ့လိာ်သး ကသ့ဝဲဒၣ်အဂီၢ်န့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ခီဖျိလၢအိၣ်ဝဲဒၣ်အါဂၤအသိး, တၢ်ဖံးအီၣ်မၤအီၣ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမံၤအါမျိုး, အဃိသတးပၢ်ယွၤဧၢ, ဆိၣ်ဂ့ၤဘၣ်က့ၤဒံးပတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး, လၢတၢ်ဖံးတၢ်မၤလၢနဟ့ၣ်န့ၢ်သါအီၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ, နကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒံးအီၤ, ဒီးဒ်န့ၣ်အသိးလၢတၢ်ဖံးတၢ်မၤအပူၤစ့ၢ်ကီးပၢ်ယွၤဧၢ, နကဒုးပူၤဖျဲးစ့ၢ်ကီးဒီးတၢ်ကီတၢ်ခဲတၢ်တြီမၤတံာ်တာ်, ပှၤတတီတလိၤအတၢ်ကူၣ်အၢဖးသီအကလုာ်ကလုာ်မျိုးမျိုးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး လၢပတၢ်အိၣ်ဖှိၣ်တဖုညါအံၤအပူၤမ့ၢ်ဂ့ၤ, ပထံပကီၢ်တဘ့ၣ်ညါအံၤအပူၤမ့ၢ်ဂ့ၤ, ဟီၣ်ခိၣ်တဘ့ၣ်ညါအံၤ အမဲာ်ဖံးခိၣ်မ့ၢ်ဂ့ၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ် တနီၤပထံၣ်အီၤလၢပမဲာ်, ဘၣ်ဆၣ်ပမၤစၢၤအီၤတသ့ဘၣ်. တနီၤပတထံၣ်အီၤလၢပမဲာ် ပတသ့ၣ်ညါဘၣ်, ဘၣ်ဆၣ်သနာ်က့ ပသ့ၣ်ညါလၢ ပှၤလၢအထံၣ်တၢ်တုၤကွၢ်တၢ်ဖျါခဲလၢာ်မ့ၢ်ဒၣ်ယွၤအသိး, ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံးပှၤဘၣ်ဆူးဘၣ်ဆါသ့ၣ်တဖၣ်, တဂၤလၢအလီၢ်ကျဲသနၢၣ်ဒၣ်ဝဲ, တနီၤကအိၣ်လၢတၢ်ဆါဟံၣ်ဆါဒၢး, တနီၤကအိၣ်လၢဟံၣ်လၢဃီ, တနီၤဒၣ်လဲာ်ကအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးကအိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်က့ၤဒံးပှၤဘၣ်ဆူးဘၣ်ဆါသ့ၣ်တဖၣ်အံၤန့ၣ်တက့ၢ်. ဒ်န့ၣ်အသိးပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး ပှၤစိာ်တၢ်သးခုကစီၣ်သ့ၣ်တဖၣ်စ့ၢ်ကီး, တနီၤအဝဲသ့ၣ်တဖၣ်ကဘၣ်စိာ်တၢ်သးခုကစီၣ်လၢခူပူၤဝ့ၢ်ပူၤ, တနီၤလၢပၢထံးဘ့လး, တနီၤလၢကစၢၢ်ခံကလိလိၤကအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, တဂၤလၢအလီၢ်ကျဲသနၢၣ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢပာ်စီဆှံသးအါထီၣ်, ဒ်န့ၣ်အသိးတၢ်လီၢ်လၢအလဲၤတုၤဝဲ, တၢ်ချံလၢအဖှံလီၤဝဲ, ကမ့ၢ်တၢ်ချံလၢအလီၤဘၣ်လၢဟီၣ်ခိၣ်ညၣ်ထံးလၢအဂ့ၤ, ဒီးကမဲထီၣ်ဖီထီၣ်သၣ်ထီၣ်, မုၢ်တနံၤခရံာ်ဘီမုၢ်ကဝးက့ၤဟီၣ်ခိၣ်ကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်က့ၤဒံးစးထီၣ်လၢပကဝ့ၡၢၣ်, ဒီးဒ်န့ၣ်အသိးပကီၢ်တဘ့ၣ်ဘၣ်တဘ့ၣ်, ဒီးပတၢ်အိၣ်ဖှိၣ်တဖုဘၣ်တဖု, ကစၢ်သးဘိယွၤကဆိၣ်ဂ့ၤက့ၤဒံး ခရံာ်ဖိလၢအိၣ်ရၤလီၤသးသကုၤ ဟီၣ်ခိၣ်တဘ့ၣ်ညါအံၤအမဲာ်ဖံးခိၣ်သ့ၣ်တဖၣ်စ့ၢ်ကီး, ကစၢ်သးဘိယွၤဧၢ, လၢပတၢ်ဖံးသကိးမၤသကိးအံၤအပူၤစ့ၢ်ကီး တၢ်ဒိၣ်ထီၣ်ထီထီၣ်သုတအိၣ်ထဲနီၢ်ခိတဂ့ၤ, မ့မ့ၢ်တခီလၢသူၣ်လၢသးစ့ၢ်ကီး တၢ်ဒိၣ်ထီၣ်ထီထီၣ်ကအိၣ်ဝဲဒၣ်, တၢ်ဒိၣ်ထီၣ်ထီထီၣ်ကမၤဝဲဒၣ်အသး, ဒီးဒ်န့ၣ်အသိးတၢ်မူထီၣ်ဂဲၤထီၣ်သ့ၣ်တဖၣ်အံၤ ကမၤသးတကးဒံးဘၣ် လၢပဝဲသ့ၣ်တဖၣ်အဃိ ပှၤအါဒံအါဂၤကထံၣ်သ့ၣ်ညါက့ၤခရံာ်, ဒီးပကကဲထီၣ်ဘၣ်ဒံး တၢ်လၤကပီၤအဂ့ၤကတၢၢ်လၢယွၤအဂီၢ်ကသ့အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဒ်ပကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲလီၤ. အဝဲဒုၣ်တၢ်အီၣ်တၢ်အီအိၣ်ဒီးအတၢ်တိာ်တၢ်မုၢ်လၢ်, ဒ်သိးအဝဲမ့ၢ်နုာ်လီၤလၢတၢ်ဖံးတၢ်မၤအပူၤန့ၣ်, တၢ်ကီတၢ်ခဲတၢ်လ့ပစီတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲဒၣ်အကလုာ်ကလုာ်လီၤ. တၢ်သ့ၣ်တဖၣ်အံၤဒ်သိးအဝဲလဲၤခီဖျိကွၢ်ဆၢၣ်မဲာ်ဝဲကန့ၢ်အဂီၢ်န့ၣ်, အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဘါထုကဖၣ်အသိး, မုၢ်တနံၤညါအံၤစ့ၢ်ကီး ပဝဲလၢမ့ၢ်နဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး, လၢပတၢ်ထုကဖၣ် ပတၢ်ဒုၣ်တၢ်အီၣ်တဘျီညါအံၤ, ပအိၣ်စ့ၢ်ကီးဒီးပတၢ်တိာ်မိၢ်ပှၢ် လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပကွၢ်ကဒါက့ၤ ပထံပကီၢ်လၢပအိၣ်ဘၣ်လၢအပူၤလၢမုၢ်မဆါတနံၤညါအံၤ, အိၣ်ပှဲၤဒီးတၢ်လွဲၢ်ကလုာ်ကလုာ် လၢအမ့ၢ်တၢ်ဆၢကတီၢ်ခဲအံၤတမျိုးခဲကတမျိုးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပသ့ၣ်ညါလၢထံကီၢ်လၢပအိၣ်လၢအပူၤအံၤ, မ့ၢ်ပထံပကီၢ်မ့ၢ်ပတၢ်န့ၢ်သါလၢနဟ့ၣ်လီၤပှၤ တကးဒံးဘၣ်ခိၣ်နၢ်လၢအပၢပှၤ ခိၣ်နၢ်လၢအဆှၢပှၤသ့ၣ်တဖၣ်စ့ၢ်ကီး, ပသ့ၣ်ညါလၢအမ့ၢ်နစုတၢ်ဘၣ်တ့, ဒီးမ့ၢ်ပှၤသ့ၣ်တဖၣ်လၢနဟ့ၣ်အီၤတၢ်ခွဲးတၢ်ယာ်အဃိသတးဒီးပၢ်ယွၤဧၢ, နကဆိၣ်ဂ့ၤဘၣ်က့ၤဒံးပထံပကီၢ်လၢပအိၣ်လၢအပူၤအံၤ ခီဖျိလၢတၢ်အိၣ်သးတၢ်မၤသးဒ်အံၤအဃိသတးဒီး, ကဲထီၣ်က့ၤတၢ်ကီတၢ်ခဲလၢထံဖိကီၢ်ဖိသ့ၣ်တဖၣ်အဂီၢ်, ဒီးကဲထီၣ်က့ၤတၢ်သူၣ်ဘၣ်တံာ်တာ်သးဘၣ်တံာ်တာ်လၢထံဖိကီၢ်ဖိသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ပကွၢ်ကဒါက့ၤပထံပကီၢ်လၢပအိၣ်လၢအပူၤအံၤ, ခီဖျိလၢတၢ်အိၣ်သးဒ်အံၤအဃိသတးဒီး, ဖဲနံၣ်လၢအပူၤကွံာ်မ့ၢ်ဂ့ၤ ဆၢကတီၢ်ခဲအံၤမ့ၢ်ဂ့ၤ, ထံဖိကီၢ်ဖိသ့ၣ်တဖၣ် တနီၤဘၣ်အိၣ်ဝဲဒၣ်လၢတၢ်ဃ့ၢ်မှံဟးဖျိး အဃိသတးပၢ်ယွၤဧၢ, ဆိၣ်ဂ့ၤဘၣ်က့ၤဒံး ထံဖိကီၢ်ဖိလၢအဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်န့ၣ်တက့ၢ်. တနီၤခီဖျိလၢတၢ်ဃ့ၢ်မှံဟးဖျိးအဃိသတးဒီး, ကဘၣ်စံၣ်ထီၣ်ဝဲလၢကစၢၢ်ခံကလိလိၤ, ကဘၣ်အိၣ်ဝဲလၢကုခိၣ်ပှၢ်လၢ်အကျါ, ဒီးတနီၤဟဲကတုၤဝဲဒၣ်လၢဝ့ၢ်ပူၤ, ဒီးတနီၤကလဲၤတုၤဝဲဒၣ်လၢထံဂုၤကီၢ်ဂၤထံဆၢကီၢ်ဆၢအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်က့ၤဒံးပဝဲ လၢပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး, အိၣ်ဝဲလၢတၢ်လီၢ်အါပူၤအါတီၤလီၤ. ခီဖျိလၢပတၢ်ကွၢ်ဆၢၣ်မဲာ်တဘျီညါအံၤအဃိသတးဒီး, မ်ပသုတမ့ၢ်ပှၤသ့ၣ်တဖၣ်လၢတိသရီတိတပါ, ဒုၣ်ဒွဲၣ်စံးအၢဘၣ်ကစၢ်သးဘိယွၤတဂ့ၤ. ခီဖျိလၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်အံၤအပူၤစ့ၢ်ကီး, မ်ပကမ့ၢ်ပှၤထံၣ်သ့ၣ်တဖၣ်လၢသ့ဂံၢ်ထီၣ်ဒွးထီၣ်က့ၤယွၤအဘျုးအဖှိၣ်လၢအဘၣ်ပှၤ ပမ့ၢ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဒ်အံၤ ဘၣ်ဆၣ်သနာ်က့ ပသ့ၣ်ညါလၢပသးသမူသ့ၣ်တဖၣ်အံၤ တတုၤဒုးလၢတၢ်ဟးဂူာ်ဟးဂီၤဘၣ်. ဒ်န့ၣ်အသိး, ခီဖျိလၢပလဲၤခီဖျိကွၢ်ဆၢၣ်မဲာ်ဘၣ်တၢ် ပဟဲအိၣ်ဒ်အံၤအဃိသတးဒီး, ပတဟးဃ့အီၣ်ဘၣ်တၢ်လၢကျဲကပၤနီတဂၤဘၣ်အဃိသတးဒီး, ပဘၣ်စံးဘျုးက့ၤနၤလီၤအိၣ်ဝဲဒၣ်ဒိၣ်မးန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိး နကဆိၣ်ဂ့ၤဘၣ်စ့ၢ်ကီးဒံး ပထံပကီၢ်ပခိၣ်ပနၢ် လၢအဝဲသ့ၣ်တဖၣ်တီခိၣ်ရိၣ်မဲ ဒီးပၢပှၤသ့ၣ်တဖၣ်စ့ၢ်ကီး, ကစၢ်သးဘိယွၤဧၢ, အဝဲသ့ၣ်တဖၣ်ဒုး ဒ်ဟီၣ်ခိၣ်အစိကမီၤအသိး, နဟ့ၣ်အီၤတၢ်စိတၢ်ကမီၤဒီးအဝဲသ့ၣ်တဖၣ်စ့ၢ်ကီး ဝံၢ်ဟံးန့ၢ်ဆူၣ်စ့ၢ်ကီးတၢ်စိတၢ်ကမီၤ, ဒီးပသ့ၣ်ညါလၢခီဖျိလၢအဝဲသ့ၣ်တဖၣ်အိၣ်ဒီးအစိကမီၤအဃိသတးဒီး, ထုးထီၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ် တခါဝံၤတခါ တခါဝံၤတခါစ့ၢ်ကီးန့ၣ်လီၤ. လၢအကျါတမံၤ အဝဲသ့ၣ်တဖၣ်ထုးထီၣ်ဝဲဒၣ်တၢ်သိၣ်တၢ်သီ လၢသူၣ်စၢ်သးဘီၣ်ပိာ်ခွါသ့ၣ်တဖၣ် ကဘၣ်ကဲဝဲဒၣ်သုးစ့ၢ်ကီးန့ၣ်လီၤ. ပၢ်ယွၤဧၢ, ပသ့ၣ်ညါဘၣ်လၢတၢ်လၢတၢ်ကဲသုးအံၤန့ၣ် တမ့ၢ်အိၣ်ထီၣ်ဝဲဒၣ်ထဲလၢ ပထံပကီၢ်တဘ့ၣ်ညါအံၤအပူၤဘၣ်. မ့မ့ၢ်တခီလၢထံကီၢ်အဂုၤအဂၤသ့ၣ်တဖၣ်စ့ၢ်ကီး တၢ်ကဲသုးအံၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး အသနူသ့ၣ်တဖၣ်တဒ်သိးလိာ်အသးဘၣ်. ပသ့ၣ်ညါလၢထံဂုၤကီၢ်ဂၤအဝဲသ့ၣ်တဖၣ် ကိးဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အံၤ လၢကကဲသုးန့ၣ် အိၣ်ဝဲဒၣ်ဒီးအတၢ်ပာ်ပနီၣ်လၢအနံၣ်အလါသ့ၣ်တဖၣ်မ့ၢ်ပှဲၤနီၣ်န့ၣ် အဝဲသ့ၣ်တဖၣ်ကဘၣ်ဟဲက့ၤဝဲ, ဒီးတၢ်ဆၢကတီၢ်မ့ၢ်ဘၣ်လၢ ထံကီၢ်ခိၣ်နၢ်သ့ၣ်တဖၣ်လိၣ်ဘၣ်က့ၤသူၣ်ဘီၣ်သးစၢ်ဒီး အဝဲသ့ၣ်တဖၣ်ကဘၣ်လဲၤ လၢကဘၣ်တြီဆၢဝဲဒၣ်အထံအကီၢ်အဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပကွၢ်ကဒါက့ၤ ပထံပကီၢ်တၢ်အိၣ်သးဒုး တမ့ၢ်ဒ်န့ၣ်ဘၣ်. အဝဲသ့ၣ်တဖၣ်ကကိးဝဲ ဒ်န့ၣ်အသိး ကိးဝဲဝံၤဒီးကပျဲထီၣ်ဝဲလၢတၢ်မဲာ်ညါ, ဒီးဒ်န့ၣ်အသိး အဝဲသ့ၣ်တဖၣ်ပှၤကညီကဒဲကဒဲဒၣ်လဲာ်န့ၣ် ကဘၣ်ဒုးလိာ်ယၤလိာ်က့ၤအသးလီၤ. အဃိသတးပၢ်ယွၤဧၢ, မ့ၢ်တၢ်လီၤပျံၤလီၤဖုးဒိၣ်မး, မ့ၢ်တၢ်လီၤပျံၤလီၤဖုးဒိၣ်မးလၢသူၣ်စၢ်သးဘီၣ်သ့ၣ်တဖၣ်အဂီၢ်န့ၣ်လီၤ. ခီဖျိလၢတၢ်အိၣ်သး တၢ်ကီတၢ်ခဲဒ်အံၤအဃိသတးဒီး တမ့ၢ်ထဲလၢသူၣ်စၢ်သးဘီၣ်သ့ၣ်တဖၣ်ဘၣ်. ပသ့ၣ်ညါလၢမိၢ်ပၢ်ဖံဖုတနီၤအဝဲသ့ၣ်တဖၣ် အိၣ်ဒီးတၢ်သူၣ်ကိၢ်သးဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘှီ, အိၣ်ဒီးတၢ်ပျံၤတၢ်ဖုးလၢအဖိအလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢ ကလံၤကျါတနီၤမိၢ်ပၢ်သ့ၣ်တဖၣ် ခီဖျိလၢတၢ်ဆၢကတီၢ်တၢ်အိၣ်သးတၢ်ကဲထီၣ်အသးဒ်အံၤအဃိသတးဒီး အဝဲသ့ၣ်တဖၣ်န့ၣ် ပျံၤတၢ်ဖုးတၢ်တုၤဒၣ်လဲာ်လၢပျုၢ်ဘၣ်အသးအိၣ်ဝဲဒၣ်, ဒီးဒ်န့ၣ်အသိးသူၣ်စၢ်သးဘီၣ်တနီၤဒၣ်လဲာ် ပျံၤတၢ်ဖုးတၢ်တုၤဒၣ်လဲာ်လၢအဝဲသ့ၣ်တဖၣ်မၤသံလီၤအသးအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်က့ၤဒံးပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အံၤ ခီဖျိလၢတၢ်အိၣ်သးတၢ်မၤအသးဒ်အံၤအဃိသတးဒီး ကစၢ်သးဘိယွၤကကဟုဘံၣ်ကယာ်ဘၢက့ၤအီၤ, ကစၢ်သးဘိယွၤကပာ်က့ၤအီၤလၢဒံးဆ့အဖီလာ်ဒီး အဝဲသ့ၣ်တဖၣ်ကအိၣ်ပှဲၤဒီးတၢ်သူၣ်မံသးမုာ်လၢယွၤအပူၤ, ဒီးကအိၣ်ဆူၣ်အိၣ်ချ့လၢယွၤအပူၤကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပကွၢ်ကဒါက့ၤ ဖဲလၢပအိၣ်တၢ်လီၢ်တနီၤ ပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲလၢအမ့ၢ် တၢ်သုးလီၢ်သုးကျဲ တၢ်ဒုးတၢ်ယၤအဆၢကတီၢ် ပဒီပုၢ်ဝဲၢ်အိၣ်ဝဲဒၣ်တနီၤ လၢအဝဲသ့ၣ်တဖၣ်တလဲၤခီဖျိကွၢ်ဆၢၣ်မဲာ်ဘၣ်တၢ် ဒ်သိးပှၤလၢနီၢ်ခိတကပၤအံၤအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးပသ့ၣ်ညါ ဒီးပနၢ်ဟူဘၣ်လၢအဝဲသ့ၣ်တဖၣ် လၢနီၢ်ခိနီၢ်ခီတၢ်တူၢ်ဘၣ်ဒ်အံၤဒီး အဝဲသ့ၣ်တဖၣ်တတူၢ်ဘၣ်ဝဲဘၣ်. ဘၣ်ဆၣ်သနာ်က့ဒီးတၢ်လၢအမၤဟးဂီၤက့ၤအတၢ်အိၣ်မူန့ၣ်မ့ၢ်လၢသူၣ်လၢသးတကပၤ ပနၢ်ဟူဘၣ်လၢမီၤစိရိၤခိၣ်နၢ်သ့ၣ်တဖၣ် အဝဲသ့ၣ်တဖၣ် မၤလၢမၤပှဲၤန့ၢ်ဝဲဒၣ်အတၢ်လိၣ် ဒ်အဝဲသ့ၣ်တဖၣ်အိၣ်ဒီးအတၢ်တိာ်တၢ်မိၣ်န့ၢ်သးလီသ့ၣ်တဖၣ် မၤလၢမၤပှဲၤန့ၢ်ဝဲ ဝံၤဒီးမၤဟးဂီၤန့ၢ်ဝဲဒၣ်အတၢ်အိၣ်မူလၢသူၣ်လၢသးတကပၤန့ၣ်လီၤ. ပနၢ်ဟူဘၣ်တၢ်လီၢ်တနီၤ တၢ်အိၣ်ဖှိၣ်သူၣ်က့သးပှၢ်ဒၣ်လဲာ် အဝဲသ့ၣ်တဖၣ် စးဝဲဒၣ် ဘၣ်ဆါက့ၤဝဲဒၣ်ဆဲဒီးဒ်န့ၣ်အသိး တနီၤဒၣ်လဲာ် ထိတၢ်ခံဖျၢၣ်သၢဖျၢၣ်အိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, ပသ့ၣ်ညါလၢတၢ်သ့ၣ်တဖၣ်အံၤ တမ့ၢ်တၢ်လၢအဘၣ်နသးဘၣ်. အဃိသတးဒီးအဝဲသ့ၣ်တဖၣ်လၢနီၢ်ခိနီၢ်ခီ မ့ၢ်တတူၢ်ဘၣ် မ့ၢ်တလဲၤခီဖျိကွၢ်ဆၢၣ်မဲာ်ဘၣ်တၢ်ဘၣ်ဆၣ်သနာ်က့ လၢသူၣ်လၢသးအတၢ်အိၣ်မူအိၣ်ဂဲၤသ့ၣ်တဖၣ် ဘၣ်တၢ်မၤဟးဂူာ်ဟးဂီၤအီၤ လၢကျဲအဘိဘိလီၤ. အဃိသတးဒီးပၢ်ယွၤဧၢ, တၢ်သ့ၣ်တဖၣ်အံၤ မ့ၢ်မုၣ်ကီၤလံၢ်အစုကဝဲၤတမံၤလၢအဝဲသ့ၣ်တဖၣ်သူဝဲဒၣ်အဃိသတးဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤဒ်တၢ်လီၢ်ဒ်အံၤ, ဒီးပှၤလၢအတူၢ်ဘၣ်ခီၣ်ဘၣ်လဲၤခီဖျိဘၣ်တၢ်သ့ၣ်တဖၣ်အံၤစ့ၢ်ကီး, နကအိးထီၣ်န့ၢ်က့ၤအမဲာ်ဒီးအဝဲသ့ၣ်တဖၣ် ကထံၣ်က့ၤတၢ်မ့ၢ်တၢ်တီ, ဒီးကမ့ၢ်ပှၤသ့ၣ်တဖၣ်လၢသ့ဟးဆှဲးကွံာ်ဝဲတၢ်သ့ၣ်တဖၣ်အံၤကသ့ဝဲဒၣ်အဂီၢ်န့ၣ်, ပၢ်ယွၤဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ကစၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပထံပကီၢ်တဘ့ၣ်ညါအံၤမ့ၢ်ဂ့ၤ တၢ်လီၢ်အါပူၤအါတီၤ, ပှၤအိၣ်ဝဲဒၣ်အါမးလၢဘၣ်တၢ်ဖီၣ်တၢ်ဆှၢအီၤလၢတၢ်တတီတလိၤသ့ၣ်တဖၣ်အပူၤန့ၣ်လီၤ. တနီၤဒၣ်လဲာ် အဝဲသ့ၣ်တဖၣ်အသးသမူဘၣ်ယူာ်ထီၣ်ကွံာ်ဝဲ, အသွံၣ်သ့ၣ်တဖၣ်ဘၣ်ယွၤလီၤကလီဝဲဒၣ်လၢတၢ်ဒဲးတူၢ်တၢ်ဒဲးဘးလၢတၢ်ကမၣ်တအိၣ်နီတမံၤအဃိသတးန့ၣ်လီၤ. အဃိသတးဒီးပၢ်ယွၤဧၢ, နကဆိၣ်ဂ့ၤဘၣ်က့ၤဒ်ပထံပကီၢ်တဘ့ၣ်ညါအံၤ, တၢ်အိၣ်သးတၢ်မၤအသးခါဆူညါကဟဲဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပသ့ၣ်ညါလၢပှၤလၢအထံၣ်စိတၢ်ခဲလၢာ် ပှၤလၢအကျဲၤတၢ်မ့ၢ်တၢ်နၤအသိး, နကဆိၣ်ဂ့ၤက့ၤပထံပကီၢ်တဘ့ၣ်ညါအံၤ, ထံကီၢ်တဘ့ၣ်ညါအံၤကမုာ်ထီၣ်က့ၤဝဲလၢအဆိအချ့ တကးဒံးဘၣ်ခီဖျိလၢတၢ်အိၣ်သးဒ်အံၤအဃိသတးဒီး, သူၣ်ဘီၣ်သးစၢ်သ့ၣ်တဖၣ်ဘၣ်ဟးထီၣ်ဒီးဘၣ်သုးကပၤသးအိၣ်ဝဲဒၣ်န့ၣ်လီၤ. အဃိသတးဒီးကစၢ်သးဘိယွၤဧၢ, ဒ်ပတဲတ့ၢ်လံနၤအသိး ပဃ့သကွံာ်ကညးတ့ၢ်လံနၤအသိးလီၤ. ဒ်နလိၣ်ဘၣ်သူၣ်စၢ်သးဘီၣ်သ့ၣ်တဖၣ် လၢတၢ်အိၣ်ဖှိၣ်အပူၤအသိး, လၢတၢ်မၤသကိးတၢ်ဒီးနၤလၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအသိး, မုၣ်ကီၤလံၢ်စ့ၢ်ကီးလိၣ်ဘၣ်ဝဲဒၣ်န့ၣ်လီၤ. ခီဖျိလၢတၢ်ဂ့ၢ်ဒ်သိးအံၤအဃိသတးဒီး, ပထံၣ်ပသ့ၣ်ညါဘၣ်က့ၤလၢပတၢ်အိၣ်ဖှိၣ်တဖုဘၣ်တဖုသူၣ်စၢ်သးဘီၣ်သ့ၣ်တဖၣ် တနီၤနီၤအဝဲကဘၣ်ဟးထီၣ်, ဒီးကဘၣ်သုးကပၤသးအိၣ်ဝဲဒၣ်န့ၣ်လီၤ. ခီဖျိလၢတၢ်ဂ့ၢ်ဒ်အံၤအဃိသတးဒီးလၢတၢ်အိၣ်ဖှိၣ်အပူၤ, ကဲထီၣ်က့ၤတၢ်လီၤဆံးလီၤစှၤလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ပထံၣ်ပသ့ၣ်ညါဘၣ်လၢ ပသူၣ်ဘီၣ်သးစၢ်သ့ၣ်တဖၣ်အံၤ, အဝဲသ့ၣ်တဖၣ်မ့ၢ်ဖီလၢအဒိးထီၣ်ဝဲဒၣ်ခဲအံၤလီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ် ကဖီထီၣ်အဂီၢ်န့ၣ် ဖီထီၣ်တချုးဘၣ်ဒီးအစီၤသ့ၣ်တဖၣ်န့ၣ် ဘၣ်တၢ်ဒဲးတူၢ်ကွံာ်ဝဲအီၤ, ဘၣ်တၢ်ဒဲးတူၢ်ကွံာ်ဝဲအီၤအဃိသတးဒီးလၢတၢ်အိၣ်ဖှိၣ်အပူၤန့ၣ် ပထံၣ်ဘၣ်ဝဲဒၣ်လၢအဝဲသ့ၣ်တဖၣ်လီၤဆံးလီၤစှၤဝဲဒၣ် အဃိသတးဒီးပၢ်ယွၤဧၢ, တၢ်သ့ၣ်တဖၣ်အံၤမ့ၢ်ဟဲအသးလၢကျဲဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်သနာ်က့ပနာ်သပှၢ်ကတၢၢ်လီၤ. နကမၤတၢ်လၢ သူၣ်စၢ်သးဘီၣ်သ့ၣ်တဖၣ်အံၤအဂီၢ်ဃုာ်ဒီးပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ခါဆူညါခိၣ်နၢ်န့ၣ် မ့ၢ်ဝဲဒၣ်သူၣ်စၢ်သးဘီၣ်သ့ၣ်တဖၣ်လီၤ. ဒီးပှၤလၢအတပာ်လုၢ်ပာ်ပှ့ၤ သူၣ်စၢ်သးဘီၣ်အံၤန့ၣ် မ့ၢ်ပှၤလၢအတပာ်လုၢ်ပာ်ပှ့ၤခါဆူညါ, ဒီးမ့ၢ်ပှၤလၢအတပာ်လုၢ်ပာ်ပှ့ၤခိၣ်နၢ်လီၤ. အဃိသတးဒီးပၢ်ယွၤဧၢ, ပထံပကီၢ်တၢ်အိၣ်သးတၢ်မၤအသးတချုးလၢပယၢၤထီၣ်ဒံးဒၣ်လဲာ်န့ၣ် ပှၤအိၣ်ဝဲဒၣ်အါဂၤ, မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အိၣ်ဝဲဒၣ်အါဂၤ, လၢအယၢၤထီၣ်တ့ၢ်လံဝဲ ဃ့တ့ၢ်လံဝဲ. အဃိသတးဒီးပၢ်ယွၤဧၢ, ပဃ့တၢ်လၢတကတီၢ်နၣ်ရံၣ်ခဲအံၤဒ်တၢ်ဘၣ်ပသးလီၤ. တၢ်ဘၣ်နသးဒ်လဲၣ်ဒ်ပတသ့ၣ်ညါဘၣ်. အဒိၣ်ကတၢၢ်မ်ပကမ့ၢ်ပှၤသ့ၣ်တဖၣ်လၢအိၣ်မူလၢနဂီၢ်, ဒီးအိၣ်မူလၢာ်ကွံာ်ပမုၢ်နံၤသ့ၣ်တဖၣ်ဃုာ်ဒီးနၤကသ့ဝဲဒၣ်အဂီၢ်န့ၣ်, မၤစၢၤဘၣ်ပှၤန့ၣ်တက့ၢ်. တနံၤညါအံၤလၢပဝဲသ့ၣ်တဖၣ်ပတၢ်ပာ်ဖှိၣ်, ဒီးပတၢ်ဟဲဒီးမၤသကိးတၢ်ဒုးတၢ်အီၣ်ဘါထုကဖၣ်အံၤ ပအိၣ်ဝဲဒၣ်အါဒံအါဂၤလီၤ. လၢပဝဲသ့ၣ်တဖၣ်အါဒံအါဂၤအံၤ ပကအိၣ်စ့ၢ်ကီးဒီးပတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ပတၢ်လိၣ်ဘၣ်သ့ၣ်တဖၣ်အံၤ အိၣ်တဒၢလၢနခီၣ်ထံးမဲာ်ညါတသ့ဘၣ်. ပဝဲတဂၤဘၣ်တဂၤ ပကအိၣ်စ့ၢ်ကီးဒီးပတၢ်မုၢ်လၢ်ပတၢ်တိာ်စ့ၢ်ကီးန့ၣ်လီၤ. မၤလၢမၤပှဲၤန့ၢ်ပှၤဒ်တၢ်ဘၣ်နသးတက့ၢ်. ပဃ့ထီၣ်တၢ်လၢနၤအံၤတမ့ၢ်လၢပမံၤ, ဒီးပတၢ်တီတၢ်လိၤပတၢ်ဂ့ၤတၢ်ဝါဘၣ်. မ့မ့ၢ်တခီပဃ့, ဒီးပဒိးသန့ၤအီၤထဲလၢနဖိခွါကစၢ်ယ့ၣ်ၡူးခရံာ်မံၤလီၤ ပၢ်လၢမူခိၣ်ဧၢ, အၤမ့ၣ်. ဟ့ၣ်သးဧၢ, စံးထီၣ်ပတြၢၤယၤတက့ၢ်. လီၤက့ၤအတၢ်အိၣ်လၢယပူၤ, စံးထီၣ်မံၤစီဆှံန့ၣ်တက့ၢ်. ဟ့ၣ်သးဧၢ, စံးထီၣ်ပတြၢၤယၤတက့ၢ်. ဒီးတၢ်မၤဂ့ၤတဖၣ်န့ၣ် မ်သုတၢ်ပ့ၤနီၣ်နီတမံၤတဂ့ၤ. အိၣ်လၢမူခိၣ်တၢ်အဲၣ်ပပၢ်သးဘိယွၤပကစၢ်ဧၢ, စံးဘျုးက့ၤနဘျုးဖှိၣ်ဒိၣ်မးန့ၣ်လီၤ. ပမ့ၢ်ကွၢ်ဒီးတနံၤညါ နဆှၢခီဖျိပှၤဒီးတကးဒံးဘၣ် လၢပမ့ၢ်က့ၤကွၢ်ကဒါက့ၤ လၢပမုၢ်နံၤမုၢ်သီတဖၣ်အပူၤ လၢနဘျုးအဃိ ဖှိၣ်အဃိ ပလဲၤက့ၤပဖံးမၤဘၣ်ဂ့ၤဘၣ် ဒီးတကးဒံးဘၣ် လၢတၢ်ဆူးတၢ်ဆါစုပူၤစ့ၢ်ကီးနာ်က့လဲၣ် နပၢပှၤနဆှၢပှၤဒီးနမၤပူၤမၤဖျဲးပှၤအဃိ ပၢ်ယွၤဧၢ တၢ်ဘျုးဒိၣ်မးန့ၣ်လီၤ. ဒီးပမ့ၢ်ကွၢ် စိၤဆၢကတီၢ်တဘျီညါအံၤ တၢ်တမုာ်တဂုာ်စ့ၢ်ကီးဘၣ်, ဘျီခီၣ်ပနၢ်ဟူဘၣ်လီၤ. တၢ်အုၣ်တၢ်ယၤကဲထီၣ်သးအါမးန့ၣ်လီၤ. ဒီးလၢတဘျီခီၣ်လၢခိခိၣ်ပှၢ်လၢ်ကျါပူၤ, ဒီးတဘျီခီၣ်လၢဝ့ၢ်ပူၤ လၢတၢ်လီၢ်ကိးပူၤဒဲးစ့ၢ်ကီးမ့ၢ်ဂ့ၤ ပထံၣ်ဘၣ်န့ၣ်လီၤ. ဒီးပၢ်ယွၤဧၢ, နကနၢ်ဟူဘၣ် ပတၢ်ဃ့ထူဖၣ်တဘျီညါအံၤစ့ၢ်ကီး နာ်က့လဲၣ်ပၢ်ယွၤဧၢ, ပဃ့ကညးဘၣ်နၤန့ၣ်လီၤ. ဆိနကဟဲလီၤဒီးပှၤလၢပတၢ်ထူးပာ်တဘျီညါအံၤအပူၤ, ဒီးနကနၢ်ဟူဘၣ်, ဒီးနကမၤလၢပှဲၤစ့ၢ်ကီးနာ်က့လဲၣ်ပၢ်ယွၤဧၢ, လိၣ်ဘၣ်နတၢ်မၤစၢၤန့ၣ်လီၤ. ဆိတၢ်ဃ့ထီၣ်နၤလၢနအိၣ်လၢပထံကီၢ်တဘ့ၣ်အံၤ ပထံကီၢ်တဘ့ၣ်အံၤအပူၤ, ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, တၢ်အုၣ်တၢ်ယၤမ့ၢ်ဂ့ၤ, ဒီးတၢ်အါမံၤအါမျိၤန့ၣ်လီၤ. ဒီးပၢ်ယွၤဧၢ, အပူၤကွံာ်တၢ်ဆူးတၢ်ဆါစုပူၤ, ဒီးနစိၤဆၢခီဖျိပှၤ, ဒီးပလဲၤခီဖျိဘၣ်ဂ့ၤဘၣ်, ဒီးတကးဒံးဘၣ်နမၤပူၤဖျဲးပှၤလၢတၢ်ဆူးတၢ်ဆါစုပူၤန့ၣ်လီၤ. ဒီးပၢ်ယွၤဧၢ, ဒီးတၢ်ဆူးတၢ်ဆါဝံၤဒီးပကွၢ်ဆၢၣ်မဲာ်ဘၣ်ဒီးတၢ်လၢပထံကီၢ်တၢ်ဟူးတၢ်ဂဲၤအပူၤန့ၣ်လီၤ. ဒီးပၢ်ယွၤဧၢ, တၢ်ထံကီၢ်တၢ်ဟူးတၢ်ဂဲၤအပူၤတဘျီညါစ့ၢ်ကီးနာ်က့လဲၣ်, နဆှၢခီဖျိပှၤ, ဒီးတကးဒံးဘၣ်, ဒီးတုၤဆၢကတီၢ်ဒီးနၤအံၤတဘျီညါစ့ၢ်ကီး, ဒီးပအိၣ်ဘၣ်ဂ့ၤဘၣ်စ့ၢ်ကီးအဃိ ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဒီးထံကီၢ်တၢ်ဟူးတၢ်ဂဲၤအပူၤစ့ၢ်ကီး ပထံၣ်ဘၣ်, ဒီးပှၤတဒူဖိသဝီဖိတနီၤနီၤဘၣ်ဃ့ၢ်မှံဟးဖျိး, ဒီးဘၣ်ဟးသံဝဲလၢတၢ်လီၢ်အပူၤန့ၣ်လီၤ. ဒီးပၢ်ယွၤဧၢ, လၢပှၤလၢအသူၣ်လီၢ်သူၣ်ချ့ဖိကိးနံၤဒၣ်မ့ၢ်ဂ့ၤ, နကတဲာ်ကတီၤယၤတၢ်လီၢ်လၢအဝဲသ့ၣ်ဂ့ၤတၢၢ်, ဒီးတၢ်အီၣ်တၢ်အီ တၢ်ကူတၢ်သိး တၢ်မံတၢ်လီၤစ့ၢ်ကီးနာ်က့လဲၣ်, နကတဲာ်ကတီၤယၤအဝဲသ့ၣ်ဂ့ၤကတၢၢ်န့ၣ်ကျဲ ပၢ်ယွၤဧၢ, လိၣ်ဘၣ်နတၢ်မၤစၢၤအါမးန့ၣ်လီၤ. ဒီးနကအံးထွဲကွၢ်ထွဲအီၤ, ဒီးတကးဒံးဘၣ် ဒ်အဝဲသ့ၣ်လၢအတၢ်လိၣ်တၢ်လဲၤ ဒ်အတၢ်တိာ်တၢ်မုၢ်လၢ်စ့ၢ်ကီးနာ်က့လဲၣ်, နကမၤလၢပှဲၤအီၤစ့ၢ်ကီးနာ်က့လဲၣ် ပၢ်ယွၤဧၢ, လိၣ်ဘၣ်နတၢ်မၤစၢၤန့ၣ်လီၤ. ဒီးအဝဲသ့ၣ် ဒီးမ့ၢ်ဝဲဒၣ် တၢ်နဖိဂံၢ်စၢ်ဘါစၢ်အသိးလီၤ. ဒီးဘျီခီၣ် ဒီးကသ့ၣ်နီၣ်ဝဲဟံၣ်ဃီန့ၣ်လီၤ. ဒီးပၢ်ယွၤဧၢ, ပမ့ၢ်ကွၢ်လၢတၢ်အုၣ်တၢ်ယၤစုပူၤစ့ၢ်ကီး ဟံၣ်ဃီသ့ၣ်ဟါမၢ်ဝဲအါမးန့ၣ်လီၤ. ဒီးပၢ်ယွၤဧၢ, မုၢ်တနံၤ ဒီးကက့ၤဘၣ်ဝဲဟံၣ်ဃီဂ့ၤဘၣ်ဘၣ်, ဒီးကက့ၤထံၣ်လီၤဘၣ်အသးဒီးဟံၣ်ဖိဃီဖိဂ့ၤဘၣ်စ့ၢ်ကီးနာ်က့လဲၣ် ပၢ်ယွၤဧၢ လိၣ်ဘၣ်နတၢ်မၤစၢၤဒီးပဃ့ညါဘၣ်နၤန့ၣ်လီၤ. ဒီးမ့ၢ်ကွၢ် စိၤဆၢကတီၢ်တဘျီညါအံၤစ့ၢ်ကီးန့ၣ်လီၤ. ပထံၣ်ပနၢ်ဟူဘၣ်တၢ်အါမံၤ, ဒီးရ့ဒိၣ်ကတၢၢ်လၢပသူၣ်ဘီၣ်သးစၢ်န့ၣ်လီၤ. ဒီးပမ့ၢ်ကွၢ် ပမိၢ်ခရံာ်တၢ်အိၣ်ဖှိၣ်ပူၤအံၤ, အိၣ်ဒီးတၢ်အိၣ်ဒီးသူၣ်ဘီၣ်သးစၢ်အါမးန့ၣ်လီၤ. ဒီးပဝဲပသူၣ်ဘီၣ်သးစၢ်သ့ၣ် ပသူၣ်ဘီၣ်သးစၢ်သ့ၣ်န့ၣ် ပဒ်ပတၢ်လၢ်ဖိအိၣ်ဝဲအသိး, ပဟ့ၣ်ဆၢဝဲပခရံာ်အဘီအမုၢ်တၢ်လဲၤထီၣ်လဲၤထီအဂီၢ်န့ၣ်လီၤ. ဒီးပၢ်ယွၤဧၢ, ဒီးစိၤဆၢကတီၢ်တဘျီညါအံၤပူၤလီၤ. ဒီးပသူၣ်ဘီၣ်သးစၢ်သ့ၣ် တဘျီဘျီဘၣ်ဃ့ၢ်ဝဲ မၤဘၣ်လဲၤကပာ်ဒၣ်ဝဲအိၣ်အါမးန့ၣ်လီၤ. ဒီးဒ်လၢပအဝဲသ့ၣ်အတၢ်တိာ်တၢ်မုၢ်လၢ်အသိး တမၤလၢပှဲၤဘၣ်ဝဲမုၢ်နီၢ်ဘၣ်. ဒီးပမ့ၢ်ကွၢ် ဒီးဘၣ်အိၣ်လီၤမုၢ်လီၤဖးဒီးဟံၣ်ဃီ, ဒီးဘၣ်အိၣ်လီၤမုၢ်လီၤဖးဒီးပတၢ်ပတံၤသကိးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် သူၣ်ဘီၣ်သးစၢ်တနီၤနီၤ ဘၣ် သူၣ်ဘီၣ်သးစၢ်တနီၤနီၤ ပထံၣ်ဘၣ်လီၤ. ဘၣ်လဲၤကနူၤက့ၤ လဲၤကပာ်အိၣ်ဝဲအါမး, ဒီးတနီၤနီၤ ဘၣ်သူၣ်လီၢ်သူၣ်ကျဲ ဒီးဘၣ်ဟ့ၣ်လီၤသးလၢထံကီၢ်တၢ်သဘျ့အဂီၢ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒီးနကဆိၣ်ဂ့ၤဘၣ်သူၣ်ဘီၣ်သးစၢ်တကျါအံၤ, ဒီးခါဆူညါ ကမ့ၢ်ဝဲဒ်ခိၣ်နၢ် ခါဆူညါခိၣ်နၢ်သ့ၣ်လီၤ. ဒီးပၢ်ယွၤဧၢ, နကဆိၣ်ဂ့ၤဘၣ်အီၤ ဒ်အတၢ်တိာ်တၢ်မုၢ်လၢ်အသိး နကမၤလၢပှဲၤအီၤ, ဒီးတကးဒံးဘၣ် လၢ ဖံးလိမၤလိတၢ်အပူၤစ့ၢ်ကီးမ့ၢ်ဂ့ၤ, ကဖံးလိမၤလိဘၣ်ဂ့ၤပဘၣ်စ့ၢ်ကီးန့ၣ် ကလဲၤပၢ်ယွၤဧၢ, လိၣ်ဘၣ်နတၢ်မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. ဒီးပမိၢ်ခ့တၢ်အိၣ်ဖှိၣ်တဘျီညါအပူၤစ့ၢ်ကီး အိၣ်ဒီးပသူၣ်ဘီၣ်သးစၢ်ခိၣ်နၢ် ဒီးပသရၣ်ဟ့ၣ်သါ ဒီးအဝဲနီၢ်ကစၢ်န့ၣ် ကလဲၤဟ့ၣ်လီၤသးလၢ ပသူၣ်ဘီၣ်သးစၢ် အဆၢကတီၢ် ဒီးပထံၣ်ဘၣ်လီၤ, ဒီးဟ့ၣ်လီၤသးမူနီၢ်နီၢ် ဒီးတကးဒံးဘၣ် ဟ့ၣ်ခီနီၤလီၤဝဲ ကစၢ်ယွၤကလုၢ်ကထါလၢသူၣ်ဘီၣ်သးစၢ်သ့ၣ်အအိၣ်စ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, နကဆိၣ်ဂ့ၤဘၣ်အီၤ, ဒီးအဝဲန့ၣ်ကလဲၤမ့ၢ်ဒ် ဟ့ၣ်လီၤသးလၢဘီမုၢ်တၢ်သးကစီၣ်အပူၤ, ဒီးကဖံးတၢ်မၤတၢ်ဝဲလၢဘီမုၢ်တၢ်သးကစီၣ်အပူၤ ဂ့ၤဘၣ်ဘၣ်, ဒီးတကးဒံးဘၣ် ဟံၣ်ဖိဃီဖိ လၢနဟ့ၣ်လီၤတ့ၢ်အီၤအသိးလီၤ. ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ် ကလဲၤပၢ်ယွၤဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒ်ပသရၣ်မုၣ်သၢဂၤဃ့တ့ၢ်တၢ်အသိးလီၤ. နကနၢ်ဟူလီၤ. ဒီးခဲအံၤဆၢကတီၢ်သူၣ်ဘီၣ်သးစၢ်တနီၤနီၤ ပထံၣ်ဘၣ်, ပထံၣ်ဘၣ်လီၤ. တနီၤဘၣ်ဟးလၢထံဂုၤကီၢ်ဂၤ, ဒီးတနီၤဘၣ်ဟးလၢထံဆၢကီၢ်ဆၢန့ၣ်လီၤ. ဒီးအဝဲသ့ၣ်နာ်က့လဲၣ် ဘၣ်လဲၤကပာ်ဒၣ်ဝဲ တၢ်ဒုးတၢ်ယၤတဘျီညါအံၤ, ဒီးအဝဲသ့ၣ်တၢ်တိာ်တၢ်မုၢ်လၢ်ဆဲသ့ၣ်ဘၣ်ဟါမၢ်ဝဲန့ၣ်လီၤ. ဒီးပၢ်ယွၤဧၢ, ဒ်ဘၣ်ဆၢဘၣ်ကတီၢ်အသိး တနံၤနံၤ, ဒီးအဝဲသ့ၣ်တၢ်တိာ်တၢ်မုၢ်လၢ်ကလၢထီၣ်ပှဲၤထီၣ်အဂီၢ်န့ၣ် ကလဲၤပၢ်ယွၤဧၢ, အိၣ်ဒီး လဲၤတၢ်ဒီး အဝဲသ့ၣ်န့ၣ် ကလဲၤကမ့ၢ်ဒ် သ့အဲၣ်နကလုၢ်ကထါ, ဒီးတကးဒံးဘၣ်သ့ဖး နထူကလုၢ်ယွၤကထါစ့ၢ်ကီးန့ၣ် ကလဲၤပၢ်ယွၤဧၢ, လိၣ်ဘၣ်နတၢ်မၤစၢၤဒီးဆိၣ်ဂ့ၤဘၣ်အီၤန့ၣ်တက့ၢ်. ဒီးပထံကီၢ်တဘျီစ့ၢ်ကီး အိၣ်ဒံးပှၤစီၣ်နသးသးခုကစီၣ်အိၣ်အါမးန့ၣ်လီၤ. ဒီးပၢ်ယွၤဧၢ, နကဆိၣ်ဂ့ၤဘၣ်အီၤ, ပှၤလၢတစီၣ်နသးသးခုကစီၣ်ကိးနံၤနီၢ်ဂၤဒဲးမ့ၢ်ဂ့ၤ, န့ၣ် အကမၣ်တအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ. ပအိၣ်မူလၢဟီၣ်ခိၣ်အံၤ မ့ၢ်ဒၣ်ထဲ တစိၢ်တလီၢ် ကဘၣ်ခီဖျိ ဒီးသဂၢၢ်မး တၢ်မၤကွၢ်အါ လၢကယၤ တဘျီဘျီလၢ တၢ်မုၢ်အလီၢ် တၢ်မုၢ်အလီၢ် အါဘျီကမ့ၢ် တၢ်ဖှီၣ်တခီ တ့စးလီၤသး ပျံၤတၢ်တဂ့ၤ ပျံၤတၢ်တဂ့ၤ ခရံာ်စံးဝဲ ယမၤနၢၤဟီၣ်ခိၣ် တၢ်လၢကစၢ်ယွၤမၤန့ၣ် အကမၣ်တအိၣ်ဘၣ် နီတဘျီ တကမၣ်ဘၣ်. တၢ်လၢကစၢ်ယွၤမၤန့ၣ် အကမၣ်တအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ. ဖဲဘၣ်ခီဖျိ ကလံၤမုၢ်ဆူၣ် ကလံၤမုၢ်ဆူၣ် တဟ့ၣ်အခွဲး တပျဲလီၤဃံၤ ကစိာ်ထီၣ်နၤ လၢသးကံၢ်ပူၤ လၢသးကံၢ်ပူၤ ကဆှၢပူၤနၤ တၢ်အိၣ်ကဒု တဘျီဘျီလၢ တၢ်မုၢ်အလီၢ် တၢ်မုၢ်အလီၢ် အါဘျီကမ့ၢ် တၢ်ဖှီၣ်တခီ တ့စးလီၤသး ပျံၤတၢ်တဂ့ၤ ပျံၤတၢ်တဂ့ၤ ခရံာ်စံးဝဲ ယမၤနၢၤဟီၣ်ခိၣ် တၢ်လၢကစၢ်ယွၤမၤန့ၣ် အကမၣ်တအိၣ်ဘၣ် နီတဘျီ တကမၣ်ဘၣ်. တၢ်လၢကစၢ်ယွၤမၤန့ၣ် အကမၣ်တအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ. တၢ်လၢကစၢ်ယွၤမၤန့ၣ် အကမၣ်တအိၣ်ဘၣ် နီတဘျီ တကမၣ်ဘၣ်. တၢ်လၢကစၢ်ယွၤမၤန့ၣ် အကမၣ်တအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ ကိးဆၢကတီၢ် တၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်လံာ်စၢ်ယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီ, ဘၣ်အူကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီၢ်နၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီၢ်ခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်န့ၢ်စၢ်ယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူၣ်တံၢ်သကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်န့ၢ်စၢ်ယွၤတအိၣ်. When I feel so lonesome, sad and blue, Jesus comes into my heart. In a soft and tender voice he says, "Fear not, I'm always with thee. On the cross I gave my life for thee, to save thee from the lost. Oh, my friend, don't you believe in him? For I know he's a faithful friend." Oh, how much the blood he shed for me upon Calvary It's the great love that I couldn't tell. He bled and died for me. On the cross he gave his life for me, to save me from the lost. Oh, my friend, don't you believe in him? For I know he's a faithful friend. On the cross I give my life for thee, to save thee from the lost. Oh, my friend, don't you believe in him? For I know he's a faithful friend. For I know he's a faithful friend. ပတၢ်မၤလိကစၢ်ယွၤအကလုၢ်ကထါ ခီဖျိလၢပနီၢ်သရၣ်မုၣ်အ့စထၢၣ်န့ၣ်လီၤ. အဃိန့ၣ်ဒီး ခဲအံၤ လၢတၢ်လဲၤလၢတၢ်မၤလိတဘျီအံၤအဂီၢ်န့ၣ်န့ၣ် ပကွဲမုာ်ဘၣ်ပနီၢ်သရၣ်မုၣ်အ့စထၢၣ် လၢကဟဲဟံးန့ၢ်က့ၤတၢ်ဆၢကတီၢ် လၢတၢ်ဟ့ၣ်ခီဟ့ၣ်နီၤက့ၤ ကစၢ်ယွၤအကလုၢ်ကထါ ဒီးတၢ်ဆၢကတီၢ်လၢအိၣ်လီၤတဲာ်စ့ၢ်ကီးနာ်က့န့ၣ် ပဟ့ၣ်လီၤလၢပနီၢ်သရၣ်မုၣ်အစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. အားလုံးပဲ မင်္ဂလာပါနော်။ ကျမတို့ ဘုရားသခင်ရဲ့ တံတိုင်းတော် အိမ်တော်ထဲမှာ ဆုတောင်းခြင်းဝတ်ကို ပြုတဲ့အပြင် ကျမတို့ ဆုတောင်းနေတဲ့သူက အခြားသူရှိမှာ မဟုတ်ဘူးနော်။ အသက်ရှင်တဲ့ ဘုရားသခင်ထံမှာ ဆုတောင်းနေတာ ဖြစ်တဲ့အတွက် ဆုတောင်းတဲ့သူတွေကိုလည်း ဘုရားသခင်က အချည်းနှီး မပြန်ရအောင်၊ အချည်းနှီး မဖြစ်ရအောင် ဒီနေ့ သူ့ရဲ့ အသက်ရှင်တဲ့ နှုတ်ကပတ်တော်ကိုလည်း ဒီနေ့ ကျမတို့ကို ပေးထားတဲ့အတွက် ဘုရားကျေးဇူးတော် ချီးမွမ်းတယ်မနော်။ ဒီနေ့ အသင်းတော်ရဲ့ ဆုတောင်းခြင်း အစီအစဉ်မှာလည်း နှုတ်ကပတ်တော်နဲ့ အစေခံရဖို့ အခွင့်အရေးပေးတဲ့ ဘုရားနဲ့အတူ ဖိတ်ခေါ်တဲ့ အသင်းတော်နဲ့ သက်ဆိုင်သူလည်း ကျေးဇူးတင်တယ်လို့ ပြောချင်ပါတယ်လို့။ နှုတ်ကပတ်တော်လေး ခဏလေး ဆက်ကပ်ချင်တယ်။ သမ္မာတရားရှင် ဝိညာဉ်တော်ဘုရား မင်္ဂလာပါ။ ကိုယ်တော် ကျေးဇူးတင်တယ်။ ကိုယ်တော် အသင်းတော်ကို ကိုယ်တော် စောင့်ရှောက်လျက်ရှိသောကြောင့် ကျေးဇူးတင်တယ်။ ကိုယ်တော် အသင်းတော် တံတိုင်းတော်ထဲမှာ ဒီနေ့ အသင်းတော်မှာ ဆုတောင်းရာ ရက်သတ္တပတ်အဖြစ် ယနေ့ သတ်မှတ်ခြင်းနဲ့အတူ ဆုတောင်းခွင့်ပေးတဲ့အတွက်လည်း ကျေးဇူးတင်တယ်။ ဆုတောင်းခြင်းအမှုမှာလည်း နှုတ်ကပတ်တော်ကို ကိုယ်တော် စေလွှတ်မှာဖြစ်လို့ ကျေးဇူးတင်တယ်။ သန့်ရှင်းသော ဝိညာဉ်တော်ဘုရား နေရာပေးလျက် ယနေ့ နားလည်နိုင်ပြီး အသက်တာထဲမှာ ကိုယ်တော် သုံးလို့ရတဲ့ အသက်တာထိ ကောင်းချီးပေးပါမည်အကြောင်း သခင်ယေရှုနာမ၌ ချီးမွမ်းဆက်ကပ်အပ်နှံပါတယ် အဖ။ အာမင်။ ဒီနေ့ ပါဝင်အစေခံလိုတဲ့ နှုတ်ကပတ်တော်ကတော့နော် ဒီ ဘုရားရဲ့ နှုတ်ကပတ်တော်ရဲ့ အကျိုး။ နှုတ်ကပတ်တော် ကျမတို့ ဖတ်တယ်၊ နှုတ်ကပတ်တော် နားထောင်တယ်၊ ကြားလည်း ကြားဖူးတယ်နော်၊ ကိုယ်တိုင်လည်း ဖတ်တယ်၊ နားနဲ့လည်း ကြားတယ်၊ ဖတ်လည်း ဖတ်တယ်။ အဲ့တော့ နှုတ်ကပတ်တော်ရဲ့ အကျိုးကို ကျမတို့ ခံစားဖို့တော့ လိုတယ်။ ဘုရားသခင်က အသက်ရှင်တဲ့အတွက် စကားပြောတယ်နော်။ လောကမှာ ဘုရားတွေ အများကြီးပဲ။ ဒါပေမဲ့ ဘုရားတွေ အများကြီးထဲမှာမှ သမ္မာကျမ်းစာဆိုတာ ကျမတို့ ယုံကြည်သူတွေ အများစုကပေါ့နော် အသုံးပြုတဲ့အရာ ဖြစ်တယ်။ နတ်ဝိညာဉ်ဘုရားကို ကျမတို့ ကိုးကွယ်တာ ဖြစ်တဲ့အတွက် မျက်စိနဲ့ မမြင်ရပေမဲ့လည်း အသက်ရှင်တဲ့အတွက် သူက စကားပြောတယ်။ ဒီနေ့ ကျမတို့ကို ဘယ်အရာနဲ့ စကားပြောနေလဲဆိုတော့ ကျမတို့ ယုံကြည်သူ အိမ်ထောင်တိုင်းမှာရှိတဲ့ ဒီနှုတ်ကပတ်တော်အဖြစ် ဘုရား စကားပြောနေတာ ဖြစ်တယ်။ အဲ့တော့ ကျမတို့ ဘုရားကျောင်းကို လာတဲ့အခါမှာလည်း တရားဟောချက်လေးတွေ ကျမတို့ ကြားရတယ်။ ကျမ်းစာဖတ်ခြင်းအဖြစ်လည်း ဘုရားသခင် စကားပြောနေတာ ကျမတို့ သိရတယ်။ ဟုတ်ပြီ။ ကျမတို့သိရပြီ ကြားရပြီ အဲ့ဒီစကားကို ကျမတို့တကယ်အကျိုးခံစားရပြီလား။ တခါလေကျရင် လောကမှာပေါ့နော် ဟိုပြောထားတဲ့စကားလုံးတွေတော့ အများကြီးရှိတယ်။ ဒါပေမဲ့ အကျိုးမခံစားရတာတွေလည်း အများကြီးရှိတယ်။ ဒီနေ့ ဘုရားရဲ့နှုတ်ကပတ်တော်ကို ကျမတို့ကြားရပြီးတော့ တကယ်လက်တွေ့အကျိုးခံစားရဖို့အလို့ငှာ အချက်ကလေးတွေနော် သိရမယ့်အချက်ကလေးတွေလိုတယ်။ အဲ့ဒါလေးတွေနဲ့ ကျွန်မပြောပြသွားမှာဖြစ်ပါတယ်။ နှုတ်ကပတ်တော်ရဲ့အကျိုးပေါ့နော် နှုတ်ကပတ်တော်ခံယူခြင်းရဲ့အကျိုးဆိုတဲ့ခေါင်းစဉ်နဲ့ ကျွန်မပါဝင်သွားမယ်။ နှုတ်ကပတ်တော်ခံယူခြင်းရဲ့အကျိုး။ ဟုတ်ပြီ။ နှုတ်ကပတ်တော်ကို ကျွန်တော်တို့ခံယူပြီး ခံယူထားတဲ့နှုတ်ကပတ်တော်အကျိုးခံစားချင်တယ်ဆိုရင် နံပါတ် 1 ခံယူတဲ့သူက နှလုံးသားနဲ့ခံယူရမှာဖြစ်ပါတယ်နော်။ နံပါတ် 1 တစ်ချက်အနေနဲ့ နှုတ်ကပတ်တော်ကို နားနဲ့ပဲနားထောင်မဟုတ်ဘူး။ ဒီနေ့ ကျွန်တော်တို့နှလုံးသွင်းရမှာဖြစ်တယ်။ အဲ့တော့ အခြေပြုကျမ်းပိုဒ်ကိုယူမယ်။ ရှင်မဿဲ ခန်းကြီး 13 အပိုဒ်ငယ် 23။ ရှင်မဿဲ 13:23 ကို ကျွန်မဖတ်ချင်တယ်။ ရှင်မဿဲ ခရစ်ယာန်ကျမ်း ခန်းကြီး 13 အပိုဒ်ငယ် 23 မှာ ကောင်းသောမြေ၌ အစေ့ကိုကြဲခြင်းအကြောင်းအရာကား၊ တရားစကားကိုကြား၍ နှလုံးသွင်းသဖြင့် အစ 30 အစ 60 အစ 100 ပွားများ၍ အသီးသီးတတ်သည်ဟု ဆိုလိုသတည်းဟု မိန့်တော်မူ၏။ ဆိုတော့ ကောင်းသောမြေ ကောင်းသောမြေ နှုတ်ကပတ်တော်မျိုးစေ့ နှုတ်ကပတ်တော်မျိုးစေ့ချခြင်းခံရတယ်။ ကြားရတဲ့သူရဲ့နှလုံးသားမြေ အရမ်းအရေးကြီးတယ်။ နှလုံးနဲ့ ကျွန်တော်တို့နှလုံးသွင်းရမယ်။ တရားစကားကိုကြား၍ နှလုံးသွင်းသဖြင့် ဘုရားရဲ့နှုတ်ကပတ်တော်ကို ကျွန်မတို့က ဒီမှာပဲနားထောင်ပြီးတော့ မေ့သွားဖို့မဟုတ်ဘူး။ နှလုံးသွင်းရမယ်နော်။ နှလုံးသားထဲမှာ မသိုထားဘူးဆိုရင် မေ့တတ်တယ်။ အဲ့တော့ ဒီကျမ်းစာထဲမှာပဲပေါ့နော် ရှင်မဿဲထဲမှာပဲ ယေရှုခရစ်တော်က တပည့်တော်တွေပြောတဲ့အရာလေ။ ရှင်မဿဲ ခန်းကြီး 16 အပိုဒ်ငယ် 10 မှာ ရှင်မဿဲ 16:10 မှာ သင်တို့သည် နှလုံးမသွင်းမအောက်မေ့ဘဲ နေကြသေးသလော။ နော်။ ယေရှုက တပည့်တော်တွေပြောတယ်။ နင်တို့တွေကိုတဲ့ ငါက အမျိုးမျိုးပြုပြတယ်။ ဆာလောင်နေတဲ့အချိန်မှာ ပြုပြတဲ့အရာတွေနော်။ ဒီနေ့ သူတို့မသိတဲ့အရာတွေကို မေးတဲ့အခါမှာ ဘုရားပြောပြတဲ့အရာတွေရှိတယ်။ ဒါပေမဲ့ တပည့်တော်တွေက ခဏနေ အမှုတစ်ခုတွေ့ပြီဆိုရင် ပြာယာခတ်နေပြန်ပြီ။ အဲ့လိုမျိုးပေါ့နော်။ အဲ့တော့ ဘုရားစကားကို နှလုံးကြားတော့ကြားရတယ်၊ သိလည်းသိတယ် ဒီနှုတ်ကပတ်တော်ကို။ ဒါပေမဲ့ အမှုရောက်တဲ့အခါမှာ စိတ်နှလုံးမတည်ကြည်ကြဘူး။ အမှုရောက်တဲ့အခါမှာ စိုးရိမ်စိတ်တွေအရမ်းကြီးတဲ့လူတွေက ကြားရတဲ့နှုတ်ကပတ်တော်ကို နှလုံးမသွင်းထားလို့ဖြစ်တယ်။ တပည့်တော်တွေကလည်း ကြားတော့ကြားထားတယ်၊ မြင်လည်းမြင်ထားတယ်၊ နှလုံးမသွင်းတဲ့အတွက် နောက်တစ်ခု ဘုရားသခင်စုံစမ်းခြင်းမှုပြုတဲ့အခါမှာ သူတို့မတည်မငြိမ်ဖြစ်တဲ့အခါမှာ ယေရှုပြောတဲ့စကားလေး၊ ဘာကြောင့်သင်တို့က နှလုံးမသွင်းမအောက်မေ့ဘဲနေကြလဲတဲ့။ ဒါနှုတ်ကပတ်တော်ခံယူတဲ့အခါမှာ ခံယူထားတဲ့နှုတ်ကပတ်တော်အကျိုးခံစားချင်တယ်ဆိုရင် နံပါတ် 1 တစ်ချက် ကြားရတဲ့နှုတ်ကပတ်တော် နှလုံးသားထဲမှာသိုထားရမှာဖြစ်တယ်၊ နှလုံးသွင်းရမှာဖြစ်တယ်နော်။ ဘာဖြစ်လို့မမှတ်ထားလဲ၊ ဘာဖြစ်လို့ဒီဦးနှောက်ကမမှတ်လဲ၊ ကျွန်တော်တို့ပြောလို့မရဘူး။ ဘာကြောင့်လဲဆိုတော့ ဒီဦးနှောက်ကအများကြီးမမှတ်နိုင်ဘူးနော်။ ဒီဦးနှောက်ကအများကြီးမှတ်လို့လည်းမရဘူး။ စိတ်နှလုံးနဲ့သွင်းရမယ်။ လူတစ်ယောက်ကိုယ့်ကိုစိတ်နာအောင်လုပ်တဲ့အရာက ကျွန်တော်တို့ဒီထဲမှာသွားထည့်ထားတဲ့အခါကျတော့ ဘာဖြစ်လဲ၊ ခဏခဏ နောက်ဆုံးဘယ်လောက်ထိသတိရလဲ၊ ဆုတောင်းရင်တောင်မှ အဲ့အကြောင်းသွားသွားသတိရတယ်နော်။ တခါလေကျရင် အိပ်ခါနီးလည်း အိပ်မပျော်သေးရင်လည်း အဲ့အကြောင်းသတိရ။ ကိုယ့်ကို ဥပမာ အရှက်ရစေတဲ့အရာ၊ ကိုယ့်ကိုစိတ်နာစေတဲ့အရာနော်၊ ကိုယ့်ကိုစိတ်ပျက်စေတဲ့အရာဆို ကျွန်တော်တို့ကနှလုံးသွင်းထားတဲ့အတွက် နှလုံးသွင်းထားတဲ့အခါမှာ ခဏခဏသတိရတယ်။ သူကအဲ့လိုမျိုးနော်။ နှလုံးမသွင်းရင် သူကမေ့သွားရော။ နှလုံးမသွင်းဘူး၊ ဒါနဲ့ပဲမှတ်တဲ့အခါကျတော့ ဈေးသွားတယ်၊ ကိုယ်ဝယ်မယ့်ဟာတောင်မေ့တယ်နော်။ ကိုယ်ကိုယ်တိုင်ဝယ်မယ့်ဟာတောင်မှ ဘာဖြစ်လဲ၊ ဒီဦးနှောက်နဲ့ပဲသွားမှတ်တော့ သတိမရတော့ဘူး။ အဲ့ကျတော့ စာလေးတွေနဲ့ ကျွန်တော်မှတ်ထားရတဲ့အခြေအနေထိရောက်သွားတယ်။ ဒါနှုတ်ကပတ်တော်ကြားနာတဲ့အခါမှာ နံပါတ် 1 ချက် နှလုံးသွင်းရမယ်။ နှလုံးသွင်းပြီးတော့ ကျမတို့က စာအုပ်လေးနဲ့လည်း မှတ်ထားရမှာဖြစ်တယ်နော်။ စာအုပ်လေးနဲ့မှတ်ထားတဲ့အခါမှာ တခါလေကျရင်ပေါ့နော် ရည်ရွယ်ချက်မရှိဘဲနဲ့ အဲ့ဒီစာအုပ်ကို အပျင်းပြေပဲဖြစ်ဖြစ်၊ ဒါမှမဟုတ်ရင်ပေါ့နော် ဒီမှတ်စုလေးကိုပြန်ပြီးတော့ လေ့လာချင်တယ်ပဲဖြစ်ဖြစ် ကြည့်လိုက်တဲ့အခါမှာ ဘုရားသွန်သင်ထားတဲ့စကားတွေက ကျမတို့အသက်တာထဲမှာ ပြန်လည်ပြီးတော့ ခွန်အားကိုဖြစ်ဖြစ်စေတာကိုတွေ့ရတယ်။ နောက် ကျမတို့စာအုပ်လိုတယ်၊ နှလုံးသားနဲ့မှတ်မယ်၊ ပြီးရင်စာအုပ်မှာလည်းမှတ်မှာဖြစ်ပါတယ်။ အဲ့တော့ နှုတ်ကပတ်တော်ရဲ့အကျိုး ကြားနာထားတယ်၊ ခံယူထားတယ်၊ ဖတ်ထားတဲ့နှုတ်ကပတ်တော်အကျိုး တကယ်ခံစားချင်တယ်ဆိုရင် နှလုံးသွင်းဖို့လိုတယ်။ စာအုပ်နဲ့မှတ်ဖို့လည်းလိုတယ်။ နောက်တစ်ချက်ကတော့ ကောင်းသောမြေဖြစ်ဖို့လိုတယ်။ ဒုတိယတစ်ချက်အနေနဲ့ကတော့ နှုတ်ကပတ်တော်ခံယူတဲ့ ကျမတို့ရဲ့နှလုံးသားမြေက ကောင်းတဲ့မြေဖြစ်ဖို့တော့လိုပါတယ်။ ကျမ်းစာထဲမှာတော့ ဒီမြေနဲ့ပတ်သက်ပြီးတော့ မြေလေးမျိုးလေးစားဖော်ပြထားတယ်နော်။ အရှေ့က ဒီကျောက်ပေါတာတို့ ဆူးပေါတာတို့ ဒီလမ်းမြေတို့တော့ မပြောတော့ဘူးပေါ့နော်။ ဒီနေ့ နှုတ်ကပတ်တော်အကျိုးခံစားဖို့အကြောင်းကိုပဲ တကယ်မီးမောင်းထိုးပြချင်တာဖြစ်တဲ့အတွက် ကောင်းတဲ့မြေကိုပဲ ကျွန်မပြောသွားမှာဖြစ်တယ်။ အဲ့တော့ ဒီနေ့ နှုတ်ကပတ်တော်ကိုခံယူပြီးတော့ တကယ်အကျိုးခံစားချင်တယ်ဆိုရင် ကျွန်တော်နှလုံးသားကောင်းနေရမှာဖြစ်ပါတယ်။ နှလုံးသားကောင်းမှ ကြားရတဲ့သူရဲ့နှလုံးသားမြေကောင်းမှ ကြားရတဲ့နှုတ်ကပတ်တော်က အပင်ပေါက်မယ် အသီးသီးမှာဖြစ်တယ်။ တခါလေကျရင် ကျွန်မတို့စိတ်နှလုံးမကောင်းစားတဲ့အတွက် နှုတ်ကပတ်တော်တော့ကြားရပေမဲ့ နှုတ်ကပတ်တော်မကြီးထွားဘူး၊ နှုတ်ကပတ်တော်အပင်မပေါက်ဘူး၊ အကျိုးမခံစားရဘူး။ နောက်ဒီနေ့ ကျွန်တော်နှလုံးသားတွေ ပြင်ဆင်ရပါတယ်နော်။ နှလုံးသားမြေကောင်းဖို့လိုတယ်နော်။ ကောင်းသောမြေ၌ အစေ့ကြဲခြင်းအကြောင်းမူကားနော် ကောင်းသောမြေ၊ ကောင်းသောမြေမှပဲ ဒီနေ့ ကျွန်တော်နှလုံးသားကောင်းဖို့လိုတယ်။ 3 ယောထဲမှာ ဘာပြောလဲဆိုတော့ သင်သည်တဲ့ စိတ်နှလုံးကောင်းစား၍ အရာရာကောင်းစားမည်အကြောင်း၊ စိတ်နှလုံးကောင်းစားရင် အရာရာကောင်းစားတယ်။ အရာရာကောင်းစားဖို့က ဘုရားဘာနဲ့ကတိပေးထားလဲ။ နှုတ်ကပတ်တော်နဲ့ကတိပေးထားတယ်။ ဘုရားရဲ့နှုတ်ကပတ်တော်ထဲမှာ ကျန်းမာခြင်းနဲ့ဆိုင်တဲ့ကတိ၊ စုံစမ်းနှောင့်ယှက်ခြင်းအောင်တဲ့ကတိနော်။ ဒီနေ့ ကျမတို့ ချည်နှောင်ခြင်းကနေ လွတ်မြောက်ခြင်းရတယ်ဆိုတဲ့ကတိနော်၊ ဉာဏ်ပေးမယ်ဆိုတဲ့ကတိ စသဖြင့်ပေါ့၊ ဘုရားရဲ့ကတိတော်တွေ အများကြီးရှိတယ်။ လုံခြုံခြင်းနဲ့ဆိုင်တဲ့ကတိ အများကြီးရှိတယ်။ အဲ့ဒီကတိတော်တွေကို ကျမတို့ခံစားဖို့အလို့ငှာ ဒီနေ့ ကျမတို့ရဲ့နှလုံးသားမြေက ကောင်းနေရမယ်နော်။ ကျမတို့စိတ်နှလုံးကောင်းစားမှ အရာရာကောင်းစားမှာဖြစ်တယ်။ ဘုရားရဲ့နှုတ်ကပတ်တော်ထဲမှာတော့ ကျမတို့ပေးမဲ့ကောင်းကြီးမင်္ဂလာနဲ့ဆက်ဆိုင်တဲ့ သွန်သင်ချက်တွေအများကြီး၊ အောင်မြင်ခြင်းနဲ့ဆက်ဆိုင်တဲ့ သွန်သင်ချက်တွေအများကြီး။ အဲ့ဒီအောင်မြင်ခြင်းတွေ ကောင်းစားခြင်းတွေရချင်တယ်ဆိုရင် နှလုံးသားကောင်းစားမှရမယ်လို့ ကျမ်းစာပြောထားတယ်။ စိတ်နှလုံးကောင်းစားရင် အရာရာကောင်းစားတယ်။ ဒါဆို စိတ်နှလုံးကောင်းစားဖို့ နှလုံးသားကို နေ့ရက်စဉ်တိုင်း ကျမတို့ကသတိထားရတယ်။ ဒါကြောင့် သုတ္တံ 23 မှာလည်း ဘုရားဘာပြောလဲ။ ငါ့သား၊ သုတ္တံ 4:23 မှာ ငါ့သား သင့်နှလုံးငါ့အားပေးလော့နော်။ နှလုံးသားကိုပဲတောင်းတဲ့ ဘုရားသခင်ဖြစ်တယ်။ ကျမတို့နှလုံးသား ဘုရားကိုပေးရင် ဘုရားက နေ့ရက်စဉ်တိုင်း ဒီနှလုံးသားကို ပြုပြင်ပေးတဲ့အခါမှာ နှုတ်ကပတ်တော်မျိုးစေ့ကျတဲ့အခါမှာ ကျမတို့ အဲ့ဒီနှုတ်ကပတ်တော်အကျိုးခံစားမှာဖြစ်တယ်။ ဒါကြောင့် နေ့သစ်တစ်နေ့ကို ဝင်စားလိုက်တာနဲ့ ဘုရားခင် ကရုဏာနေ့သစ်ပို့ဆောင်တယ်။ ဟာ အသက်ရှင်သေးတယ်၊ ငါမသေသေးဘူး။ ဒီနေ့သစ်ကို ငါအရှင်လတ်လတ်ကြီး ဝင်စားသေးတယ်။ ဟာ ကျေးဇူးတော်ပဲ။ ချီးမွမ်းပြီးတော့ ဘုရားခင် ဒီနေ့တစ်နေ့တာလုံး ဒီနေ့နှလုံးသားသည် မင်္ဂလာရှိတဲ့နှလုံးသားဖြစ်ဖို့ ကိုယ်တော်တောင်းတဲ့နှလုံးသားကို ပေးပါတယ်။ ကျမတို့နှလုံးသားအပ်ရတယ်။ ကိုယ့်ရဲ့နှလုံးသားအဲ့လိုအပ်တဲ့အခါမှာ ဘုရားက ကျမတို့နှလုံးသားကို အပ်ထားတဲ့အတွက် သူကတာဝန်ယူထားတဲ့အတွက် မကောင်းတဲ့အတွေးတွေဝင်လာရင် ချက်ချင်းပဲ အဲ့ဒီဘုရားက နှလုံးသားထဲမှာ နေရာမရဖို့အတွက် ဖယ်ပေးတယ်နော်။ ကျမတို့သတိပေးတယ်။ ဒါက ငါတို့သိုထားရမယ့်စကားမဟုတ်ဘူး၊ ငါတို့ခံယူရမယ့်စကားမဟုတ်ဘူးဆိုပြီးတော့ ဘာဖြစ်လဲ၊ သတိပေးလာတဲ့အခါမှာ ကျမတို့ဖယ်ရှားပြီးသားဖြစ်တယ်နော်။ ဒါတော့ နေ့ရက်စဉ်တိုင်း ကျမတို့ရဲ့နှလုံးသားကို ကိုယ်တော်ပေးရမှာဖြစ်တယ်။ ကောင်းတဲ့မြေက ဒီနေ့နှလုံးသားကောင်းစားခြင်းကို ပြောတာဖြစ်တယ်။ စိတ်နှလုံးနဲ့ နှုတ်ကပတ်တော်ကိုခံယူမယ်၊ စာအုပ်လေးနဲ့မှတ်မယ်။ ဒုတိယတစ်ချက်အနေနဲ့ ကျွန်တော် ကောင်းသောမြေဖြစ်နေရမယ်နော်။ နှုတ်ကပတ်တော်တော့ခံယူတယ်၊ သူလည်းဒါကြားတယ်၊ ကိုယ်လည်းဒါကြားတယ်။ ဒါပေမဲ့ အချိန်တစ်ခုရောက်လာတဲ့အခါမှာ ကြားရတာချင်းတူပေမဲ့ အသက်တာမတူတာကို ကျွန်တော်တို့တွေ့ရတယ်။ ယာကုပ်နဲ့ဧသောကိုလည်းကြည့်လိုက်။ အဖေအမေက သူတို့သွန်သင်ချက် အတူတူပဲသွန်သင်တယ်။ ဒါပေမဲ့ အချိန်တစ်ခုရောက်လာတဲ့အခါမှာ သူတို့အသက်တာကွဲသွားတာတွေ့ရတယ်။ ယာကုပ်ရဲ့အသက်တာထဲမှာတော့ ကျေးဇူးတော်ခံစားရတယ်။ ဧသောရဲ့အသက်တာထဲမှာတော့ နှုတ်ကပတ်တော်အကျိုးမခံစားရဘူး။ ဘာကြောင့်လဲ။ သူနှလုံးမသွင်းဘူး။ သူ့ရဲ့နှလုံးသား ကောင်းသောမြေမဖြစ်တဲ့အခါမှာ အချိန်တစ်ခုရောက်လာတဲ့အခါမှာ အဲ့နှုတ်ကပတ်တော်အကျိုးမခံစားရဘူး။ အာဗေလနဲ့ကာအိနကိုလည်းကြည့်လိုက်။ ညီအစ်ကိုနှစ်ယောက် အာဒံတော့ သူတို့ကောင်းကောင်းသွန်သင်တာပဲ။ ဒါပေမဲ့ အချိန်တစ်ခုရောက်လာတဲ့အခါမှာ ဘယ်သူ့နှလုံးသားက ကောင်းသောမြေဖြစ်လဲဆိုတော့ ဘုရားက အချိန်တစ်ခုရောက်တဲ့အခါမှာ အကြောင်းအရာတစ်ခုနဲ့ စစ်ဆေးတာပဲ။ အဲ့တော့ ယဇ်ပူဇော်ရမယ့်အချိန်ရောက်လာတယ်။ အဲ့တော့ အကြောင်းအရာကတော့ ယဇ်ပူဇော်ရမယ့်အရာကြီးဖြစ်တယ်နော်။ အဲ့တော့ အပြစ်ဖြေရာယဇ်ပူဇော်ရမယ့်အချိန်ရောက်လာတဲ့အခါမှာ စိတ်နှလုံးတွေပေါ်တာပဲ။ ကာအိနသည် နှုတ်ကပတ်တော်ကို နှလုံးမသွင်းဘူး။ သူ့ရဲ့နှလုံးသား ကောင်းတဲ့မြေမဖြစ်တဲ့အခါမှာ ဘုရားသခင်ရှေ့မှာ သူကျရှုံးတာ ကျွန်တော်တို့တွေ့ရတယ်။ အဲ့တော့ ဒီနေ့ ကျမတို့ ဘုရားနှုတ်ကပတ်တော် နှလုံးသွင်းပြီးတော့ သွင်းထားတဲ့ နှုတ်ကပတ်တော် အကျိုးခံစားဖို့ ကျွန်တော်တို့ နှလုံးသား ကောင်းတဲ့မြေ ဖြစ်နေဖို့ လိုတယ်။ ကောင်းတဲ့မြေ ဖြစ်ရင်တောင်မှ အစကလည်း ပြန်ကွာသေးတယ်နော်။ နေ့ရက်စဉ်တိုင်း ကိုယ့်ရဲ့ နှလုံးသားကို ဘုရားသခင်က သန့်ရှင်းလုပ်ပေးဖို့ လိုတယ်နော်။ ကျမတို့ အိမ်တစ်အိမ်မှာ ဒီနေ့ တံမြက်စည်းလှည်းပြီးပြီ၊ ပြီးပြီ၊ တစ်သက်လုံး မလှည်းရဘူး မရှိဘူးလေ။ နေ့တိုင်း လှည်းရတာနော်။ အဲ့တော့ နေ့တိုင်း ကျမတို့က ဘာဖြစ်လဲ။ သန့်ရှင်းရေးဆိုတာ လုပ်ရတဲ့ အရာတွေ ရှိတယ်။ အဲ့တော့ ဒီနေ့ ကျမတို့ နှလုံးသားလည်း နေ့တိုင်း မင်္ဂလာရှိဖို့ ဘုရားကို ပေးရတယ်။ ကိုယ့်ရဲ့ နှလုံးကို နှုတ်ကပတ်တော်နဲ့ စောင့်ရှောက်ရပါတယ်။ အဲ့တော့ ကောင်းတဲ့မြေ ဖြစ်ပြီးတော့ ကောင်းတဲ့မြေမှာလည်း အစ ပြန်ကွာသေးတယ်နော်။ ကောင်းတဲ့မြေတော့ ကောင်းတဲ့မြေပဲ။ နံပါတ် 1 နှလုံးသွင်းမယ်။ အဲ့တော့ နှုတ်ကပတ်တော် ခံယူမယ့် နှလုံးသားက စိတ်နှလုံးက ကောင်းနေရမယ်နော်။ စိတ်နှလုံးကောင်းပြီဆိုရင် အကျိုးဖြစ်ထွန်းခြင်း ရောက်လာပြီ။ အစ 30 အစ 60 အစ 100 ပွားများခြင်းတွေ လာပြီနော်။ နှုတ်ကပတ်တော်ရဲ့ အကျိုး ခံစားရပြီ။ ဒါပေမဲ့ အစ ကွာသွားပါတယ်။ တချို့တွေကတော့ အစ 30 အသက်တာထဲမှာ အသီးသီးတယ်။ တချို့တွေက အစ 60 အသီးသီးတယ်။ တချို့တွေက အစ 100 အသီးသီးပါတယ်။ အသီးတော့ သီးတယ်။ သီးတဲ့အစက ကွာတာကို တွေ့ရတယ်။ အဲ့တော့ နှုတ်ကပတ်တော် ကြည့်တဲ့အခါမှာ မြေကတော့ ကောင်းတာပဲလေ။ သူ့မြေလည်း ကောင်းတယ်၊ ကိုယ့်မြေလည်း ကောင်းတယ်၊ သူ့မြေလည်း ကောင်းတာပဲနော်။ နှုတ်ကပတ်တော် ခံယူတဲ့အခါမှာ ဒီနေ့ ဒီမှာ ထိုင်နေကြတဲ့သူတွေ၊ ဒီမှာ နှုတ်ကပတ်တော် နားထောင်နေကြတဲ့ အရပ်ရပ်မှာ ရှိတဲ့သူတွေရဲ့ နှလုံးသား ကောင်းပြီဆိုပါစို့နော်။ ကောင်းတဲ့ နှလုံးသား၊ ကိုယ့်ရဲ့ နှလုံးသား ပြင်ဆင်ပြီးတော့ ကျမတို့ နားထောင်ကြတယ်။ ဒေသနာခေါ်တော့မယ်ဆိုရင်လည်း ပြောကြတယ်လေ။ စိတ်နှလုံးတံခါးကို ဖွင့်လျက်၊ ကျမတို့ အဲ့လို ပြောကြတယ်နော်။ စိတ်နှလုံးတံခါးကို ဖွင့်လျက်လို့ ဘာလို့ပြောလဲဆို စိတ်နှလုံးနဲ့ မှတ်ဖို့လိုလို့ ပြောတာဖြစ်တယ်။ ဟုတ်ပြီ။ အဲ့တော့ ကျမတို့ စိတ်နှလုံး ပြင်ဆင်ရတယ်။ နှလုံးသားကို ပြင်ဆင်ပြီးတော့ နားထောင်ရတယ်။ အဲ့တော့ နှုတ်ကပတ်တော် ကောင်းတဲ့မြေ ဖြစ်သွားပြီ။ ဒီနေ့ နားထောင်တဲ့သူအားလုံးရဲ့ မြေက ကောင်းတဲ့မြေ ဖြစ်သွားပြီ။ ဒါပေမဲ့ အချိန်တစ်ခု ရောက်လာတဲ့အခါကျရင်တော့ အစ ကွာသွားပြန်ရောနော်။ အဲ့တော့ ကျမလည်း နားထောင်တယ်၊ ကောင်းတဲ့မြေ၊ ကျမ နှလုံးသားကို အကောင်းဆုံး ပြင်ဆင်ပြီး နားထောင်တယ်။ တချို့သောသူလည်း နှုတ်ကပတ်တော်ကို တကယ် နှလုံးသားကို ပြင်ဆင်ပြီးတော့ နားထောင်တယ်။ ဒါပေမဲ့ အစ ကျမ အချိန်တစ်ခု ရောက်လာတဲ့အခါမှာ ကျမရဲ့ အသက်တာထဲမှာ အစ 30 အသီးသီးတယ်။ ဒါပေမဲ့ ကိုယ်နဲ့အတူတူ နားထောင်တဲ့ တစ်ယောက်ကိုကြည့်တော့ အစ 60 ဖြစ်နေတယ်။ နောက်တစ်ယောက်ကိုကြည့်တော့ အစ 100 ဖြစ်တယ်။ သူ့မြေလည်း ကောင်းတယ်၊ သူ့မြေလည်း ကောင်းတယ်၊ ကိုယ့်မြေလည်း ကောင်းတယ်။ ဘာကြောင့် အစတွေက ကွာသွားတာလဲနော်။ မြေကောင်းပြီးတော့ အစကွာတာလည်း ရှိပါတယ်။ အဲ့ဒါကတော့ ဘာကြောင့်လဲဆိုတော့ ဒီကနေ့ ဝိညာဉ်အရွယ်အစား ကွာလို့ ဖြစ်ပါတယ်။ တခါတလေကျ ကျမတို့က အသက်ကတော့ လူကြီးအရွယ်ပဲ၊ ဝိညာဉ်ရေးရာမှာ သူငယ်ဖြစ်နေတဲ့သူတွေ ရှိတယ်။ ဝိညာဉ်ရေးမှာ သူငယ်ဖြစ်တဲ့အခါမှာ ကျမတို့က နှုတ်ကပတ်တော်ရဲ့ အကျိုးကို အပြည့်အဝ မခံစားရဘူးနော်။ ဝိညာဉ်ရေးမှာ သူငယ်ဖြစ်နေ။ တချို့သော ခံယူတဲ့ နှလုံးသားက ကောင်းတော့ ကောင်းတယ်၊ နှုတ်ကပတ်တော် အပြည့် မခံယူလိုက်ဘူးနော်။ အဲ့တော့ ကျမတို့ ခံယူခြင်းမှာလည်း ဒီနေ့ ကျမတို့ ဘယ်လောက် ခံယူလဲ။ အစ 30 ဘိုးပဲ ခံယူတာလား၊ 60 ဘိုးပဲ ခံယူတာလား။ ဒေသနာကတော့ ဥပမာ 1 နာရီလောက် ဟောလိုက်တယ်။ ဒီ 1 နာရီစာ ဟောလိုက်တဲ့ နှုတ်ကပတ်တော်၊ 1 နာရီစာ သင်ပေးလိုက်တဲ့ နှုတ်ကပတ်တော်ထဲမှာ ဘယ်နှစပဲ ကျမတို့က နှလုံးသွင်းလိုက်လဲ။ အဲ့ဒီသွင်းတဲ့ အစလောက်ပဲ ခံစားရမှာ ဖြစ်တယ်နော်။ သူငယ်လို့ ပြောတဲ့အခါမှာ ဥပမာ Sunday school ကလေးတွေ အကြာကြီး သင်လို့မရဘူး။ Sunday school ကလေးတွေ၊ မူကြိုကလေးတွေ၊ သူတို့အသက်အရွယ်၊ သူတို့ရဲ့အချိန်၊ သူတို့က ဘယ်နှစ်နာရီပဲ ထိုင်နိုင်တယ်၊ ဘယ်နှစ်နာရီပဲ မှတ်နိုင်တယ်၊ ကျမတို့က အဲ့လိုရှိတယ်လေ။ အဲ့တော့ သူတို့မှတ်နိုင်တဲ့အချိန်လေးကို ကြည့်ပြီးတော့ ကျမတို့ သူတို့ သင်ပေးရတာ ဖြစ်တယ်။ တချို့သော ဝိညာဉ်ရေးရာမှာလည်း တချို့က လူကြီးတော့ လူကြီးပဲ၊ ခရစ်ယာန်အသက်တာကတော့ လူကြီးဖြစ်နေပြီ။ သို့သော်လည်းပဲ ဝိညာဉ်ရေးရာမှာကျတော့ သူက သူငယ်ပဲဖြစ်တဲ့အခါမှာ နှုတ်ကပတ်တော် အကုန်မစုပ်ယူနိုင်ဘူး။ ထိုင်တာတော့ အချိန်ပြည့် ထိုင်နေတာပဲ။ ဒါပေမဲ့ အကုန်လုံး နှလုံးမသွင်းနိုင်ဘူး။ သူ့ဝိညာဉ်အရွယ်အစားက အဲ့လောက် မစားနိုင်ဘူး။ ကလေးတစ်ယောက် စားနိုင်တဲ့ ပမာဏနဲ့ လူကြီး ဥပမာ ထမင်းအတူတူ စားကြတယ် ဆိုပါစို့။ ကလေးနဲ့ လူကြီး အတူစားတဲ့အခါမှာ တချို့သော ကလေးငယ်တွေနဲ့ တချို့သော လူကြီးတွေ အတူတူစားတဲ့အခါမှာ ကလေးရဲ့ စားနှုန်းနဲ့ လူကြီးရဲ့ စားနှုန်း မတူပါဘူး။ လူကြီးက တစ်ပန်းကန် ကုန်တဲ့အချိန်မှာ ကလေးက အဲ့တစ်ပန်းကန် တစ်ဝက်ပဲ ကုန်ကုန်ပါနော်။ ဘာကြောင့်လဲ။ သူ့ရဲ့ စားနိုင်တဲ့နှုန်းက သူ့ရဲ့ အဲ့လောက်ပဲ စားနိုင်တာ၊ သူ့အရွယ်နဲ့ သူက အဲ့လောက်ပဲ စားနိုင်တာ ဖြစ်တယ်။ ဒါကြောင့် ကျမတို့ ဝိညာဉ်ရေးရာမှာလည်းပဲ ခရစ်ယာန်သက်တမ်းတော့ ကြာပေမဲ့ ဝိညာဉ်ရေးရာမှာ သူငယ်ပဲ ဖြစ်နေမယ်ဆိုရင် နှုတ်ကပတ်တော် 1 နာရီ ခံယူတဲ့ နှုတ်ကပတ်တော် အကုန်လုံး ကျမတို့ မစုပ်ယူနိုင်ဘူး။ နာရီဝက်ပိုင်းပဲ စုပ်နိုင်ပြီး နောက်နာရီဝက်က ဘာတွေပြောသွားမှန်း ကျမတို့ သိတော့မှာ မဟုတ်ဘူး။ အဲ့တော့ နောက်နာရီဝက် ပြောတဲ့အရာလည်း နှုတ်ကပတ်တော် တရားအစစ်ပဲ။ သို့သော်လည်းပဲ အကျိုးမခံစားရတာက ဆက်ပြီးတော့ မစုပ်ယူနိုင်လို့ ဖြစ်တယ်။ အဲ့တော့ အစတော့ ကွာသွားမယ်။ ကောင်းတဲ့မြေနဲ့ ကောင်းတဲ့မြေပဲ။ ဒါပေမဲ့ အစကွာတဲ့အခါ ရှိပါတယ်။ နားမလည်ရင် ဟာ ငါတို့ နှုတ်ကပတ်တော် ခံယူတာချင်းတူတူ သူလည်းပဲ ဘာဖြစ်လဲ။ ဒီနှုတ်ကပတ်တော် ခံယူတယ်။ ငါလည်း ဒီနှုတ်ကပတ်တော် ခံယူတယ်။ ငါလည်း သူ့လို ကြိုးစားပြီး အသက်ရှင်တာပဲနော်။ ဒါပေမဲ့ ဘာကြောင့် သူ့ကျတော့ ဘုရားသခင်ရဲ့ ကျေးဇူးတော် ဘာလို့ ငါ့ထက် များတာလဲနော်။ သူ့ရဲ့အသက်တာ ဘာကြောင့် အားကျစရာ ဖြစ်တာလဲနော်။ စိတ်ရှည်ခြင်းမှာ သူ့ကို ငါ ဘာလို့ မမီတာလဲ။ ပေးကမ်းခြင်းမှာ ငါ သူ့ကို ဘာလို့ မမီတာလဲနော်။ ဆုတောင်းခြင်းမှာ ငါ သူ့ကို ဘာလို့ မမီတာလဲ။ ကျမ်းစာဖတ်ခြင်းမှာ ငါ ဘာလို့ သူ့လောက် မကြိုးစားနိုင်တာလဲ။ ကွာသွားပြီနော်။ အဲ့ဒီမှာ ကွာသွားပြီ။ ဒီကနေ့ ကျမတို့ တချို့သောသူတွေ ကျမ်းစာတစ်ခန်းတောင်မှ ကျမ်းစာအခန်း ဥပမာပေါ့ 119 ခုမြောက်သော ဆာလံဆို အရှည်ဆုံးပဲလေ။ 119 ခုမြောက်သော ဆာလံ အဲ့နေ့ဖတ်မယ်ဆို တချို့တွေက နှစ်ရက်ခွဲဖတ်တဲ့လူ ရှိတယ်။ ရှည်လွန်းလို့နော်။ တခါကျရင် ကျမတို့လည်း ဖြစ်ပါတယ်။ ကျမ်းစာဖတ်လို့ ကြည့်လိုက်တယ်။ ဒီနေ့ဖတ်ရမယ့် အခန်းကို ကြည့်လိုက်တယ်။ အော် တိုတယ်ဆို စိတ်ထဲမှာ နည်းနည်း ဝမ်းမြောက်သလိုပဲ။ ရှည်တယ်ဆို နည်းနည်း ပျင်းသလို ခံစားရတယ်။ အဲ့လိုမျိုးပေါ့နော်။ ဆိုတော့ တခါလေကျရင် ကျမတို့ရဲ့ အသက်တာထဲမှာ ကျမ်းစာဖတ်နှုန်းတောင်မှ တစ်ယောက်နဲ့တစ်ယောက် အားသန်ခြင်း မတူဘူး။ အခန်းကြီးရှည် အခန်းငယ် ရှည်သွားပြီဆိုရင် ဘာဖြစ်လဲ။ နှစ်ရက်ခွဲဖတ်တဲ့လူနဲ့နော်။ တခါလေကျရင် ဘာဖြစ်လဲ။ ရှည်လို့ မဖတ်တော့ဘဲနဲ့ တိုတဲ့ဟာပဲ လိုက်ရှာဖတ်တဲ့လူနဲ့ အဲ့လိုမျိုးပေါ့။ ဖတ်နှုန်းတောင်မှ ကွာသွားတယ်။ ဆုတောင်းနှုန်းလည်း ကွာ။ တချို့က ဆုတောင်းခြင်းအမှုကို ကဲ အတူတကွ ဆုတောင်းမယ်။ 15 မိနစ်စာ ဆုတောင်းချက် တချို့က 5 မိနစ်မှာ ပြီးသွားပြီ။ နောက်ထပ် ဘာတောင်းအောင်မှ မသိတော့ဘူး။ တချို့ကတော့ 15 မိနစ်တောင် မလောက်ဘူး။ သူ့ရဲ့ ဆုတောင်းရတဲ့အရာက ကျန်သေးတယ်။ နောက်ထပ် တောင်းချင်တာတွေ ရှိသေးတယ်။ အဲ့လို ကွာတာပေါ့။ ဒီနေ့ ကျမတို့ရဲ့ ဝိညာဉ်ရေးရာ level ဝိညာဉ်အရွယ်အစား ကွာတဲ့အခါမှာ ကျမ်းစာဖတ်နှုန်းတွေလည်း ကွာလာပြီ။ ဆုတောင်းတဲ့အရှိန်တွေလည်း ကွာလာတယ်။ ဘုရားကျောင်းမှာ ထိုင်တဲ့နှုန်းတွေလည်း ကွာလာတယ်။ တချို့က အချိန်ပြည့်ထိုင်တယ်၊ အချိန်ပြည့် စုပ်ယူနိုင်တယ်။ တချို့က အချိန်ပြည့်တော့ ထိုင်တယ်၊ အကုန်မစုပ်ယူနိုင်ဘူး။ သူက အဲ့လိုရှိတာနော်။ အဲ့တော့ ကျမတို့ရဲ့ ကောင်းတဲ့မြေနဲ့ ကောင်းတဲ့မြေပဲ။ အားလုံးကတော့ နှလုံးသား ကောင်းကောင်းလေး ပြင်ဆင်ပြီးတော့ နှုတ်ကပတ်တော် ခံယူကြပါတယ်။ ဒါပေမဲ့ အသီးအပွင့်တွေ ကွာသွားတာကတော့ စုပ်ယူအား မတူတာ။ စုပ်ယူအား ဘာလို့ ကွာသွားလဲဆို ဝိညာဉ်အရွယ်အစား ကွာပါတယ်။ ကျမ်းစာထဲမှာ ဝိညာဉ်အရွယ်အစား ပြောထားတာလေး ဖတ်ပေးမယ်။ ရှင်ယောဟန်ဩဝါဒစာ ပထမစာစောင်၊ ရှင်ယောဟန်ဩဝါဒစာ ပထမစာစောင် အခန်းကြီး 2၊ ရှင်ယောဟန်ဩဝါဒစာ ပထမစာစောင် အခန်းကြီး 2 အပိုဒ်ငယ် 13၊ 14 ကို ဖတ်ချင်ပါတယ်လို့။ ရှင်ယောဟန်ဩဝါဒစာ ပထမစာစောင် အခန်းကြီး 2 အပိုဒ်ငယ် 13၊ 14 မှာ အဘတို့၊ သင်တို့သည် ရှေးဦးစွာကပင် ရှိတော်မူသောသူကို သိသောကြောင့် သင်တို့အား ငါရေး၍ပေးလိုက်၏။ လူပျိုတို့၊ သင်တို့သည် မာရ်နတ်ကို အောင်သောကြောင့် သင်တို့အား ငါရေး၍ပေးလိုက်၏။ သူငယ်တို့၊ သင်တို့သည် ခမည်းတော်ကို သိသောကြောင့် သင်တို့အား ငါရေး၍ပေးလိုက်၏။ အဘတို့၊ သင်တို့သည် ရှေးဦးစွာကပင် ရှိတော်မူသောသူကို သိသောကြောင့် သင်တို့အား ငါရေး၍ပေးလိုက်ခဲ့ပြီ။ လူပျိုတို့၊ သင်တို့သည် ခွန်အားနှင့်ပြည့်စုံ၍ ဘုရားသခင်နှုတ်ကပတ်တော်၌ မှီဝဲဆည်းကပ်သဖြင့် မာရ်နတ်ကို အောင်သောကြောင့် သင်တို့အား ငါရေး၍ပေးလိုက်ပြီ။ ဆိုတော့ ဒီမှာ အရွယ်သုံးစားကို ဖော်ပြထားတာ တွေ့ရတယ်။ အဘတို့တဲ့၊ အဘတို့ဆိုတာ သူက အသက်ကြီးတဲ့လူ ပြောတာမဟုတ်ဘူး၊ ဝိညာဉ်အရွယ်အစားကို ပြောတာဖြစ်တယ်။ ဝိညာဉ်ရေးရာမှာ ဥပမာပေါ့ ဒီအသင်းတော်ရဲ့ ဆရာတော် ဆရာအဲလောလက အသက်ရွယ်ရ ဒီအသင်းတော်ထဲမှာ အသင်းတော်လူကြီးတွေ သူ့ထက် အသက်ကြီးကြီးမှာပဲနော်။ ဒါပေမဲ့ အသင်းတော်ရဲ့ ပုံစံနဲ့ ကြည့်မယ်ဆို သူက အသင်းတော်ရဲ့ ဝိညာဉ်ဖခင် ဖြစ်သွားပြီ။ အသင်းတော်မှာရှိတဲ့ သူ့ထက် အသက်ကြီးတဲ့လူကလည်း ဘာဖြစ်လဲ။ အသက်တော့ ကြီးမယ်။ အသင်းတော်အခြေအနေနဲ့ ကြည့်မယ်၊ ဝိညာဉ်အခြေအနေနဲ့ ကြည့်မယ်ဆို ဒါ ဝိညာဉ်အဘအရွယ် ဖြစ်နေတယ်။ အဲ့လိုမျိုးပေါ့။ သူက အသက်ကို ပြောတာမဟုတ်ဘူး။ ဝိညာဉ်ရေးရာ ဦးဆောင်ခြင်းနဲ့ ဒီနေ့ ဝိညာဉ်ရေးရာ တိုးတက်ခြင်းကို ပြောတာဖြစ်တယ်။ ဒါကြောင့် ဝိညာဉ်ဖခင်၊ အသင်းတော်ရဲ့ ဝိညာဉ်ဖခင် ဖြစ်တဲ့အတွက် အသင်းတော်မှာ ရွယ်စုံစိုက်စုံရှိမယ်။ 70 ကျော်ရှိမယ်၊ 80 ကျော်ရှိမယ်၊ 60 ကျော်ရှိမယ်။ သူ့ထက်ကြီးတဲ့လူနော်၊ အရွယ်တူလေးတွေ ရှိမယ်၊ ငယ်တဲ့လူ ရှိမယ်။ အဲ့ဒါတွေအားလုံး နှုတ်ကပတ်တော်နဲ့ တည်ဆောက်ပေးတဲ့ ခေါင်းဆောင်ဖြစ်တဲ့အခါမှာ သူ့ရဲ့ level က အသင်းသူအသင်းသားတွေရဲ့ ဝိညာဉ်ဖခင် ဖြစ်သွားပြီ။ အဲ့လိုမျိုးပေါ့။ ဆိုတော့ သူက အသက်ကို လိုက်ပြီးတော့ အဘတို့လို့ ပြောမှာမဟုတ်ဘူး။ ဝိညာဉ်ရေးရာ ဦးဆောင်နိုင်ခြင်းကို ကြည့်ပြီးတော့ အဘတို့လို့ ခေါ်တာဖြစ်တယ်။ နောက်တစ်ချက် လူပျိုတို့လို့ ဒီမှာ သုံးထားတယ်။ ဝိညာဉ်ရေးရာမှာ လူပျို။ အဘတို့ဆိုတဲ့အရွယ်ကကျတော့ ဝိညာဉ်ရေးရာမှာ သူများကိုလည်း ဦးဆောင်နိုင်တယ်၊ သူများကိုလည်း ပြန်ပြီးတော့ နှုတ်ကပတ်တော် တည်ဆောက်ပေးနိုင်တယ်။ နောက်ပြီးတော့ ဦးဆောင်ဦးရွက်မှုကိုလည်း ပြုနိုင်တယ်။ တာဝန်ယူမှု၊ တာဝန်ခံမှုကိုလည်း လုပ်နိုင်တယ်။ အိမ်ထောင်မှာရှိတဲ့ ဖခင်တွေလိုပေါ့။ ဖခင်တစ်ယောက်ဖြစ်တဲ့အခါမှာ အိမ်ထောင်ရဲ့ စားရေးသောက်ရေးကိုလည်း တာဝန်ယူနိုင်သလို မိသားစုကိုလည်း မားမားမတ်မတ် ကာကွယ်ပေးနိုင်တယ်။ အေး ဖခင်၊ ဒါ ဖခင်ပဲ။ ဒါပေမဲ့ အိမ်ထောင်မှာရှိတဲ့ မိခင်တို့ ကလေးတို့ကကျတော့ ဘာဖြစ်လဲ။ ဖခင်လောက်တော့ အဲ့လောက်ထိ မလုပ်နိုင်။ အရေးကြောင့်ဆိုရင် ဘယ်မှာလဲ နင်တို့အဘ၊ အေး အဲ့လို ရှာရတယ်။ ဘယ်မှာလဲ နင်တို့အမိုး၊ အဲ့လို ရှာရတယ်နော်။ ဆိုတော့ ဒီနေ့ ကျမတို့ရဲ့ အသက်တာထဲမှာ ဝိညာဉ်ရေးရာမှာ အဘလို့ ဘုရားပြောတဲ့လူက ဝိညာဉ်ရေးရာမှာ ဦးဆောင်ဦးရွက်လုပ်နိုင်တဲ့လူ၊ သူတစ်ပါးကို ကောင်းကောင်း ပြန်လည်တည်ဆောက်ပေးနိုင်တဲ့လူ၊ တာဝန်ယူမှု တာဝန်ခံမှု လုပ်နိုင်တဲ့အရွယ် ရောက်သွားပြီ။ အဲ့ဒါ အဘလို့ ခေါ်တာဖြစ်တယ် ဝိညာဉ်ရေးရာမှာ။ လူပျိုကျတော့ လူပျိုအရွယ်ကျတော့ ဝိညာဉ်ရေးရာမှာ လူပျိုအရွယ်ကျတော့ ဘုရားကျောင်းတက်ဖို့ သူ့ကို ပြောစရာမလိုတော့ဘူး။ ကျမ်းစာဖတ်ဖို့ သူ့ကို ပြောစရာမလိုတော့ဘူး။ သူက နှုတ်ကပတ်တော် မှီဝဲဆည်းကပ်သဖြင့် မာရ်နတ်ကို အောင်တယ်လို့ ပြောတယ်။ ဝိညာဉ်ရေးရာမှာ လူပျိုအရွယ်က ကျမ်းစာဖတ်ရမယ်ဆိုတာကို သူ့ကိုယ်သူ သိတယ်။ ပြီးတော့ ဆုတောင်းခြင်းမှု၊ ကျမ်းစာဖတ်ခြင်းမှု၊ ပေးကမ်းခြင်းမှု၊ ဘုရားကျောင်းတက်ခြင်းအမှုကို သူများတိုက်တွန်းစရာမလို၊ သူ့အသိစိတ်နဲ့သူ ဘာဖြစ်လဲ။ လုပ်တတ်တဲ့အရွယ်ကို လူပျိုအရွယ်လို့ ခေါ်တာဖြစ်တယ်။ အဲ့လိုအရွယ်မှာကျတော့ သူက ဘာထူးခြားမှုရှိလဲဆိုတော့ မာရ်နတ်ကို အောင်တယ်တဲ့။ သူက နှုတ်ကပတ်တော် အမြဲတမ်း မှီဝဲဆည်းကပ်တဲ့အတွက် မာရ်နတ်ကို အောင်တယ်ဆိုပြီးတော့ ပြောပါတယ်။ အဘအရွယ်ကကျတော့ ကိုယ်တိုင်လည်း နှုတ်ကပတ်တော် စားသုံးနိုင်တယ်၊ သူတစ်ပါးကိုလည်း တည်ဆောက်ပေးနိုင်တယ်။ လူပျိုအရွယ်ကကျတော့ ကိုယ်ကိုယ်တိုင် ဒီနှုတ်ကပတ်တော်နဲ့ အသက်ရှင်ဖို့နော်၊ ဒီနေ့ ဘုရားရဲ့ နှုတ်ကပတ်တော်ထဲမှာ သွန်သင်တဲ့အရာတွေ ဝန်ခံဖို့အတွက် သူကိုယ်တိုင်တော့ ဘာဖြစ် လုပ်တတ်ပြီ။ သူများကိုတော့ ကောင်းကောင်းတော့ မတည်ဆောက်ပေးတတ်ဘူး။ တတ်သလောက် မတ်သလောက်တော့ သူပြောနိုင်တာတော့ ရှိတယ်။ ဦးဆောင်ဦးရွက်မှုတော့ သူမလုပ်နိုင်သေးဘူး။ ဒါ အဘအရွယ်မဟုတ်တဲ့အတွက် ကိုယ်တိုင်တော့ ရပ်တည်နိုင်သွားပြီနော်။ လူပျိုအရွယ်၊ ဝိညာဉ်ရေးရာမှာ လူပျိုအရွယ်တော့ ကိုယ်တိုင်ရပ်တည်နိုင်သွားပြီ။ တခါတလေကျရင် ကိုယ့်ကို ဆုတောင်းပေးမယ့် အမှုတော်ဆောင် မရှိရင်လည်း အို ရတယ်၊ ဒီအမှုတော် ငါ့ဘာငါ ဆုတောင်းလိုက်မယ်။ အေး အဲ့လို ရပ်တည်နိုင်သွားပြီ။ တချို့ကျတော့ မဟုတ်ဘူး။ ကိုယ့်ဘာကိုယ်လည်း ဆုတောင်းခြင်းနဲ့ မဖြတ်ကျော်နိုင်သေးဘူး။ သူငယ်အရွယ်တွေကျတော့ အရာရာ ကျမ်းစာဖတ်ဖို့လည်း တိုက်တွန်းရတယ်။ ဘုရားကျောင်းတက်နော်၊ ဒီတစ်ပတ် ပွဲတော်နော်၊ လိုက်ပြောနေရတယ် မကြီးမငယ်ကြီးတွေနဲ့နော်။ တချို့တွေက ဘာဖြစ်လဲ၊ အဲ့လိုလိုက်ပြီး နှိုးဆော်မှ ဘုရားကျောင်းရောက်လာတဲ့လူ ရှိတယ်နော်။ အဲ့တော့ ဒီနေ့ ကျမတို့က သူငယ်အရွယ်တွေကျတော့ ဘုရားကျောင်းတက်ဖို့လည်း သတိပေးရတယ်၊ ကျမ်းစာဖတ်ဖို့လည်း သတိပေးရတယ်နော်။ တော့ မာရ်နတ်ကနေလည်း သူ့ကို ကာကွယ်ပေးရတယ်နော်။ သူငယ်အရွယ်တွေကျတော့ ပြောပြမှ လုပ်တတ်တယ်။ အဲ့ဒါ သူငယ်အရွယ်။ ခိုင်းမှ လုပ်တတ်တယ်။ အဲ့ဒါ သူငယ်အရွယ် ဖြစ်သွားပြီနော်။ သူငယ်အရွယ်မှာကျတော့ အန္တရာယ်တော့ ရှိတာပေါ့နော်။ သွေးဆောင်ခြင်းတွေ အန္တရာယ်ရှိတယ်။ မာရ်နတ်ရဲ့ တိုက်ခိုက်ခြင်းတွေ အန္တရာယ်ရှိတယ်။ ဒါပေမဲ့ သူ့မှာတော့ အဆ 30 တော့ အကျိုးခံစားရတယ်။ သူက ပြောရင်လုပ်တဲ့အတွက် အဲ့ဒီလုပ်တဲ့အချိန်တိုင်းမှာ သူ အကျိုးခံစားရ၊ အဆ 30 ပေါ့ သူကတော့နော်။ အဲ့တော့ ဒီနေ့ ကျမတို့ ဝိညာဉ်ရေးရာမှာ ဘယ်အရွယ်ရောက်ပြီလဲ။ ဒီကနေ့ နားထောင်ရင်းနဲ့ ကိုယ့်ကိုယ် သဘောပေါက်မှာ ဖြစ်တယ်။ ဒီနေ့ ကိုယ့်ဘာကိုယ် ဝိညာဉ်မှာ ရပ်တည်နိုင်ပြီလား။ သူများကိုတော့ မတည်ဆောက်ပေးတတ်ဘူး၊ ကိုယ့်ဘာကိုယ်တော့ မလဲအောင် ရပ်တည်နိုင်။ ဒါဆို လူပျိုအရွယ် ဖြစ်ပြီ။ ကိုယ့်ကိုယ်ကိုယ်လည်း မလဲအောင်လည်း ရပ်တည်နိုင်အောင်သာမက သူတစ်ပါးကိုလည်း တည်ဆောက်ပေးနိုင်ပြီ၊ ဦးဆောင်ဦးရွက်လည်း လုပ်နိုင်ပြီနော်။ ကောင်းကောင်းလေးလည်း ဘာဖြစ်လဲ၊ ရပြီဆိုရင်တော့ အဘအရွယ်ပေါ့။ သူငယ်အရွယ်ကျတော့ ဦးဆောင်ဦးရွက်လည်း မလုပ်နိုင်ဘူး၊ ကိုယ်တိုင်လည်း မရပ်တည်နိုင်ဘူး။ ခိုင်းရင်လုပ်တယ်၊ ပြောတိုက်တွန်းနှိုးဆော်ရင်တော့ လိုက်လုပ်တယ်။ အဲ့ဒါ သူငယ်အရွယ်နော်။ အဲ့ဒါ ကောင်းသောမြင်မှနော်။ တချို့က သူငယ်အရွယ် ကောင်းတဲ့မြင်မဟုတ်တဲ့အတွက် လာနော်ပြော ဟုတ်ကဲ့ဆို မပေါ်လာတော့ဘူး။ အဲ့ဒါ ကောင်းသောမြင်မဟုတ်ဘူးနော်။ ဖတ်နော်၊ ကျမ်းစာဖတ်နော်၊ ဟုတ်ကဲ့ဆို မဖတ်တော့ဘူး။ အဲ့ဒါ ကောင်းသောမြင်မဟုတ်ဘူး။ ကောင်းသောမြင်တော့ ဟုတ်တယ်။ သူငယ်အရွယ်တွေက ပြောလိုက်တဲ့အခါမှာ လုပ်တယ်။ သူက ပြောမှ သူက လုပ်တတ်တဲ့အရွယ်၊ သူငယ်အရွယ်ကိုနော်။ သင်ပေးမှ သူက ပြောတတ်တာ။ အဲ့ဒါ သူငယ်အရွယ်နော်။ ဝိညာဉ်ရေးမှာ အရွယ်က အဲ့လိုရှိပါတယ်။ ဒါကြောင့်မလို့ ကောင်းတဲ့မြေတော့ ဖြစ်ရမယ်။ ကောင်းတဲ့မြေထဲမှာ ဝိညာဉ်ရေးမှာ သူငယ်တွေက ပြောရင် နားထောင်ပါတယ်။ လူပျိုတွေက ပြောစရာမလိုဘူး။ ကိုယ့်ဘာကိုယ် ရပ်တည်နိုင်တယ်။ ကိုယ့်ဘာကိုယ် ဘာဖြစ်လဲ၊ တိုက်နိုင်တယ်။ သူများကိုတော့ ဦးစီးဦးဆောင် မလုပ်နိုင်ပေမဲ့ ဝိညာဉ်ရေးမှာ ကိုယ့်ကိုယ်ကိုယ် ရပ်တည်နိုင်တယ်။ အဘအရွယ်တွေကတော့ ကိုယ့်ကိုယ်ရပ်တည်နိုင်အောင်သာမက သူတစ်ပါးကိုပါ ဒီနေ့ ဆွဲခေါ်နိုင်တယ်၊ တည်ဆောက်ပေးနိုင်တယ်၊ ဦးဆောင်ဦးရွက် လုပ်နိုင်တယ်။ အဲ့ဒါက အဘအရွယ်လို့ ခေါ်ပါတယ်။ ဒါကြောင့်မလို့ ဒီဝိညာဉ်ရေးရာမှာ အဲ့လိုအရွယ်အစား ကွာသွားတဲ့အတွက် ကောင်းတဲ့မြေမှာလည်း အဆ 30၊ 60၊ 100 ကွာသွားတာ ဖြစ်ပါတယ်။ တခါလေကျရင် ကျမတို့တွေက ဒီကျမ်းစာမှာက အဆ 30၊ 60၊ 100 ဆိုတာက နှုတ်ကပတ်တော် ခံယူပြီးတော့ ပြန်လည်အကျိုးခံစားရတဲ့အရာ ပြောတာဖြစ်ပါတယ်။ အလှူငွေနဲ့ဆိုင်တဲ့အရာ မဟုတ်ဘူး။ အစားအသောက်နဲ့ဆိုင်တဲ့အရာ မဟုတ်ပါဘူး။ တခါလေကျရင် ကျမတို့တွေက နားမလည်တဲ့အခါမှာ အစားအသောက်အတွက် ဆုတောင်းခိုင်းတာ၊ ဒီအိမ်ထောင်မိသားစုက စေတနာစိတ်နဲ့ ကျွေးတဲ့အတွက် ကျွေးမွေးပြီးတော့ ကုန်ခန်းသွားတဲ့အရာ အဆ 30၊ 60၊ 100 ပြန်ပေးပါ။ အဲ့ နှုတ်ကပတ်တော် အဲ့ဒါမဟုတ်။ အဲ့အဆ 30၊ 60၊ 100 ဆိုတာက ဒီနေ့ ကျမတို့ ကျွေးမွေးလိုက်တဲ့အရာ ပြန်ရဖို့ ပြောတာမဟုတ်ဘူး။ ကျမတို့ ပေးလှူလိုက်တဲ့အရာ ပြန်ရဖို့ ပြောတာမဟုတ်ဘူး။ နှုတ်ကပတ်တော်ရဲ့ အကျိုးကို ပြောတာဖြစ်တယ်။ နှုတ်ကပတ်တော် ခံစားခြင်းရဲ့ ဘာဖြစ်လဲ၊ ခံယူနှုန်းပေါ်မှာ မူတည်ပြီးတော့ အသက်တာ အသီးသီးခြင်း အဲ့ဒါကို ပြောတာဖြစ်ပါတယ်နော်။ ကောင်းချီးမင်္ဂလာကတော့ ကျမတို့ စေတနာစိတ်နဲ့ ပေးလှူတဲ့အခါမှာ ဘုရားသခင်က ပြည့်လျက် သိပ်လျက် လျှံလျက် သူ အလုပ်ပြန်လုပ်ပါတယ်။ အဆနဲ့ ဘုရားက အလုပ်လုပ်တာ မဟုတ်ပါဘူးနော်။ ကောင်းချီးမင်္ဂလာကျတော့ အဆနဲ့ အလုပ်လုပ်တာ မဟုတ်ဘူး။ ဝိညာဉ်ရေးကျတော့ အဆနဲ့ ပြန်ခံစား။ ကောင်းချီးမင်္ဂလာကျ စေတနာစိတ်ရှိရင် ဥပမာပေါ့ ကျမတို့က ကောင်းချီးမင်္ဂလာကျတော့ ကျမတို့က ပိုခံစားရတာ ရှိတယ်လေ။ ဟုတ်တယ်မလား။ မုန့်ငါးလုံးနဲ့ ငါးနှစ်ကောင် ပေးလိုက်တာ မုန့်ငါးလုံးနဲ့ ငါးနှစ်ကောင်ပဲ။ ဒါပေမဲ့ ဘုရားက လူ 5000 မကနော်၊ ပညာရှင်တွေ တွက်ချက်တဲ့အခါမှာ 2000 နီးပါးလောက် ခံစားလို့ရတဲ့အရာ၊ ဒါ ဘုရားက ပွားပေးတာ။ ဒါကကျ သူ့ရဲ့ ပေးလှူခြင်း ပွားပေးလိုက်တာ ဖြစ်တယ်ပေါ့နော်။ ဒီနေ့ ကျမတို့ရဲ့ အသက်တာထဲမှာ သူ့ရဲ့ ပေးလှူခြင်းက အဆ 30၊ 60၊ 100 ပွားလာတာ မဟုတ်ဘူး။ သူ့ရဲ့ ပေးလှူခြင်း မုန့်ငါးလုံးနဲ့ ငါးနှစ်ကောင်ပဲ ပွားသွားတာ မနည်းမနောကြီးပဲ။ ပေးလှူခြင်းရဲ့ အဆကျတော့ အကန့်အသတ်မရှိ ဘုရားက ပွားများစေပါတယ်။ ဒါပေမဲ့ ဝိညာဉ်ရေးရာမှာ နှုတ်ကပတ်တော် ခံယူခြင်းကတော့ အဆနဲ့ လာတာဖြစ်တယ်။ ဝိညာဉ်အရွယ်မတူရင် အဆကွာသွားပါတယ်။ ပေးကမ်းခြင်းမှာတော့ ကလေးပဲ နင်က ကလေးမို့လို့ နင့်ရဲ့ ပေးလှူခြင်းကို ငါ နည်းနည်းပဲ ပြန်ပေးမယ်လို့ ပြောတဲ့ ဘုရားတော့ မဟုတ်ဘူး။ နင်က 200 ပဲ ထည့်တဲ့အတွက် နင့်ကို နည်းနည်းပဲ ပြန်ပေးမယ်လို့ ပေးတဲ့ ဘုရား မဟုတ်ဘူး။ သူက 200 ပဲ ထည့်မယ်၊ ဟို ဘာလဲ၊ ကျမ်းစာထဲမှာ ကျမတို့ ဒီမုဆိုးမရဲ့ ဒင်္ဂါးနှစ်ပြား၊ နင်က မုဆိုးမလည်း ဖြစ်တယ်၊ လှူတာလည်း နည်းနည်းလေးပဲ ဖြစ်တယ်ဆိုပြီးတော့ အနိမ့်ဆုံးနဲ့ ဘာဖြစ်လဲ၊ နည်းနည်းပဲ ပြန်ပေးမယ်လို့ ပြောတာ မဟုတ်ဘူး။ ချီးမွမ်းတောင် ခံလိုက်ရတယ်နော်။ ပေးလှူခြင်းကကျတော့ စေတနာစိတ်နဲ့ ပေးလှူသမျှအရာအားလုံးကို အဆနဲ့ အဆမက ပြန်ပေးတဲ့ ဘုရားဖြစ်တယ်နော်။ အဲ့ဒီ ဒင်္ဂါးနှစ်ပြား ပေးတဲ့လူလည်း အဆအများကြီး ပြန်ခံစား။ ဒါဆို သူက ဒင်္ဂါးနှစ်ပြားပဲ ပေးတဲ့အတွက် နှစ်ပြားနဲ့တန်တဲ့အရာပဲ ပြန်ပေးမှာပေါ့လို့ ပြောတဲ့ ဘုရား မဟုတ်ဘူး။ ပေးလှူခြင်း ဒီအဆ 30၊ 60၊ 100 ဆို ပေးလှူခြင်းနဲ့ ဆက်ဆိုင်တဲ့ ဆုတောင်းချက် မဟုတ်ဘူး။ နှုတ်ကပတ်တော်နဲ့ ဆက်ဆိုင်တဲ့ အဆတိုးခြင်း ဖြစ်တယ်။ ပေးလှူခြင်းကကျတော့ ဘုရား အဲ့လို မဟုတ်ဘူး။ ဒီနေ့ နည်းနည်းပေးတဲ့လူ နည်းနည်းပဲ ပြန်ပေးမယ်လို့ ပြောတာ မဟုတ်ပါဘူးနော်။ ဒါကြောင့် ပေးကမ်းခြင်းကတော့ ကိုယ်တတ်နိုင်သလောက် ကိုယ်စေတနာစိတ်နဲ့ တတ်နိုင်သလောက် ပါဝင်တဲ့အရာပေါ်မှာ အရာကို ကြည့်ပြီးတော့ ဘုရားက ဆထက်တပို အများကြီး ပေးတာ ဖြစ်တယ်။ ဥပမာပေါ့၊ ဆယ်ဖို့တစ်ဖို့ဆိုရင် ကောင်းကင်တံခါးဖွင့်လို့ ကောင်းချီးအကုန်အစင် သွန်းလောင်းမယ်။ ဒါ အကန့်အသတ်တောင် မရှိတော့ဘူး။ နင်တို့ ဆယ်ဖို့တစ်ဖို့ပေးရင် ငါ အဆ 60၊ 30၊ 100 ပေးမယ်နော်လို့ မပြောဘူးနော်။ ကောင်းကင်တံခါးဖွင့်လို့ ကောင်းချီးကုန်စင်။ ဒီနေ့ ဆယ်ဖို့တစ်ဖို့ လာပေးတဲ့လူ 10,000 ဟုတ်ရင်ဟုတ်မယ်၊ 1 သိန်းဟုတ်ရင်ဟုတ်မယ်၊ မတူကြဘူးလေ တစ်ယောက်နဲ့တစ်ယောက်နော်။ 1 သိန်းပေးတဲ့လူကိုလည်း ကတိတော်က ကောင်းကင်တံခါးဖွင့်လို့ ကောင်းချီးကုန်စင်ပဲ။ 1000 ပဲ၊ ဒီနေ့ ငါရတာ 10,000၊ 10,000 နဲ့ 1000 ဆယ်ဖို့တစ်ဖို့ ပေးလိုက်တယ်။ အဲ့ဒီ နင်ကတော့ ဆယ်ဖို့တစ်ဖို့ 1000 ပဲ ဖြစ်တဲ့အတွက် ကောင်းကင်တံခါးမဖွင့်လို့ ကောင်းကင်တံခါးဖွင့်လို့ ကောင်းချီးအကုန်အစင် မရအောင် မင်း 30 ပဲ ရမယ် မပြောဘူးနော်။ ဆိုတော့ ဒီအဆ 30၊ 60၊ 100 ဆိုတာ ပေးလှူခြင်းနဲ့ ဆက်ဆိုင်တဲ့ ဆုတောင်းချက်မှာ မသုံးရပါဘူး။ ပေးလှူခြင်းနဲ့ ဆက်ဆိုင်တဲ့အရာမှာတော့ ဘုရားသခင်က ဘာဖြစ်လဲ၊ အဲ့လိုမျိုး ပြောတာ မဟုတ်ဘူး။ အခု အဆ 30၊ 60၊ 100 ဆိုတာက နှုတ်ကပတ်တော် ခံယူပြီးတော့ အသက်တာထဲမှာ သက်သေပြန်ရတဲ့အရာ ဖြစ်တယ်။ နှုတ်ကပတ်တော် နားထောင်ခြင်းတော့ အတူတူပဲ။ သူ့ကို ကြည့်လိုက်လဲ သူ့လောက် ဘုရားကျောင်းတက်တာ သူပဲ၊ သူ့လောက် စိတ်မရှည်တာ သူပဲ။ အေး အဲ့ဒါ သူ အသီးမသီးဘူး၊ အဆပွားနှုန်း နည်းတာနော်။ နားထောင်တာကြာ၊ သူ နှုတ်ကပတ်တော်တွေ နားထောင် နှလုံးသွင်းတယ်၊ ကောင်းတဲ့မြင် ဖြစ်တဲ့အတွက် ဟော သူ အရင်တုန်းက အဲ့လောက် စိတ်မရှည်ဘူး၊ သူ အခု စိတ်ရှည်လာတယ်။ ကိုယ့်ကိုယ်ကိုလည်း သိနော်၊ သူများပြောမှ မဟုတ်၊ ကိုယ့်ကိုယ်ကိုလည်း သိတယ်။ တချို့တွေ ပြောလေ၊ ငါ အရင်စိတ်နဲ့ဆိုရင်၊ သူတို့ အရင်စိတ်က အခုစိတ်နဲ့ မတူတဲ့ဟာကို သူတို့ ပြောတာလေ။ ငါ အရင်စိတ်နဲ့ဆိုရင် ထလုပ်လိုက်ပြီလို့၊ ငါ အရင်စိတ်နဲ့ဆိုရင်တော့ ဘာဖြစ်လဲ၊ ငါ လက်ပါလိုက်ပြီလို့ စသဖြင့် ပြောတယ်လေ။ အခု အရင်စိတ် မဟုတ်တော့ဘူး။ အခုက ဘာဖြစ်လဲ၊ အရင်စိတ်တုန်းကတော့ ဘာဖြစ်လဲ၊ မပြောနဲ့၊ ပြောတာနဲ့ ကိုယ်က ပြန်ပြီးတော့ တုံ့ပြန်ပြီးသား။ အခုစိတ်ကကျတော့ ဘာဖြစ်လဲ၊ သည်းခံသွားတယ်။ အေး အဲ့လိုမျိုးပေါ့။ အဲ့ဒါကကျတော့ သူဒီ နှုတ်ကပတ်တော်ရဲ့ အကျိုးကို သူ ပြန်ခံစားရတာ ဖြစ်တယ်ပေါ့နော်။ အဲ့တော့ ဒီမှာရှိတဲ့ ကျမတို့ရဲ့ အသက်တာသီးမှာ ဘုရား စကားပြောနေပါတယ်။ ဘုရားသခင်ကတော့ သူ စကားပြောတဲ့အရာလည်း သစ္စာစကားဖြစ်တယ်။ တာဝန်ယူမှု တာဝန်ခံမှုရှိတဲ့ စကားဖြစ်တယ်။ ဖတ်ပြီးတော့ ဘာလို့ အကျိုးမခံစားရလဲ။ ဒီနေ့ တရားဟောချက်တွေ အများကြီး နားထောင်ပြီး ဘာလို့ မခံစားရတာလဲ။ ဘာလို့ ငါ့အသက်တာ မပြောင်းလဲလာတာလဲ။ ဘာလို့ ငါ့အသက်တာ 2023 ကလည်း ဒီလိုပဲ၊ 2024 မှာလည်း ငါ့အသက်တာ ဒီလိုပဲ။ 2023 ကလည်း ငါ စိုးရိမ်၊ တအား စိုးရိမ်တတ်တာ။ 2024 မှာ စိုးရိမ်စရာ degree ပိုတိုးလာတယ်။ တချို့တွေက မလျော့သွား တိုးလာတယ်။ 2023 တုန်းကလည်း ငါ့ရဲ့အသက်တာက ဘာဖြစ်လဲ။ ဒီလိုပဲ။ 2023 မှာလည်း ဘုရားကောင်းမြတ်ခြင်းကြောင့် ငါမပြောတတ်ဘူး။ 2024 ရောက်လာတော့ ပြောတတ်မလားဆို မပြောတတ်ဘူး။ ပြောခိုင်းရင် ထွက်ပြေးကြပြီ။ ဆုတောင်းခိုင်းရင် ပျောက်သွားပြီ။ သက်သေခံခိုင်းရင် ပျောက်သွားပြီ။ ဘာဖြစ်လဲ။ အသီးမသီးလာဘူး။ သူတို့ နှုတ်ကပတ်တော် နားမထောင်ဘူးလား။ နားထောင်တယ်။ မကြားဘူးလား။ ကြားတယ်။ ဘာကြောင့် အသီးအပွင့်မရှိလဲ။ သူတို့ နှလုံးလည်း မသွင်းဘူး။ ကောင်းတဲ့မြေအဖြစ်လည်း နှလုံးသားကလည်း ကောင်းတဲ့မြေအဖြစ် မပြုပြင်ထားတဲ့အခါမှာ နှုတ်ကပတ်တော် အကျိုးမခံစားတာ ဖြစ်တယ်။ ဒါကြောင့် ကျမတို့ အသက်တာထဲမှာ နှုတ်ကပတ်တော် ခံယူပြီးတော့ တစ်နှစ်ထက်တစ်နှစ် ကျမတို့ရဲ့ သက်သေတွေ ရှိရမယ်နော်။ အသီးသီးရမယ်နော်။ အဲ့တော့ သူငယ်အရွယ်ဖြစ်လဲ သူ့ကိုကြည့်လိုက် အဆ 30 ပေါ့။ အော် သူ့ရဲ့ဝိညာဉ်က သူငယ်အရွယ်မို့လို့ အဆ 30 လေး သူ သက်သေပြန်ထူလာတယ်။ 60၊ 100 စသဖြင့်ပေါ့နော်။ အသက်တာအသီးသီး အဲ့လိုတိုးပွားဖို့ ဘုရားခင်က အလိုရှိပါတယ်။ နှုတ်ကပတ်တော်ကို ခံယူပြီးတော့ တကယ်အကျိုးခံစားချင်တယ်ဆိုရင် နှလုံးသွင်းပါ။ စာအုပ်လေးနဲ့လည်း မှတ်ပါ။ ကိုယ့်ရဲ့နှလုံးသားကို ဘုရားကိုပေးပါ။ အမြဲတမ်း ပြုပြင်ခံပါ။ ဒီနေ့ နှလုံးသားမြေကောင်းမှ ကြားရတဲ့ နှုတ်ကပတ်တော်အကျိုးကို လက်တွေ့ခံစားရမယ်။ အဲ့တော့ တခါတလေကျရင် ကျမတို့ မပြောင်းလဲတဲ့အတွက် သူများတွေ ပြောတယ်လေ။ နင်တို့လောက် ဘုရားကျောင်းတက်တာ နင်တို့ပဲ။ နင်တို့လောက် ကျမ်းစာဖတ်တာ နင်တို့ပဲ။ ပြီးရင် နင်တို့လောက် ရန်ဖြစ်တာ နင်တို့ပဲ။ ကျမတို့ ပြောခံရတာ ရှိတယ်လေနော်။ ပြီးရင် နင်တို့လောက် စိတ်တိုတာ နင်တို့ပဲ။ အေးနော်။ ဘာလဲ။ လူငယ်လေးတယောက် သူ့မိခင်ကို ပြောပေါ့။ အစာရှောင်ဆုတောင်းပြီး ပြန်လာပြီးတော့ သူ့အမေက အိမ်ထဲလဲဝင်ရော ပွလာတာတွေ့တော့ သောင်းကျန်းပြီးဆူတာ။ ဟွန်း အစာရှောင်ပြန်လာပြီးတော့နော် သောင်းကျန်းနေ၊ ငါတို့အိမ်မှာနေတဲ့လူတောင် သူ့လောက်စိတ်မတိုဘူး။ အဲ ဖြစ်သွားပြီ။ အေး အဲ့နဲ့ အမေက ပိုပြီးတော့ အသံထွက်လာနော်။ အဲ့လိုမျိုးပေါ့။ ပြောစရာတွေ ဖြစ်သွားတယ်နော်။ အစာရှောင်ဆုတောင်းပြီး ပြန်လာတော့ အိမ်ရောက်တော့ ဘာဖြစ်လဲ။ မချိုနိုင်တော့ဘူး။ အဲ့လိုမျိုး ကျမတို့တွေ ဘုရားကျောင်းသွားပြီး အိမ်ပြန်ရောက်ပြီဆို ဘာဖြစ်လဲ။ ဘီလူးဆိုင်းတွေ တီးကြပြီ။ ဟေး အဲ့လို ကိုယ့်မျက်စိနဲ့ မတွေ့တော့ဘူးဆိုရင် အပြောတွေကလည်း မရတော့ဘူးနော်။ ဒီနေ့ ဘာဟောထားလဲဆိုတာ နောက်မှပဲ။ လောလောဆယ် တွေ့နေတဲ့အရာက ကျမတို့ ဖြေရှင်းပလိုက်ပြီ။ အေး အဲ့လိုမျိုးပေါ့နော်။ တချို့ဆို အိမ်တောင် မရောက်သေးပါဘူး။ လမ်းမှာတွေ့နေ ကိုယ်နဲ့အဆင်မပြေတဲ့လူနဲ့တွေ့ ဒီမျက်ခွက်ကြီးကလည်း မမြင်ချင်ပါဘူးဆို ကိုယ်တဲ့တဲ့လာတိုးတယ်နော်။ အိမ်တောင်မရောက်သေးဘူး၊ လမ်းမှာတင် ဘာဖြစ်လဲ။ ဖြစ်သွားပြီနော်။ ဒီနေ့ ကျမတို့ရဲ့ အသက်တာထဲမှာ တချို့ခါလေးကျရင် ပြောရတယ်လေ။ ဘုရားကျောင်းပြန်လာပြီးတော့ ဘေးကနေ ဟဲ နေရလဲ အခုပဲ ဘုရားကျောင်းဆင်းတာ စိတ်လေးထိန်းပါအောင် ပြန်ထိန်းရတယ်နော်။ ပြောချင်တာက ကျမတို့အသက်တာထဲမှာ နှုတ်ကပတ်တော်တွေကိုတော့ နားထောင်တယ်။ ဘုရားကျောင်းတက်ရတာ အရမ်းပျော်တယ်။ တရားဟောချက်တွေ နားထောင်ရတာ အရမ်းပျော်တယ်။ ဒါပေမဲ့ ပျော်ရုံနဲ့မပြီးဘူး။ နှလုံးသားထဲမှာ တကယ်ပဲ အပင်ပေါက်ပြီး အကျိုးဖြစ်ဖို့လိုတယ်နော်။ ဒီနေ့ ကျမတို့ကို ပေါ့နော် ကိုယ့်ကိုစိတ်နာစေတဲ့လူ တွေ့ရင်လည်းပဲ ကျမတို့က ဘာဖြစ်လဲ။ အဲ့ဒီလူရှေ့မှာ အဆင်ပြေတဲ့အသက်တာနဲ့ နေတတ်ဖို့လိုတယ်နော်။ စာရှောင်ဆုတောင်းပြီး အိမ်ပြန်ရင်လည်းပဲ စိတ်မတွေ့တာရှိတယ်ဆိုရင် အော် ဒီနေ့ ငါ အစာရှောင်ထားဆုတောင်းတာ အလဟဿမဖြစ်ဖို့ ဘုရားသခင် ငါ့ကိုပေးတွေ့တာပဲ။ အေး အဲ့လိုမျိုးပေါ့။ ဒီနေ့ ကျမတို့ အဲ့လိုခံယူမှသာလျှင် အော် ဒါဆို အဲ့လိုခံယူလိုက်ပြီဆိုရင် ကျမအသက်တာထဲမှာ ဒါအစတိုးလာပြီနော်။ အသီးသီးဖို့ ဒါကဖြစ်လာပြီဆိုတာကို ကျွန်တော်နားလည်ရပါတယ်။ နောက်တစ်ချက်နော်၊ ဒါက ကောင်းတဲ့မြေဖြစ်မှာ အသီးသီးမယ်၊ သက်သေတွေရမယ်နော်။ နောက်တစ်ချက်ကကျတော့ နှုတ်ကပတ်တော်အကျိုးခံစားချင်ရင် ဖတ်တဲ့နှုတ်ကပတ်တော်၊ ဟောတဲ့နှုတ်ကပတ်တော် နားလည်ဖို့လိုတယ်နော်။ နားမလည်ရင် အကျိုးမခံစားရပြန်ဘူး။ နားလည်ဖို့လိုတယ်နော်။ ဖတ်တယ်၊ ဖတ်ပြီး အော် ဘုရားငါ့ကို ဒီလိုပြောနေတယ်၊ အော် ဒီအကြောင်းက ဒီလိုလားနော်။ ကျမတို့ အဲ့လိုနားလည်ဖို့လိုတယ်နော်။ လုကာ ခန်းကြီး 24၊ လုကာ ခန်းကြီး 24 အပိုဒ်ငယ် 45 ကို ဖတ်ချင်ပါတယ်။ လုကာ အခန်းကြီး 24 အပိုဒ်ငယ် 45။ ရှင်လုကာခရစ်ဝင် အခန်းကြီး 24 အပိုဒ်ငယ် 45 မှာ၊ ထိုအခါ ကျမ်းစာကို နားလည်စေခြင်းငှာ တပည့်တော်တို့၏ ဉာဏ်ကို ဖွင့်တော်မူလျှင်တဲ့။ ထိုအခါ ကျမ်းစာကို နားလည်စေခြင်းငှာ တပည့်တော်တို့၏ ဉာဏ်ကို ဖွင့်တော်မူလျှင်။ ယေရှုကတော့ တပည့်တော်တွေကို ပြောနေတာပဲ။ ဒါပေမဲ့ တပည့်တော်တွေက ဘာဖြစ်လဲ။ မကြားဘူးလားဆို ကြားတယ်။ ဘာပြောနေတာလဲ။ ဘာကိုဆိုလိုနေလဲ။ ငါတို့ဘာခိုင်းနေရလဲ။ အရှေ့သွားခိုင်းတာလား၊ နောက်သွားခိုင်းတာလား၊ မတ်တတ်ရပ်ခိုင်းတာလား၊ ထိုင်ခိုင်းတာလား၊ နားမလည်ဘူးလေ။ ပြောတာတော့ ပြောနေတာပဲ၊ နားမလည်ဘူး။ အဲ့တော့ တပည့်တော်တွေ နားမလည်မှန်း ယေရှုက သိတဲ့အခါမှာတဲ့ ထိုအခါ ကျမ်းစာကို နားလည်စေခြင်းငှာ တပည့်တော်တို့ ဉာဏ်ကို ဖွင့်လိုက်တယ်။ ဒီနေ့ ကျမတို့ ဘုရားပေးထားတဲ့ ဉာဏ်ရှိတယ်။ ဉာဏ်ကို အမှီပြုဖို့တော့ မဟုတ်ဘူး။ ဉာဏ်ကို သုံးလို့ပဲ ရတယ်။ အမှီပြုလို့ မရဘူး။ သုတ္တံ 23 အပိုဒ်ငယ် 3 မှာလည်း ပြောပါတယ်။ ဉာဏ်ကို အမှီမပြုနဲ့။ ငွေရတတ်ခြင်းကလည်း မကြိုးစားနဲ့တဲ့။ ကိုယ့်ဉာဏ်ကိုလည်း အမှီမပြုနဲ့တဲ့။ ဉာဏ်ကိုတော့ အမှီပြုလို့ မရဘူး။ သုံးလို့ပဲ ရတယ်နော်။ အဲ့တော့ ဒီမှာ ကျမတို့ ဘုရား ဉာဏ်ပေးထားတယ်။ အမှီပြုဖို့ မဟုတ်၊ သုံးဖို့။ အဲ့ဒီ သုံးရတဲ့ ဉာဏ်ကလည်း ဘာဖြစ်လဲ။ အရေးကြီးတယ်။ အသုံးတည့်ဖို့ အရေးကြီးတယ် ဉာဏ်ကလေနော်။ အဲ့တော့ ဉာဏ်တော့ လူတိုင်းမှာ ရှိတယ်။ တချို့ဉာဏ်က အသုံးမတည့်ဘူး။ နင်ကတော့ တုံးလိုက်တာ။ အဲ့လိုမျိုး ပြောကြတယ်လေနော်။ နင့်ကို ဒီလောက် သင်ပေးတာ မသိဘူးလား။ နင်တို့ ဉာဏ်လည်း တုံးလိုက်တာ။ ဉာဏ်တော့ ရှိတယ်။ ဉာဏ်က တုံးနေတယ်။ အေး အဲ့လိုမျိုးပေါ့နော်။ ကျမ်းစာထဲမှာတော့ ဉာဏ်နုတ်တယ်ဆိုတဲ့ စကားလုံးတွေ သုံးပါတယ်။ သင်တို့ကို ငါပြောတယ်တဲ့။ ဒါပေမဲ့ သင်တို့က ဉာဏ်နုတ်တဲ့အတွက် နားမလည်ဘူးတဲ့။ ဉာဏ်နုတ်တယ်။ ဉာဏ်စဉ်မမီဘူးပေါ့။ ဉာဏ်နုတ်တယ်ဆိုတာပေါ့နော်။ ဆိုတော့ ဒီမှာလည်း တစ်ခါကျ ကျမတို့ ဉာဏ်နုတ်တတ်တယ်။ တစ်ခါကျ ကျမတို့ ဉာဏ်က တုံး ရှိတော့ရှိတယ်၊ တုံးနေတယ်။ ရှိတော့ရှိတယ်၊ နုတ်နေတယ်နော်။ ကျမ်းစာထဲမှာ ဉာဏ်နုတ်တယ်၊ သုံးတဲ့အခါကျ ဉာဏ်တိမ်တယ်တဲ့။ သူတစ်ပါးပြောသမျှစကားတို့ ယုံသောသူတို့သည် ဉာဏ်တိမ်သောသူ ဖြစ်တယ်တဲ့ သုတ္တံကျမ်းထဲမှာနော်။ သူများဘာပြောပြော ယုံလိုက်တာပဲ၊ မဆင်ခြင်တော့ဘူးနော်။ တစ်ဖက်ကပြောရင်လည်း ယုံလိုက်တာပဲနော်။ ဉာဏ်မတိမ်တဲ့လူကကျတော့ တစ်ဖက်စကားကိုပဲ နားမထောင်၊ နှစ်ဖက်စကားကို နားထောင်ပြီးမှ ဆင်ခြင်ပြီးမှ ယုံတာဖြစ်တယ်။ ဉာဏ်တိမ်တဲ့လူက ဘယ်သူဘာပြောပြော အဲ့ဒါက အခါကြီး၊ ဩ အဲ့ဒါ အခါ၊ အခါလို့ ခံယူလိုက်တယ်။ ခါမခါ မဆင်ခြင်တော့ဘူး။ နောက်တစ်ယောက်က အဲ့ဒီအခါကိုပဲ ဟဲ့ အဲ့ဒါကြီးက အခါမဟုတ် အချို အယုံနော်။ ဆိုတော့ ဉာဏ်တိမ်တဲ့လူက ပြောသမျှကို ယုံတယ်တဲ့နော်။ ဒါဒီနေ့ ကျမတို့က ဘယ်သူပြောပြော ယုံတဲ့လူတွေ ရှိတယ်။ ဘာပြောပြော ယုံတဲ့လူ ရှိတယ်။ အဲ့ဒါ ဉာဏ်တိမ်တဲ့လူ ဖြစ်တယ်။ ကျမ်းစာထဲမှာ ဉာဏ်နုတ်တယ်လို့ ပြောခံတဲ့လူ ရှိတယ်။ ဉာဏ်တိမ်တယ်လို့ ပြောခံတဲ့လူ ရှိတယ်နော်။ အဲ့တော့ ဒီနေ့ ကျမတို့ရဲ့ ဉာဏ်က ရှိလားဆိုတော့ ရှိတယ်။ တချို့ဉာဏ် တိမ်နေတယ်၊ တချို့ဉာဏ် နုတ်နေတယ်၊ တချို့ဉာဏ် တုံးနေတယ်။ အဲ့တော့ တပည့်တော်တွေလည်း ယေရှုနဲ့အတူ လက်ပွန်းတတီ သွားနေတဲ့ တပည့်တော်တွေ၊ ယေရှုက ပြောနေတာ အရေးကြီးစကား၊ ဒါပေမဲ့ သူတို့တွေ နားမလည်ဘူး။ အဲ့ခါမှာ ယေရှုက ဩ သူတို့ဉာဏ်ကို ဖွင့်ပေးရမယ်နော်။ အဲ့တော့ ကျမ်းစာပြောတယ်၊ ကျမ်းစာနားလည်စေခြင်းငှာ တပည့်တော်ဉာဏ်ကို ဖွင့်ပေးလိုက်တယ်။ အဲ့ဒီခါမှာ တပည့်တော်တွေက ကိုယ်တော်ပြောတာကို သဘောပေါက်သွားတယ်။ ဒီနေ့ ကျမတို့ ကျမ်းစာဖတ်တဲ့အခါမှာ ဘုရားသခင် ငါ့ကို ဘာပြောနေလဲ၊ ငါ့မိသားစုကို ဘာပြောနေလဲ၊ အသင်းတော်ကို ဘာပြောနေလဲ၊ တိုင်းနိုင်ငံတော်အတွက် ဘာပြောနေလဲဆိုတာကို ဒီကနေ့ ကျမတို့ နားလည်ရမှာ ဖြစ်တယ်။ အဲ့လို နားလည်ဖို့အတွက် ဉာဏ်ပွင့်ရမယ်နော်။ အဲ့တော့ ကျမ်းစာ နှုတ်ကပတ်တော်အကျိုး ခံစားဖို့အတွက် ကျမတို့ ဉာဏ်ပွင့်နေဖို့ လိုတယ်။ ဘုရားခင် ကိုယ်တော်ပေးတဲ့ ဉာဏ်အတွက် ကျေးဇူးတင်။ ဒီဉာဏ်က အမှီပြုဖို့တော့ မဟုတ်ပါ၊ သုံးဖို့ ဖြစ်တယ်။ အသုံးတည့်တဲ့ ဉာဏ်ဖြစ်ဖို့ ဒီကနေ့ ကိုယ်တော်ရဲ့စကားကို ဒီကနေ့ ဆင်ခြင်နေတယ်၊ နားထောင်နေတယ်၊ နားလည်နိုင်ဖို့ မဆပါနော်၊ နားလည်နိုင်ဖို့ မဆပါ။ အဲ့တော့ ကျမတူလေးက ကျမ်းစာဖတ်တယ်။ ငါတို့သည်တဲ့ ထာဝရဘုရား၏အိမ်တော်သို့ သွားကြမည်ဟု ပြောတဲ့အခါမှာ သူတစ်ပါးတို့သည် ဝမ်းမြောက်ကြ၏ဆိုတဲ့ ရွှေကျမ်းချက် ဆာလံကျမ်းမှာ ရှိတယ်။ အဲ့တော့ ညတိုင်း ကျမ သူတို့ဖတ်တဲ့ ကျမ်းပိုဒ်လို့ ပြန်မေးတယ်။ ကဲ ဒီနေ့ ခွန်အားရတဲ့အရာလေး ပြောဆိုတော့ ငါတို့သည်တဲ့ ထာဝရဘုရား၏အိမ်တော်သို့ သွားကြကုန်အံ့ဟု ပြောသောအခါ သူတစ်ပါးတို့သည် ဝမ်းမြောက်ကြတယ်။ ဩ ဟုတ်ပြီ၊ အဲ့ဆို အဓိပ္ပာယ်က ဘာလဲ။ ငါတို့သည် ထာဝရဘုရားအိမ်တော်သို့ သွားကြကုန်အံ့ဟုဆိုတဲ့ အဓိပ္ပာယ် ဘာလဲလို့ ကျမ သူ့မေးတဲ့အခါမှာ ကောင်းကင်နိုင်ငံ ပြန်တာတဲ့။ ဟဲ့ နင့်ဟာကြီးကလည်း သူနားလည်သလို သူက ဘာသာပြန်။ ကောင်းကင်နိုင်ငံ ပြန်တာဆို ဩ ငါတို့သည် ကောင်းကင်နိုင်ငံ ပြန်တယ်၊ ငါတို့တွေ သေကြမယ်၊ ကောင်းကင်နိုင်ငံ ရွှေတော် RIP ဖြစ်တယ်လို့ ပြောရင် သူများ ဝမ်းမြောက်တာလား။ အဲ့လိုကြီး ဖြစ်သွားပြီလေနော် သူ့အဓိပ္ပာယ်က။ အဲ့တော့ အဲ့ဒါ တူလေးက ငယ်ပါသေးတယ်၊ သူက အခုမှ ဘာလဲ grade 4 ပဲ ရှိသေးတယ်လေ။ ဆိုတော့ သူနားလည်သလို အဲ့နဲ့ ကျမ ပြန်ရှင်းတယ်။ ငါတို့သည် ထာဝရဘုရားအိမ်တော်သို့ ပြောတဲ့အခါမှာ ကောင်းကင်နိုင်ငံ မဟုတ်သေးဘူး၊ ဗိမာန်တော်ကို ပြောတာ။ ဩ အဲ့လိုလားနော်။ သူနားသလောက် ပြောလိုက်တာ အဲ့ဒါ ဘာလဲ အဓိပ္ပာယ်။ ဩ ငါတို့သည် ကောင်းကင်နိုင်ငံသို့ သွားကြမယ်။ အဲ့ဒါ ကောင်းကင်နိုင်ငံက ဒီနေ့ ချီဆောင်ခြင်း သို့မဟုတ်ရင် အသက်ဝိညာဉ်ထွက်မှ သွားလို့ရတာလေနော်။ အဲ့တော့ ကျမ သူ့ပြန်ရှင်းပြတယ်။ သူက ဉာဏ်တော့ရှိတယ်၊ ဒါပေမဲ့ နားမလည်ဘူး။ နားမလည်တော့ အဓိပ္ပာယ် လွဲသွားတယ်။ ဒီနေ့ ကျမတို့ အသက်တာထဲမှာ နှုတ်ကပတ်တော် နားမလည်ရင် အဓိပ္ပာယ်တွေ လွဲသွားတတ်တယ်။ နှုတ်ကပတ်တော် နားလည်ဖို့ လိုပါတယ်။ အဲ့တော့ မာကု ခန်းကြီး 12 အပိုဒ်ငယ် 24 မှာလည်း ယေရှုက သတိပေးထားတယ်နော်။ ယေရှုပြောတဲ့ စကားလေးပဲ။ ဒါ ကျွန်မ ကျမ်းစာသင်တိုင်း အမြဲတမ်း ထည့်ထည့်ပြောတဲ့ နှုတ်ကပတ်တော်လေး ဖြစ်ပါတယ်။ မာကု ခန်းကြီး 12 အပိုဒ်ငယ် 24 မှာလည်း ယေရှုခရစ်တော်က တပည့်တော်တွေကို ပြောထားတဲ့ စကားလေး ဖြစ်ပါတယ်။ ယေရှုကလည်း သင်တို့သည် ကျမ်းစာကို နားမလည်၊ ဘုရားသခင်တန်ခိုးကို မသိသောကြောင့် မှားသောအယူ ယူကြတယ်။ ကျမ်းစာနဲ့ မှားတဲ့လူတွေ အများကြီးပဲနော်။ အခုခေတ်ကာလမှာ ကျွန်မတို့ အားလုံးလည်း သိကြမှာ ဖြစ်တယ်။ ဒီနေ့ နှုတ်ကပတ်တော် ဝင်ရတဲ့အခါမှာ မှားလို့မရဘူး။ ခံယူခြင်းလည်း မှားလို့မရပါဘူး။ ကျမ်းစာကို သင်တို့သည်တဲ့၊ ယေရှုကလည်း သင်တို့သည် ကျမ်းစာကို နားမလည်၊ ဘုရားသခင်တန်ခိုးကို မသိသောကြောင့် မှားတဲ့အယူ ယူကြတယ်။ ကျမ်းစာကို နားမလည် အယူအဆတွေ မှားကုန်ပြီ။ နားလည်ရမယ်။ ဒီကျမ်းစာရဲ့ ဆိုလိုရင်းကို နားလည်မှ အယူအဆ မလွဲဘူး။ ဒီနေ့ ကျွန်မတို့ နှုတ်ကပတ်တော် ဝင်ရတဲ့လူက ဒီနှုတ်ကပတ်တော်ကို အလွဲကြီး ဝင်ရတယ်ဆိုရင် 10 ယောက် နားထောင်၊ အဲ့ 10 ယောက်ကို လွဲစေတာ ဖြစ်တယ်။ အဲ့ဒီ 10 ယောက်ကလည်း ဗေရိမြို့သားကဲ့သို့ မပါရင် 10 ယောက်လုံး လွဲမှာ ဖြစ်တယ်။ ဗေရိမြို့သားကဲ့သို့ ပါတယ်ဆိုတော့ အဲ့လူတော့ လွတ်ပေါ့နော်။ လွတ်တာပေါ့။ ဗေရိမြို့သားတွေက ဘယ်သူဟောဟော စွပ်ပြီးတော့ အာမင်ထူတာ မဟုတ်ဘူး။ အဲ့ဒီနှုတ်ကပတ်တော်အတိုင်း တကယ်ဟောနေတာလား၊ ဆိုလိုရင်းတိုင်း တကယ်ပြောနေတာလားဆို ကိုယ်တိုင် စေ့စေ့ပြန်ကြည့်တယ်။ စေ့စေ့ပြန်ပြီးတော့ နှလုံးသွင်းတာ ဖြစ်တယ်။ ဒါကြောင့် ဒီနေ့ ကျွန်မတို့ လောကမှာနော်၊ နှုတ်ကပတ်တော်နဲ့ ပတ်သက်ပြီးတော့ လွဲနေတာတွေ အများကြီးရှိတယ်။ ဘုရားကလည်း ပြောပြီးသား၊ ကျမ်းစာကို နားမလည်ရင်တဲ့ သူတို့က လွဲမှာပဲတဲ့။ နားလည်ဖို့လိုတယ်နော်၊ နားလည်ဖို့လိုတယ်။ ဒါကြောင့် နှုတ်ကပတ်တော်ကို သေချာနားလည်ရမယ်။ ဒါ ဉာဏ်တော့ရှိတယ်။ အဲ့ဒီဉာဏ်က တုံးနေရင်၊ တိမ်နေရင်၊ နုတ်နေရင်တော့ မရဘူး။ ဒါကြောင့် ကိုယ့်ဉာဏ်ကို ဘုရားခင် ဉာဏ်ကိုတော့ အမှီမပြုနဲ့ဆိုတဲ့အတွက် အမှီမပြုပါဘူး။ သုံးဖို့ ကိုယ်တော်ပေးတဲ့ဉာဏ် သုံးတည့်ဖို့၊ ဒီနေ့ နှုတ်ကပတ်တော် ဖတ်တဲ့အခါမှာ နားလည်ဖို့အတွက် သားရဲ့ဉာဏ်ကို ဖွင့်ပေးပါ၊ သမီးရဲ့ဉာဏ်ကို ဖွင့်ပေးပါ၊ ဒီလို ဆုတောင်းမှာ ဖြစ်တယ်။ ဘုရားသခင်က ကျွန်မတို့ ဉာဏ်ဖွင့်လိုက်တဲ့အခါမှာ အော်၊ ဒီနှုတ်ကပတ်တော် ဒီလိုဆိုလိုတာပါလားဆို အလွဲမဖြစ်တော့ဘူးပေါ့နော်။ ကျမ်းစာကို နားမလည်ရင်၊ ဘုရားရဲ့တန်ခိုး မသိရင် မှားသောအယူ ယူတတ်ကြတယ်။ ဒါ ကျမ်းစာနဲ့ ပတ်သက်ပြီးတော့ အယူအဆလွဲနေတာ အများကြီးပဲ။ ကျွန်မတို့ မျက်မှောက်ခေတ်ကာလမှာနော်၊ ကျမ်းစာကို နားမလည်တဲ့အခါမှာ အယူအဆတွေ လွဲကုန်ကြပါတယ်။ အဲ့တော့ အယူအဆတွေ လွဲတဲ့အခါမှာ အသက်တာတွေလည်း လွဲကုန်ပြီနော်။ အယူအဆလွဲမှတော့ အသက်ရှင်ခြင်းတွေလည်း လွဲကုန်ပြီ။ အသီးတွေလည်း ပေါက်ကရ ဖြစ်ကုန်မှာနော်။ ဟေရှာယထဲမှာ၊ ဟေရှာ 5 ထဲမှာ စပျစ်ပင်မှာ သွားကြည့်တဲ့အခါမှာ စပျစ်သီးမသီးဘူးတဲ့၊ ဘောရှသီးသီးနေ။ အတလွဲသီးတာလေနော်။ စပျစ်ပင်တော့ စပျစ်ပင်ပဲ။ ငါသည် စပျစ်နွယ်ပင် ဖြစ်တယ်၊ သင်တို့ အကိုင်းအခက် ဖြစ်တယ်။ ဒါပေမဲ့ အယူအဆတွေ လွဲနေတဲ့အခါကျတော့ ဘာဖြစ်လဲ? စပျစ်ပင်က စပျစ်သီးမသီးဘဲနဲ့ ဘောရှသီးသီးတယ်။ အရိုင်းသီးတွေ သီးတာ။ ဒီနေ့ ကျွန်မတို့ အသက်တာထဲမှာ နှုတ်ကပတ်တော်နဲ့ လွဲပြီဆိုရင် အဲ့ဒီအသက်တာကို ကြည့်လိုက်။ ဘောရှသီး၊ အရိုင်းသီးတွေပဲ ထွက်လာမှာ ဖြစ်တယ်။ အပင်ကတော့ မှန်တယ်။ ဒါပေမဲ့ အလွဲကြီး ခံယူတဲ့အခါမှာ ဘောရှသီးတွေ သီးတတ်ပါတယ်။ အဲ့တော့ နှုတ်ကပတ်တော် လွဲလို့မရဘူး။ ဟောတဲ့လူလည်း မလွဲနဲ့၊ နားထောင်တဲ့လူလည်း မလွဲရဘူး။ အဲ့တော့ ကျွန်မတို့ နားထောင်တယ်၊ လွဲနေပြီဆိုရင် ကျွန်မတို့ကတော့ ဆက်နားမထောင်တော့ဘူးနော်။ ဝေတော့ မဝေဖန်ပါဘူး။ ဟို သိတဲ့လူဆိုရင်တော့ မေတ္တာနဲ့ ကျွန်မတို့ ထောက်၊ ဟာ ဒါလေးကတော့ အဲ့နားလေးက အဲ့လိုလွဲနေတယ်။ မေတ္တာနဲ့ ထောက်ပြတယ်။ မသိတဲ့လူဆိုရင်တော့ သွားထောက်ပြလို့မရဘူးလေ။ ကိုယ်နဲ့မှ မသိတာ။ အဲ့တော့ နားမထောင်တော့၊ အဆိပ်ဖြစ်မယ်။ နားမထောင်တော့ဘူး။ နောက် ဒီနေ့ ကျွန်မတို့ အသက်တာထဲမှာ နှုတ်ကပတ်တော် နားမလည်ဘဲနဲ့ ဒီကနေ့ ဝေငှတယ်၊ နားထောင်တယ်ဆိုရင် အန္တရာယ်ရှိပါတယ်။ စပျစ်ပင်က စပျစ်သီးမသီးဘဲနဲ့ ဘောရှသီးတွေ သီးလာပါလိမ့်မယ်။ အဲ့တော့ သူ သာသနာပလူတွေ မယုံကြည်သူ ကြည့်တဲ့အခါမှာ မမြင်ရတဲ့ဘုရား ဘုန်းမထင်ရှားဘူး။ ဒီနေ့ ကျွန်မတို့ အသက်တာထဲမှာ ထိမိလဲစရာ အကြောင်းတွေပဲ ဖြစ်ကုန်မှာဆိုတာကို သတိရစေချင်ပါတယ်။ ဒါကြောင့် နှုတ်ကပတ်တော် နားလည်၊ ခံယူတဲ့ နှုတ်ကပတ်တော်ရဲ့ အကျိုးခံစားဖို့အတွက် နားလည်ဖို့လည်း လိုပါတယ်။ နားလည်ဖို့အတွက် ဘုရားက ကျွန်တော်တို့ ဉာဏ်ပေးထားတယ်။ အဲ့ဒီဉာဏ်အတွက်လည်း ဆုတောင်းဖို့လိုတယ်။ နောက်တစ်ချက် နားလည်ဖို့အတွက် ကျွန်တော်တို့ ဘာအကူအညီလိုလဲဆိုတော့ အဲသယောပိအမတ် ပြောတဲ့စကားလေးကို ပြောချင်တယ်။ တမန်တော်ဝတ္ထု ခန်းကြီး 8 မှာ ရှိတယ်။ တမန်တော်ဝတ္ထု ခန်းကြီး 8 မှာ အဲသယောပိအမတ် ပြောထားတဲ့စကားလေး၊ တမန်တော်ဝတ္ထု ခန်းကြီး 8 အပိုဒ်ငယ် 11 မှာ၊ တမန်တော်ဝတ္ထု 31၊ တမန်တော်ဝတ္ထု ခန်းကြီး 8 အပိုဒ်ငယ် 31 မှာ၊ ထိုအမတ်ကလည်း၊ သွန်သင်ပဲ့ပြင်သောသူ မရှိလျှင် အဘယ်သို့ နားလည်နိုင်မည်နည်းဟု ဆိုပြီးမှ၊ မိမိနှင့်အတူ ဖိလိပ္ပုကို တက်၍ ထိုင်နေပါမည်အကြောင်း တောင်းပန်၏။ သွန်သင်ပဲ့ပြင်သောသူမရှိလျှင် အဘယ်သို့နားလည်နိုင်မည်နည်းဟု ဆိုပြီးမှ။ အဲသီယိုးပီးအမတ်ဆိုတာက အီသီယိုးပီးယားအမတ်ပေါ့။ သူက ပညာတတ်ဖြစ်တယ်။ လောကရဲ့ပညာတော့တတ်တယ်။ ပညာရှင်ပေါ့၊ ပြောရမယ်ဆို ပညာရှင်ဖြစ်တယ်။ ပညာရှင်တစ်ယောက်ဖြစ်တယ်။ အတတ်ပညာရှိတယ်နော်။ စာလည်းတတ်တယ်။ နောက်ပြီးတော့ ဒီတိုင်းပြည်ရဲ့အမတ်တစ်ဦးလည်းဖြစ်တယ်နော်။ သို့သော်လည်း သူကျမ်းစာကိုနားမလည်ဘူး။ ကျမ်းစာတော့ သူနားမလည်ဘူး။ ဖတ်တာဖတ် သူဟေရှာယအနာဂတံကျမ်းကိုဖတ်ပြီးတော့ သူဝဋ်လည်ကြောင်ပတ်ဖြစ်တယ်။ သူလည်ထွက်နော်။ အဲ့ဒီခါမှာ သူစာငတ်တယ်၊ နားလည်ချင်တယ်ဆိုတော့ ဘုရားကသိတဲ့အတွက် ဖိလိပ္ပုကို အဲ့ဒီရထားနောက် ချဉ်းကပ်ဆို ဝိညာဉ်တော်ကပို့ဆောင်တဲ့အခါမှာ ဖိလိပ္ပုဆိုတဲ့ ဘုရားရဲ့တမန်တော်က ရောက်သွားပြီးတော့ သူဖတ်တာကိုနားကြားတယ်။ ဟေ့၊ မင်းဖတ်နေတဲ့ကျမ်းစာ မင်းနားလည်ရဲ့လား။ ဖိလိပ္ပုက သူ့ကိုမေးတာပေါ့နော်။ ကျမ်းစာကိုဖတ်တာကြားလျှင်တဲ့ ဖတ်ပါ၏လောဟု မေးမြန်းတယ်။ ဖတ်နေတဲ့ကျမ်းစာကို နားလည်ရဲ့လားလို့ မေးတဲ့အခါမှာ ဖိလိပ္ပုအမတ်က ရိုးရိုးလေးပဲ ပြန်ပြောတယ်နော်။ အိုး၊ ငါပညာတတ်တစ်ယောက်၊ အဲ့လိုပြောရင် ရှက်စရာကြီး၊ အဲ့လိုမရှိဘူးနော်။ နှုတ်ကပတ်တော်နဲ့ပတ်သက်လာရင် ကျမတို့က သိမ်ငယ်တယ်၊ မသိလို့မေး သိမ်ငယ်တယ်ဆိုတာ မရှိဘူးနော်။ နိမ့်ကျစေတယ်ဆိုတာ မရှိဘူး။ ဂုဏ်ယူစရာပဲရှိတာနော်။ ငါအမှုတော်ဆောင်တစ်ယောက်ဖြစ်တဲ့နဲ့ ဒါကြီးငါမသိဘူးလို့ သွားပြောရင် တချို့တွေက အဲ့ဒါ မသိဘဲနဲ့ သိချင်အောင်ဆောင်လိုက်တာ၊ အဲ့ဒါပိုဆိုးတယ်နော်။ မသိ၊ ကျမတို့လည်းမသိ၊ အဲ့ဒါတွေကမသိဘူး၊ ငါခံယူရမယ်။ ကျမတို့ကအဲ့လိုခံယူတယ်။ မသိ၊ ကျမအဲ့ဒါတော့မသိသေးဘူး၊ အကုန်မပြောပြနိုင်ဘူး၊ ကျမဒီလိုပဲပြောတယ်။ ဟာ၊ အမှုတော်ဆောင်တစ်ယောက်ဖြစ်ပြီးတော့ ဒါတောင်မသိဘူးလား။ ကဲ့ရဲ့ချင်ကဲ့ရဲ့၊ အပြစ်တင်ချင်တင်။ တချို့ကအဲ့လိုအပြစ်တင်မှာစိုးရိမ်တဲ့အတွက် ဘာဖြစ်လဲ။ မသိတဲ့အရာ၊ နားမလည်တဲ့အရာ နားလည်တဲ့အောင်ဟန်ဆောင်ပြီးတော့ လုပ်တဲ့အရာ ပိုပြီးတော့ ဒီနေ့အပြစ်ရှိပါတယ်။ နောက်ဒီနေ့ကျမတို့က အမတ်ကြီးကလည်း သူသည်လောကရဲ့ပညာတတ်ဖြစ်ပေမဲ့ နားမလည်တဲ့အကြောင်း ရိုးရိုးလေးပဲပြောတယ်။ သူဘာပြောလဲ။ သွန်သင်ပဲ့ပြင်မဲ့လူမရှိရင် ဘယ်လိုနားလည်နိုင်မလဲ။ ကျွန်တော့်ကိုသွန်သင်ပေးပါ။ လောကအရာနဲ့ကြည့်မယ်ဆိုရင် ဖိလိပ္ပုနဲ့အမတ်ကြီးက တခြားစီပဲနော်။ ဝတ်စားဆင်ယင်မှုကိုကြည့်လိုက် တခြားစီပဲ။ ဖိလိပ္ပုဆိုတာက ဝိညာဉ်တော်ကပို့ဆောင်လို့ သူ့နားကိုရောက်သွားတာ။ ခြေကျင်သမား။ ဟိုကဘာဖြစ်လဲ။ အခုခေတ်နဲ့ပြောမယ်ဆို ခြေကျင်လျှောက်တဲ့လူနဲ့ ကားစီးတဲ့လူနဲ့ ကားပေါ်ကနေပြီးတော့ မာမာနနဲ့ ဖိလိပ္ပုကိုငုံ့ကြည့်တာမဟုတ်ဘူး။ ကားပေါ်ကနေပြီးတော့ မာမာနနဲ့ ဖိလိပ္ပုကိုခေါ်တာမဟုတ်ဘူး။ နှိမ့်ချပြီးတော့ သူ့နေရာမှာခေါ်တင်ပြီးတော့ နှုတ်ကပတ်တော်ခံယူတာ ကျွန်တော်တို့တွေ့ရတယ်။ နှုတ်ကပတ်တော်ခံယူဖို့က နှိမ့်ချဖို့လိုပါတယ်။ အမတ်ကြီးက နှိမ့်ချတယ်။ ဖိလိပ္ပုရဲ့အခြေအနေ၊ အမှုတော်ဆောင်ဖြစ်ပြီးတော့ အထင်သိပ်ကြီးစရာမရှိပါဘူး။ ဝတ်စားဆင်ပုံကြည့်ဖို့မဟုတ်ဘူး။ သူဘာပိုင်ဆိုင်လဲဆိုတာကြည့်ဖို့မဟုတ်ဘူး။ သူတကယ်ဘုရားလူဖြစ်နေဖို့အဓိကပဲဖြစ်တယ်။ သူတကယ်နှုတ်ကပတ်တော်နဲ့အစေခံနေတဲ့အမှုတော်ဆောင်ဖြစ်ဖို့ပဲအရေးကြီးတာဖြစ်တယ်။ နှုတ်ကပတ်တော်မှန်ကန်စွာပိုင်းခြားပြီးတော့ တကယ်ပဲသွန်သင်ပြသနိုင်တဲ့သူဖြစ်ဖို့ပဲအရေးကြီးတာဖြစ်တယ်။ တခါလေကျရင် ကျွန်တော်တို့ ယုံကြည်သူလောကထဲမှာ အမှုတော်ဆောင်တွေကိုခွဲခြား၊ အမှုတော်ဆောင်တွေကလည်း ယုံကြည်သူကိုခွဲခြားဆက်ဆံတာရှိတယ်လို့ ယုံကြည်သူတွေကလည်း အမှုတော်ဆောင်ခွဲခြားဆက်ဆံတာတွေရှိပါတယ်။ နိမိတ်လက္ခဏာမပြုနိုင်တဲ့အမှုတော်ဆောင်ဆို အထင်မကြီးသလိုလို၊ ဆုကျေးဇူးတွေမရှိတဲ့အမှုတော်ဆောင်ဆိုလို့ရှိရင် အသုံးမဝင်သလိုလို၊ အဲ့လိုရှိတယ်နော်။ ယုံကြည်သူက ပြန်လည်ခွဲခြားဆက်ဆံတာနော်။ နိမိတ်လက္ခဏာတွေလုပ်ပြီးတော့ တကယ်ပဲသူတစ်ပါးကိုကြွေလောက်အောင်ပြောနိုင်တဲ့နောက် အဲ့အမှုတော်ဆောင်နောက်မှာ ပရိသတ်တွေအများကြီးပဲ။ ဒါပေမဲ့ သူ့ဘာသူဘာဖြစ်လဲ။ ဘုရားခေါ်သံလေးကိုကြားပြီးတော့ နှိမ့်ချပြီးတော့ သူတတ်နိုင်သလောက်လေး ဘာလဲ၊ ဗျာဒိတ် 3 မှာပါသလိုပေါ့၊ အနည်းငယ်သောခွန်အားနဲ့ သင်သည်ငါ့နှုတ်ကပတ်တော်စောင့်ရှောက်ပြီ။ သူတတ်နိုင်သလောက်လေးနဲ့ နှုတ်ကပတ်တော်နဲ့အစေခံတဲ့အခါမှာ အထင်မကြီးကြဘူး။ သူ့နောက်မှာ ပရိသတ်သိပ်မရှိဘူး။ အဲ့ဒီအမှုတော်ဆောင်နောက်မှာ follower သိပ်မရှိဘူး။ ဒါပေမဲ့ သူ့နားမှာ မားမားမတ်မတ်ရပ်တည်ပေးတဲ့ ဘုရားသခင်တော်ရှိတယ်။ ဒါကတကယ်ကျေးဇူးတော်ပဲဖြစ်တယ်ပေါ့နော်။ ပြောပြချင်တာက ဒီနေ့အမှုတော်ဆောင်တွေကလည်း ဒီနေ့ယုံကြည်သူတို့ခွဲခြားမဆက်ဆံရသလို ယုံမှုတော်ဆောင်တွေခွဲခြားမဆက်ဆံရပါဘူးနော်။ တကယ်နဲ့ တကယ်ဘုရားရဲ့နှုတ်ကပတ်တော်အတိုင်း ဒီနေ့ဖြောင့်မတ်တဲ့အသက်တာနဲ့အစေခံနေတယ်။ သူ့မှာ အားကျရလောက်တဲ့ပိုင်ဆိုင်မှုမရှိနေပါစေ။ သူ့မှာအားကျရလောက်တဲ့ဆုကျေးဇူးတွေမရှိနေပါစေ။ သူဒီတကယ်ပဲဘုရားရဲ့ခေါ်သံကြားပြီးတော့ ရှိတဲ့အခြေအနေလေးနဲ့အစေခံနေဆို ကျွန်တော်တို့က respect ပေးရမှာဖြစ်ပါတယ်။ လေးစားရမှာဖြစ်ပါတယ်။ ကျမတို့တွေသူ့ဆီကနှုတ်ကပတ်တော်လည်းခံယူရမှာဖြစ်ပါတယ်။ အသက်ကြီးတယ်လို့လည်းသွားမပြောနဲ့။ အသက်ကြီးပေမဲ့လည်းသူဒီဘုရားရဲ့အမှုတော်ဆောင်ဖြစ်တယ်။ ငယ်ပါတယ်ဆိုပြီးတော့လည်း အသက်ကိုကြည့်ပြီးတော့လည်း မပိုင်းခြားပါနဲ့။ အသက်ကို ကြည့်ပြီးတော့လည်း မပိုင်းခြားနဲ့။ ပိုင်ဆိုင်မှုတွေ ကြည့်ပြီးတော့ မပိုင်းခြားနဲ့။ ဆုကျေးဇူးတွေ ကြည့်ပြီးတော့လည်း မပိုင်းခြားပါနဲ့။ တကယ်ပဲ ဘုရားခေါ်သံနဲ့ အနည်းငယ်သော ခွန်အားနဲ့ နှုတ်ကပတ်တော်အတိုင်း တကယ်အစေခံနေတဲ့ အမှုတော်ဆောင်ဖြစ်တယ်ဆိုရင် ဒီကနေ့ ဆုကျေးဇူးတွေနဲ့ ပိုင်ဆိုင်မှုကောင်းကြီးတွေ အများကြီးနဲ့ အစေခံနေတဲ့သူကို ကျမတို့ပေါ့နော် ဝိုင်းသလို သူတို့ရှာ နှုတ်ကပတ်တော် ခံယူသလို အခုနလို လောကအရာမှာ ပြည့်စုံမှုမရှိတဲ့ အမှုတော်ဆောင်တစ်ယောက် ဖြစ်ပေမဲ့လည်း တကယ်ပဲ နှုတ်ကပတ်တော်စင် နှုတ်ကပတ်တော်မှန်နဲ့ တကယ်နှိမ့်ချခြင်းနဲ့ အစေခံနေတဲ့ အမှုတော်ဆောင်ကိုလည်း ဝိုင်းဝန်းပံ့ပိုးပေးရမှာ ဖြစ်တယ်။ သူတို့ရှာ နှုတ်ကပတ်တော်လည်း ခံယူရမှာ ဖြစ်တယ်။ အဲ့ဒါကို ကျမတို့ နားလည်ဖို့တော့ လိုပါတယ်။ ဒီနေ့ အဲသီၣ်ပီၣ်အမတ်ကလည်း အဲ့လိုပါပဲ။ သူ ကောင်းကောင်းလေး နှိမ့်ချပြီးတော့ လာပါ၊ ကျွန်တော့်ရထားပေါ်တက်ပါ။ သွန်သင်ပဲ့ပြင်မယ့်လူမရှိရင် ကျွန်တော်လည်း နားမလည်နိုင်ဘူးလေ။ ကောင်းကောင်းလေး ခံယူပြီးတော့ လမ်းသွားရင်းနဲ့ကို နှုတ်ကပတ်တော် နားလည်သွားတဲ့အခါမှာ တခါတည်း လမ်းသွားရင်းနဲ့ နှစ်ခြင်းခံသွားတာ ဖြစ်တယ်နော်။ ဟို စည်စည်ကားကား နှစ်ခြင်းခံဖို့ လူစုပြီးတော့ လူတွေစုပြီးတော့ ဂီတာလေးတီးပြီးတော့ သီချင်းလေးဆိုပြီးတော့ နှစ်ခြင်းခံသွားတာ မဟုတ်ဘူး။ လမ်းသွားရင်းနဲ့ နှုတ်ကပတ်တော် သဘောပေါက်တဲ့အခါမှာ အဲ့ဒီဖိလိပ္ပုထံကနေပဲ ဗတ္တိဇံမင်္ဂလာကို အဲသီၣ်ပီၣ်အမတ်ကြီးက ခံယူလိုက်တာဖြစ် နားလည်သွားတာလေ။ နားမလည်ခင်က သူ့အသက်က အမတ်ကြီးတော့ ဖြစ်နေပြီ။ ဘုရားကျောင်းတော့ သွားတာ ဘယ်နှကာလရှိပြီလဲ။ နားမလည်သေးတဲ့အတွက် သူ ဗတ္တိဇံမခံယူတတ်သေးဘူး။ ဒါပေမဲ့ သူ ဘာဖြစ်လဲ။ ပြော သွန်သင်ပြသမယ့်လူနဲ့ တွေ့သွားတယ်။ ဖိလိပ္ပုနဲ့ တွေ့သွားတဲ့အခါမှာ နားလည်သွားတယ်။ နားညတွေ ဆိုင်းမနေဘူး။ လမ်းသွားရင်းနဲ့ တခါတည်း ဗတ္တိဇံခံယူလိုက်တာနော်။ အဲ့တော့ သူ နားလည်ဖို့လိုတယ်။ နှုတ်ကပတ်တော် နားလည်ဖို့အတွက် ဉာဏ်ဖွင့်ဖို့လိုတယ်။ ဒုတိယတစ်ချက် နှိမ့်ချခြင်းနဲ့ သွန်သင်ပြသပေးမဲ့သူရှာ ခံယူဖို့လိုပါတယ်။ အဲ့တော့ ဒီမှာ အဲသီၣ်ပီၣ်အမတ်ကြီးက သွန်သင်ပဲ့ပြင်မဲ့ ဖိလိပ္ပု နှုတ်ကပတ်တော် ပြောပြမဲ့သူရှာ ခံယူပါတယ်။ ပြောပြတဲ့လူကလည်း တကယ် သမ္မာတရားစစ်ကို တကယ်ပြောပြတာ ဖြစ်တယ်။ ဒါကြောင့် သူ ပြောင်းလဲသွားတယ်နော်။ အဲ့တော့ နှုတ်ကပတ်တော်အကျိုး ခံစားဖို့အတွက် ဘုရားသခင် ကိုယ့်ဉာဏ်ကိုဖွင့်ဖို့ နားလည်ဖို့ ဉာဏ်လိုတယ်။ နားလည်နိုင်ဖို့အတွက် သွန်သင်ပြသမယ့်လူ လိုတယ်။ ဒါကြောင့် Bible study လုပ်တယ်။ ဘုရားကျောင်းမှာ ကျမ်းစာသင်တယ်။ နွေရာသီကျမ်းစာသင်တန်းတွေ လုပ်တယ်။ အသင်းတော်တွေမှာ ကျမ်းစာသင်တန်းတွေ ဘယ်နှခါ ဘယ်နှခါ လုပ်ပေးတယ်။ အေး အဲ့ဒါတွေက ဒီအကျိုးအတွက် ဖြစ်တယ်။ သွန်သင်ပြသမယ့်လူ လိုပါတယ်။ သွန်သင်ပြသမယ့်လူရှိမှ နှုတ်ကပတ်တော်ကို ကျမတို့က ပိုပြီးတော့ ပွင့်မှာ ဖြစ်တယ်။ နှုတ်ကပတ်တော် ပိုပြီး နားလည်မှာ ဖြစ်တယ်ဆိုတာကိုလည်း တွေ့ရပါတယ်။ နားလည်မှလည်း နှုတ်ကပတ်တော် အကျိုးခံစားရမယ်။ နားလည်မှလည်း လွတ်မြောက်မှာ ဖြစ်တယ်။ တခါတလေကျရင်ပေါ့နော်၊ ဘုရားခင်ပြောနေတာ နားလည်လည်မလည်လည်လည် လုပ်လိုက် ပြောတဲ့ သွန်သင်ချက်တွေ ရှိပါတယ်။ နားမလည်ဘဲ လုပ်ရတာနဲ့ နားလည်ပြီး ဝန်ခံတာနဲ့ နားမလည်ဝန်ခံတဲ့ အရသာတော့ အရမ်းကွာပါတယ်။ နားမလည်လဲ ဝန်ခံရမှာတော့ ဟုတ်ပေမဲ့ နားလည်ပြီးတော့ ဝန်ခံတော့ ပိုပြီးတော့ ကောင်းတာပေါ့။ အေး အဲ့လိုမျိုးပေါ့နော်။ ဒါကြောင့် ဒီနေ့ ကျမတို့ အသက်တာထဲမှာ နားလည်ဖို့လည်း လိုတယ်။ နားမလည်တဲ့အခါမှာလည်း အလွဲတွေ ဖြစ်တတ်တယ်ဆိုတာကိုလည်း ကျမ နှုတ်ကပတ်တော်နဲ့ ပြောပြချင်ပါတယ်။ အဲ့ဒါ နေဟမိထဲမှာ နေဟမိခန်းကြီး 8 နေဟမိခန်းကြီး 8 အပိုဒ်ငယ် 9 ကနေပြီးတော့ 12 မှာ ကျွန်တော်တို့ တွေ့ရပါတယ်။ နေဟမိမှစာ ခန်းကြီး 8 အပိုဒ်ငယ် 9 က 12 မှာနော်။ ကျွန်မ ပထမတစ်ပိုဒ်လေး ဖတ်ချင်တယ်။ 9 လူအပေါင်းတို့သည် ပညတ္တိကျမ်းစကားကို ကြားသောအခါ ငိုကြွေးကြသည်ဖြစ်၍၊ ပြည်အုပ်မင်းနေဟမိ၊ ကျမ်းတတ်ဆရာ ယဇ်ပုရောဟိတ်ဧဇရ၊ လူများတို့အား သွန်သင်သော လေဝိသားတို့က၊ ဤသည်နေ့ရက်သည် သင်တို့၏ဘုရားသခင် ထာဝရဘုရားအဘို့ သန့်ရှင်းသောနေ့ဖြစ်၏။ ငိုကြွေးမြည်တမ်းခြင်းကို မပြုကြနှင့်။ ကျမ်းစာကို ကြားတဲ့အခါမှာတဲ့ ငိုကြွေးကြတယ်တဲ့။ သူတို့ကြားရတဲ့ကျမ်းစာ ငိုရမယ့်ကျမ်းစာ မဟုတ်ဘူး။ နားမလည်တော့ ငိုခိုင်းတာအောင် ငိုကြတယ်။ နားမလည်ရင် ဝမ်းမြောက်ရမယ့်အရာ ဝမ်းနည်းတယ်နော်။ ငြိမ်ရမယ့်အရာက လှုပ်ရှားတယ်။ အဲ့တော့ ဒီမှာ ပညတ္တိကျမ်းစကားကို ကြားတဲ့အခါမှာ ငိုကြွေးကြတယ်နော်။ အဲ့တော့ ပြည်အုပ်မင်းနေဟမိ၊ ကျမ်းတတ်ဆရာ ယဇ်ပုရောဟိတ်ဧဇရ၊ ပြီးတော့ လူများကို သွန်သင်တဲ့ လေဝိ၊ လေဝိတို့ ဧဇရတို့ နေဟမိတို့က ကောင်းကောင်းသဘောပေါက်တယ်။ နေဟမိကတော့ အမှုတော်ဆောင်တော့ မဟုတ်ဘူး။ ဒါပေမဲ့ သူလည်း ကျမ်းစာ ကောင်းကောင်းသဘောပေါက်တဲ့လူ ဖြစ်တယ်။ အဲ့တော့ သူက ဘာလို့ငိုကြလဲ။ အခုဖတ်လိုက်တဲ့ကျမ်းစာက နင်တို့ငိုကြွေးဖို့ မဟုတ်ဘူးတဲ့နော်။ သူက နားမလည်ဘူးလေ၊ ပရိသတ်ကြီးက နားထောင်ပြီးတော့ ဘုရားရဲ့နှုတ်ကပတ်တော် ကြားပြီးတော့ ဝမ်းမြောက်ရမယ့်အရာကြီးကို သူက ငိုပလိုက်တာနော်။ နားမလည်ရင် အဲ့လို ပြောင်းပြန်ဖြစ်တယ်။ အဲ့တော့ ငိုတယ်၊ ငိုကြွေးမြည်တမ်းမှာ မဟုတ်ဘူးတဲ့။ အပိုဒ်ငယ် 10 သွားကြလော့။ မြိုင်စွာသောအစာကို စားကြလော့။ ချိုသောရေကို သောက်ကြလော့။ ဆင်းရဲသောသူတို့အား ဝေမျှကြလော့။ ဤသည်နေ့ရက်သည် ငါတို့ဘုရားရှင်အဘို့ သန့်ရှင်း၏။ ဝမ်းမနည်းကြနှင့်။ ထာဝရဘုရားပေးတော်မူသောအခွင့်နှင့် အားယူ၍ ဝမ်းမြောက်ကြလော့ဟု လူအပေါင်းတို့အား ဆိုကြ၏။ ပြန်ရှင်းပြရတယ်။ နားမလည်ဘူးလေ။ နားမလည်တော့ ဖတ်တဲ့ကျမ်းပိုဒ်ကြီးက ငိုရမယ်ထင်ပြီး ငိုနေကြတာနော်။ အဲ့တော့ သူတို့က ပြန်ရှင်းပြရ။ ဟာ ဘုရားကျွေးထားတဲ့အရာ ဒီနေ့ ကောင်းကောင်းစားရမှာနော်။ အပိုဒ်ငယ် 12 ကို ရောက်တဲ့အခါမှာ လူအပေါင်းတို့သည်တဲ့ ဟောပြောသောစကားများကို နားလည်သောကြောင့်နော်။ အဲ့မှာလာပြီ။ အပိုဒ်ငယ် 12 မှာ လူအပေါင်းတို့သည် ဟောပြောသောစကားများကို နားလည်သောကြောင့် စားသောက်ခြင်း၊ သူတစ်ပါးအား ဝေမျှခြင်း၊ အလွန်ပျော်မွေ့ခြင်းကို ပြုအံ့သောငှာ သွားကြ၏။ နားလည်မှ လုပ်ဆောင်ချက်က တည့်သွားတာ တွေ့ရနော်။ ပထမတော့ နားမလည်တဲ့အခါမှာ ဖတ်ထားတဲ့ ကျမ်းစာကြီး ဖတ်တာကို ကြားတဲ့အခါမှာ အို ငိုကြွေးကြတယ်၊ ကြီးကျယ်မြည်တမ်းကြတယ်။ အဲ့တော့ နေဟမိတို့ ဧဇရတို့ အမှုတော်ဆောင်တွေက ဟာ ဒါငိုရမယ့်အရာ မဟုတ်ဘူး။ ဒီနေ့ အာရုံဝမ်းမြောက်ပြီးတော့ ရွှင်လန်းရမယ့်နေ့ ဖြစ်တယ်နော်။ အဲ့လို ရှင်းပြလိုက်တယ်။ အဲ့ချိန်ကျမှ လူပေါင်းတို့သည် နားလည်တယ်။ လူအပေါင်းတို့သည် ဟောပြောသောစကားကို နားလည်တယ်။ အဲ့ကျမှ နားလည်မှ ဘာလုပ်လဲ။ စားသောက်တယ်။ သူတို့မှာ စားစရာရှိတယ်။ ဝမ်းနည်းတဲ့အတွက် စားမဝင် သောက်မဝင် ဖြစ်နေတာ။ တခါလေကျရင် နှုတ်ကပတ်တော် နားမလည်တဲ့အခါမှာ စားစရာ ဘုရားပေးထားပေမဲ့ ဝမ်းဝမ်းမြောက်မြောက် မစားနိုင်တဲ့သူတွေ အများကြီးရှိပါတယ်။ နောက်တစ်ချက် သူက ဘာပြောလဲ။ သူတစ်ပါးတို့က ဝေမျှတယ်။ အဲ့ကျမှ နားလည်သွားတယ်။ နားလည်တဲ့အခါကျမှ အို ဘုရားသခင် ငါတို့ ဒါလေးကို ဝမ်းမြောက်စွာ စားဖို့ ပေးထားတာပဲ။ အဲ့ဒီချိန်ကျမှ ဘာဖြစ်လဲ။ ထုတ်စားကြတယ်။ နောက်ပြီးတော့ နားလည်သွားတဲ့အခါမှာ အို ဘုရားက ငါတို့မှာရှိတဲ့အရာ ဝေမျှဖို့ပဲ။ နှုတ်ကပတ်တော် နားမလည်တဲ့လူက ဥစ္စာဝေမျှခြင်းလည်း မလုပ်တတ်ဘူးနော်။ နှုတ်ကပတ်တော် နားလည်တဲ့လူက ဥပမာ ဒီနေ့ ကောင်းကြီးတစ်ခု ခံစားရတယ်။ ဒါက ငါတစ်ယောက် မိသားစုနဲ့အတူ စားဖို့လား၊ ဒါမှမဟုတ် အခြားသူရော ဝေမျှဖို့လား။ အဲ့လို ဘုရားကို ပြန်မေးတာ ဖြစ်တယ်။ ကျမတို့ဆို ကောင်းကြီးမင်္ဂလာ ခံစားပြီဆို ဘုရားခင် ပေးသနားတော်မူသော ကောင်းကြီးမင်္ဂလာ မထိုက်တန်ဘဲနဲ့ ရတဲ့အတွက် ကျေးဇူးတင်တယ်။ ဒီဥစ္စာကရော အဘယ်သူတွေ ဝေမျှဖို့ ပါပါသလဲ။ ကျမတို့ ဘုရားကို ပြန်မေးတာ။ အဲ့ခါမှာ ဘုရားက ဘယ်သူတွေ ဝေမျှမယ်ဆို ကျမတို့ လမ်းဖွင့်ပေးတဲ့အခါမှာ အဲ့ဒီအထက်က ကျမတို့ ဆက်လက်ဝေမျှ။ နှုတ်ကပတ်တော် နားလည်မှနော် ဝေမျှတတ်တာ။ တချို့တွေ ကောင်းကြီးမရှိတာ မဟုတ်ဘူး၊ ရှိတယ်၊ မဝေမျှတတ်ဘူး။ နှုတ်ကပတ်တော် သွန်သင်ချက် မသိတဲ့အတွက်မျိုး နှုတ်ကပတ် ဟိုစားပါလဲ ဒီကောင်းကြီးမင်္ဂလာ စိုက်ပျိုးရမှန်း မသိကြဘူးနော်။ ပါဝင်ရမှန်း မသိကြဘူး။ တချို့ဆို ဆယ်ဖို့တစ်ဖို့တောင်မှ ဘာဖြစ်လဲ။ ဘုရားဥစ္စာကို ဘုရားကိုတောင်မှ ပြန်မပေးတတ်တော့ဘူး။ ပြန်မပေးချင်တာနဲ့ ပြန်မပေးတတ်တာနဲ့ အဲ့လိုဖြစ်နေတယ်။ ဒါကြောင့် ဒီနေ့ ကျမတို့ သက်တာထဲမှာ နှုတ်ကပတ်တော် နားလည်ရင် ဝေမျှခြင်းကို လုပ်တတ်တယ်။ ပေးကမ်းခြင်းကို လုပ်တတ်တယ်။ နှုတ်ကပတ်တော် နားမလည်တဲ့ တချို့တွေက ဘာဖြစ်လဲ။ ကပ်စေးနှဲတယ်။ ဝေမျှမှန်း မသိဘူး။ ကုန်သွားမှာ ကြောက်တယ်နော်။ ကုန်သွားမှာ ကြောက်တယ်။ ခက်ခဲ ငါပေးလိုက်ရင် ငါခက်ခဲသွားမလား စိုးရိမ်တယ်။ ငါပေးလိုက်ရင်နော် တစ်ခုခု ငါ့မှာ လိုအပ်ချက်ရှိ ငါဒုက္ခရောက်မလား စိုးရိမ်တယ်။ ဒီနေ့ ကျမတို့က စိုးရိမ်စိတ်နဲ့ မပေးတော့ဘူး။ နှုတ်ကပတ်တော် နားလည်တဲ့အခါမှာ လွတ်မြောက်တဲ့အသက်တာနဲ့ ပေးကမ်းတတ်လာတယ်နော်။ အဲ့တော့ နှုတ်ကပတ်တော် နားလည်ရင် ဝေမျှခြင်းလည်း လုပ်တတ်လာတယ်။ အလွန်ပျော်မွေ့ခြင်းကို ပြုအံ့သောငှာ သွားကြ။ အဲ့ကျမှ လွတ်လွတ်မြောက်မြောက်နဲ့ သူတို့က အသက်တာကို လျှောက်နိုင်တယ်။ ဒီနေ့ ကျမတို့ အသက်တာထဲမှာ နှုတ်ကပတ်တော် နားမလည်ရင် တလွဲကြီး ဖြစ်တတ်တယ်။ ဝမ်းမြောက်ရမယ့်နေရာမှာ ဝမ်းမမြောက်ဘူး။ မစိုးရိမ်ရမယ့်နေရာမှာ သွားစိုးရိမ်တယ်နော်။ ဆုတောင်းရမယ့်နေရာမှာ ဆုမတောင်းဘူး။ တလွဲဖြစ်တာပေါ့နော်။ နှုတ်ကပတ်တော် နားမလည် တကယ်လွဲတတ်တာ ကျွန်တော်တို့ တွေ့ရပါတယ်။ အဲ့တော့ အဲ့ဒီခေတ်က ဣသရေလလူမျိုးတွေ သူတို့လည်း ဘေးကျပ်နံကျပ်ကြားထဲ ရောက်နေတယ်။ ဘေးကျပ်နံကျပ်ကြားထဲ ရောက်တဲ့အတွက် ကြားတဲ့နှုတ်ကပတ်တော်တိုင်း ငိုဖို့ မဟုတ်ဘူးနော်။ ငိုဖို့ကြီးပဲ မဟုတ်ဘူးနော်။ အဲ့ချိန်မှာ ဣသရေလလူမျိုးတွေ သူတို့လည်း ဘေးကျပ်နံကျပ်နော်။ သူတို့လည်း ဒီလွတ်လွတ်လပ်လပ် ဆုမတောင်းရအောင် အဲ့ဒီကာလတုန်းကလည်းနော်။ ဟို ရေတံခါးနားလေးမှာသွား၊ ရေတံခါးဆိုတော့ ကျွန်တော်တို့ ဒီနား ရေတံခါးလို့ ပြောရမှာမဟုတ်နော်။ ကျမ်းစာထဲက ပြောတဲ့ ရေတံခါးနော်။ အဲ့နားမှာ သွားပြီးတော့ စုပြီးတော့ တိတ်တဆိတ်နော်။ သူတို့တွေလည်း ဘုရားကို ဝတ်ပြုရတာ။ သူတို့လည်း ဒုက္ခတွေနဲ့ ရင်ဆိုင်နေတဲ့ကြားထဲမှာ အဲ့တော့ သူတို့က အခြေအနေကိုပဲ ကြည့်တဲ့အခါမှာ ကြားရတဲ့ နှုတ်ကပတ်တော်တိုင်းကို ငိုပဲငိုချင်တော့တာနော်။ အခြေအနေကိုပဲ ကြည့်တယ်ဆို နှုတ်ကပတ်တော်က ရယ်ရမယ့်အရာ ဝမ်းမြောက်မှာ သွားငိုတာပေါ့နော်။ ဒီမှာကြည့် သူတို့တွေ လွဲသွားတယ်။ ဝမ်းမြောက်ရမယ့်အရာမှာ ဝမ်းနည်းသွားတယ်။ နားမလည်ဘူးလေ။ အဲ့တော့ ခုန အပိုဒ်ငယ် 12 ကြည့်တဲ့အခါမှာ ဟောပြောတဲ့စကားကို နားလည်တဲ့အခါမှာ အို ဘုရားခင် ငါတို့ကို စားဖို့ပေးထားတာပဲ။ ထစားလိုက်တာနဲ့ အို ဘုရားခင် ငါတို့ပေးထားတဲ့ကောင်းချီး ဝေမျှဖို့ပဲ နားလည်တော့ ဝေမျှတတ်လာတယ်။ အို ငါတို့က ချည်နှောင်ခြင်းနဲ့ အသက်ရှင်မှာမဟုတ် လွတ်မြောက်ခြင်းနဲ့ အသက်ရှင်ရမှာပဲ။ အဲ့ချိန်မှာ သူတို့တွေ ဘာဖြစ်လဲ။ လွတ်မြောက်တဲ့အသက်တာနဲ့ သွားတာလေဆိုပြီးတော့ ဒီနေ့ နေဟမိမတ်စာ အခန်းကြီး 8 အပိုဒ်ငယ် 9 ကနေ 12 မှာလည်း တွေ့ရပါတယ်။ ဒါကြောင့် ဒီနေ့ ကျမတို့ ယုံကြည်သူတွေ နှုတ်ကပတ်တော် နားလည်မှ လွတ်မြောက်မယ်။ နားလည်မှ ပေးကမ်းတတ်မယ်။ နားလည်ရင် ပေးကမ်းခြင်းကို ပေးပြောစရာမလို။ သူက သဘောပေါက်ပြီးသားပဲနော်။ ဘယ်နေရာမှာ ဘယ်သူ့ပေးရမလဲ၊ ဘယ်သူလိုအပ်နေလဲ၊ တခါတည်း ဘုရားမြင်ခိုင်းတယ်နော်။ အဲ့လိုမျိုးပေါ့။ အဲ့တော့ စားသောက်ခြင်းအမှုမှာလည်းပဲ သူသည် ကောင်းစွာ စားသောက်နိုင်တယ်ဆိုတာလည်း နားလည်ရပါတယ်။ ဒါကြောင့်မလို့ ဘုရားသခင် နှုတ်ကပတ်တော်အကျိုး ခံစားချင်တယ်ဆိုရင် နားလည်ဖို့လိုတယ်။ နားလည်ဖို့အတွက် နံပါတ် 1 ဉာဏ်ကို ဖွင့်ပေးဖို့လိုတယ်။ နံပါတ် 2 သွန်သင်ဟောပြောပြသမယ်လို့ လိုပါတယ်။ အခု ဒီဣသရေလလူမျိုးတွေ နားမလည်တဲ့အတွက် ငိုတဲ့အခါမှာ အမှုတော်ဆောင်တွေ ဧဇရတို့ နေဟမိတို့က ကောင်းကောင်း ပြန်ရှင်းပြလိုက်တဲ့အခါမှာ သူတို့ လွတ်မြောက်သွားတယ်။ ဒါကြောင့် ဒီနေ့ ကျမတို့သည် နှုတ်ကပတ်တော်ကို သွန်သင်ပြသမယ့်သူ ဘုရားပေးထားတဲ့အချိန်မှာ တန်ဖိုးထားရမယ်။ ခံယူရမှာဖြစ်တယ်။ သင်တဲ့ တခါလေကျရင် အသင်းတော်တွေနဲ့ ယုံကြည်သူအသက်တာထဲမှာ ထူးဆန်းတာက သင်ပေးမဲ့လူက အားတယ်၊ ခံယူမဲ့လူက မအားကြဘူး။ ပြောင်းပြန်ကြီးနော်။ တကယ်တော့ သင်ပေးမဲ့လူ အားလားမအားလား ဖြစ်ရမှာလေ။ အခုက ခံယူမဲ့လူတွေက မအားကြဘူး။ မအားတာကတော့ ကျမ်းစာထဲမှာပါတဲ့ လောကအရာတွေနဲ့ မအားကြတာပေါ့နော်။ ကျမတို့ နှုတ်ကပတ်တော် ဝယ်ရပါတယ်။ ဝယ်တဲ့အခါမှာ ဒီနေ့ ပိုက်ဆံပဲ ပြောတာမဟုတ်ဘူး။ ကိုယ့်ရဲ့အလုပ်ကို ထားပြီးတော့ အချိန်နဲ့ ဝယ်ရပါတယ်နော်။ အဲ့လိုမျိုးပေါ့။ နှုတ်ကပတ်တော်ဆိုတာက ဒီနေ့ ကျမတို့ အဖိုးခပေးရတယ်။ နားလည်ချင်လည်း အဖိုးခပေးရတာဖြစ်တယ်။ ဒါကြောင့် ဒီနေ့ ကျမတို့ ဒီကာလမှာ နှုတ်ကပတ်တော်ကို ကောင်းကောင်းလေး မှန်ကန်စွာ သမ္မာတရားကို သမ္မာတရားအတိုင်း သွန်သင်ပြသမယ့် အမှုတော်ဆောင်တွေ ရှိသေးတယ်ဆိုရင် ဘုရားက ကိုယ့်အသက်တာထဲမှာ ကိုယ့်မိသားစုမှာ ကိုယ့်အသင်းတော်ထဲမှာ ပေးထားတာဆိုရင် တန်ဖိုးထားပြီးတော့ ဒီနေ့ နားလည်ပြီးတော့ လွတ်မြောက်ဖို့အတွက် နှုတ်ကပတ်တော်ကိုလည်း သင်ယူခံယူဖို့လိုတယ်ဆိုတာလည်း ပြောပြချင်ပါတယ်။ ဒါကြောင့် အဲသယောပိအမတ်ကြီးသည် သူ့ရဲ့ရာထူးနဲ့ သူ့ရဲ့အလုပ်ကို ဘာဖြစ်လဲ။ သူက အဲ့ဒါကိုနဲ့ အဆီးတားမခံဘူး။ နှိမ့်ချပြီးတော့ ဖိလိပ္ပုထံကနေပြီးတော့ နှုတ်ကပတ်တော် ကောင်းကောင်းခံယူတဲ့အတွက် သူလည်းပဲ လွတ်မြောက်ပြီးတော့ ကယ်တင်ခြင်းရသွားတယ်ဆိုတာ ကျွန်တော်တို့ တွေ့ရပါတယ်နော်။ ဣသရေလလူမျိုးတွေလည်း သူတို့ကို ကောင်းကောင်းပြောပြတဲ့အခါမှာ နားလည်တဲ့အခါမှာ အော် စားစရာရှိအောင် စားနိုင်တယ်မက ဝင်ပေးကမ်းစရာရှိရတာနဲ့ မပေးကမ်းတတ်ဘူး။ နှုတ်ကပတ်တော် နားမလည်တဲ့အတွက်နော်။ အဲ့တော့ သူတို့ နှုတ်ကပတ်တော် နားလည်တဲ့အခါမှာ အို ငါဒါကြီးက သူများကို ပေးကမ်းဖို့ပဲ သဘောပေါက်လာတယ်ပေါ့နော်။ နောက်ပြီးတော့ သူတို့အသက်တာထဲမှာ ချည်နှောင်ခြင်းနဲ့ အသက်မရှင်ဘူး၊ လွတ်မြောက်သွားတယ်ဆိုတာလည်း တွေ့ရပါတယ်။ ဒါကြောင့်မလို့ နှုတ်ကပတ်တော်ကို ကြားရတယ်၊ ခံယူပြီးတော့ အကျိုးခံစားချင်ရင်တော့ ဒုတိယတစ်ချက်နေရာနဲ့ကတော့ နားလည်ဖို့လိုတယ်ဆိုတာကို ပြောပြချင်ပါတယ်။ နားမလည်ရင်တော့ ဒီနေ့ ခက်တယ်။ နားမလည်ရင်တော့ အသက်တာထဲမှာ အလွဲတွေ ဖြစ်တတ်တယ်။ အသက်တာထဲမှာ မလွတ်မြောက်ဘူးဆိုတာ ပြောပြချင်ပါတယ်။ နောက်တစ်ချက်ကတော့ ခံယူတဲ့ နှုတ်ကပတ်တော်အကျိုးကို ခံစားချင်တယ်ဆိုရင် သုံးတစ်ချက်အနေနဲ့ကတော့ နှုတ်ကပတ်တော်ကို ယုံကြည်နားထောင်ဖို့ လိုပါတယ်။ ယုံကြည်ရမယ်၊ နားထောင်ရမယ်။ ကြားတော့ကြားတယ်၊ မယုံဘူးဆို အခု ဘုရားကလေ ကျမတို့ ယုံကြည်ခြင်းကို စစ်ဆေးနေတဲ့အချိန် ဖြစ်ပါတယ်။ နှုတ်ကပတ်တော်အတိုင်း လှုပ်ရှားသလား၊ အခြေအနေကို ကြည့်ပြီး လှုပ်ရှားသလားဆိုတာကို ဒီနေ့ ဘုရားက စစ်ဆေးနေတဲ့ကာလ ဖြစ်ပါတယ်။ နှုတ်ကပတ်တော်မှာ ယုံတဲ့လူက အခြေအနေကတော့ မကောင်းဘူး။ ဒါပေမဲ့ နှုတ်ကပတ်တော် မင်းဒီမှာပဲ ရပ်ပါလို့ပြောရင် ရပ်ရဲတယ်။ ဘုရားကို စိတ်ချတယ်။ ဒါပေမဲ့ နှုတ်ကပတ်တော်ကို ကြားတော့ကြားတယ်၊ မယုံတဲ့လူကတော့ ဘုရားဉာဏ်ပေးထားတာပဲ၊ အဲ့လိုပြောပြီးတော့နော် လှုပ်ရှားတဲ့လူရှိတယ်။ ဘုရားဉာဏ်ပေးထားတာက အမှီပြုဖို့မဟုတ်ဘူး၊ အသုံးပြုဖို့ ဖြစ်တယ်လို့ ခုနက ကျွန်မပြောသလိုပဲ အမှီမပြုရဘူး ဉာဏ်ကို။ သုံးပဲသုံးရမှာ ဖြစ်တယ်နော်။ အဲ့တော့ ဒီသုံးတစ်ချက်အနေနဲ့ကတော့ နှုတ်ကပတ်တော်ကို ယုံကြည်နားထောင်ဖို့ လိုပါတယ်လို့နော်။ ဟေဗြဲခန်းကြီး 4၊ ဟေဗြဲခန်းကြီး 4 အပိုဒ်ငယ် 2၊ ဟေဗြဲခန်းကြီး 4 အပိုဒ်ငယ် 2၊ ငါတို့သည် ဝမ်းမြောက်စရာသိတင်းကို ထိုသူတို့ကဲ့သို့ ကြားရကြပြီ။ သို့ရာတွင် သူတို့ကြားရသော တရားစကားသည် ကြားရသောသူတို့အထဲ၌ ယုံကြည်ခြင်းနှင့် မရောနှောသောကြောင့် အကျိုးကိုမပေး။ ဒီနေ့ ကျမတို့သည် နှုတ်ကပတ်တော် ခံယူတဲ့အခါမှာတဲ့ ဝမ်းမြောက်စွာ ခံယူတယ်။ ကြားရတဲ့ နှုတ်ကပတ်တော်လည်း ဝမ်းမြောက်ခြင်းနဲ့ ဆက်ဆိုင်တဲ့ နှုတ်ကပတ်တော်ပဲ ဖြစ်တယ်။ ဒါပေမဲ့တဲ့ ကြားရပေမဲ့ ကြားရတဲ့ တရားစကားက သူတို့အထဲမှာ ယုံကြည်ခြင်းနဲ့ မရောနှောတဲ့အတွက် အကျိုးမပေးဘူးတဲ့။ ဒီနေ့ ကျမတို့ နှုတ်ကပတ်တော် ခံယူတဲ့အရာတွေ၊ နားထောင်တဲ့အရာ၊ ဖတ်နေတဲ့ နှုတ်ကပတ်တော်ရဲ့ အကျိုးကို တကယ်ခံစားချင်တယ်။ အဆ 30၊ 60၊ 100 ပြန်လည်ပြီးတော့ သီးချင်တယ်။ ပြန်လည်တိုးပွားတာကို ခံစားချင်တယ်ဆိုရင်တော့ ကြားရတဲ့ နှုတ်ကပတ်တော် ယုံဖို့တော့ လိုပါတယ်။ မယုံရင်တော့ အကျိုးမပေးဘူးတဲ့။ ဘုရားစကားက ယုံမှ အကျိုးပေးတာ။ ဒါကြောင့် ကျမတို့ ကြားရတဲ့စကားကို ယုံဖို့လိုတယ်။ ယုံပြီးမှ နားထောင်၊ ယုံပြီဆိုရင် နားထောင်ခြင်း ဆက်ပြီးတော့ သွားရမှာဖြစ်တယ်။ အဲ့တော့ မယုံဘူးဆို အကျိုးမပေးဘူး။ နားမထောင်ဘူးဆိုလည်း မရဘူး။ ပြောတော့ပြောနေတာပဲ၊ ဒီတရားစကားတွေ ကြားနေတာပဲ။ ဒါပေမဲ့ အသက်တာက အပြင်ရောက်တဲ့ခါကျရင် နှုတ်ကပတ်တော်သက်သက် ကိုယ်ကသက်သက်နော်။ တခေါက် ကျမ ဒီဆုတောင်းခြင်းတစ်ခုမှာ ဦးဆောင်ဖို့ ရောက်သွားတဲ့ခါကျတော့ တခါမှ မပါဝင်ဖူးတဲ့နော် အမတစ်ယောက်လည်း ရောက်လာတယ်။ သူကတော့ တခါမှ ဆုတောင်းခြင်းမှာ မပါဝင်တတ်တဲ့ အမလေးရှိရင်တော့ ထောက်ပေးရတယ်။ ဆုတောင်းတာ ဘာမှတတ်စရာမလို။ အရှေ့က ဒါဆုတောင်းမယ်နော် ပြောရင် လိုက်ဆုတောင်းရုံပဲ။ ဒါလေးဖတ်မယ်နော်၊ ကျမ်းစာဖတ်မယ်နော် ပြောရင် ကျွန်တော် အဲ့ကျမ်းစာလေး လှမ်းပြီး အတူဖတ်ရုံပဲ။ အေး အဲ့တော့ သူက ဘာပြော၊ အေး ကျမ်းစာအုပ်က မပါဘူးတဲ့။ အော် ဟုတ်လား၊ အိမ်မှာ ကျမ်းစာအုပ် မရှိဘူးလားလို့ ကျွန်မမေးတော့ ရှိပါတယ်တဲ့၊ ကျမ်းစာမဖတ်တာက နှစ် 50 ကျော်ပြီတဲ့။ သူ့အသက်က ဘယ်လောက်လဲဆိုတော့ 50 ကျော်တဲ့၊ သက်သက်ပေါ့။ အဲ့တော့ အိမ်မှာ ကျမ်းစာအုပ် မရှိဘူးလားလို့ ကျွန်မမေးတော့ ရှိပါတယ်။ အော် ကျမ်းစာ အိမ်မှာရှိတဲ့ ကျမ်းစာအုပ်နဲ့ မပေါင်းပေါ့လို့။ တချို့တွေက ကျမ်းစာအုပ်နဲ့ တအိမ်တည်းတော့နေတယ်၊ မပေါင်းကြဘူး။ မတည့်ဘူး၊ ကျမ်းစာနဲ့ သူတို့မတည့်ဘူး။ ဒေသနာဝင်ရတော့မယ်ဆိုရင် သွေးတက်တာလား၊ အကြောတက်တာလား။ တချို့က ဒေသနာနဲ့ မတည့်ဘူး။ နှုတ်ကပတ်တော် ဝင်ရတော့မယ်ဆို အိပ်ချင်ရတာနဲ့ ပျင်းရတာနဲ့။ ကျွန်မ တူတူမပြောတယ်၊ နင်တို့တွေ နှုတ်ကပတ်တော် ဝင်ရတော့မယ်ဆို လှုပ်တော့ ဘာလှုပ်တော့ ဒီလိုလှုပ်နေ၊ သူတို့ယားကြတယ်၊ ဘာယားတာလဲ မသိဘူး သိလား။ နှုတ်ကပတ်တော် ဝင်မယ်ဆို သူတို့ အလုပ်တွေ တအားများတယ်နော်။ တချို့တွေက ကျမ်းစာနဲ့ မတည့်ဘူး။ ဒေသနာဝင်ရမယ်ဆို သူတို့တက်လာ၊ အကြောတွေတက်လာနော်။ အတက်စာကျနေတာပဲ သူတို့အတွက် နှုတ်ကပတ်တော်ကြီးကနော်။ ဟာ အတက်စာကျွေးတာ မဟုတ်ဘူးနော်။ အတက်စာကျနေတာပဲနော်။ အိပ်ကောင်းကြတာ။ ဟိုတနေ့က ကျမတို့ ကျေးဇူးတော်ချီးမွမ်းတဲ့နေရာသွားတော့ ကျမ သင်ခန်းစာတစ်ခု ရလိုက်တယ်။ သီချင်းဆိုလဲ အဲ့ဒီအိပ်နေတဲ့လူက ဟောက်သံမပျောက်သွားဘူး။ ကျမ ဒေသနာဝင်ကလည်း အဲ့ဒီအိပ်နေတဲ့သူက ဟောက်သံမပျောက်သွားဘူး။ နောက်ဆုံး ဆရာတော်ကောင်းကြီးပေး အစားအသောက်အတွက် ချီးမွမ်း အဲ့ဟောက်သံမပျောက်ဘူး။ အိုး ဒီအိပ်ခြင်းကတော့ ရက်ရက်စက်စက်ပဲ။ တချို့ ကျမ သင်ခန်းစာရလိုက်တယ်။ တချို့ယုံကြည်သူတွေ ဝိညာဉ်ရေးကလည်း ဘယ်လောက်ပဲ အကျယ်ကြီးဟောတယ်၊ နှုတ်ကပတ်တော်ဝင်က အကျော်နော်။ နောက်ဆုံး ကောင်းကြီးပေးတော့ မဟဲ့ ပြီးပြီ ပြန်မယ်လို့ နှိုးရတဲ့လူရှိတယ်။ အဲ့လို ပြန်ဖို့နှိုးရင်တော့ သူတို့နှိုးတယ်။ နှုတ်ကပတ်တော်နဲ့ နှိုးလို့မရတဲ့လူတွေရှိတယ်နော်။ နှုတ်ကပတ်တော်နဲ့ နှိုးလို့မရတဲ့လူတွေရှိတယ်။ နှုတ်ကပတ်တော်နဲ့ နှိုးလို့မရရင် ဘုရားသခင်ကလေ ကျမတို့မကြိုက်တဲ့အသံနဲ့ နှိုးပါလိမ့်မယ်။ မနေ့က ကျမတို့ တစ်ညလုံး မအိပ်နိုင်ဘူး။ ဘုရားက အဲ့ဒီအသံနဲ့ မအိပ်ရအောင်နော်။ အေး ဒါအိပ်ရေးကြီးတဲ့လူလည်း မအိပ်ရတော့။ အလုံးပေါင်းက မနည်းဘူး မနေ့ကနော်။ ကိုယ်တော်ရဲ့ တော်လောက်ပြီပေါ့။ ဘုရားကိုပြော၊ ဘုရားကိုပဲ ပြောလို့ရတယ်၊ သူတို့ကို မပြောရဲဘူးလေနော်။ လိုင်းပေါ်တင်ရင်လည်း တော်ကြာ ငါ့အိမ်ကို GPS နဲ့ရှာပြီးတော့ ဘာညာ လျှောက်တွေးတာပေါ့။ ကိုယ်တော်ရဲ့ တော်ပြီပေါ့ ဒီလောက်ဆိုရင် သမီးတို့လည်း အိပ်ချင်ပြီ၊ ဘုရားကိုပြောရတယ်နော်။ အေး တခါလေကျရင် ကျမတို့ ဘုရားခင်က မအိပ်စေချင်တာ မဟုတ်ဘူး။ ကျမတို့ သမ္မာသတိရှိစေချင်တာနော်။ သမ္မာသတိရှိစေချင်တဲ့အတွက် ကျမတို့ မအိပ်ရဘူး တခါလေကျရင်နော်။ အေး အခုနကပြောလို့ တချို့တွေက နှုတ်ကပတ်တော် နှိုးလည်းမရ၊ ချီးမွမ်းခြင်းနဲ့ နှိုးလည်းမရ၊ ဆုတောင်းခြင်းနဲ့ နှိုးလည်းမရနော်။ ရှိတယ် ခရစ်ယာန်တွေထဲမှာနော်။ အဲ့နဲ့ ကျွန်တော်ပြော သူက ညဆိုင်းအလုပ်လုပ်ရတော့တဲ့ နေ့မှာပဲ အိပ်ရတာ။ အိုး ကျမတို့ဆိုလေ နေ့လယ်မှာ ညအိပ်ရေးပျက်လို့ နေ့လယ်အိပ်ရရင်လည်း သူများ နည်းနည်းစကားကျယ် ကျမတို့ နှိုးပါတယ်။ သူကတော့ မနှိုးတာ။ လူအုပ်လိုက်ကြီး သီချင်းဆိုလည်း သူဟောက်သံမပျောက်နော်။ ဒေသနာမှာလည်း ဟောက်သံမပျောက်။ ဟေး နောက်ဆုံးထိ မပျောက်ဘူးနော်။ ဆိုတော့ ကျမဝိညာဉ်မှာ သင်ခန်းစာတစ်ခု ရလိုက်တယ်။ တချို့တွေ နှုတ်ကပတ်တော်နဲ့ နှိုးလည်းမနှိုး၊ ချီးမွမ်းခြင်းနဲ့ နှိုးလည်းမနှိုး၊ သူတို့မပြောသလိုပဲနော်။ အဲ့လိုမျိုးပေါ့။ ဆိုတော့ ဒါပေမဲ့ အခုနလိုပေါ့၊ အဲ့လိုမျိုး နှုတ်ကပတ်တော်နဲ့ နှိုးလို့မနှိုးတဲ့လူတွေ၊ ချီးမွမ်းခြင်းနဲ့ နှိုးလို့မနှိုးတဲ့လူတွေ ဘုရားနှိုးတတ်ပါတယ်။ အဲ့ချိန်ကျ သူတို့ မျက်စိပြူ မျက်ဆံပြူနဲ့ ထကြတာနော်။ အဲ့ချိန်ကျ ထပါတယ်။ ဘုရားနှိုးတတ်ပါတယ်။ ဒါကြောင့် ဘုရားသခင်က ဘာပြောလဲ။ ဂျေရုဆလင်မြို့ကို ဘုရားက ဝင်တဲ့အခါမှာ ဒီကလေးတွေနဲ့ ဒီချီးမွမ်းတဲ့အခါမှာ ဆူတယ်လေ။ သူတို့ကို တိတ်တိတ်လေးနေခိုင်း။ ဘုရားသခင်က ဘာပြောလဲ။ သူတို့ တိတ်တိတ်လေးနေ ကျောက်ခဲတွေ ချီးမွမ်းလိမ့်မယ်။ ဟေး ကျောက်ခဲချီးမွမ်းရင် ကိုယ်ဒုက္ခရောက်မှာလေနော်။ လေမုန်တိုင်းတွေ ချီးမွမ်း၊ မုန်တိုင်းလည်း ချီးမွမ်း၊ တို့တွေ ပြေးရအောင်နော်။ လေမုန်တိုင်းတွေ ချီးမွမ်း၊ ကိုယ်မချီးမွမ်းတော့ မုန်တိုင်းချီးမွမ်းတော့ လူကပြေးပေါ့။ ဟုတ်တယ်မလား။ ကိုယ်မချီးမွမ်းတော့ပေါ့ ဟုတ်တယ်မလား။ ကိုယ်မှမချီးမွမ်းတာ ချီးမွမ်းရမယ့်ဘုရားသားသမီးမချီးမွမ်းတော့ ကျောက်ခဲတွေထချီးမွမ်းတော့ ပြေးရပြီ ဘုရားသားသမီးတွေ။ ချီးမွမ်းရမယ့်ဘုရားသားသမီးကမချီးမွမ်းတော့ မုန်တိုင်းတွေချီးမွမ်းတော့ ပြေးရပြီ ဘုရားသားသမီးတွေ။ ဒီနေ့မုန်တိုင်းကြောင့်မပြေးချင် ကျောက်ခဲတွေကြောင့်မပြေးချင် ဒီနေ့ကျွန်တော်တို့ချီးမွမ်းထိုက်တဲ့ဘုရားကိုချီးမွမ်းရမှာဖြစ်တယ်နော်။ ချီးမွမ်းဖို့လည်းမပျင်းပါနဲ့။ ချီးမွမ်းခြင်းနဲ့နှိုးရင်လည်းထားပေါ့။ အိုး ဒီချီးမွမ်းခြင်းသီချင်းလေးကငါ့ကိုစကားပြောနေပါလား နှလုံးသွင်းရမှာလေ။ တခါကျချီးမွမ်းခြင်းသီချင်းဘာဆိုသွားမှန်းမသိတဲ့လူကရှိသေးတယ်နော်။ အဲ့တော့ကျွန်တော်တို့က ဘုရားရဲ့တံတိုင်းတော်ထဲကိုလာတဲ့အခါမှာ ဘုရားကိုဝတ်ပြု ဘုရားကျောင်းကိုလာတဲ့အခါမှာ ဘုရားကျောင်းကိုပဲရောက်တဲ့လူမဖြစ်စေနဲ့ ဘုရားနဲ့တကယ်တွေ့တဲ့အသက်တာဖြစ်ဖို့အရေးကြီးတယ်။ တချို့ကဘုရားကျောင်းတော့ရောက်တယ် ဘုရားကိုမတွေ့ပဲပြန်သွားတဲ့လူအများကြီးပဲ။ ဘုရားသခင်ဘာပြောမှမသိဘူး။ ခုနကလိုဒေသနာပြောပြီဆိုသူတို့ကအကြောတက်ပြီလေ။ အတက်စာကျွေးတယ်လို့ပဲ သူတို့ကအိပ်ပျော်တော့ဘာပြောမှမသိဘူးနော်။ အဲ့တော့တချို့ကလည်းချီးမွမ်းခြင်းသီချင်းတော့ဆိုတယ် မချီးမွမ်းပဲပြန်သွားတဲ့လူကလည်းရှိပြန်တယ်။ ချီးမွမ်းခြင်းသီချင်းပဲဆိုရမှာမဟုတ်ဘူး။ ဘုရားကိုချီးမွမ်းနေရမှာဖြစ်တယ်။ ချီးမွမ်းခြင်းသီချင်းဆိုပြီးပြန်သွားကြတယ် ဘုရားကိုမချီးမွမ်းဘူး။ ကိုယ်တော်ကငါ့ကိုဘယ်ချိန်ချီးမွမ်းမလဲစောင့်နေတာ ကိုယ့်ဘာကိုယ်သီချင်းဆိုပြီးပြန်သွားကြတယ်နော်။ အဲ့တော့ဒီနေ့ကျမတို့က ဘုရားသခင်ကိုချီးမွမ်းဖို့လိုတယ်။ ဘုရားရဲ့နှုတ်ကပတ်တော်လည်းကောင်းကောင်းခံယူဖို့လိုတယ်။ နှုတ်ကပတ်တော်ကိုခံယူချင်စိတ်ရှိရမယ်။ ချီးမွမ်းခြင်းနဲ့နှိုးရင်လည်းထရမယ်။ နှုတ်ကပတ်တော်နဲ့နှိုးရင်လည်းကျမတို့ထပါနော်။ နှုတ်ကပတ်တော်ကသင့်ကိုအိပ်ခိုင်းနေတာမဟုတ်ဘူး။ ချီးမွမ်းခြင်းကသင်နဲ့ကျမကိုအိပ်ခိုင်းနေတာမဟုတ်ဘူး။ သတိပေးနေတာဖြစ်တယ်ပေါ့နော်။ အဲ့တော့ဒီနေ့ကျမတို့ခံယူတဲ့နှုတ်ကပတ်တော်ကိုနားလည်ရုံသာမကယုံရမယ်။ ဘုရားပြောနေတယ်။ ဘုရားပြောတဲ့စကားဆိုယုံပါ။ ဒါပေမဲ့အခုအချိန်မှာတော့လူပြောတဲ့စကားကိုပဲယုံတာများတယ်။ စိတ်ချတယ်နော်။ ဘုရားပြောတဲ့စကားပေါ်မှာသိပ်ပြီးတော့စိတ်မချကြဘူး။ ကျမတော့ဘုရားကရပ်ဆိုရပ်လိုက်တယ်နော်။ ဘုရားသွားဆိုသွားလိုက်တယ်။ သူများတွေကပြောနေတယ် ဟိုးဘုရားဉာဏ်ပေးထားတာပဲပြေး။ ဘုရားငါ့ဉာဏ်က ငါဉာဏ်ကဘုရားဉာဏ်ကိုအမှီပြုဖို့မဟုတ်ဘူး။ ဘုရားရဲ့နှုတ်ကပတ်တော်နဲ့ဒီဉာဏ်ကိုသုံးဖို့ဖြစ်တယ်။ ဘုရားနှုတ်ကပတ်တော်ငါ့ကိုမပြေးခိုင်းတဲ့တော့မပြေးဘူး ဘာဖြစ်တော့။ အဲ့လိုမျိုးပေါ့နော်။ ဆိုတော့ပြောချင်တာက ဘုရားစကားမှာကျွန်တော်တို့စိတ်ချရတယ်။ အခြေအနေကိုကြည့်ပြီးတော့စိတ်ချရမှာမဟုတ်ဘူး။ အခြေအနေမကောင်းလဲဘုရားစကားပေါ်မှာစိတ်ချမှာနော်။ ဒီကျမတို့ရောမဩဝါဒစာထဲမှာ အာဗြဟံရဲ့ယုံကြည်ခြင်းကိုဘုရားပြောထားတာလေးဖတ်ရအောင်နော်။ ရောမဩဝါဒစာခန်းကြီး 4 ရောမခန်းကြီး 4 အပိုဒ်ငယ် 18 မှာပေါ့နော်။ ရောမခန်းကြီး 4 အပိုဒ်ငယ် 18 ကနေ 20 မှာဘာရေးထားလဲဆိုတော့နော် သင်၏အမျိုးအနွယ်သည်တဲ့ ထိုသို့ဖြစ်လိမ့်မည်ဟူသောဗျာဒိတ်တော်အတိုင်း မိမိသည်လူမျိုးများတို့၏အဘဖြစ်မည်ဟုမျှော်လင့်စရာအကြောင်းမရှိဘဲလျက်ယုံကြည်မျှော်လင့်တယ်။ မျှော်လင့်စရာအကြောင်းရှိလို့ယုံကြည်တာမဟုတ်ဘူး။ မျှော်လင့်စရာတော့တစ်စက်မှမရှိတော့ဘူး။ ဒါပေမဲ့ဘုရားတတ်နိုင်တယ် ဘုရားလုပ်ပေးမယ်ဆိုတာယုံကြည်တာဖြစ်တယ်။ ယုံကြည်အားကြီးသည်ဖြစ်၍တဲ့ မိမိအသက်သည်အနှစ် 100 လောက်ရှိသဖြင့် မိမိကိုယ်သည်အသေကဲ့သို့ရှိကြောင်း၎င်း မိမိခင်ပွန်းစာရဲ၏ဝမ်းသည်သေကြောင်း၎င်းမအောက်မေ့။ အခြေအနေကိုသွားပြီးတော့စိတ်ထဲမှာနှလုံးမသွင်းဘူးတဲ့။ ကျမတို့ကအခြေအနေပဲနှလုံးသွင်းတာ။ အခြေအနေကြည့်ပြီးတော့ကျမတို့က ready လုပ်ထားတာ။ ဘုရားစကားနဲ့ ready လုပ်တာမဟုတ်ဘူးနော်။ ဒီနေ့ကျမတို့ကလူတွေရဲ့စကားနဲ့ ready လုပ်ထားတာ။ ဘုရားစကားနဲ့ ready ဖြစ်ရမှာ။ ဒီမှာ तू ကအဲ့ဒီအရာကိုနှလုံးမသွင်း မအောက်မေ့ဘူးတဲ့။ အာဗြဟံကတဲ့ အဲ့ဒီကိစ္စအခြေအနေကို तू ကစိတ်ထဲမှာမထားဘူးတဲ့။ तू နှလုံးသွင်းတာဘုရားစကားပဲတဲ့နော်။ 20 မှာ ယုံမှားသောစိတ်နှင့်ကင်း၍ဘုရားသခင်ဂတိတော်တွေးတောခြင်းမရှိ ယုံကြည်အားကြီးသဖြင့် ဘုရားကိုချီးမွမ်း၍ ဂတိထားတော်မူသောသူသည် ဂတိတော်တိုင်းတတ်နိုင်တော်မူသည် စိတ်စွဲလမ်းတယ်။ ဘုရားစကားကိုစိတ်စွဲလမ်းတာဖြစ်တယ်နော်။ ကျမတို့ရဲ့စိတ်စွဲလမ်းခြင်းဟာ ကိုယ့်ကိုအကျိုးနည်းစေမယ့်အရာကိုစိတ်မစွဲလမ်းမိဖို့သတိထားရမယ်။ ဘုရားစကားကိုပဲစိတ်စွဲလမ်းရမယ်နော်။ မဖြစ်နိုင်ဘူးဆိုတဲ့အခြေအနေကိုကျမတို့စိတ်စွဲလမ်းရမှာမဟုတ်ပါဘူး။ ဖြစ်စေနိုင်တယ်ဆိုတဲ့ဘုရားရဲ့စကားကိုစိတ်စွဲ ငါဒီအကျင့်ပျောက်နိုင်ပါမလား။ ငါတစ်သက်လုံးဒီအကျင့်နဲ့အသက်ရှင်လာလား။ မစွဲလမ်းနဲ့ တစ်သက်လုံးပဲဒီအကျင့်ဖြစ်ပါစေ။ အဲ့ဒီအကျင့်ကိုပြောင်းပြန်ဘုရားလှနိုင်ပေးပါတယ်။ ဘုရားကိုယုံလိုက်။ ဘုရားထံမှာကိုယ့်ရဲ့အသက်တာကိုဆက်ကပ်လိုက်။ ဘုရားလုပ်ပေးနိုင်ပါတယ်နော်။ ဒါကြောင့်ဒီနေ့ကျမတို့နှုတ်ကပတ်တော်အကျိုးခံစားချင်တယ်ဆိုရင် ယုံဖို့လည်းလိုပါတယ်။ ယုံပြီးတော့နားထောင်ဖို့လိုတယ်ဆိုတာကိုပြောပြချင်ပါတယ်လို့နော်။ အဲ့တော့ဒီလုကာခန်းကြီး 6 မှာလည်းတစ်ချက်လောက်ကြည့်အောင်နော်။ လုကာခန်းကြီး 6 မှာလည်းဘုရားခင်ကျမတို့ကိုသွန်သင်ထားတဲ့အရာလေးနော်။ လုကာခန်းကြီး 6 အပိုဒ်ငယ် 46 ကနေပြီးတော့ 49 မှာပါနော်။ ကျွန်တော်အားလုံးသိပြီးသားဖြစ်ပါတယ်။ လုကာခန်းကြီး 6 အပိုဒ်ငယ် 46၊ 49 မှာပေါ့နော်။ 46 မှာ ငါ့စကားကို နားမထောင်ဘဲနဲ့ ငါ့ကို သခင်၊ သခင်ဟု အဘယ်ကြောင့် ခေါ်တယ်လဲတဲ့။ ကျမတို့ ဆုတောင်းတဲ့အခါမှာ ဘုရားသခင်၊ ဘုရားသခင်လို့တော့ ခေါ်တယ်။ ဒါပေမဲ့ ဘာကြောင့် ငါ့စကားကို နားမထောင်ဘဲ သခင်လို့ ခေါ်လဲ။ မိဘတွေ ပြောလို့က ငါ့ကို အမေ၊ အမေ၊ အဖေ၊ အဖေ ခေါ်တော့ခေါ်တယ်။ ငါ့စကားကျ နားမထောင်ဘူး။ တော့ ငါ့စကားနားမထောင်ဘူး၊ ငါ့အဖေ၊ အဖေ၊ အမေ၊ အမေ ခဏခဏ မခေါ်နဲ့။ အိမ်တွေမှာ ခဏခဏ ပြောတယ်လေ။ ဘုရားသခင်လည်း အဲ့လိုပါပဲ။ သူ့စကားကို ကြားရတာနဲ့ အဲ့စကားပေါ်မှာ ဘာလို့ နားမထောင်တာလဲတဲ့။ နားတော့မထောင်ဘဲနဲ့ ဘာကြောင့် ဒုက္ခရောက်ပြီဆို ငါ့ကို အဖ၊ အဖလို့ လာခေါ်လဲတဲ့ ပြောနေတာနော်။ အပိုဒ်ငယ် 49 မှာ ငါ့ထံသို့လာ၍ ငါ့စကားကို ကြားသည့်အတိုင်း နားထောင်သောသူသည် အဘယ်သူနှင့်တူသည်နည်း။ ကျမ်းစာပြောပါတယ်။ ငါ့ထံသို့လာ၍ ငါ့စကားကို ကြားသည့်အတိုင်း နားထောင်သောသူသည်တဲ့။ ဘုရားသခင်ရဲ့ နှုတ်ကပတ်တော်ကြားဖို့ ဘုရားသခင်နဲ့ အချိန်ယူရမယ်။ ဘုရားသခင် ငါ့ထံသို့လာဆိုတာ ဘုရားနဲ့ အချိန်ယူတာ။ နှုတ်ကပတ်တော်ကြားဖို့ ဘုရားကျောင်းလာတာ၊ နှုတ်ကပတ်တော်ဖတ်ဖို့ အချိန်ယူတာ၊ အဲ့ဒါ ငါ့ထံသို့လာတာ။ ငါ့စကားကို ကြားသည့်အတိုင်း ဖတ်တယ်၊ ဖတ်တဲ့အတိုင်း၊ နှုတ်ကပတ်တော် ဝေငှတယ်၊ ဝေငှတာကို ကြားတဲ့အတိုင်း နားထောင်ပါတဲ့။ အဲ့နားထောင်တဲ့သူဟာတဲ့ တိုက်ကိုတည်တဲ့အခါ နက်စွာတူး၍ ကျောက်ပေါ်မှာ တိုက်မြစ်ချသောသူနှင့်တူ၏။ မြစ်ရေထသဖြင့် ရေစီး၍ ထိုတိုက်ကို ရိုက်ခတ်သောအခါ ကျောက်ပေါ်မှာ တည်လျက်ရှိတယ်။ နော်၊ မလှုပ်နိုင်ဘူးတဲ့။ အဲ့ဒီပြဿနာက သူ့ကို မပြိုလဲခိုင်းဘူးပေါ့။ စုံစမ်းခြင်းတော့ ရှိမယ်တဲ့။ ဘုရားကျောင်း ပုံမှန်တက်တဲ့လူလည်း စုံစမ်းခြင်းရှိမှာပဲ၊ ပုံမှန်မတက်တဲ့လူလည်း စုံစမ်းခြင်းရှိမှာပဲနော်။ တခါလေကျရင် ဘုရားတရားမှာ ပိုပြီးမွေ့လျော်တဲ့လူက ပိုပြီးစုံစမ်းခြင်းရှိတယ်။ အဲ့တော့ သူများတွေက ပြောတယ်၊ အမလေး သူတို့လောက် ကျမ်းစာဖတ်တာ သူတို့ပဲ၊ သူတို့လောက် ပြဿနာရှိတာ သူတို့ပဲ ပြောခံရတယ်။ အဲ့ဒါ ကျေးဇူးတော်။ ဘုရားသခင်က အဲ့လိုလူကို ပွဲထုတ်လို့ရလို့ ပွဲထုတ်တာ။ ပြဿနာမရှိတဲ့လူက ပွဲထုတ်လို့မရလို့ ပွဲမထုတ်တာ။ ပွဲမထုတ်တဲ့လူမှာ ဆုမရှိဘူး။ ပွဲထုတ်ခံတဲ့လူမှာပဲ ဆုရှိတာ ဖြစ်တယ်နော်။ အဲ့တော့ ဒီမှာ အခက်အခဲတော့ ရှိမှာပဲ။ ကျမ်းစာက ပြောတယ်၊ ယုံပါ။ ဘုရားနဲ့ အချိန်ယူပါ။ နှုတ်ကပတ်တော် ဖတ်ဖို့ အချိန်ယူပါ။ နားထောင်ဖို့ အချိန်ယူပါ။ ယူပြီးရင်တဲ့ အဲ့ဒီကြားတဲ့အတိုင်း နားထောင်ရင်တဲ့ စုံစမ်းခြင်းမှာလည်း မလဲပြိုဘူးတဲ့။ အေးဆေးပဲတဲ့။ ဒါပေမဲ့ နားတော့မထောင်ဘူး၊ ကြားတော့ကြားတယ်၊ မခံယူဘူး၊ နားမထောင်ဘူး၊ လက်တွေ့အသက်မရှင်ဘူးဆိုရင်တော့တဲ့ 49 မှာ ပြောတဲ့အတိုင်းပဲ ငါ့စကားကို ကြား၍နားမထောင်သောသူတို့ အခုခံမရှိဘဲ မြေပေါ်မှာ တိုက်ကိုတည်သောသူနှင့်တူ၊ ရေစီး၍ ထိုတိုက်ကို ရိုက်ခတ်သောအခါ ချက်ချင်းလဲ၍ အကုန်အစင်ပြိုပျက်လေသတည်းဟု ဟောတယ်နော်။ စုံစမ်းခြင်းလာတဲ့အခါမှာ အဲ့ဒီအသက်တာက စုံစမ်းခြင်းမလာခင်တော့ မသိရဘူးနော်။ လူတစ်ယောက်ရဲ့ ယုံကြည်သူတစ်ယောက်ရဲ့ အသက်တာထဲမှာ နှုတ်ကပတ်တော် နားထောင်လား နားမထောင်လားဆိုတာ စုံစမ်းခြင်းခံရတဲ့အခါမှာ အရမ်းသိသာတာ ဖြစ်ပါတယ်။ စုံစမ်းခြင်းမလာရင် သူလည်း ကိုယ့်လိုပဲ၊ ကိုယ်လည်း သူ့လိုပဲ မသိရဘူး။ ဒါပေမဲ့ စုံစမ်းခြင်းလာတဲ့အခါမှာ အရမ်းသိသာပါတယ်။ ယောဘကို စုံစမ်းတဲ့အခါမှာ ယောဘရဲ့အသက်တာနဲ့ သူ့ရဲ့မိန်းမအသက်တာ အရမ်းကွာထွက်သွား ကြည့်လိုက်လေနော်။ ယောဘရဲ့အမျိုးသမီးကတော့ ဒီလောက်သစ္စာရှိမနေနဲ့ကွာနော်၊ ဘုရားကို သစ္စာဖောက်ခိုင်းတယ်။ ဒါပေမဲ့ ယောဘကတော့ သစ္စာရှိတယ်။ စုံစမ်းခြင်းမလာခင်ကတော့ ယောဘမိန်းမနဲ့ ယောဘရဲ့စိတ်နှလုံးက အတူတူပဲလို့ ထင်ရတယ်။ အသက်တာလည်း တူတယ်လို့ ထင်ရတယ်။ ဒါပေမဲ့ စုံစမ်းခြင်းလာတဲ့အခါမှာ ကွဲသွားပြီ။ ယောဘမိန်းမပြောတဲ့စကား နားထောင်ကြည့်၊ သူ့ရဲ့နှလုံးသားနဲ့ ယောဘပြန်ပြောတဲ့အရာနဲ့ အရမ်းကွာသွားတယ်။ နောက်ဒီနေ့ ကျွန်တော်တို့ နှုတ်ကပတ်တော် ခံယူတဲ့အခါမှာ ခံယူခြင်းမှာတော့ အားလုံးကအတူတူပဲလို့ ထင်ရတယ်။ ဘယ်အချိန်မှာ ကျွန်တော်တို့ ကွဲကွဲပြားပြား သိရမလဲ။ အသက်တာထဲမှာ ဘုရားစစ်ဆေးမှုလုပ်တဲ့အခါမှာ တွေ့ရပါလိမ့်မယ်နော်။ ကျမ်းစာကျောင်းမှာနော်၊ ဆုတွေယူကြတယ်။ ဆုတွေယူရတယ်။ Spiritual မှာ ဆုရတယ်။ ကျမ်းစာကျောင်းလည်းပြီးတော့ အသက်တာကို ကြည့်လိုက်တဲ့အခါမှာ ကျောင်းမှာ ကျမ်းစာကျောင်းတော့ ဆုမရတဲ့လူက ဟိုမှာ အသီးသီးနေ အစ 30 60 သီးနေ၊ ဟိုမှာ ဆုစလွယ်နဲ့ ဆုရတဲ့လူက ပြန်ပြီး လိုက်ပြီးတော့ တည်ဆောက်ပေးနေရတာနော်။ စာကြိုးစားတဲ့အတွက် ဘာဖြစ်လဲ။ သူသည် ဆုရကောင်းရနိုင်တယ်။ သို့သော်လည်း ကျွန်တော်တို့ ဝိညာဉ်ရေးက တကယ် အဲ့ဒီစာကျက်ပြီးတော့ အောင်တဲ့ပုံမှာမဟုတ်ဘူး။ လက်တွေ့အသက်ရှင်ခြင်းမှာ အရမ်းပေါ်တာဖြစ်တယ်။ တကယ်ဝိညာဉ်ရေးက တိုက်ပွဲက တကယ်ဝိညာဉ်ရေးမှာ အလုပ်လုပ်တဲ့အခါ တအားသိသာထင်ရှားတာဖြစ်တယ်။ ဒါကြောင့်မလို့ ဒီနေ့ ကျမတို့ရဲ့အသက်တာထဲမှာ နှုတ်ကပတ်တော်ခံယူထားတဲ့လူချင်းတူတောင်မှ အသက်တာကိုကြည့်လိုက်၊ ဘာဖြစ်လို့အသက်တာတွေက ကွဲပြားလဲဆိုတော့ ခံယူတဲ့အခါမှာ နားထောင်တဲ့လူနဲ့ နားမထောင်တဲ့လူ၊ ယုံတဲ့လူနဲ့ မယုံတဲ့လူက ကွာသွားတာတွေ့ရပါတယ်။ နောက်ဒီနေ့ ကျမတို့ ဘုရားခင်စစ်ဆေးတဲ့အခါမှာ နှုတ်ကပတ်တော်မှာ ရပ်တဲ့လူလား၊ ဒါမှမဟုတ်ရင် ဒီနေ့ ကျမတို့က နှုတ်ကပတ်တော်နဲ့ မရပ်ဘဲနဲ့ အခြေအနေပေါ်မှာ ရပ်တဲ့လူလားဆို ကွဲပြားမှသိ၊ ကွဲကွဲပြားပြား အဲ့ချိန်မှာ ပေါ်မှာဖြစ်တယ်။ တချို့က နားတော့ထောင်တယ်၊ နားထောင်ပြီးတော့ အဲ့နှုတ်ကပတ်တော်မှာ ရပ်တည်တာမဟုတ်ဘူး၊ အခြေအနေပေါ်မှာပဲ ရပ်တည်လိုက်တာဖြစ်တယ်။ အဲ့တော့ ရှောလု ဘုရားစကားပေါ်မှာ ရပ်မတည်ဘူး၊ ရှင်ဘုရင်ရှောလု။ ယဇ်ပူဇော်ရမယ့်အချိန်နော်၊ ယဇ်ပူဇော်မယ့်အချိန်မှာ ရှာမွေလလည်း အချိန်မီမရောက်လာဘူး။ နောက်ပြီးတော့ ဖိလိတ္တိတွေကလည်း တိုက်ဖို့ရောက်လာ၊ အနီးကပ်ရောက်လာပြီ။ အဲ့အခါမှာ ယဇ်ပူဇော်မယ့်ပရိသတ်တွေကလည်း အခြေအနေကြည့်တော့ မဟန်တော့ ပြေးကုန်ပြီ။ လူတွေကလည်းပြေး၊ ရှာမွေလကြီးကလည်း မရောက်လာ၊ ရန်သူကလည်းတစ်ဖက်။ အဲ့တော့ အခြေအနေကြည့်တဲ့အခါမှာ မဟန်တော့တဲ့အခါမှာ ရှောလု ဘုရားနှုတ်ကပတ်တော်မှာ မရပ်တည်တော့ဘဲနဲ့ ကိုယ့်ဉာဏ်နဲ့ အခြေအနေကို အမှီပြုပြီးတော့ ယဇ်ပူဇော်လိုက်တဲ့အတွက် ယဇ်ပူဇော်ခြင်းအလုပ်တော့ ပြီးသွားပါတယ်။ သို့သော်လည်းပဲ အောင်မြင်မှုမရတဲ့ အသက်တာ ဖြစ်သွားပါတယ်။ ဘုရားရှိခိုးပြီး ကျရှုံးကြတယ်။ ကျမ်းစာဖတ်ပြီး ကျရှုံးကြတယ်။ ဘာကြောင့်လဲ။ အခြေအနေနဲ့ လှုပ်ရှားလို့ဖြစ်တယ်။ ဘုရားစကားပေါ်မှာ မရပ်တည် ရှုံးတယ်။ ကျမ်းစာနာကြားရပြီးမှ ရှုံးတယ်ဆို ပိုနစ်နာတာပေါ့။ မကြားရလို့ ရှုံးတာတော်သေး။ ငါဒီနှုတ်ကပတ်တော်မှ မသိလိုက်တာ၊ ငါဒီသွန်သင်ချက် ဟောပြောချက်မှ မကြားလိုက်တာဆို တော်သေးတယ်။ ကြားပြီးမှ သိသိနဲ့ ရှုံးတာ ပိုဆိုးတယ်။ အဲ့တော့ ရှောလုရဲ့ အသက်တာထဲမှာ နှုတ်ကပတ်တော်မှာ မရပ်တည်ဘူးနော်။ အခြေအနေနဲ့တူတော့ သူက ဆင်ခြေပေးလိုက်သေးတယ်။ မင်းဘာဖြစ်လို့ ဒီအလုပ်လုပ်တာလဲ။ ဆင်ခြေနဲ့ ခွင့်လွှတ်ခြင်းခံရမယ်လို့တော့ မထင်နဲ့နော်။ ဆင်ခြေဟာ ခွင့်လွှတ်ခြင်းခံရမယ့်ထဲမှာ မပါဘူး။ အဲ့တော့ ရှောလုက ဆင်ခြေပေးတယ်လေ။ အော်တဲ့ အချိန်က ကွက်တိရောက်ပြီလေတဲ့။ ရှမွေလက မရောက်လာဘူးလေတဲ့။ မတဲ့ ယဇ်ပူဇော်မယ့် ပရိသတ်တွေကလည်း ပြေးကုန်ပြီလေတဲ့။ အဲ့တော့လေ အော် ကျွန်တော်လည်း ထလုပ်လိုက်တာပါ။ ဆင်ခြေကတော့ ခိုင်မာဖြစ်ပေမဲ့ အပြစ်က မလွတ်သွားပါဘူး။ မအောင်မြင်ဘူး။ ဆင်ခြေက အောင်မြင်ခြင်းကို ပေးတာမဟုတ်ဘူး။ နာခံခြင်းက အောင်မြင်ခြင်းကို ပေးတာဖြစ်တယ်။ နောက် ဒီနေ့ ဆင်ခြေမပါတဲ့ နာခံခြင်းကို နာခံဖို့ ဘုရားလိုရှိတယ်။ ဆင်ခြေမပါတဲ့ နားထောင်ခြင်းကို ဘုရားအလိုရှိတာ ဖြစ်ပါတယ်။ ဒါကြောင့် အခြေအနေကို မကြည့်နဲ့။ နှုတ်ကပတ်တော်ပေါ်မှာပဲ ရပ်တည်လိုက်။ ဘုရားသခင်က တာဝန်ယူမှာဖြစ်တယ်နော်။ အဲ့တော့ ကျမတို့ ခရစ်ယာန်လောကမှာ အမြဲတမ်းသိတဲ့ နှုတ်ကပတ်တော်လေး ဖိလိပ္ပိခန်း 4 ငယ် 6 မှာ အဘယ်အမှုမျှ မစိုးရိမ်နှင့်၊ အရာရာ၌ ကျေးဇူးတော်ချီးမွမ်းခြင်းနှင့်တကွ ဆုတောင်းပတ္ထနာပြုခြင်းအားဖြင့် သင်တို့တောင်းပန်ကြံစည်လိုတဲ့အရာ ဘုရားကိုတောင်း၊ ဘယ်သူမှ ကြံစည်မမှီနိုင်တဲ့ ငြိမ်သက်ခြင်းကို ယေရှုခရစ်အားဖြင့် သင်တို့ကိုပေးမယ်။ နှုတ်ကပတ်တော်လာပြီးသား။ ဆုမတောင်းကြဘူးလား။ တောင်းပါတယ်။ ဘယ်အမှုမှ မစိုးရိမ်နဲ့နော်။ ကျမတို့ နှုတ်ကပတ်တော်မှာ ရပ်တည်တဲ့အခါမှာလည်း ကိုယ်လိုချင်တဲ့အပိုဒ်ပဲယူတော့ ကိုယ်မလိုချင်တဲ့အပိုဒ် မယူလို့မရဘူး။ တချို့က နှုတ်ကပတ်တော် နားထောင်တဲ့အခါမှာတဲ့ အရိုးဖယ်အသားစားတဲ့ ဒီ 66 ကြောင်းလုံးက ဖယ်စရာမှ မဟုတ်တာ။ အရိုးလည်းမဟုတ်ဘူး၊ အသားလည်းမဟုတ်ဘူးလေ။ ကျမ်းစာက ကျမ်းစာဝေငှနေဆိုတာ ကြက်သားဟင်းကျွေးနေတာ မဟုတ်ဘူး၊ ငါးဟင်းကျွေးနေတာ မဟုတ်ဘူး။ ငါးဟင်းကျွေးတယ်၊ ကြက်သားဟင်းကျွေးတယ်ဆိုရင်တော့ အရိုးဖယ်အသားစားပေါ့။ နှုတ်ကပတ်တော်ကျွေးနေတာ ကြက်သားလည်းမဟုတ်ဘူး၊ ဝက်သားလည်းမဟုတ်ဘူး။ ရွှေငွေအထောင်သောင်းထက်မက သာ၍ကောင်းတဲ့ နှုတ်ကပတ်တော်ဖြစ်တယ်။ ပယ်စရာတစ်လုံးမှ မပါဘူး။ ဒါပေမဲ့ ကျမတို့က အရိုးဖယ်အသားစား။ ဒါပေမဲ့ ကျမအခုနပြောလို့ လွဲမှားတဲ့အရာကတော့ နားကိုမထောင်ရဘူးနော်။ စားကိုမစားရ၊ အရိုးလည်းမဖယ်နဲ့၊ အသားလည်းမစားနဲ့၊ အဲ့ဒါ အကုန်လုံးကို ပယ်ပလိုက်ရမှာနော်။ အဆိပ်ရှိတယ်နော်။ ပြောချင်တာက ဒီ 66 ကြောင်းလုံးက ပယ်စရာအကြောင်းမရှိဘူး။ ဘုရားစကားလေ။ အကုန်လုံးက ကျမတို့ yes လုပ်ရမှာဖြစ်တယ်နော်။ အဲ့တော့ ဒီကျမတို့က လိုချင်တဲ့အပိုဒ်လို့ amen ထုပြီးတော့ မလိုချင်တဲ့အပိုဒ်လို့ တိတ်ဆိတ်နေတဲ့အမျိုးလည်း မဟုတ်ဘူး။ နှစ်ခုလုံးက ကိုယ်လိုချင်ချင် မလိုချင်ချင် amen ထုရမှာနော်။ အဲ့တော့ ဘယ်မှုမှ မစိုးရိမ်နဲ့၊ အရာရာ ကျေးဇူးတော်ချီးမွမ်းခြင်းနဲ့တကွ ဆုတောင်းပတ္ထနာပြုပါ။ စိုးရိမ်စရာတွေ့တဲ့အခါမှာ ဆုတောင်းလားဆိုတော့ တောင်းတယ်။ ဒါပေမဲ့ တစ်ဖက်က တွဲနေရမှာ တကွ၊ အရာရာ ကျေးဇူးတော်ချီးမွမ်းခြင်းနဲ့တကွ၊ တွဲခိုင်းတာ ချီးမွမ်းခြင်းနဲ့တကွ ဆုတောင်းခိုင်းတာ။ ကျမတို့က ချီးမွမ်းခြင်းနဲ့တကွ တွဲတာမှ မဟုတ်တာ။ ပါးစပ်ကနေပြီးတော့ ဟဲ စိတ်ညစ်ပါတယ် ဟဲတကွ၊ စိတ်ဆင်းရဲခြင်းနဲ့တကွ ဆုတောင်းကြတာနော်။ ဆိုတော့ ကျေးဇူးတော်ချီးမွမ်းခြင်းနဲ့တကွ ဆုတောင်းပါလို့ ပြောတာလေ။ သွားနေတယ်နော်။ ဆုတောင်းတာတော့ မှန်တယ်။ ဒီဘက်က တကွ၊ ကျေးဇူးတော်ချီးမွမ်းခြင်းနဲ့တကွလေ။ ဒါပေမဲ့ ကျမတို့ စိတ်ဆင်းရဲပါတယ် ဟဲနဲ့တကွ၊ ဟဲ စိတ်ပျက်ပါတယ် ဟဲနဲ့တကွ၊ ဟို ဆုတောင်းတာတော့ ဟုတ်တယ်။ ဒီဘက်က တွဲတာက ချီးမွမ်းခြင်းနဲ့ တွဲခိုင်းတာ။ စိတ်ဆင်းရဲပါတယ် ဟဲနဲ့ တွဲခိုင်းတာ မဟုတ်ဘူး။ စိတ်ညစ်ပါတယ် ဟဲနဲ့ တွဲခိုင်းတာ မဟုတ်ဘူး။ ဟော ပြဿနာပါပဲ ဟဲနဲ့ တွဲခိုင်းတာ မဟုတ်ဘူးနော်။ ကျမတို့က ဘာဖြစ်လဲ။ စိုးရိမ်စရာ သတင်းစကားကြားရင် praise the Lord အရင်မပြောဘူး။ ဟဲ ဒုက္ခပါပဲ ဟဲ အရင်ထွက်တယ်နော်။ နောက် ဘာအရင်ထွက်လဲ။ စိတ်ဆင်းရဲပါတယ် ဟဲ အရင်ထွက်တယ်နော်။ စိတ်ညစ်ပါတယ် ဟဲက အရင်ထွက်တယ်။ တချို့တွေက ဘယ်လောက်ထိတောင် ဆိုးလဲ။ သေချင်ပါတယ် ဟဲက အရင်ထွက်သေးတယ်။ တကယ်သေမလားဆိုလည်း မသေဘူး၊ ပြေးတာ အရှိဆုံးပါပဲနော်။ သေချင်ပါတယ် ဟဲ အရင်ထွက်တယ်။ အဲ့ဒါနဲ့တကွ မဟုတ်ဘူး၊ ချီးမွမ်းခြင်းနဲ့တကွ။ စိုးရိမ်စရာအမှုကြားပြီ။ ဒီနေ့ တိုင်းနိုင်ငံမှာ စိုးရိမ်စရာ သတင်းစကားတွေ ကြားတယ်။ အဲ့ဒီစကားပေါ်မှာတော့ ကြောက်ပြီးတော့ ရွေ့လျားကြတာ၊ ရွေ့လျားကြတာ။ passport ရုံးကိုပဲ ကြည့်ကြည့်၊ ဘယ်နားကြည့်ကြည့်ပေါ့။ ဘုရားစကားဘယ်မှာလဲ။ အခြေအနေကတော့ ကိုယ်ဘာဖြစ်လဲ လှုပ်ရှားဖို့ဖြစ်နေပြီ။ ဘုရားစကားက လှုပ်ရှားခိုင်းလား။ ဘုရားသွားခိုင်းမှသွား။ ကျမအမြဲတမ်းပြောတယ်။ ဘုရားမသွားခိုင်းမှသွားရင် နင်တို့နောမိလိုမာရအဖြစ်နဲ့ ပြန်လာရမယ်နော်လို့ ကျမပြောတယ်။ ဘုရားသွားခိုင်းလို့သွားတယ်ဆိုရင် ရှုနင်အမျိုးသမီးလိုပဲ မင်္ဂလာရှိစွာပြန်လာရမယ်။ ကိုယ့်အိုးအိမ်ခြံမြေလည်း မပျောက်ဘူးလို့ ကျမပြောပြတယ်။ တချို့တွေက ဘုရားရဲ့စကားပေါ်မှာယုံပြီးတော့ လှုပ်ရှားတာမဟုတ်ဘူး။ အခြေအနေကိုကြည့်ပြီး လှုပ်ရှားတာ။ နောမိတို့က အခြေအနေကြည့်တာလေ။ ငတ်တော့မငတ်သေးဘူး၊ ငတ်မှာစိုးလို့။ အဲ့ဒီစိုးလို့ဆိုတဲ့ဟာကြီးက ပိုမကောင်းဘူးနော်။ အဲ့ဒီစိုးရိမ်စိတ်က ကျမတို့အကျိုးမပေးဘူး။ ဒါကြောင့် ကျေးဇူးတော်ချီးမွမ်းခြင်းနဲ့တကွ လက်တွေ့လုပ်ကြည့်။ ကျမလည်းဖတ်တော့ အေး ငါလည်းမှားနေတယ်။ ငါလည်းချီးမွမ်းခြင်းနဲ့တကွ ဆုတောင်းရမှာ။ ငါတို့က ချီးမွမ်းခြင်းနဲ့တကွလည်းမတောင်း၊ စိတ်ညစ်ပါတယ်ဟဲ့ တကွနဲ့တောင်းနေတာ။ ဒုက္ခပါပဲဟဲ့ တကွနဲ့တောင်းနေတာနော်။ စိတ်ဆင်းရဲပါတယ်ဟဲ့ တကွနဲ့တောင်းနေတာနော်။ အမှန်တော့ ချီးမွမ်းခြင်းနဲ့တကွ တောင်းရမှာ။ Praise the Lord. ကျေးဇူးတင်တယ်ကိုယ်တော်။ ဒီသတင်းစကားအတွက် ကျေးဇူးတင်တယ်။ ဒီအမှုရာအတွက် ကျေးဇူးတင်တယ်။ ပြီးမှ ဘယ်လိုတောင်းမလဲ။ ဒီအမှုရာထဲက ကိုယ်တော် ထွက်မြောက်လမ်း ပြင်ဆင်ပေးပါ။ အဲ့လိုတောင်းရမှာလေ။ ဆိုတော့ ကျမတို့တွေက ဒီဘက်ဆုတောင်းခြင်းအမှုကို လုပ်တာတော့မှန်ပေမဲ့ ဒီဘက်တကွပေါင်းခိုင်းတဲ့ဟာကြီးက အလွဲကြီးဖြစ်နေတဲ့အခါ အဖြေက မငြိမ်သက်ဘူးလားဆိုတော့ ငြိမ်သက်တယ်။ တကယ်သက်လားဆိုတော့ မသက်ဘူး။ အဖြေက ရသလိုလို မရသလိုဖြစ်သွားတယ်လေနော်။ ဆိုတော့ ဒီနှစ်ခုအတွဲမှန်မှ အခုနကတိတော်ရဲ့အကျိုးကို အပြည့်ခံစားရမှာ။ အတွဲမမှန်တဲ့အတွက် ကျမတို့ရဲ့အမှတ်ကလည်း half ပဲရတယ်။ နှစ်ပိုင်းတစ်ပိုင်းပဲရတယ်။ ဆုတောင်းတဲ့အတွက်တော့ ဒီဘက်ကရ၊ ဒီဘက်က ကျေးဇူးတော်ချီးမွမ်းခြင်းတကွ ပေါင်းတဲ့တကွ ကျေးဇူးတော်ချီးမွမ်းခြင်းမပေါင်းဘဲနဲ့ ပါးစပ်ထဲကညည်းတွားသံနဲ့ စိုးရိမ်တာ အဲ့လို ပေါက်ကပြောတဲ့ဟာနဲ့ တွဲလိုက်တာပေါ့နော်။ အေး အဲ့လိုမျိုးပေါ့။ ငါပြောတယ် နင်တို့ ငါပြောတာ မသွားနဲ့ပြော အခုတော့ ဆုတောင်းပေးမယ်။ အဲ့လိုပြောတာလေ။ အော် ဟုတ်လား။ အေး အေး ကျေးဇူးတော်ပဲလား ဆုတောင်းပေးမှာ မဟုတ်ဘူးလေ။ ကျမတို့ကအရှေ့ကနေ အပြစ်တင်စကားပြောမှတကွ ဟိုဘက်ကို ဆုတောင်းခြင်းသွားတာ။ အပြစ်တင်ခြင်းနဲ့တကွ ဆုတောင်းပါလို့ ဘုရားမှာမပြောဘူးလေ။ ကျေးဇူးတော်ချီးမွမ်းခြင်းနဲ့တကွနော်။ ညည်းတွားခြင်းနဲ့တကွလို့ မပြောဘူးလေနော်။ စိတ်ပျက်ခြင်းနဲ့တကွလို့ မပြောဘူးလေ။ စိတ်ဆင်းရဲခြင်းနဲ့တကွလို့ မပြောဘူးလေ။ အပြစ်တင်ခြင်းနဲ့တကွလို့ မပြောဘူးလေ။ ကျေးဇူးတော်ချီးမွမ်းခြင်းနဲ့တကွ အဲ့လိုပြောထားတဲ့အတွက် ဒီနေ့ကျမတို့က အဲ့ဒီဆုတောင်းခြင်းကို ပေါင်းတဲ့အရာမှန်မှ ဟိုဘက်က ငြိမ်သက်ခြင်းက အပြည့်အဝခံစားရမှာဖြစ်တယ်။ ဒီနေ့ကျမတို့ ပေါင်းစပ်တဲ့အရာက မှား တစ်ဖက်ကမပြည့်ဘူး။ ဆုတောင်းတာတော့မှန်ပေမဲ့ ဒီဘက် ကျေးဇူးတော်ချီးမွမ်းခြင်းမဟုတ်ဘဲနဲ့ ကိုယ်စိတ်ကြိုက်သွားပေါင်းလိုက်တဲ့အတွက် ငြိမ်သက်ခြင်းအပြည့်အဝ ကတိတော်အပြည့်အဝ မခံစားရဘူးပေါ့နော်။ ဒါကြောင့် ဒီနေ့ကျမတို့ စိုးရိမ်စရာကောင်းတဲ့ကာလ သတင်းဆိုးတွေအများကြီးကြားတဲ့ကာလမှာ ဘုရားစကားပေါ်မှာ စိတ်ချပါ။ အဲ့ဒီဘုရားစကား သစ္စာစကားဖြစ်တဲ့အတွက် တာဝန်ယူမှု တာဝန်ခံမှု အပြည့်အဝရှိတယ်ဆိုတာကို ပြောပြချင်ပါတယ်။ ငါ့စကားကို နားထောင်သောသူမူကား လုံခြုံစွာနေ၍ ဘေးကိုမကြောက်ဘဲ ငြိမ်ဝပ်လိမ့်မယ်တဲ့။ သုတ္တံ 1:33။ ဒီနှုတ်ကပတ်တော် အလွတ်ရတာပဲ။ အရေးအကြောင်းဆို မငြိမ်ဝပ်တာ အဲ့အလွတ်ရတဲ့လူတွေက အများကြီးပဲနော်။ ဆိုတော့ ဘာကြောင့်လဲ။ ဘုရားစကားမှာ စိတ်မချဘူးလေနော်။ ဟာ ပြေးနေ ငါ့စကားကို နားထောင်သောသူက လုံခြုံစွာနေရလိမ့်မယ်။ ပြေးနေတာ လုံခြုံတဲ့နေရာလည်းမဟုတ်ဘူး။ ပေါ်တင်ကြီး ပေါ်တင်ကြီး သူများ ဟိုဥစ္စာပါလဲ အန္တရာယ်ပြုမဲ့နေရာကြီး။ ပြောချင်တာက ဘုရားစကားကို တကယ်နားထောင် လုံခြုံပါတယ်။ ဘုရားတာဝန်ယူတယ်နော်။ ဒါကြောင့်မလို့ ဒီမှာရှိတဲ့ ဓမ္မမိတ်ဆွေများ ဒီနေ့ နှုတ်ကပတ်တော်ခံယူတဲ့သူတွေ အယောက်စီရဲ့သက်တာမှာ ခံယူတဲ့နှုတ်ကပတ်တော်အကျိုး တကယ်ခံစားချင်တယ်ဆိုရင် အဲ့ဒီအချက်ကလေးတွေတော့ လိုပါတယ်။ ကျွန်မပြော အချုပ်အနေနဲ့ ပြန်ပြောရမယ်ဆိုရင် နံပါတ် 1 နှုတ်ကပတ်တော်ခံယူပြီးတော့ အဲ့နှုတ်ကပတ်တော်အကျိုးကို တကယ်ခံစားချင်တယ်ဆိုရင် နှလုံးသားနဲ့ခံယူပါ။ စာအုပ်လေးနဲ့မှတ်ပါ။ ကောင်းတဲ့မြေ ကောင်းတဲ့နှလုံးသားဖြစ်ရမယ်။ ကောင်းတဲ့နှလုံးသားဖြစ်ရင်တော့ အစလေးကတော့ ကွာပါတယ်။ အစကွာတယ်ဆိုတာ စုပ်ယူနိုင်အားဖြစ်ပါတယ်။ အရွယ်ပေါ့နော်။ တချို့တွေက တစ်နာရီလုံးတော့ထိုင်တယ်။ တစ်နာရီလုံး အခုကျွန်မ တစ်နာရီကျော်ကျော် 2 နာရီလောက်ပြောတယ်ဆိုပါစို့ အကုန်လုံး တချို့ကစုပ်ယူနိုင် တချို့ကအကုန်စုပ်ယူနိုင်မယ်။ တချို့ကတော့ အစိတ်ပိုင်းလေးပဲ စုပ်ယူနိုင်မယ်နော်။ ဆိုတော့ စုပ်ယူနိုင်တဲ့အားမှာ မူတည်ပြီးတော့ အစ 30 60 100 တော့ ကွဲသွားမယ်။ ဝိညာဉ်အရွယ်အစား အဘအရွယ် လူပျိုအရွယ် သူငယ်အရွယ်လိုက် ကွဲပြီးတော့ ဒီနေ့ အသီးကတော့ ကွာသွားမှာဖြစ်ပါတယ်။ သို့သော်လည်း အဲ့ဒါကတော့ အားငယ်စရာမဟုတ်ဘူး။ ပြန်ပြီးတော့ လိုက်လို့ရတယ်။ 60 ကို လိုက်လို့ရတယ်။ 100 ကိုလည်း ပြန်လိုက်မီနိုင်ပါတယ်။ အသက်တာထဲမှာ တစ်ဆင့်ပြီးတစ်ဆင့် သွားဖို့ပေါ့နော်။ အဲ့တော့ နှုတ်ကပတ်တော်အကျိုးခံစားချင်တယ်ဆိုရင် ဦးနှောက်နဲ့မမှတ်ပါနဲ့။ နှလုံးသားနဲ့သွင်းပါ။ စာအုပ်လေးမှာမှတ်ပါ။ ပြီးတဲ့အခါမှာ ဒီနေ့ ကောင်းသောမြေဖြစ် ကိုယ့်နှလုံးသားကို ဘုရားပေးပါ။ နေ့ရက်စဉ်တိုင်း ကောင်းစားတဲ့နှလုံးသားဖြစ်ဖို့ ဘုရားကို ကိုယ့်ရဲ့နှလုံးသား ပြုပြင်ခံပါနော်။ နံပါတ် 2 နှုတ်ကပတ်တော်ဖတ်ပြီး နားလည်ဖို့လိုပါတယ်။ နှုတ်ကပတ်တော်အကျိုးခံစားချင်တယ် ဖတ်တော့ဖတ်တယ် နားမလည်ဘူးဆိုရင် ခုနလိုပဲ အကျိုးနည်းတတ်တယ်။ ကျမ်းစာကိုနားမလည်ရင် အယူအဆတွေမှားတတ်ပါတယ်။ ဒါကြောင့် ကျမ်းစာနားလည်ဖို့အတွက် နံပါတ် 1 ဉာဏ်ဖွင့်ပေးဖို့လိုတယ်။ နံပါတ် 2 သွန်သင်ဟောပြောပြသမယ့်လူရှိရာ ခံယူတတ်ဖို့ လိုတယ်။ နားမလည်ရင် တလွဲဖြစ်တတ်တယ်။ နားလည်မှ အဲ့နှုတ်ကပတ်တော်အတိုင်း အသက်ရှင်နိုင်မှာဖြစ်တယ်။ အကျိုးခံစားနိုင်မှာ ဖြစ်ပါတယ်။ သုံးတစ်ချက်အနေနဲ့ကတော့ ကြားရတဲ့နှုတ်ကပတ်တော်၊ ခံယူထားတဲ့နှုတ်ကပတ်တော်ကို ဒီနေ့ယုံပြီးတော့ နားထောင်ပါ။ ယုံရမယ်။ ယုံမှအကျိုးပေးတယ်။ နားထောင်မှ လက်တွေ့ရှိမှ တကယ်ခံစားရမှာဖြစ်တယ်။ အခြေအနေပေါ်မှာကြည့်ပြီးတော့ နှုတ်ကပတ်တော်ကို ခံယူရမှာမဟုတ်ဘူး။ အခြေအနေကတော့ အဆင်မပြေဘူး။ ဒါပေမဲ့ ကျမတို့က ရှောလုကို သင်ခန်းစာယူပါ။ ဒီနေ့ အာဗြဟံဆီကနေ ခွန်အားယူပါ။ အာဗြဟံသည် အခြေအနေကို နှလုံးမသွင်းဘူး။ ဘုရားစကားကိုပဲ ဒီနေ့ သံသယမရှိဘဲ စိတ်ချတဲ့အတွက် သူ့ဘဝမှာ အဲ့နှုတ်ကပတ်တော် အကျိုးခံစားရတယ်။ ရှောလုသည် သိတော့သိတယ်၊ နှုတ်ကပတ်တော်သိတယ်။ ဒါပေမဲ့ အခြေအနေကတော့ ဒီကနေ့ သူ့ရဲ့အခြေအနေကို ကြည့်တဲ့အခါမှာ စိုးရိမ်စရာအခြေအနေရှိတဲ့အတွက် နှုတ်ကပတ်တော်မှာ ဆက်မရပ်ဘဲနဲ့ အခြေအနေအရ လှုပ်ရှားတဲ့အခါမှာ အလုပ်တော့ပြီးသွားတယ်၊ မအောင်မြင်ဘူးဆိုတာလည်း ကျွန်တော်တွေ့ရပါတယ်။ ဒါကြောင့် ဒီနေ့ နှုတ်ကပတ်တော်ကြားပြီးတော့ ယုံ၊ ယုံပြီးနားထောင်မှ စုံစမ်းခြင်းတွေထဲမှာ အောင်မြင်သောသူဖြစ်မယ်။ စုံစမ်းခြင်းတွေထဲမှာ ဒီနေ့ ပုံသက်သေဆက်လက်ပြီးတော့ ပြနိုင်တဲ့သူတွေဖြစ်မှာဖြစ်တယ်။ စုံစမ်းခြင်းရောက်လာတဲ့အခါမှာ ယောဘမျိုးသမီးလို ပုံသက်သေမရှိတဲ့စကားတွေ မထွက်လာဖို့၊ ပုံသက်သေမရှိတဲ့အသက်တာတွေ မဖြစ်ဖို့၊ ဒီနေ့ နှုတ်ကပတ်တော် တကယ်စွဲလမ်းပြီးတော့ အဲ့နှုတ်ကပတ်တော်ယုံပြီးတော့ တကယ်နားထောင်တဲ့သူကတော့ အသက်တာထဲမှာ စုံစမ်းခြင်း ဘုရားပေးတဲ့အခါမှာ သူ့ရဲ့အသီးက တကယ်မင်္ဂလာရှိတဲ့အသီး သီးတယ်ဆိုတာ တွေ့ရပါတယ်။ ဒါကြောင့်မလို့ ခံယူထားတဲ့နှုတ်ကပတ်တော်ရဲ့အကျိုး ခံစားဖို့လို့ငါ ဒီအချက်ကလေးတွေ လိုအပ်တယ်ဆိုတာကိုလည်း ပြောပြချင်ပါတယ်။ နှုတ်ကပတ်တော်နားထောင်တဲ့သူရဲ့အသက်တာထဲမှာလည်းပဲ ဘယ်သူကတကယ်နှလုံးသွင်းလဲ၊ ဘယ်သူကတကယ်နားထောင်လဲ၊ ဘယ်သူကတကယ်ယုံလဲဆိုတာကိုတော့ ထိုင်နေရင်းနဲ့ရပ်နေရင်းတော့ မသိသာပါဘူး။ အသက်တာထဲမှာ ဘုရားသခင်စစ်ဆေးခြင်းတွေမှာ ကွာဟသွားမယ်ဆိုတာကို ကျွန်မပြောပြချင်ပါတယ်။ အဲ့လိုကွာဟသွားတဲ့အခါမှာ စိတ်ဓာတ်ကျဖို့မဟုတ်ပါဘူး။ အော်၊ ငါလိုသေးတယ်။ ဒါဆို ငါခံယူထားတဲ့နှုတ်ကပတ်တော်တိုင်း ငါဆက်လက်ရပ်တည်ဖို့ ဘုရားငါ့ကိုအသက်ရှင်နေခွင့်ပေးသေးတယ်ဆိုပြီးတော့ အခွင့်အရေးထပ်ယူဖို့ဖြစ်တယ်ဆိုတာလည်း ပြောပြချင်ပါတယ်။ နှုတ်ကပတ်တော်တိုင်း တကယ်ရပ်တဲ့လူကလည်း ကျေးဇူးတော်ချီးမွမ်းနေ၊ ဆက်လက်ပြီးတော့ ဒီထက်မက ဘုရားစစ်ဆေးရင်လည်း ဘုရားနှုတ်ကပတ်တော်ပေါ်မှာ နှုတ်ကပတ်တော်အဖြစ်ပဲ ဆက်လက်ငါကျော်လွှားမယ်ဆိုပြီးတော့ ကိုယ့်ကိုယ်ကို ခွန်အားပြန်ယူဖို့ဖြစ်ပါတယ်ဆိုတာကို မေတ္တာနဲ့ပြောပြချင်ပါတယ်။ ဒါကြောင့်မလို့ ခံယူတဲ့နှုတ်ကပတ်တော်၊ ဖတ်ထားတဲ့နှုတ်ကပတ်တော်အကျိုး ခံစားဖို့လို့ငါ ဤအကြောင်းအရာတွေအားဖြင့် ပါဝင်အစီရင်ခံလိုက်ပါတယ်။ အယောက်စီတိုင်းပေါ်မှာ ဘုရားရှင်ကောင်းချီးရှိပါစေ။ တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ သရၣ်မုၣ်လၢ ဆၢကတီၢ်ဒီးနၣ်ရံၣ်အံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ အဃိဒီးပစံးဘျုးက့ၤအီၤလီၤ. အဃိဒီးယွၤအပှၤဂီၢ်မုၢ်သ့ၣ်တဖၣ်နာ်က့န့ၣ် တၢ်ဆၢကတီၢ်လီၤ. မ့ၢ်အဲၣ်ဒိးသံကွၢ်တၢ်မ့ၢ်အိၣ်, မ့ၢ်အဲၣ်ဒိးသ့ၣ်ညါအါထီၣ်တၢ်လၢကစၢ်ယွၤအကလုၢ်ကထါဖီခိၣ်န့ၣ်ဒီး မ့ၢ်ဝဲဒၣ် ပဟ့ၣ်တၢ်ဆၢကတီၢ်လီၤ လၢသံကွၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဓိကသိချင်တာက ဟို ဒုတိယမွေးဖွားခြင်းနဲ့ဆိုင်တဲ့အရာနော်။ ဟုတ်ကဲ့၊ ဒုတိယမွေးဖွားခြင်းနဲ့ဆိုင်တဲ့အရာကတော့ ဒီဗတ္တိဇံမင်္ဂလာကို အဓိကပြောတာတော့မဟုတ်ပါဘူး။ ဒုတိယမွေးဖွားခြင်းဆိုတာက ခရစ်တော်၌မွေးဖွားခြင်းကိုပြောတာဖြစ်ပါတယ်။ လောကမှာလူရယ်လို့ဖြစ်လာရင် နှစ်ခါဖွားရပါတယ်။ နှစ်ခါမွေးတဲ့လူကတစ်ခါပဲသေမယ်။ တစ်ခါမွေးတဲ့လူကနှစ်ခါသေမှာဖြစ်ပါတယ်။ ကျမ်းစာမှာ ဒုတိယသေခြင်းလို့ပြောထားတာလည်းရှိပါတယ်။ ပထမသေခြင်းလည်းရှိပါတယ်။ အဲ့တော့ ဒုတိယမွေးဖွားခြင်းလို့ပြောတဲ့အတွက် ပထမမွေးဖွားခြင်းရှိပါတယ်။ ပထမမွေးဖွားခြင်းဆိုတာက အမိဝမ်းထဲကနေမွေးဖွားလာခြင်း ပထမမွေးဖွားခြင်းလို့ခေါ်ပါတယ်။ အမိဝမ်းထဲမှာကတည်းက ပရိသေတွေယူစေမယ် ကျမတို့ကအပြစ်စွဲလျက်ရှိတယ်။ ဒါကြောင့် အပြစ်နဲ့မွေးဖွားလာတဲ့ ကျမတို့ရဲ့အသက်တာထဲမှာ နောက်တစ်ခေါက်ပေါ့နော် ခရစ်တော်၌ပြန်မွေးဖွားဖို့လိုပါတယ်။ အမိဝမ်းထဲကမွေးဖွားရုံနဲ့မရဘူး။ ခရစ်တော်၌ပြန်မွေးရမယ်။ ဒါကြောင့် ကျမ်းတတ်ပုဂ္ဂိုလ်နိကောဒင်ကို ဘုရားကပြောတယ်နော်။ ဒုတိယမွေးဖွားခြင်းမခံရင် ကောင်းကင်နိုင်ငံမဝင်ရ။ အဲ့ဒါက နှစ်ခြင်းမခံရင် ကောင်းကင်နိုင်ငံမဝင်ရဘူးလို့ပြောတာမဟုတ်ပါဘူး။ ဒုတိယမွေးဖွားခြင်းဆိုတာကတော့ ဒီနေ့ခရစ်တော်ကို မိမိကယ်တင်ပိုင်ရှင်အဖြစ်လက်ခံခြင်း၊ ခရစ်တော်ပေးတဲ့ကယ်တင်ခြင်းကိုနားလည်ပြီးတော့ ခရစ်တော်လွှတ်ပေးတဲ့အပြစ်လွှတ်ခြင်းကိုသဘောပေါက်ပြီးတော့ ထိုခရစ်တော် မိမိကယ်တင်ပိုင်ရှင်အဖြစ် စိတ်နှလုံးအကြွင်းမဲ့ယုံကြည်ပြီးတော့ ဒီနေ့နှုတ်နဲ့ဝန်ခံတယ်ဆိုရင် အဲ့ဒီလူက ဒုတိယမွေးဖွားခြင်းခံလိုက်တာပါပဲ။ ဒုတိယမွေးဖွားခြင်းခံပြီးတဲ့သူတိုင်းကတော့ ဗတ္တိဇံခံလို့ရတာဖြစ်ပါတယ်။ ဒါကြောင့် လောကမှာလူရယ်လို့ဖြစ်လာရင် နှစ်ခါမွေးဖို့လိုပါတယ်။ အမေ့ဝမ်းထဲကတစ်ခါမွေးမယ်၊ ခရစ်တော်၌တစ်ခါမွေးမယ်။ နှစ်ခါမွေးတဲ့လူကတစ်ခါပဲသေမယ်။ တစ်ခါပဲသေမယ်ဆိုတာက လောကမှာလူရယ်လို့ဖြစ်လာရင် ကျွန်တော်တို့သေတနေ့မွေးတနေ့လို့ပြောတဲ့အတွက် သေရအောင်ပါ။ အေး ချည်ဆောင်ခြင်းနဲ့ကိုက်သွားရင်တော့ တစ်ခါတော့မသေရတော့ဘူးပေါ့နော်။ ချည်ဆောင်ခြင်းပါမဲ့လူတွေ အရှင်လတ်လတ်ပြန်မဲ့ ဥပမာပေါ့။ ဧနောက်တို့ ဧလိယတို့ဆိုရင် နှစ်ခါမသေဘူး၊ တစ်ခါပဲနော်။ အဲ တပါလဲ နှစ်ခါလုံးတော့မသေဘူး ပြောချင်တာ။ ဧလိယတို့ ဧနောက်တို့ဆို နှစ်ခါလုံးတော့မသေဘူး။ ပထမသေခြင်းလည်း သူတို့မကျော်၊ အရှင်လတ်လတ်တက်သွားလေ။ ဧနောက်လည်းအရှင်လတ်လတ်၊ ဧလိယလည်းအရှင်လတ်လတ်တက်သွားတာနော်။ ဒုတိယသေခြင်းလည်း သူတို့နဲ့မဆိုင်ဘူး။ ဒုတိယသေခြင်းဆိုတာကတော့ ဗျာဒိတ်ခန်းကြီး 20 အပိုဒ်ငယ် 14၊ 15 မှာပြောထားတယ်။ ထိုအခါ မရဏာနှင့် မရဏာနိုင်ငံကို မီးအိုင်ထဲသို့ချပစ်လျှင် ထိုသေခြင်းသည် ဒုတိယသေခြင်း။ ဒုတိယသေခြင်းဆိုတာက အပါယ်ငရဲကျခြင်းပြောတာဖြစ်တယ်။ အဲ့တော့ နှစ်ခါမွေးတဲ့လူက တစ်ခါပဲသေမယ်။ တစ်ခါပဲသေမယ်ဆိုတော့ လောကမှာ အမေအဖေမွေးလာပြီးတော့ ယေရှုခရစ်တော်၌ သူကကယ်တင်ခြင်းစိတ်ချမှုရတယ်။ အဲ့ဒါ ဒုတိယမွေးဖွားခြင်းခံတယ်။ နှစ်ခါမွေးလိုက်တဲ့အတွက် သူသည်တစ်ခါပဲသေမယ်။ လောကမှာ သူသေချိန်တန်လို့သေမယ်။ တစ်ခုခုကြောင့်သေမယ်။ ဒါပဲ။ ဒါပေမဲ့ သူ့ရဲ့ဝိညာဉ်ကတော့ ဒုတိယသေခြင်းကိုမသွားရဘူး။ တစ်ခါပဲမွေးတဲ့လူက နှစ်ခါသေမယ်။ တစ်ခါပဲမွေးတယ်ဆိုတာ အမိဝမ်းထဲကနေပဲ ကျွန်တော်တို့တစ်ခါပဲမွေးလာပြီးတော့ ခရစ်တော်၌မမွေးဖွားဘူး။ ခရစ်တော်ရဲ့ကယ်တင်ခြင်းဆိုတာ ဘာမှန်းလည်းမသိဘူး။ အပြစ်လွှတ်ခြင်းဆိုတာလည်း ဘာမှန်းလည်းမသိဘူးနော်။ ကယ်တင်ခြင်းစိတ်ချမှုမရဘူးပေါ့။ ထာဝရအသက်သူရကြောင်းမသိဘူးပေါ့။ အဲ့တော့ သူသည်အမိဝမ်းထဲက တစ်ခါပဲမွေးတယ်။ ခရစ်တော်၌ထပ်မမွေးတဲ့အတွက် သူနှစ်ခါသေမယ်။ နှစ်ခါသေမယ်ဆိုတော့ လောကမှာလည်း သူသည်လူဖြစ်လာပြီးတစ်ခါသေပြီးတော့ နောက်ဒုတိယသေခြင်းဆိုတဲ့အပြစ်စီရင်ခြင်းထဲမှာလည်း သူကဘာဖြစ်လဲ။ ငရဲသွားမှာဖြစ်တယ်။ နှစ်ခါသေရမှာဖြစ်တယ်။ ဒါကြောင့် လူရယ်လို့ဖြစ်လာရင် တစ်ခါမွေးတဲ့လူက နှစ်ခါသေမယ်။ နှစ်ခါမွေးတဲ့လူက တစ်ခါပဲသေမယ်။ ဒီနေ့ ကျွန်တော်တို့ ချီဆောင်ခြင်းကိုစောင့်နေတာဖြစ်တဲ့အတွက် တချို့သောသူက ဧလိယနဲ့ ဧနောက်လိုပဲ နှစ်ခါလုံး တစ်ခါတောင်သေစရာမလိုဘဲနဲ့ ကောင်းကင်နိုင်ငံကို အရှင်လတ်လတ်ပြန်သွားဖို့လည်းရှိတယ်ဆိုတော့ ပြောပြချင်ပါတယ်။ ဒုတိယမွေးဖွားခြင်းဆိုတာကတော့ ခရစ်တော်၌တဖန်မွေးဖွားခြင်းဖြစ်တယ်။ ခရစ်တော်၌မွေးဖွားခြင်းဆိုတာကတော့ ခရစ်တော်ရဲ့ကယ်တင်ခြင်း အပြစ်လွှတ်ခြင်းကို ကောင်းကောင်းသိပြီးတော့ ဒီနေ့နားလည်ပြီးတော့ စိတ်ချမှုရတာ ခရစ်တော်ကိုရတာပေါ့နော်။ အဲသယောပိအမတ်ပြောလို့ပေါ့၊ ငါနှစ်ခြင်းခံချင်တယ်တဲ့၊ ရေတွေ့တယ်၊ ဘာစည်းမျဉ်းစည်းကမ်းလိုလဲတဲ့။ ဖိလိပ္ပုကိုမေးတယ်။ ဖိလိပ္ပုကပြောလိုက်၊ ဘာစည်းမျဉ်းစည်းကမ်းအများကြီးမလို၊ တစ်ခုပဲလိုတယ်တဲ့။ အဲ့ဒီမင်းအပြစ်အတွက်အသေခံပြီး ထမြောက်တဲ့ယေရှုခရစ်တော်ကို စိတ်လုံးအကြွင်းမဲ့ယုံကြည်ရင်ရပြီတဲ့။ အဲ့တော့ အဲသယောပိမလည်း ယုံတယ်တဲ့၊ ငါအဲ့ဒီဘုရားကို စိတ်လုံးအကြွင်းမဲ့ယုံတယ်၊ ရပြီ။ အဲ့မှာတခါတည်းဗတ္တိဇံခံလိုက်။ အဲ့မှာ ဒုတိယမွေးဖွားခြင်းကို လှည်းပေါ်မှာ ရထားပေါ်မှာရသွားတယ်။ ပြီးတော့ ရပြီးတာနဲ့ လှည်းပေါ်ဆင်းပြီးတော့ ဗတ္တိဇံမင်္ဂလာခံလိုက်တာဖြစ်တယ်။ ဗတ္တိဇံမင်္ဂလာဆိုတာ ဒုတိယမွေးဖွားခြင်းခံတာကိုပြောတာမဟုတ်ပါဘူး။ ခရစ်တော်ကိုတကယ်ရခြင်းက ခရစ်တော်၌မွေးဖွားခြင်းက ဒုတိယမွေးဖွားခြင်း၊ ဒုတိယမွေးဖွားခြင်းခံပြီးတဲ့သူတိုင်းက ဗတ္တိဇံမင်္ဂလာခံယူရတာဖြစ်ပါတယ်။ ဟုတ်ကဲ့၊ ယေရှုခရစ်တော် ဂျော်ဒန်မြစ်မှာ ယောဟန်ထံမှာ ဗတ္တိဇံမင်္ဂလာခံယူတယ်ဆိုတာက ယေရှုခရစ်တော်က ဒီကနေ့လူ့ဇာတိလာခံတဲ့အခါမှာ ပြီးပြည့်စုံတဲ့လုပ်ဆောင်ချက်ကို သူလုပ်သွားတာဖြစ်ပါတယ်နော်။ ပြီးပြည့်စုံတဲ့လုပ်ဆောင်ချက်၊ အဲ့ဒီခါမှာ သူသည်ဘုရားသားဖြစ်ကြောင်းလည်း သက်သေအမှထူပေးတာဖြစ်တယ်။ ယေရှုခရစ်တော်သည် ဂျော်ဒန်မြစ်မှာ ဗတ္တိဇံမင်္ဂလာခံယူတဲ့အခါမှာ ထိုအခါ ကောင်းကင်ကနေအသံလာတယ်၊ ဤသူသည် ငါနှစ်သက်မြတ်နိုးရာ ငါ၏ချစ်သားပေ။ အဲ့မှာ ဝိညာဉ်တော်အလုပ်လုပ်ပြီးတော့ ဘုရားသခင်သည် အသိအမှတ်ပြုတာ ကျွန်တော်တို့တွေ့ရပါတယ်။ ဆိုတော့ သခင်ယေရှု ဗတ္တိဇံမင်္ဂလာခံတယ်ဆိုတာကတော့ ဒီနေ့ကောင်းကင်နိုင်ငံသွားဖို့ ဒုတိယမွေးဖွားခြင်းခံရလို့မဟုတ်ဘဲနဲ့ ဒီနေ့ကျမတို့ကို သူက ကျမတို့လူသားတွေလုပ်ဆောင်ရမယ့်အရာကို သူကပြီးပြည့်စုံအောင် ဒီလိုလုပ်ရမယ်ဆိုတာကို သူလုပ်ပြသွားတာဖြစ်ပါတယ်။ ယေရှုခရစ်တော်ရဲ့ဗတ္တိဇံခံခြင်းကတော့ ဒုတိယမွေးဖွားခြင်းမဟုတ်ပါဘူးနော်။ သူက အခုမှ ကယ်တင်ခြင်းရပြီး နှစ်ခြင်းသွားခံတာတော့ မဟုတ်ပါဘူး။ ယေရှုခရစ်တော်က ကယ်တင်ခြင်းခံရမယ့်လူ မဟုတ်ဘူး၊ ကယ်တင်ခြင်းပေးတဲ့လူ ဖြစ်ပါတယ်။ ယေရှုခရစ်တော်က ကယ်တင်ခံရမယ့်လူ မဟုတ်ဘူး၊ ကယ်တင်တဲ့သူ ဖြစ်ပါတယ်။ သူ ဗတ္တိဇံခံတာကတော့ ကယ်တင်ခြင်းရလို့ ခံတာတော့ မဟုတ်ပါဘူး။ ဒီနေ့ ကယ်တင်ခြင်းရပြီးသောသူတိုင်း ဗတ္တိဇံခံဖို့ ဒီကနေ့ လုပ်ရမယ်ဆိုတဲ့အရာကို လောကမှာတဲ့ ဆောင်ရွက်စရာ အမှုရာ အလုံးစုံကိုပေါ့နော် ဆောင်ရွက်သွားတယ်ဆိုတဲ့ ဆောင်ရွက်ခြင်းကို ပြသွားတာ ဖြစ်ပါတယ်လို့။ ရှိသေးလား။ ဟုတ်ကဲ့၊ ဥပုသ်နေ့ကို သန့်ရှင်းစွာပြုလော့ဆိုတဲ့ ဒီဥပုသ်ကို အရင်ပြောရမယ်ဆိုရင်တော့ အရင်တုန်းကကာလမှာ စနေနေ့သည် ဥပုသ်နေ့ဖြစ်တယ်နော်။ ကျမတို့ ဒီခေတ်ကာလမှာတော့ ယုံကြည်သူတွေက တနင်္ဂနွေနေ့ များသောအားဖြင့် ဘုရားရှိခိုးကြတယ်မလား။ အဲ့တော့ အဲ့ဒါကလည်း အမှားမဟုတ်ပါဘူး။ သတ္တမနေ့ ဥပုသ်နေ့မှာ ဘုရားရှိခိုးတာလည်း မမှားသလို ဒီနေ့ တနင်္ဂနွေနေ့ သခင်ဘုရားနေ့မှာ ဘုရားရှိခိုးတာလည်း မမှားပါဘူး။ ဒီဥပုသ်နေ့ကို အရင်ရှင်းပြပါမယ်လို့နော်။ ဓမ္မဟောင်းကာလမှာကတည်းက ဒီဝတ်ပြုရာကျမ်းထဲမှာ ဘုရားသခင်က ဣသရေလလူမျိုးတွေ ဘာပြောလဲဆိုတော့ သင်တို့သည်တဲ့ ပထမနေ့၌လည်း လောကီအလုပ်ကို မလုပ်ရ၊ ဓမ္မအစည်းအဝေးလုပ်ရမယ်တဲ့။ တဲ့ သင်တို့သည် လောကီအလုပ်ကို မလုပ်ရ၊ ဓမ္မအစည်းအဝေးလုပ်ရမယ်တဲ့။ ပြီးတော့ သတ္တမနေ့မှာလည်း သင်တို့သည် လောကီအလုပ်ကို မလုပ်ရ၊ ဓမ္မအစည်းအဝေးလုပ်ရမယ်။ ပထမနေ့ဆိုတာလည်း ပြက္ခဒိန်မှာ ကြည့်လိုက်၊ နေ့တစ်နေ့ရဲ့ ပထမနေ့က ဘာပဲလာလဲ။ Sunday ဟုတ်တယ်မလား။ တနင်္ဂနွေ၊ တနင်္လာ၊ အင်္ဂါ အဲ့လိုပဲသွားတာလေနော်။ ပထမနေ့ဆိုတာလည်း Sunday တနင်္ဂနွေနေ့ပဲ ဖြစ်ပါတယ်။ အဋ္ဌမနေ့လို့လည်း ဒီထဲမှာ ကျမ်းစာသုံးပါတယ်။ အဋ္ဌမနေ့ဆိုတာလည်း ဘာဖြစ်လဲ။ တစ်ပတ်မှာ တနင်္ဂနွေ၊ တနင်္လာ၊ အင်္ဂါ၊ ဗုဒ္ဓဟူး၊ ကြာသပတေး၊ သောကြာ၊ စနေဆို ခုနစ်ရက် ဟုတ်တယ်မလား။ အဋ္ဌမဆိုတော့ ဘယ်ကို ပြန်ရောက်သွားလဲ။ တနင်္ဂနွေ ပြန်ရောက်သွားတာပါပဲ။ ရှစ်ရက်နေ့ကလည်း တနင်္ဂနွေပြန်။ သူက ပထမနေ့မှာလည်း ဓမ္မစည်းဝေးလုပ်ရမယ်၊ လောကီအလုပ်မလုပ်ရ။ အဋ္ဌမနေ့မှာလည်း ဓမ္မစည်းဝေးလုပ်ရ၊ လောကီအလုပ်မလုပ်ရဆိုတော့ အဲ့ဒီကတည်းကနေပြီးတော့ ဘုရားသခင်ကနေပြီးတော့ ဝတ်ပြုခိုင်းတာ ကျွန်တော်တို့ တွေ့ရပါတယ်။ အဲ့တော့ အဲ့ဒီဓမ္မဟောင်းခေတ်ကာလမှာဆိုလို့ရှိရင် ဘုရားသခင်က ဣသရေလလူမျိုးတွေကို သတ္တမဆိုတဲ့ အဲ့ဒီဥပုသ်နေ့မှာလည်း ဘုရားရှိခိုးခိုင်းတာ ကျွန်တော်တို့ တွေ့ရပါတယ်နော်။ အဲ့တော့ ဒီနေ့ ကျွန်တော်တို့ အသုံးအနှုန်းကတော့ သတ္တမနေ့သည် ဥပုသ်နေ့ဖြစ်ပါတယ်။ တနင်္ဂနွေနေ့သည် ဥပုသ်နေ့မဟုတ်ပါ။ တနင်္ဂနွေနေ့ကို ကျွန်တော်တို့က ဤဥပုသ်နေ့၌ ဆုတောင်းကြတယ်၊ အဲ့လို မတောင်းရပါဘူး။ တနင်္ဂနွေနေ့သည် ဥပုသ်နေ့မဟုတ်ပါ။ တနင်္ဂနွေနေ့သည် သခင်ဘုရားနေ့၊ ရှင်ပြန်ထမြောက်တဲ့သခင်၊ သခင်ဘုရားနေ့လို့ သုံးရင်သုံးပါ။ မသုံးရင် သခင်ယေရှု ရှင်ပြန်ထမြောက်တဲ့နေ့လို့ ကျွန်တော်တို့ သုံးလို့ရပါတယ်။ ဥပုသ်နေ့လို့ သွားပြီးတော့ သုံးနှုန်းတယ်ဆိုရင်တော့ ဥပုသ်နေ့ကတော့ သတ္တမနေ့၊ ဒီ Sunday နေ့ဖြစ်ပါတယ်နော်။ ဒါကတော့ ဥပုသ်ကို ပြောပြတာဖြစ်တယ်။ ဒီနေ့ ဥပုသ်နေ့ကို သန့်ရှင်းစေလော့။ ဒီနေ့ ကျမတို့က ဒီခရစ်တော်က လူသားသည် ဥပုသ်ကို အစိုးရတယ်။ စနေနေ့မှာ ယေရှုခရစ်တော်က လူနာတွေကို ကျန်းမာစေတယ်။ အနာရောဂါငြိမ်းခြင်း လုပ်တဲ့အခါကျတော့ ဖာရိရှဲတွေ၊ ကျမ်းတတ်တွေက တနင်္ဂနွေနေ့မှာ ဒါကြီးလုပ်ရလား။ နင်တို့လည်း သွားသွား၊ အခြားနေ့မှာ လာဆုတောင်းခံတယ်လို့ ပြောတဲ့အခါမှာ ယေရှုခရစ်တော်က လူသားဟာတဲ့ ဥပုသ်နေ့ကို အစိုးရတယ်။ ဥပုသ်နေ့က လူသားကို အစိုးမရဘူး။ ဆိုတော့ ယေရှုခရစ်တော်က ဥပုသ်နေ့ကို အစိုးပိုင်တဲ့ ဘုရားခင်ဖြစ်တဲ့အတွက် အဲဒီသေခြင်းအောင်မြင်တဲ့ ယေရှုခရစ်တော်က တနင်္ဂနွေနေ့မှာ ထမြောက်တဲ့အတွက် ကျမတို့သည်လည်း ဥပုသ်ကို အောင်သောသူဖြစ်တဲ့အတွက် Sunday နေ့မှာ ကျွန်တော်တို့ ပြန်လည်ပြီး ဝတ်ပြုကြတာ ဖြစ်ပါတယ်လို့နော်။ Sunday နေ့ကတော့ ကိုယ့်ကိုကယ်တင်တဲ့ ယေရှုခရစ်တော် ရှင်ပြန်ထမြောက်တဲ့ တနင်္ဂနွေနေ့ဖြစ်တဲ့အတွက် ကျွန်တော်တို့ အဲ့နေ့ဝတ်ပြုတာ။ အဲ့နေ့ဝတ်ပြုတာ အခုမှမဟုတ်ပါဘူး။ ဓမ္မဟောင်းဝတ်ပြုရာကျမ်းမှာကတည်းက ဘုရားခင် ဣသရေလလူမျိုးတွေကို ပြောပြီးသားဖြစ်ပါတယ်။ ဣသရေလလူမျိုးတွေဆို အဲ့ကတည်းက တနင်္ဂနွေနေ့လည်း ဝတ်ပြုရတယ်၊ စနေနေ့လည်း ဝတ်ပြုကြပါတယ်လို့နော်။ သန့်ရှင်းစေလော့ဆိုတဲ့အရာကတော့ အဲ့ဒီဥပုသ်နေ့မှာ ကိုယ့်စိတ်ကြိုက် အသက်မရှင်နဲ့နော်။ ကိုယ့်စိတ်ကြိုက် အသက်မရှင်နဲ့တဲ့။ ထိုနေ့ရက်မှာပေါ့နော်၊ ဘုရားခင်ပြောထားတဲ့ စကားလေးရှိတယ်။ ဟေရှာယထဲမှာပေါ့နော်။ အဲ့ဒီဥပုသ်နေ့ကို သန့်ရှင်းစေလော့ဆိုတဲ့ အဓိပ္ပာယ်ကတော့ ဒီနေ့ ကျမတို့ကို ဘုရားသခင်က အဲ့ဒီနေ့မှာ ဘယ်လိုဖြတ်သန်းရမလဲဆိုတာကို ပြောပြထားတာကို ကျွန်တော်တို့ တွေ့ရပါတယ်လို့နော်။ ဟေရှာယအနာဂတ္ကျမ်းမှာ ရှိပါတယ်လို့။ ဟေရှာယအနာဂတ္ကျမ်းမှာ ကျွန်တော် ဖတ်ပြပေးပါမယ်လို့။ ဥပုသ်နေ့ကို သန့်ရှင်းစေခြင်းဆိုတာကတော့ ကျမတို့ အဲ့ဒီနေ့မှာ ဘုရားသခင်ရဲ့ သားသမီးတွေ ဘယ်လိုအသက်ရှင်ရမလဲ၊ ဘယ်လိုမျိုး ဖြတ်ကျော်ရမလဲဆိုတာကို ဘုရားပြောပြထားတဲ့အရာလေး ဖြစ်တယ်ဆိုတာကို ဒီကျွန်မ ဖတ်ပေးပါမယ်လို့နော်။ ဒီမှာ ဘာတွေ့ရလဲဆိုတော့နော်၊ ဣသရေလအမျိုး၏ သန့်ရှင်းသောဘုရားကို မမျှော်လင့်၊ ထာဝရဘုရားကို မရှာဘဲနေသောသူတို့သည် အမင်္ဂလာရှိတယ်တဲ့။ ဒီ ဟေရှာယ 31 ပေါ့နော်။ ဟေရှာယ 31 မှာလည်း ကျွန်တော်တို့ အဲ့ဒါတွေ့ရပါတယ်။ ဟေရှာယ 31 မှာ ဘုရားသခင်ကို ရှာရမယ်နော်။ ဘုရားသခင်ကို မမျှော်လင့်၊ ထာဝရဘုရားကို မရှာဘဲနေသောသူတို့ဟာတဲ့ အမင်္ဂလာဖြစ်တယ်။ အဓိကတော့ ဘုရားကို အချိန်ပေးခြင်းဖြစ်တယ်။ ဘုရားသခင်နဲ့ ကျွန်တော်တို့ လက်ပွန်းတတီး အဲ့နေ့မှာ အချိန်ယူခြင်းဖြစ်တယ်ဆိုတာကိုလည်း ပြောပြချင်ပါတယ်လို့။ နောက်ကျမ်းပိုဒ်တစ်ခုကတော့နော် ကျွန်မ ဒီ ဘာလဲ တစ်ခုရှိတယ်နော်။ အဲ့တစ်ခုကို ကျွန်မ ခဏလေးရှာမယ်နော်။ အဲ့ဒါကတော့ ဟေရှာယ 58 မှာရှိတယ်နော်။ ဟေရှာယ 58 မှာ ခုနတုန်းကတော့ ထာဝရဘုရားမမျှော်လင့် မရှာဘဲနေသောသူ အမင်္ဂလာရှိတယ်။ ဒီနေ့ ဥပုသ်တို့ သန့်ရှင်းစေလော့ဆိုတဲ့ အဓိပ္ပာယ်ကတော့ ထာဝရဘုရားကို ကျွန်တော်တို့ အချိန်ပေးခြင်း၊ ဘုရားကိုပဲ မျှော်လင့်ခြင်းနော်။ ဘုရားနဲ့ အချိန်ယူတဲ့အခါမှာ မင်္ဂလာဖြစ်တယ်။ နောက်တစ်ချက် ဒီမှာ ဥပုသ်နေ့နဲ့ပတ်သက်ပြီး သူတို့ပြောထားတာရှိပါတယ်။ ဟေရှာယ 58 အပိုဒ်ငယ် 13၊ 14 မှာပေါ့နော်။ သင်သည် ဥပုသ်နေ့ကို မရှုတ်ချ၊ ငါသန့်ရှင်းသောနေ့မှာ ကိုယ့်အလိုသို့မလိုက်၊ ဥပုသ်နေ့ကို မွေ့လျော်ရာနေ့၊ ထာဝရဘုရားဖို့ သန့်ရှင်းသောနေ့၊ ရိုသေဘွယ်သောနေ့ဟု ခေါ်သဖြင့်၊ ကိုယ့်အမှုကိုမပြု၊ ကိုယ့်အလိုသို့မလိုက်၊ ကိုယ့်စကားကိုမပြောဘဲနေ၍ ထိုနေ့ကို ရိုသေလျှင်၊ သင်သည် ထာဝရဘုရား၌ ပျော်မွေ့ရလိမ့်မည်။ မြေကြီးပေါ်မှာ မြင့်သောအရပ်တို့ကို ငါစီးစေ၍၊ သင့်အဘယာကုပ်၏အမွေဥစ္စာနှင့် ငါကျွေးမွေးမည်ဟု ထာဝရဘုရား၏နှုတ်တော်ထွက်အမိန့်ရှိ။ 14 ကတော့ ကတိတော်ပေါ့။ 13 ကတော့ အသက်ရှင်ရမယ့်အရာမှာ အဲ့မှာ ဥပုသ်နေ့၊ ဒီနေ့ ကျွန်တော်တို့က သခင်ဘုရား ရှင်ပြန်ထမြောက်တဲ့နေ့ကို ကျွန်တော်တို့က ဝတ်ပြုတယ်။ ပထမနေ့ဟုတ်တယ်၊ အဋ္ဌမနေ့ဟုတ်တယ်။ ဒီနေ့ ဝတ်ပြုခြင်း သန့်ရှင်းစေခြင်းဆိုတဲ့ အဓိပ္ပာယ်ကတော့ ထာဝရဘုရားက ဒီနေ့ကို သူ့အတွက် ကျွန်တော်တို့က အချိန်ပေးရတာဖြစ်တဲ့အတွက်တဲ့ အဲ့နေ့ကို မွေ့လျော်ပါတဲ့နော်။ ဥပုသ်နေ့ကိုတဲ့ မွေ့လျော်ရာ၊ ငါသန့်ရှင်းသောနေ့မှာ ကိုယ့်အလိုသို့မလိုက်၊ ကိုယ့်စိတ်ကြိုက် အဲ့နေ့မှာ မနေနဲ့တဲ့။ ကိုယ့်စိတ်က ဥပမာပေါ့ ဘုရားကျောင်းသွားဖို့ ပျင်းလိုက်တာ မသွားတော့ပါဘူး ဒီတစ်ပတ်တော့၊ အဲ့ဒါ ကိုယ့်စိတ်ကြိုက်။ ဒါပေမဲ့လည်း ဩ ဒါက ယုံကြည်သူများအတွက် ဘုရားသခင် ငါတို့ကို ဝတ်ပြုဖို့၊ ယုံကြည်သူများအတူ မိဿဟာယဖွဲ့ဖို့ ဘုရားကျေးဇူးပြုထားတဲ့ နေ့ရက်လေး၊ အဲ့ဒါ ကိုယ့်ဆန္ဒကိုဖယ်ပြီးတော့ ဘုရားအလိုပေါ့နော်၊ ကိုယ့်အလိုကို မလိုက်နဲ့တဲ့။ ဥပုသ်နေ့ကို မွေ့လျော်ပါ။ အဲ့နေ့ကို ဘာဖြစ်လဲ၊ ကျမတို့က မွေ့လျော်ရမယ်။ အဲ့နေ့က ကိုယ်နဲ့ဆက်ဆိုင်တဲ့နေ့၊ ကိုယ်မဖြစ်မနေ အဲ့နေ့မှာ ဘာဖြစ်လဲ၊ ပျော်မွေ့နေရမယ်။ အဲ့ဒါနဲ့ ကျင်လည်နေရမယ်။ မွေ့လျော်ဆို ကျင်လည်တာပေါ့။ အဲ့ဒီနေ့ရက်ဟာ ကိုယ်နဲ့ဆိုင်တဲ့နေ့ရက်ဖြစ်တယ်။ ကိုယ့်ကို ဘုရားသခင် သူနဲ့အချိန်၊ ယုံကြည်သူတွေနဲ့ သူနဲ့အတူ ဘာဖြစ်လဲ၊ မွေ့လျော်ဖို့ ဘုရားပြောထားတယ်။ အဲ့နေ့ကို မွေ့လျော်ရာနေ့၊ အခြားကိစ္စ မရောနှောနဲ့ပေါ့နော်။ နောက်တစ်ချက်၊ ထာဝရဘုရားဖို့ သန့်ရှင်းသောနေ့၊ ရိုသေဘွယ်သောနေ့ဟူ၍ ခေါ်သဖြင့်တဲ့နော်။ ထာဝရဘုရား တန်ဖိုးထားတဲ့နေ့၊ ထာဝရဘုရားကို ရိုသေဘွယ်နေ့၊ အခြားနေ့မှာ မရိုသေရဘူးလို့တော့ ပြောတာမဟုတ်ဘူးနော်။ အဲ့ဒီနေ့ရက်မှာ ဒီနေ့ ယုံကြည်သူတွေဟာ ဘုရားသခင်ကို နာမတော်အား ရိုသေလေးမြတ်ခြင်းရှိပါစေသော။ ပဌနာတော်မှာတော့ ရိုသေတာပဲ။ ဒါပေမဲ့ တကယ်ရိုသေခြင်းရှိလားဆိုတော့လည်း မရှိပြန်ဘူး။ အဲ့လိုမျိုးပေါ့။ ဘုရားကို ရိုရိုသေသေနဲ့ အဲ့နေ့မှာ ဘာဖြစ်လဲ၊ ဝတ်ပြုပါလို့ ပြောတာဖြစ်တယ်။ နောက်ပြီးတော့ ကိုယ့်အမှုကိုမပြု၊ ကိုယ့်အလိုသို့မလိုက်၊ ကိုယ့်စကားကိုမပြောတဲ့။ အဲ့နေ့ အဲ့ဒါ သန့်ရှင်းစေခြင်း။ အဲ့ဒီနေ့ကို အဲ့လိုအသက်ရှင်တယ်ဆို အဲ့ဒီနေ့ကို သန့်ရှင်းစေတာပဲနော်။ ဒါဒီနေ့ ဥပုသ်နေ့ဆိုတာကတော့ သတ္တမနေ့ဖြစ်တယ်။ ဒီနေ့ ကျမတို့ ဒီမျက်မှောက်ခေတ်ကာလမှာတော့ ယုံကြည်သူတွေက တနင်္ဂနွေနေ့ကို ဘုရားရှိခိုးတာကတော့ ဥပုသ်ကိုအစိုးရတဲ့ ယေရှုခရစ်တော်က တနင်္ဂနွေနေ့မှာ သေခြင်းကို ထမြောက်တဲ့အတွက် ဒီကနေ့ ထိုသခင်ရဲ့နာမကို ထောက်ပြီး ကျမတို့ စည်းဝေးကြတာဖြစ်တယ်။ ဒါကြောင့် ဒီနေ့ကိုလည်း ကျမတို့ သန့်ရှင်းစေရမယ်။ သန့်ရှင်းစေခြင်းဆိုတာ ကိုယ့်အလိုသို့မလိုက်၊ ကိုယ့်စကားမပြော၊ ကိုယ်ကြိုက်တာမလုပ်ဘူးနော်။ ထာဝရဘုရားကို ရိုသေပေးပြီးတော့ ဒီနေ့ရက်ကို ယုံကြည်သူများနဲ့ မွေ့လျော်ရာနေ့ရက်အဖြစ် ကျမတို့က အဲ့လိုအသက်ရှင်မယ်ဆိုရင်တော့ 14 မှာတော့ ကောင်းချီးပေးပါတယ်။ အဲ့လိုမျိုးဆိုရင်တော့တဲ့ သင်သည်တဲ့ ထာဝရဘုရား၌ ဆက်ပြီးတော့ ပျော်မွေ့ရမယ်။ မြေကြီးပေါ်မှာ မြင့်သောအရပ်ကို ငါစီးစေ၍၊ သင့်အဘယာကုပ်၏အမွေဥစ္စာနှင့် ငါကျွေးမွေးမည်။ ကောင်းချီးဖြစ်တာပေါ့။ ဒီလို မြေပြင်ကနေလာမယ့်အရာမဟုတ်၊ ဟိုအထက်ကလာမယ့်။ ရေစီးသလိုပေါ့။ ဒီလိုတန်းတန်းစီးတဲ့အရာနဲ့ ဟိုရေတံခွန်ကကျတဲ့ရေအား မတူသလိုပေါ့။ ဘုရားပေးမဲ့ကျေးဇူးတော်ကလည်း အပေါ်ကနေ special ပြန်ပေးမဲ့အရာပေါ့နော်။ အဲ့လိုခံစားခွင့်ကလည်း ကွာသွားတယ်နော်။ ဥပုသ်နေ့ကို သန့်ရှင်းစေတဲ့လူ၊ ထာဝရသခင်ဘုရားနေ့မှာ ကျမတို့ ကောင်းကောင်းလေးမွေ့လျော်တယ်။ ဒီကနေ့ ကိုယ့်စကားနော်၊ အဲ့နေ့မှာဆို ငါဒီနေ့ တနင်္ဂနွေနေ့မို့လို့ ဒီစကားမပြောတော့ဘူး။ တချို့ပြန်ထိန်းလိုက်တယ်လေ။ အဲ့လိုမျိုးပေါ့နော်။ ဟာ ငါဒီနေ့ တနင်္ဂနွေမို့လို့ စိတ်ထိန်းလိုက်မယ်။ အဲ့လိုမျိုးပေါ့။ စိတ်တော့တိုနေတယ် ပြန်ထိန်းလိုက်တယ်။ အဲ့ဒါနော် ကျမတို့ ပြန်ထိန်းတတ်တာပေါ့။ ကိုယ့်ရဲ့အလို စိတ်တိုတာက ကိုယ့်ရဲ့ဆန္ဒ။ ဒါပေမဲ့ ဒီနေ့က ဒီနေ့လေးတော့ အဲ့လိုမျိုးပေါ့။ ပြန်ထိန်းလိုက်တာ။ အဲ့လိုထိန်းလိုက်တဲ့အခါမှာ အနောက်မှာတော့ အကျိုးပေးထားတယ်။ ဒီဟာကတော့ ကယ်တင်ခြင်းနဲ့တော့ မဆိုင်ဘူး။ ခရစ်ယာန်အသက်တာကို ပြောတာဖြစ်တယ်နော်။ ခရစ်ယာန်အသက်တာမှာတော့တဲ့ ဒီကိုဝတ်ပြုရမယ့်နေ့ရက်မှာတော့ ဒီလိုမျိုးသွားတယ်ဆိုတော့ ဒါ ထိုနေ့ရက်ကို သန့်ရှင်းစေလော့ဆိုတဲ့ အဓိပ္ပာယ် အဲ့ဒါပြောတာဖြစ်တယ်။ ကိုယ့်စကားကိုမပြော၊ ကိုယ့်အလိုသို့မလိုက်၊ ကိုယ်လုပ်ချင်တာမလုပ်ဘဲနဲ့ ဘုရားဝတ်၌မွေ့လျော်ပြီးတော့ ဘုရားကိုအရိုအသေပေးပြီးတော့ ဒီနေ့ကောင်းကောင်းလေးဝတ်ပြုတာပေါ့။ အဲ့ဒါက ဒီနေ့ ထိုနေ့ရက်ကို သန့်ရှင်းစေခြင်းဆိုတာကို ပြောတာဖြစ်ပါတယ်လို့။ အော် ဟုတ်ကဲ့။ ရှိသေးလား။ တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤသရၣ်မုၣ် လၢတၢ်သံကွၢ်အဖီခိၣ်န့ၣ်န့ၣ် ဒုးသ့ၣ်ညါက့ၤပှၤ ဒီးရှဲပၠးန့ၢ်ပှၤတၢ်လၢလၢပှဲၤပှဲၤအဃိသတးဒီးန့ၣ် ပစံးဘျုးဘၣ်က့ၤသရၣ်မုၣ်ဒိၣ်မးလီၤ. ကွၢ် ယွၤပှၤဂီၢ်မုၢ်သ့ၣ်တဖၣ်ခဲလၢာ် ပကဟဲထီၣ်လၢ လဲၤစီၤခိၣ် ဒီးလၢပကသးဝံၣ်စံးထီၣ်ပတြၢၤကစၢ်ယွၤ ဒ်သိးပသရၣ်မုၣ်တဲလီၤ ပမ့ၢ်တစံးထီၣ်ပတြၢၤကစၢ်ယွၤခဲကနံၣ် လၢာ်ကလံၤမုၢ်မ့ၢ်စံးထီၣ်ပတြၢၤခဲကနံၣ်န့ၣ် ကနးလၢပဂီၢ်အဃိဒီး ပကသးဝံၣ်တၢ်လၢထါသးဝံၣ်ပူၤလီၤ. အဃိဒီးန့ၣ်န့ၣ် ပကဟဲလၢ သးဝံၣ်စံးထီၣ်ပတြၢၤက့ၤကစၢ်ယွၤ ကိးဂၤဒဲး ပတအိၣ်တ့ၢ်နီတဂၤဘၣ်. မိၢ်ပၢ်ခဲလၢာ် ကသးဝံၣ်စံးထီၣ်ပတြၢၤက့ၤကစၢ်ယွၤလၢယွၤအမဲာ်ညါလၢတၢ်သးတဖျၢၣ်ဃီ ဒ်ပမ့ၢ်တၢ်တမံၤဃီလီၤ. တၢတယုၢ်န့ၣ် ထါအသီ 127 တြီလာ်အဖီတ့ၢ်ညါ ထါအသီ 127 တြီလာ်အဖီတ့ၢ်ညါ 149. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပမိၢ်ပပၢ် သရၣ်သမါဒီပုၢ်ဒီဝဲၢ်ခဲလၢာ် လၢတၢ်သးတဖျၢၣ်ဃီ လၢတၢ်စံးထီၣ်ပတြၢၤက့ၤ ကစၢ်ယွၤ လၢဂီၤဒီးဆၢကတီၢ်နၣ်ရံၣ်အဃိန့ၣ်လီၤ. ပကလဲၤဝဲဒၣ်လၢ တၢ်ဟံးန့ၢ်သးအတၢ်ဂံၢ်တၢ်ဘါလၢလံာ်စီဆှံအဆၢ တဆၢဘၣ်တဆၢသ့ၣ်တဖၣ်လၢကစၢ်ယွၤအတၢ်အၢၣ်လီၤအီလီၤ ဖဲလၢပအိၣ်ဒီးတၢ်ပျံၤ ဒီးတၢ်ဘၣ်ယိၣ်ဘၣ်ဘီအဆၢကတီၢ်န့ၣ်န့ၣ် ကစၢ်ယွၤအကလုၢ်ကထါ လၢအိၣ်ဒီးပဝဲသ့ၣ်တဖၣ်လၢပဂီၢ်န့ၣ်န့ၣ် ပက ဖးဒိးနၢ်ဟူသကိးလိာ်သး ပကဖးသကိးမ့ၢ်နီၤ ပကဖးသကိးန့ၣ်လီၤ. ပကကွၢ်က့ၤလၢလံာ်စီဆှံ ခီၣ်ထံးလၢမ့ၢ်ဝဲလံာ်ယဲၢ်မိၤၡ့ အဆၢဒိၣ် 20 အဆၢဖိ 3 ဒီး 4, လံာ်ယဲၢ်မိၤၡ့ အဆၢဒိၣ် 20 အဆၢဖိ 3 ဒီး 4 န့ၣ်န့ၣ် ပမ့ၢ်ထံၣ်န့ၣ် ပကဖးသကိး ဃူဃူဖိးဖိး လၢတၢ်သးတဖျၢၣ်ဃီစ့ၢ်ကီးန့ၣ်လီၤ. လံာ်ယဲၢ်မိၤၡ့ အဆၢဒိၣ် 20 အဆၢဖိ 3 ဒီးတုၤလၢ 4 န့ၣ်, ဒီးစံးဘၣ်အီၤ, အံၣ်စရ့လးဧၢ, ကနၣ်တက့ၢ်. လၢမုၢ်မဆါတနံၤအံၤ မ်သုဂံၢ်တစၢ်လီၤတဂ့ၤ, ပျံၤတၢ်တဂ့ၤ, ကနိးတဂ့ၤ, ဘၣ်ယိၣ်တၢ်လၢအဃိတဂ့ၤ. အဂ့ၢ်ဒ်အံၤ, ယွၤသုကစၢ် ပှၤလၢအလဲၤတၢ်ဒီးသု, ဒ်သိးအကဒုးတၢ်ဒီးသုဒုၣ်သုဒါလၢသုဂီၢ်, ဒ်သိးကအုၣ်က့ၤခီၣ်က့ၤသုလီၤ. ခံဆၢတဆၢန့ၣ် ပကကွၢ်ဝဲဒၣ်လၢလံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်လီၤ. လံာ်ယိၤၡူအဆၢဒိၣ် 1 အဆၢဖိ 9 န့ၣ်န့ၣ် ပမၤဘၣ်တ့ၢ်လံ ဒီးပရူးတ့ၢ်လံညီနုၢ်န့ၣ်လီၤ. ယိၤၡူအဆၢဒိၣ် 1 အဆၢဖိ 9, နၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ပကကွၢ်ကဒီးလၢလံာ်ထါစံးထီၣ်ပတြၢၤ 23 ဒီးအဆၢဖိ 4 န့ၣ်န့ၣ် ပရူးညီနုၢ်န့ၣ်လီၤ. လံာ်ထါစံးထီၣ်ပတြၢၤယူၢ် 23 အဆၢဖိ 4 န့ၣ်န့ၣ်, တုၤယလဲၤလၢတၢ်သ့အကဒုကစၢၢ်စုပူၤဒၣ်လဲာ်န့ၣ်, ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နီၣ်ထိးဘိဒီးနီၣ်ထိးဘိန့ၣ် မၤမုာ်ထီၣ်က့ၤယၤလီၤ. လံာ်ထါစံးထီၣ်ပတြၢၤအယူၢ် 97 ဒီးအဆၢဖိ 1, လံာ်ထါစံးထီၣ်ပတြၢၤအယူၢ် 97 အဆၢဖိ 1 န့ၣ်န့ၣ် ပကဖးဒ်သိးသိးန့ၣ်လီၤ. ယွၤမ့ၢ်တၢ်ကပီၤဒီးအုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. ထါစံးထီၣ်ပတြၢၤယူၢ် 27 ဒီးအဆၢဖိ 14 စ့ၢ်ကီး ပကက့ၤဖးကဒီးန့ၣ်လီၤ. ထါစံးထီၣ်ပတြၢၤယူၢ် 27 ဆၢဖိ 14 န့ၣ်န့ၣ်, မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်နဂံၢ်နဘါတက့ၢ်. ဒီးမ်အဒုးဆူၣ်ထီၣ်နသးအဂံၢ်အဘါတက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. ထါစံးထီၣ်ပတြၢၤယူၢ် 34 အဆၢဖိ 4, ထါစံးထီၣ်ပတြၢၤယူၢ် 34 ဒီးအဆၢဖိ 4 န့ၣ်န့ၣ် ပမ့ၢ်ထံၣ်ဒီးပကဖးသကိးန့ၣ်လီၤ. ယဃုယွၤ, ဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤလၢကယဲၢ်တၢ်ဘၣ်ယိၣ်ခဲလၢာ်အပူၤလီၤ. ဒီးလံာ်ထါစံးထီၣ်ပတြၢၤယူၢ် 37 အဆၢဖိ 4 ဒီး 5 န့ၣ်လီၤ. ထါစံးထီၣ်ပတြၢၤယူၢ် 37 အဆၢဖိ 4 ဒီး 5 န့ၣ်န့ၣ် ပမ့ၢ်ထံၣ် ပကဖးသကိးစ့ၢ်ကီးလီၤ. မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်. ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. တလ့ၢ်နကျဲနကပုာ်လၢယွၤအလိၤတက့ၢ်. သန့ၤစ့ၢ်ကီးနသးလၢအီၤတက့ၢ်. ဒီးအကမၤကဲထီၣ်အီၤလီၤ. ဒီးလံာ်ထါစံးထီၣ်ပတြၢၤအယူၢ် 56 အဆၢဖိ 3 ဒီး 4, လံာ်ထါစံးထီၣ်ပတြၢၤအယူၢ် 56 အဆၢဖိ 3 ဒီး 4 န့ၣ်န့ၣ် ပမ့ၢ်ထံၣ် ပကဖးသကိးစ့ၢ်ကီးန့ၣ်လီၤ. လၢခံတဆၢ, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. လၢယွၤအပူၤ ယကစံးထီၣ်ပတြၢၤအကလုၢ်ကထါ, ယကန့ၢ်သးလၢယွၤလီၤ. တၢ်လၢတၢ်ဖံးတၢ်ညၣ်ကမၤယၤန့ၣ် ယတဘၣ်ယိၣ်ဘၣ်. လံာ်ထါစံးထီၣ်ပတြၢၤအယုၢ် 91 ဒီးအဆၢဖိ 1, အခံတဆၢန့ၣ်န့ၣ် လံာ်ထါစံးထီၣ်ပတြၢၤအယုၢ် 91 အဆၢဖိ 1 နီၤ. ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲဆိးလၢတၢ်အကဒုပူၤလီၤ. ဒီးလၢခံတဆၢန့ၣ် ထါစံးထီၣ်ပတြၢၤယုၢ် 112 အဆၢဖိ 7 န့ၣ်လီၤ. ထါစံးထီၣ်ပတြၢၤယုၢ် 112 အဆၢဖိ 7 န့ၣ်လီၤ. တဘၣ်ယိၣ်ဘၣ်တၢ်ကစီၣ်အအၢဘၣ်, အသးအိၣ်ဂၢၢ်ဆိးကျၢၤ, ဒီးသန့ၤသးလၢယွၤလီၤ. လံာ်တၢ်ကတိၤဒိအဆၢဒိၣ် 29 အဆၢဖိ 25, လံာ်တၢ်ကတိၤဒိအဆၢဒိၣ် 29 အဆၢဖိ 25. တၢ်ပျံၤပှၤကညီန့ၣ် ဟဲစိာ်ပျံၤသကိးလီၤ. မ့မ့ၢ်ပှၤလၢသန့ၤသးလၢယွၤန့ၣ် ကအိၣ်ခၢၣ်သနၢၣ်လီၤ. ဝံယၡါယၤအဆၢဒိၣ် 41 အဆၢဖိ 10, ဝံယၡါယၤအဆၢဒိၣ် 41 အဆၢဖိ 10. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်နၤလၢယစုထွဲအတီအလိၤန့ၣ်လီၤ. ဝံယၡါယၤ 41 အဆၢဖိ 13 န့ၣ်လီၤ. ဝံယၡါယၤ 41 အဆၢဖိ 13 န့ၣ်လီၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်, ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလံ. ဒီး ဝံယၡါယၤ 43 အဆၢဖိ 1 ဒီး 2 န့ၣ်လီၤ. ဝံယၡါယၤ 43 အဆၢဖိ 1 ဒီး 2 န့ၣ်လီၤ. ဒီးခဲကနံၣ်အံၤ, ယွၤလၢအတ့လီၤနၤ, ယၤကိာ်, ဒီးမၤနၤ, အံၣ်စရ့လးဧၢ, စံးဒ်အံၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယပှ့ၤလံနၤလီၤ. ယကိးလံနၤလၢနမံၤလီၤ. နမ့ၢ်ယတၢ်လီၤ. တုၤနခီထံဒီး ကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး တလုၢ်ဘၢဘၣ်နၤဘၣ်. တုၤနခီတုၤမ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံးကိၢ်ဃိးဘၣ်နၤဘၣ်. ဒီး ဝံယံးရမံယၤအဆၢဒိၣ် 23 အဆၢဖိ 4, ဝံယံးရမံယၤအဆၢဒိၣ် 23 အဆၢဖိ 4. ဒီးယကပာ်ပှၤကွၢ်သိလၢအဖီခိၣ်လၢအကကွၢ်အီၤ, ဒီးတပျံၤလၢၤဘၣ်တၢ်ဘၣ်, ဒီးတဘၣ်ယိၣ်လၢၤဘၣ်တၢ်ဘၣ်, ဒီးတဟါမၢ်လၢၤဘၣ်, ယွၤစံးဝဲဒၣ်. ကွၢ်က့ၤဝဲဒၣ်လၢလံာ်မးသဲ အဆၢဒိၣ် 8 အဆၢဖိ 26, လံာ်မးသဲအဆၢဒိၣ် 8 အဆၢဖိ 26. ဒီးစံးဘၣ်အီၤ, ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. တုၤနုၤတစုဂဲၤဆၢထၢၣ်ဒုးကလံၤဒီးပီၣ်လဲၣ်လီၤ. ဒီးတၢ်အိၣ်က့ၤဂ့ၤတပၢၢ်လီၤ. လံာ်မးသဲအဆၢဒိၣ် 10 အဆၢဖိ 26, လံာ်မးသဲအဆၢဒိၣ် 10 အဆၢဖိ 26 န့ၣ်လီၤ. မၤသးဒ်န့ၣ်ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, တၢ်ကျၢၢ်ဘၢအသးလၢတၢ်တမၤဖျါထီၣ်အီၤဘၣ်န့ၣ် တအိၣ်ဘၣ်နီတမံၤဘၣ်, ဒီးတၢ်တအိၣ်ခူသူၣ်လၢတၢ်တသ့ၣ်ညါထီၣ်ဘၣ်အီၤန့ၣ် တအိၣ်ဘၣ်နီတမံၤဘၣ်. ဒီးပမ့ၢ်ကွၢ်ကဒီးက့ၤလၢလံာ်မးသဲအဆၢဒိၣ် 10 အဆၢဖိ 28, လံာ်မးသဲအဆၢဒိၣ် 10 အဆၢဖိ 28, ဒီးပှၤလၢအမၤသံပနီၢ်ခိ, ဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤအမၤဟးဂီၤပသးဒီးပနီၢ်ခိလၢလရာ်ပူၤသ့တဂၤန့ၣ်တက့ၢ်. လံာ်လူၤကၣ်အဆၢဒိၣ် 12 အဆၢဖိ 7. လံာ်လူၤကၣ်အဆၢဒိၣ် 12 အဆၢဖိ 7, ဒီးသုခိၣ်သုအဘိဒၣ်လဲာ်န့ၣ် သုဘၣ်တၢ်ဂံၢ်အီၤခဲလၢာ်လီၤ. မၤသးဒ်န့ၣ်ဒီး သုတပျံၤတၢ်တဂ့ၤ, သုဂ့ၤန့ၢ်ထိၣ်ဖှံအဂီၢ်မုၢ်တက့ၢ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 15, လံာ်ရိမ့ၤအဆၢဒိၣ် 8 အဆၢဖိ 15. အဂ့ၢ်ဒ်အံၤ, သုတဒိးန့ၢ်ကုၢ်အသး ဒ်သိးသုကဘၣ်ပျံၤဘၣ်ဖုးဒီးန့ၣ်ဘၣ်. မ့ၢ်သုဒိးန့ၢ်ဖိအသးလၢပကိးထီၣ်အၤဘၣ်ပၢ်ဧၢလၢအီၤလီၤ. လံာ်စီဆှံလၢခံတတီၤန့ၣ် ခံတံၤမသ့းအဆၢဒိၣ် 1 အဆၢဖိ 7, လံာ်ခံတံၤမသ့း အဆၢဒိၣ် 1 အဆၢဖိ 7. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. လၢခံတတီၤန့ၣ်န့ၣ် ပကကွၢ်ဝဲဒၣ်လၢလံာ် 1 ယိၤဟၣ်, 1 ယိၤဟၣ် အဆၢဒိၣ် 4 အဆၢဖိ 4, လံာ် 1 ယိၤဟၣ် အဆၢဒိၣ် 4 အဆၢဖိ 4 န့ၣ်န့ၣ်, ဖိဆံးသ့ၣ်ဧၢ, သုဝဲသ့ၣ်အံၤ သုဘၣ်ဃးဒီးယွၤ, ဒီးသုမၤနၢၤမၤဃၣ်လံအဝဲသ့ၣ်လံ. အဂ့ၢ်ဒ်အံၤ, ပှၤအိၣ်လၢသုပူၤ ဒိၣ်န့ၢ်ပှၤအိၣ်လၢဟီၣ်ခိၣ်အပူၤတက့ၢ်လီၤ. အကတၢၢ်တဆၢလီၤ. လံာ်လီၣ်ဖျါအဆၢဒိၣ် 2 အဆၢဖိ 10, လံာ်လီၣ်ဖျါအဆၢဒိၣ် 2 အဆၢဖိ 10. တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ်ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ်ဆံဆၢၣ်သီလီၤ. အိၣ်နဲဆိးနဲလၢနကလုၢ်တီ တုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤယွၤအပှၤဂီၢ်မုၢ်, ဒီးဆိၣ်ဂ့ၤက့ၤအကလုၢ်ကထါကိးဒံနီၢ်ဂၤဒဲးန့ၣ်တက့ၢ်. လံာ်စီဆှံလၢပဖးဝဲဒၣ် အံၤခဲလၢာ်ခဲဆ့အံၤန့ၣ်န့ၣ် မ့ၢ်ဝဲဒၣ်လၢ ဘၣ်ဃးဒီးတၢ်ပျံၤတၢ်ဘၣ်ယိၣ်အဖီခိၣ်န့ၣ်န့ၣ် ကစၢ်ယွၤအကလုၢ်ကထါ အၢၣ်လီၤသးလၢပဂီၢ်လီၤ. အဃိဒီး ဒ်တနံၤညါအံၤ ပသရၣ်မုၣ်ဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးနီၤ, ဘၣ်လၢခီန့ၣ်န့ၣ် ပအိၣ်ဒီးတၢ်ဘၣ်ယိၣ် မၤသးဒ်သိး ပအိၣ်ဒီးလၢကစၢ်ယွၤအကလုၢ်ကထါပူၤ ဘၣ်ဆၣ်သနာ်က့န့ၣ် ပသးတဂၢၢ်တကျၢၤအိၣ်, ဒီးသရၣ်တဂၤ အကွဲးဒၣ်ခဲအံၤ ယုံကြည်သူခရစ်ယာန်တဂၤ ဂၤဒ်သိးဒီး အတဲဝဲဒၣ်လၢ မမဆါ ယုံသလိုလို မယုံသလိုလို နေချင်သလိုလို မနေချင်သလိုလိုနီၤ, အဲၣ်ဒိးဃ့ၢ် ဒ်သိးတဲဝဲဒၣ် မိၣ်ဃ့ၢ်သးလီၤ တမိၣ်ဃ့ၢ်သးအံၤ တၢ်သ့ၣ်တဖၣ်အံၤန့ၣ် မၤသးလၢ တဂၢၢ်တကျၢၤဘၣ်မ့ၢ်နီၤ. အဃိန့ၣ်ဒီး တနံၤညါအံၤ ပသ့ၣ်ညါဘၣ်စ့ၢ်ကီးဝဲဒၣ်လၢ ကစၢ်ယွၤအကလုၢ်ကထါ လၢအိၣ်ဒီးတၢ်အၢၣ်လီၤလၢပဂီၢ်လၢလၢပှဲၤပှဲၤန့ၣ် ပထံၣ်သ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ခဲအံၤပကလဲၤဝဲဒၣ်လၢတၢ်ထုကဖၣ် ပထံၣ်ဘၣ်က့ၤဝဲဒၣ်လၢခဲအံၤ လၢပသိးပကျါ ပပၢ်လုၢ်ဒိၣ်ပှ့ၤဒိၣ် လၢမံတူၢ်ပှၢ်တီၤ ကအိၣ်ဝဲဒၣ် ပပၢ်သရၣ်ဒိၣ်အပၢ် မံၤပှၢ်ပိာ်ခွါလၢမ့ၢ်ဝဲဒၣ် အမူဖိဖု ဒီး ပဖုလၢၡါစ့ပူၤ ပဃ့ကညးဘၣ်လၢပဖု လၢအမူဖိအဖု ကဘါထုကဖၣ်န့ၢ်တၢ်လၢအဆိ မ့ၢ်ဝံၤဒီးန့ၣ်န့ၣ် ပဖုၡါစ့ဘိ ကဘါထုကဖၣ်တၢ်စ့ၢ်ကီးန့ၣ်လီၤ. အဃိဒီးခဲအံၤ ပဟ့ၣ်ဝဲဒၣ်တၢ်ဆၢကတီၢ်လၢပဖုခံဂၤ လၢကဘါထုကဖၣ်တၢ်တဂၤဝံၤတဂၤစ့ၢ်ကီးန့ၣ်လီၤ. ထုကဖၣ်. ပလုၢ်မုၢ်ခိၣ်တၢ်သူၣ်မုာ်ယွၤသ့ဒၣ်လဲာ် ပၢ်ကစၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤလၢပထးခိၣ်စံးအီၤန့ၣ်တက့ၢ်. ကစၢ်ယွၤဧၢ, မ့ၢ်လၢကစၢ်ခရံာ်အံၣ်ထွဲကွၢ်ထွဲပၢဆှၢဘၣ်ပှၤအဃိ, လၢပတၢ်အိၣ်မူပူၤ အိၣ်ဘၣ်ဆိးဘၣ်လဲၤဘၣ်က့ၤဘၣ်ဖံးဘၣ်မၤဘၣ် ပှဲၤဒီးတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါတၢ်သူၣ်ခုသးခု, ဒီးအီၣ်ဝီပှဲၤဒီးတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါတၢ်သူၣ်ခုသးခု, ဒီးတၢ်ဘျုးန့ၣ်ဘၣ်လီၤ. ဒီးအဒိၣ်ကတၢၢ်ကစၢ်ယွၤဧၢ, စံးဘျုးကစၢ်ဘျုးဖှိၣ်ဒိၣ်အါလၢ ကစၢ်ဟ့ၣ်ပှၤမုၢ်နံၤမုၢ်သီယွၤလၢ ဘူၣ်ထီၣ်ဘါထီၣ်ဘၣ်ကစၢ်, ခီဖျိကစၢ်တတူၢ်သံသးလၢထူၣ်စုညါဒီးပတၢ်ကမၤယွၤ, ဟါမုၢ်ဟါမၢ်ခဲလၢာ်ခဲဆ့ဒီး ပကြၢးဒီးကစၢ်တၢ်အုၣ်က့ၤခီၣ်က့ၤ, ကြၢးက့ၤဒီးကစၢ်တၢ် ကစၢ်အဖိ, ကြၢးက့ၤဒီးကစၢ်တၢ်ဆိၣ်ဂ့ၤ, ကြၢးက့ၤဒီးကစၢ်တၢ်အုၣ်ထွဲကွၢ်ထွဲ, ဒီးကစၢ်ဂဲၤထၢထီၣ်သမူထီၣ်က့ၤ အမုာ်မုာ်သးဖှံဖးဒိၣ်အံၤအဃိ, ကစၢ်ပၢဆှၢခရံာ်ဘၣ်အဃိ တၢ်ဘျုးန့ၣ်ဘၣ်န့ၣ်လီၤ. ကစၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤလၢပထးခိၣ်စံးအီၤန့ၣ်တက့ၢ်. အဃိကစၢ်ယွၤဧၢ, ခီဖျိလၢတၢ်ဘူၣ်တၢ်ဘါတဘျီဘၣ်တဘျီ တသီဘၣ်တသီ, အဃိကစၢ်ယွၤဧၢ, မၤစၢၤဒ်သိး ကစၢ်ကလုၢ်ကထါလၢပနၢ်ဟူသ့ၣ်တဖၣ်န့ၣ် ကဲထီၣ်တၢ်အဲၣ်ကစၢ် ကဲထီၣ်ယူးယီၣ်ပာ်ကဲကစၢ်ကထီၣ်, တၢ်နာ်သရ့ထီၣ်ကစၢ်အါထီၣ်လၢပတၢ်ခါဆူညါဒီး အိၣ်မူမၤလၤကပီၤအါထီၣ်ကစၢ်တၢ်ဘၣ်သးပူၤ, အိၣ်မူမၤလၤကပီၤအါထီၣ်ကစၢ်တၢ်ဖံးတၢ်မၤပူၤသ့အီၤမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်ကစၢ်ယွၤဧၢ, မၤစၢၤဒ်သိး ခါဆူညါပတၢ်အိၣ်မူ ပကစံးဘျုးစံးဖှိၣ်စံးထီၣ်ပတြၢၤကစၢ် ဂဲၤဆၢထၢၣ်သမူထီၣ်က့ၤ အမုၢ်အံၤအါအါဂီၢ်ဂီၢ် ဒိၣ်ဒိၣ်မုၢ်မုၢ်လၢပတၢ်မူခါဆူညါသ့အီၤ နဲၣ်လွဲအကျဲ ဟ့ၣ်ဝဲတၢ်သ့ၣ်ညါနၢ်ပၢၢ် ဟ့ၣ်ဝဲတၢ်ကူၣ်တၢ်ဆး ဟ့ၣ်ဝဲတၢ်ဆူးတၢ်ဆါစီဆှံ ဂၢၢ်ကျၢၤလၢပတၢ်မူခါဆူညါစ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, ကိးထီၣ်က့ၤထီၣ်တၢ်ဆူကစၢ်အအိၣ်လီၤ. ကစၢ်ကလုၢ်ကထါစံးဘၣ်ပှၤလၢ ကဘၣ်ပျံၤယွၤ, ပကဘၣ်အဲၣ်ယွၤ, ပဘၣ်နာ်ယွၤ, ပဘၣ်လုၢ်ထွဲပိာ်ထွဲကစၢ်တၢ်မၤလိာ်, ဒီးပဘၣ်ဃ့တၢ်လၢကစၢ်အအိၣ်လီၤ. ပမ့ၢ်သးပ့ၤနီၣ်ကစၢ်ဒီး ကစၢ်ယွၤကစံၣ်ညီၣ်ပှၤလီၤ. ကစၢ်စံးဘၣ်ပှၤ လိၤလိၤဘျၢဘျၢလၢကစၢ်အကလုၢ်ကထါန့ၣ်လီၤ. အဃိကစၢ်ယွၤဧၢ, ခ့ခါခဲလၢပဘၣ်ကွၢ်ဆၢၣ်မဲာ်ဘၣ်တၢ်အိၣ်မူ တၢ်ကွၢ်ဆၢၣ်မဲာ်ယွၤကစၢ်ဧၢ, မၤစၢၤဒ်သိး ကသ့ၣ်ညါဆၢက့ၤ ထိၣ်သတြီၤတၢ်အိၣ်မူ လၢကစၢ်တၢ်မၤလိာ်ပှၤလၢကဘၣ်ပျံၤယွၤ, ပဘၣ်ပျံၤယွၤန့ၣ် မ့ၢ်ပပျံၤကစၢ်ယွၤအစိရိဧါ, မ့ၢ်ပပျံၤကစၢ်ပှၤကညီဧါန့ၣ် ပကဆိကမိၣ်လီၤက့ၤတၢ်အိၣ်မူ ဒ်န့ၣ်အသိး ကစၢ်ကလုၢ်ကထါစံးဘၣ်ပှၤလၢ ကဘၣ်နာ်ယွၤ, အဃိကစၢ်ယွၤဧၢ, တၢ်စူၢ်တၢ်နာ်လၢမုၢ်မဆါတနံၤ အိၣ်ဂၢၢ်ကျၢၤလၢကစၢ် အတၢ်ဖံးတၢ်မၤအိၣ်သ့အီၤ ကစၢ်ဧၢ, နဲၣ်လွဲအကျဲမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ယွၤဧၢ, ကဘၣ်ဃ့တၢ်လၢကစၢ်ယွၤအအိၣ်, ကစၢ်ယွၤဧၢ, မ့ၢ်ခ့ခါခဲအံၤ မ့ၢ်ပဃ့တၢ်လၢကစၢ်ယွၤအအိၣ်ဧါ, မ့ၢ်ပဃ့တၢ်လၢပှၤကညီအအိၣ်ဧါန့ၣ် ကစၢ်ယွၤဧၢ, ဒုးနၢ်ပၢၢ်ပှၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ယွၤဧၢ, ကစၢ်ယွၤစံးဘၣ်ပှၤလၢကဘၣ်လုၢ်ထွဲပိာ်ထွဲမၤထွဲကစၢ်တၢ်မၤလိာ်န့ၣ်လီၤ. ကစၢ်ယွၤဧၢ, ဘၣ်ဃးဒီး ကစၢ်ယွၤတၢ်လုၢ်ထွဲပိာ်ထွဲကစၢ်တၢ်မၤလိာ်အံၤ, ကစၢ်ဟ့ၣ်ပှၤတၢ်သ့ၣ်ညါနၢ်ပၢၢ်ဒ်သိး လုၢ်ထွဲပိာ်ထွဲကစၢ်တၢ်မၤလိာ် ပှဲၤလီၤပှဲၤထီစရီဧါ, မ့တမ့ၢ်ဘၣ်ဒီး လီၤတူာ်လီၤကာ်အိၣ်ဧါ, မ့တမ့ၢ်ဘၣ်ဒီး တလၢတပှဲၤဧါန့ၣ် ကစၢ်ယွၤဧၢ, ဟ့ၣ်ပှၤတၢ်သ့ၣ်ညါနၢ်ပၢၢ်လၢမုၢ်မဆါတနံၤလၢပတၢ်ကွၢ်ဆၢၣ်မဲာ်ဒီး တၢ်အိၣ်မူလၢ ထံတဘ့ၣ်ကီၢ်တဘ့ၣ်လၢပတၢ်အိၣ်မူန့ၣ်တက့ၢ်. ကစၢ်ယွၤဧၢ, မၤစၢၤဒ်သိး တၢ်အိၣ်မူ ဒ်သိးပကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်ဒီး လဲၤခီဖျိဘၣ် တၢ်ကီတၢ်ခဲခီဖျိကစၢ်အစိကမီၤ တၢ်လၤကပီၤကစၢ် တၢ်မၤစၢၤကသ့အီၤကစၢ်ဧၢ, ဟ့ၣ်ပှၤဝဲဒၣ်တၢ်သ့ၣ်ညါနၢ်ပၢၢ် တၢ်ကူၣ်ဘၣ်ဖးသ့, ဟ့ၣ်ပှၤတၢ်သူၣ်ဒူသးဒူ လၢပတၢ်ကွၢ်ဆၢၣ်မဲာ်ဝဲန့ၣ်တက့ၢ်. ဒီးပကမ့ၢ် ဖိလံၤသ့ၣ်တဖၣ်လၢ ပျံၤကစၢ်, ကမ့ၢ်ဖိလံၤသ့ၣ်တဖၣ်လၢ နာ်ကစၢ်ဂၢၢ်ကျၢၤကျၢၤ, ပကမ့ၢ်ဖိလံၤသ့ၣ်တဖၣ်လၢ လဲၤတၢ်လၢကစၢ်တၢ်မ့ၢ်တၢ်တီတၢ်သိၣ်တၢ်သီပူၤ, ကမ့ၢ်ဖိလံၤသ့ၣ်တဖၣ်အဲၣ်ကစၢ်, ဒီးကစၢ်, ကမ့ၢ်ဖိလံၤသ့ၣ်တဖၣ်ဃ့တၢ်လၢကစၢ်အအိၣ်, ဒီးကွၢ်တၢ်ဆူကစၢ်တမၤစၢၤကသ့အီၤကစၢ်ဧၢ, မၤစၢၤဘၣ်ပှၤန့ၣ်တက့ၢ်. ဒုးနၢ်ပၢၢ်ပှၤလၢပတၢ်အိၣ်မူ လၢမုၢ်မဆါတနံၤန့ၣ်တက့ၢ်. ဒီးကစၢ်ယွၤဧၢ, ဃ့လၢ ခ့ခါတၢ်အိၣ်တၢ်ပၢတၢ်ပြးသ့ၣ်တဖၣ် ကဲထီၣ်စ့ၢ်ကီး တၢ်ဘၣ်ဘၣ်ဘီလၢ သူၣ်စၢ်သးဘီၣ်သ့ၣ်တဖၣ်အဂီၢ်, က ကဲထီၣ်စ့ၢ်ကီးတၢ်ဘၣ်ဘၣ်ဘီ လၢမိၢ်ပၢ်သူၣ်ကံၢ်သးပှၢ်တဖၣ်အဂီၢ်န့ၣ်လီၤ. ကစၢ်ယွၤဧၢ, ပနာ်လၢကစၢ် ပဒိၣ်ပပှၢ်န့ၣ် မ့ၢ်စီၤလိာ်စဘါန့ၣ် မ့ၢ်ကစၢ်အတၢ်ပာ်ထီၣ်ဒီးကစၢ်အပာ်ပာ်ဂၢၢ်ပာ်ကျၢၤလၢထံကီၢ် အတၢ်သိၣ်တၢ်သီပူၤန့ၣ်လီၤ. အဃိကစၢ်ယွၤဧၢ, မၤစၢၤဒ်သိး ပဒိၣ်ပပှၢ်လၢပၢထံ ပၢကီၢ် ပၢပှၤကလုာ်သ့ၣ်တဖၣ် ကအိၣ်ဒီးတၢ်သ့ၣ်ညါနၢ်ပၢၢ်, ကအိၣ်ဒီးတၢ်ပျံၤကစၢ်, ကအိၣ်ဒီးတၢ်ပာ်ကဲကစၢ်, ဒီးကစၢ်ယွၤဧၢ, ကအိၣ်ဒီးတၢ်သးကညီၤထံဖိကီၢ်ဖိ, ကအိၣ်ဒီးတၢ်ဃူတၢ်ဖိး, ကမ့ၢ်ပဒိၣ်ပပှၢ်လၢအဲၣ်တၢ်ဃူတၢ်ဖိး, ကမ့ၢ်ပဒိၣ်ပပှၢ်လၢအဲၣ်ထံဖိကီၢ်ဖိဒီးကစၢ်ယွၤဧၢ, ကပၢထံအီၣ်ကီၢ်လၢ တၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သူၣ်ကညီၤသးကညီၤ, တၢ်မုာ်တၢ်ခုၣ်ကသ့အဂီၢ် ကစၢ်ဧၢ, ဟ့ၣ်လီၤမၤစၢၤဘၣ်တၢ်သ့ၣ်ညါနၢ်ပၢၢ် တၢ်ကူၣ်ဘၣ်ဖးသ့, ဟ့ၣ်ဘၣ်တၢ်သူၣ်ဆးသးဆးသ့ၣ်တဖၣ်န့ၣ်တက့ၢ်. ကစၢ်ယွၤဧၢ, မၤစၢၤဒ်သိးပဝဲဒၣ် ထံဖိကီၢ်ဖိသ့ၣ်တဖၣ်ဒီး ကအိၣ်မူအဂ့ၤကတၢၢ် လၢထံတဘ့ၣ်ကီၢ်တဘ့ၣ်ဒီး ကစၢ်အစိကမီၤလၢအဖီ ဖျါထီၣ်ပှၤအါမံၤအါကသ့အဂီၢ် ကစၢ်ဧၢ, နဲၣ်လၢအကျဲ ဟ့ၣ်ပှၤတၢ်သ့ၣ်ညါနၢ်ပၢၢ် တၢ်ကူၣ်ဘၣ်ဖးသ့န့ၣ်တက့ၢ်. မၤစၢၤဘၣ်လီၤဆီဒၣ်တၢ် ပပှၤကညီတကလုာ်အံၤ, ကစၢ်ဧၢ, မၤစၢၤဒ်သိး တၢ်အိၣ်မူလၢထံတဘ့ၣ်ကီၢ်တဘ့ၣ် ကအိၣ်လၢတၢ်ထံၣ်တမံၤဃီ တၢ်နာ်တမံၤဃီကသ့အဂီၢ်န့ၣ် မၤစၢၤဘၣ်ပှၤန့ၣ်တက့ၢ်. မၤစၢၤဘၣ်တၢ်သးခုကစီၣ် တၢ်ဖံးတၢ်မၤလၢပပှၤကလုာ်သ့ၣ်တဖၣ် ခဲကတၢၢ်လီၤဆူကစၢ်ဂီၤထံးမဲာ်ညါဒီး တူၢ်လိာ်ဒီး တူၢ်လိာ်ဘၣ်ကစၢ်ဒ်တၢ်အုၣ်က့ၤခီၣ်က့ၤကစၢ်အသိး လၢပှၤကလုာ်ခဲလၢာ်ကသ့အဂီၢ် ကစၢ်ဧၢ, မၤစၢၤဒ်သိး ပှၤကညီပှၤကလုာ်အံၤ ကမ့ၢ်ပှၤကလုာ်လၢအဲၣ်တၢ်သးခုကစီၣ် တၢ်ဖံးတၢ်မၤလၢ ဖံးမၤတၢ်သးခုကစီၣ်လၢပှၤကလုာ်အကျါ, ဒီးကဂုာ်ကျဲးစၢးအါထီၣ်အါထီၣ်လၢ ဒ်သိးတၢ်သးခုကစီၣ်ကပြါထီၣ်လၢပှၤကလုာ်အကျါဒီး ကစၢ်ဧၢ, ပှၤကလုာ်ခဲလၢာ်ခဲဆ့ ခဲကတၢၢ်လီၤဆူကစၢ်ဂီၤထံးမဲာ်ညါ, ဒီးတူၢ်လိာ်ကစၢ်ဒ်တၢ်အုၣ်က့ၤခီၣ်က့ၤကစၢ်အသိးကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, ပနာ်သပှၢ်တၢၢ်လၢ ပကညီကလုာ်တကလုာ်အံၤ မ့ၢ်ဟဲက့ၤဆူကစၢ်ဂီၤထံးမဲာ်ညါဒီး တူၢ်လိာ်ကစၢ်ဒ်တၢ်အုၣ်က့ၤခီၣ်က့ၤကစၢ်အသိး, ဒီးကအိၣ်ဒီးတၢ်နာ်တမံၤဃီ တၢ်ထံၣ်တမံၤဃီ, ကညီတကလုာ်ကအိၣ်ဒီးတၢ်ဃူတၢ်ဖိး ကအိၣ်ဒီးတၢ်အီၣ်ကုၢ်အီပှဲၤ အိၣ်မုာ်ဆိးပှဲၤလီၤ. အဃိကစၢ်မၤစၢၤဒ်သိး ကညီတကလုာ်ကဲထီၣ်က့ၤ ခရံာ်ဖိလၢကစၢ်ဘီမုၢ်တၢ်ဖံးတၢ်မၤခဲလၢာ်ခဲဆ့ဒီး ကအိၣ်ဒီးတၢ်ထံၣ်တမံၤဃီ တၢ်နာ်တမံၤဃီဒီး ကအိၣ်ဒီးတၢ်သူၣ်ခုသးခု တၢ်အုၣ်က့ၤခီၣ်က့ၤသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, မၤစၢၤဘၣ်သူၣ်က့သးပှၢ်ဒီးဖိဒံဖိသၣ် သူၣ်စၢ်သးဘီၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်ပၢတၢ်ပြးအံၤန့ၣ် ကစၢ်ဟ့ၣ်လီၤမၤစၢၤဒ်သိးကအိၣ်တၢ်သူၣ်ဂၢၢ်သးကျၢၤ ကအိၣ်ဒီးတၢ်ကူၣ်သူၣ်သးခုဒီးကစၢ်ဧၢ, ကစၢ်ပၢဆှၢခီဖျိကွံာ်ဘၣ် တၢ်ဂ့ၢ်တမံၤလၢဘၣ်ကွၢ်ဆၢၣ်မဲာ်ဒီးလၢတၢ်တမုာ်တလၤ တၢ်ဘၣ်ယိၣ်ဘၣ်ဘီန့ၣ်တက့ၢ်. ဒီးခီဖျိလၢတၢ်ဂ့ၢ်တမံၤအဃိ ကစၢ်ဧၢ, ပှၤကလုာ်သူၣ်စၢ်သးဘီၣ်စ့ၢ်ကီးအံၤ ကထံၣ်လီၤက့ၤတၢ်အိၣ်မူ ကထံၣ်လီၤလၢ ကမ့ၢ်အသုတမ့ၢ်ပှၤလၢ အီမူအီဘီအသးတဂ့ၤ, မ့ၢ်တခီ ထံၣ်လီၤက့ၤအသးဒ်ကစၢ်အတၢ် ပှၤကလုာ်တကလုာ်အသိးဒီး ကအိၣ်ဃံဃံလၤလၤလၢ ကစၢ်ဒီးပှၤကညီမဲာ်ညါကသ့အဂီၢ် ဟ့ၣ်ဘၣ်သူၣ်စၢ်သးဘီၣ်တဖၣ် တၢ်သ့ၣ်ညါနၢ်ပၢၢ်တံၢ်ကီၢ်ဘၣ်ဘၣ်ဖးသ့န့ၣ်တက့ၢ်. လီၤဆီဒၣ်တၢ်မၤစၢၤဒ်သိး ပှၤကညီသူၣ်စၢ်သးဘီၣ်တဖၣ် ကဒိၣ်ထီၣ်လၢတၢ်အဲၣ်ကစၢ်, တၢ်ပျံၤကစၢ်, တၢ်ဘၣ်ဒိကစၢ်, တၢ်အဲၣ်မိၢ်ပၢ်, တၢ်အဲၣ်ပုၢ်ဝဲၢ်, တၢ်အဲၣ်တၢ်ကူၣ်ဘၣ်ကူၣ်သ့, ဒီးမုၢ်တနံၤကဲထီၣ် ပှၤလုၢ်ဘၣ်ပှ့ၤဒိၣ်လၢကစၢ်ဘီမုၢ်တၢ်ဖံးတၢ်မၤပူၤ, ကဲထီၣ်ပှၤလုၢ်ဘၣ်ပှ့ၤဒိၣ်လၢ ပှၤကလုာ်အဂီၢ်ကသ့အဂီၢ် ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ဟ့ၣ်ဝဲတၢ်သ့ၣ်ညါနၢ်ပၢၢ် တၢ်ကူၣ်ဘၣ်ဖးသ့န့ၣ်တက့ၢ်. လီၤဆီဒၣ်တၢ် ဟ့ၣ်ဝဲတၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤလၢ သ့ဟးဆှဲးတၢ်လ့ပစီကညိၣ်လၢတၢ်မုၢ်ခါဆူညါစ့ၢ်ကီးန့ၣ်တက့ၢ်. မၤစၢၤဘၣ် သးစၢ်သူၣ်ဘီၣ်သးပှၢ်ဒီးအတၢ်ဒိၣ်ထီၣ်န့ၣ် ကဒိၣ်ထီၣ်လၢတၢ်ဘၣ်သးအသိးဒီး ကဲထီၣ်တၢ်သူၣ်ခုသးခုလၢမိၢ်ပၢ် ဒီပုၢ်ဒီဝဲၢ် ဟံၣ်ဖိဃီဖိ တၢ်အိၣ်ဖှိၣ်ပူၤကသ့အဂီၢ် ကစၢ်ဧၢ, မၤစၢၤဘၣ်န့ၣ်တက့ၢ်. ကစၢ်ယွၤဧၢ, ကိးထီၣ်ခံထီၣ်တၢ်ဆူကစၢ်အအိၣ်လီၤ. လၢ်လီၤကွၢ်က့ၤ ပဘါစၢ်တလၢတပှဲၤသ့ၣ်တဖၣ်လီၤ. တူၢ်ထီၣ်ပတၢ်ခိးထီၣ်ခံထီၣ်အံၤ, တူၢ်လီၤပတၢ်စံးဘျုးစံးဖှိၣ်အံၤ, မၤစၢၤဆိၣ်ဂ့ၤဒ်ကစၢ်ဘၣ်သးအသိး လၢနဖးခရံာ်မံၤတက့ၢ်. အိၣ်လၢမူခိၣ်တၢ်သူၣ်အုးယွၤ သ့ဒၣ်လဲာ်ပၢ်ကစၢ်ယွၤဧၢ. ဒ်န့ၣ်အသိးပပၢ်သးဘိစီဆှံယွၤလၢမူခိၣ်ဧၢ, ပစံးဘျုးစံးဖှိၣ်ဘၣ်ယွၤဒိၣ်မး, မုၢ်တနံၤညါအံၤ နဟ့ၣ်ပှၤတၢ်ခွဲးတၢ်ယာ်, ဒီးပဟဲတုၤဘၣ်လၢနတၢ်လုၢ်ဟံၣ်ပူၤ, ဒီးတဂီၤညါလၢတၢ်ဘူၣ်ထီၣ်ဘါထီၣ်နၤ, တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ်, ပစံးဘျုးဘၣ်နၤလၢနအိၣ်ဒီးပှၤတၢ်ရဲၣ်တၢ်ကျဲၤ တခါဘၣ်တခါ, လဲၤသးဂ့ၤဂ့ၤဘၣ်ဘၣ်ဃံဃံလၤလၤလၢ နလၤနကပီၤအဂီၢ်အဃိဒီးပစံးဘျုးနၤလီၤ. ပပၢ်သးဘိစီဆှံယွၤလၢမူခိၣ်ဧၢ, ပသးအိၣ်ဃ့တၢ်အဆိကတၢၢ်မ့ၢ်ဒၣ်လၢ ပသူၣ်စၢ်သးဘီသ့ၣ်တဖၣ်အဂီၢ်န့ၣ်လီၤ. ဆၢကတီၢ်မုၢ်မဆါတနံၤ ပအိၣ်ဘၣ်လၢထံကီၢ်တဘ့ၣ်အပူၤ, ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်နးတၢ်ဖှီၣ်အကလုာ်လုာ်အမံၤမံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆၢကတီၢ်မုၢ်မဆါတနံၤ သူၣ်စၢ်သးဘီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်အဃိဒီး ပပၢ်ဧၢ, ပဃ့တၢ်လၢနၤလီၤ. ဒ်သိးအဝဲသ့ၣ်အတၢ်အိၣ်မူ တၢ်လဲၤခီဖျိမုၢ်နံၤမုၢ်သီ ခါဆူညါကလဲၤခီဖျိပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်စူၢ်ဃ့, ကလဲၤခီဖျိဘၣ်လၢနတၢ်ကအံးတၢ်ကွၢ် နတၢ်ကဟုကယာ်အီၤ, နကဒုးပူၤဒုးဖျဲးပှၤဘၣ်အီၤလၢတၢ်ကီတၢ်ခဲတၢ်တဒဲတဒၣ်ကလုာ်လုာ်အမံၤ, ကသ့ဒၣ်ဝဲကိးဒံကိးနီၢ်ဒဲးအဂီၢ်န့ၣ်, ဆိၣ်ဂ့ၤသးကညီၤဘၣ်သူၣ်စၢ်သးဘီကိးဒံကိးနီၢ်ဒဲး, တဂၤဘၣ်တဂၤလၢအလီၢ်ကျဲသန့ၤဒၣ်ဝဲစ့ၢ်ကီးန့ၣ်တက့ၢ်. မုၢ်တနံၤညါအံၤ ပပၢ်သးဘိစီဆှံယွၤ ပစံးဘျုးနၤလီၤ. ပဟဲထီၣ်လၢနတၢ်လုၢ်လီၢ်စီဆှံပူၤအံၤ, မုၢ်ဆါလီၤဆၢကတီၢ်န့ၣ်တက့ၢ် ပနၢ်ဟူဘၣ်နကလုၢ်ကထါသ့ၣ်တဖၣ်မ့ၢ်တၢ်လၢအမၤမံမၤမုာ်ပသူၣ်ပသးဒိၣ်နီၢ်မးန့ၣ်လီၤ. မုၢ်နံၤမုၢ်သီလၢပကဘၣ်လဲၤခီဖျိဒံးဝဲခါဆူညါ, မ့ၢ်နကလုၢ်ကထါလၢအတၢ်ဆံးဆံးနဲၣ်ကျဲပှၤအဃိလီၤ. ပကမ့ၢ်ပှၤသ့ၣ်တဖၣ်လၢအိၣ်မူလူၤထွဲပိာ်ထွဲနကလုၢ်ကထါလၢအသိၣ်လိနဲၣ်ယုာ်ပှၤ, ဒီးပကသ့မ့ၢ်ပှၤသ့ၣ်တဖၣ်လၢအိၣ်မူမၤလၤကပီၤနၤ, ဒိၣ်ထီၣ်အါထီၣ်ဒၣ်ဝဲခါဆူညါလၢပတၢ်အိၣ်မူပူၤ, တဂၤဘၣ်တဂၤလၢပလီၢ်ပကျဲပသန့ၤဒၣ်ဝဲ, ကသ့ဒၣ်ဝဲအဂီၢ်န့ၣ် ဆိၣ်ဂ့ၤသးကညီၤပှၤဒီး မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ပတၢ်ဃ့ထီၣ်ခိးထီၣ်နၤသ့ၣ်တဖၣ်န့ၣ် ပသ့ၣ်ညါလီၤ တမ့ၢ်တၢ်လၢတၢ်ပှဲၤဘၣ်. နမ့ၢ်ကစၢ်တဂၤလၢထံၣ်တၢ်တုၤကွၢ်တၢ်ဖျး, သူၣ်ကညီၤတၢ်သ့ သးကညီၤတၢ်သ့ သ့တၢ်လၢာ်ကစၢ်တဂၤအဃိဒီး, ကယဲၢ်တၢ်လၢအလိၣ်ဒီးပှၤခဲလၢာ်ခဲဆ့ ဒ်သိးပကဒိးန့ၢ်ဘၣ်က့ၤ တၢ်သူၣ်ခုသးခု တၢ်သူၣ်မံသးမုာ်လၢပှဲၤလၢပပူၤ, ကသ့ကန့ၢ်ဒၣ်ဝဲအဂီၢ်န့ၣ်, ဆိၣ်ဂ့ၤပှၤဒီးမၤစၢၤဘၣ်ပှၤန့ၣ်တက့ၢ်. ပဃ့ထီၣ်တၢ်လၢနၤလီၤ. ပကွၢ်လီၤသးလၢပှဲၤထဲတၢ်ဂံၢ်စၢ်ဘါစၢ်, ဘျါဘၣ်ပတၢ်ဂံၢ်စၢ်ဘါစၢ်တဂၤဒီးကိးဒံကိးနီၢ်ဒဲး, တူၢ်လိာ်ဒိကနၣ်ပတၢ်ထုကဖၣ်, ပဃ့ခီဖျိနဖိခွါယ့ၣ်ၡူးခရံာ်သးဘိအမံၤအဃိန့ၣ်လီၤ. တၢ်ဒိၣ်တၢ်ထီကတၢၢ်ပပၢ်သးဘိစီဆှံယွၤ အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးလီၤ. ပစံးဘျုးဘၣ်က့ၤ ပပၢ်လုၢ်ဒိၣ်ပှ့ၤဒိၣ်ခံဂၤလၢဘါထုကဖၣ်န့ၢ်ပဝဲသ့ၣ်တဖၣ် တၢ်ထုကဖၣ်လၢလၢပှဲၤပှဲၤအဃိဒီး လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤအိၣ်ဒီးပှၤလၢပတၢ်ရဲၣ်တၢ်ကျဲၤတဘျီညါအံၤ စးထီၣ်လၢအခီၣ်ထံးအခၢၣ်သး ပစံးသ့ဝဲလၢအကတၢၢ်ဒၣ်လဲာ် ကစၢ်အိၣ်ဒီးပှၤတၢ်ခဲလၢာ်ခဲဆ့ဘၣ်လီၤဘၣ်စးအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. တၢ်အိၣ်ဘၣ်သ့ၣ်ညါဒ်န့ၣ်န့ၣ် လီၤလီၤဆီဆီဒုတအိၣ်စ့ၢ်ကီးဘၣ်, အိၣ်ဒၣ်လၢ ပတၢ်ရဲၣ်တၢ်ကျဲၤအံၤမ့ၢ်ဝံၤန့ၣ်န့ၣ် တၢ်ကတဲာ်ကတီၤအိၣ်ဝဲဒၣ်လၢလူၢ်သီဖီဒ့, အဃိသတးဒီး ပကလဲၤဟံးန့ၢ်သကိးမုၢ်ဆါတၢ်အိၣ်လၢလူၢ်သီဖီဒ့ ကိးဒံနီၢ်ဂၤဒဲး, ဒီးဟါ 4 နၣ်ရံၣ်အိၣ်စ့ၢ်ကီးဒီး တၢ်ပာ်စီဆှံသးတၢ်ဘါဒီးတၢ်နုာ်လီၤဆူ ဘူၣ်စီဆှံတၢ်ရဲၣ်တၢ်ကျဲၤအသိး မ့ၢ်စ့ၢ်ကီးတၢ်ကွဲမုာ်, ဒီးပစံးဘျုးက့ၤ မိၢ်ပၢ်ဒီပုၢ်ဒီဝဲၢ်သရၣ်သမါကိးဒံနီၢ်ဂၤဒဲး လၢတနံၤညါအံၤ လၢပဟဲလၢယွၤတၢ်လုၢ်ကဒုဖီလာ်ခဲလၢာ်န့ၣ်န့ၣ် ပမ့ၢ်ပှၤသ့ၣ်တဖၣ်လၢအမၤသကိးဘၣ်တၢ်ခဲလၢာ်လီၤ. အဃိန့ၣ်ဒီး ပစံးဘျုးဘၣ် ကိးဒံနီၢ်ဂၤဒဲး လၢပမၤသကိးဘၣ်တၢ် လၢတၢ်လီၢ်တတီၤညါလၢကစၢ်ယွၤတၢ်လုၢ်ကဒုဖီလာ်အဃိန့ၣ်ဒီး ပစံးဘျုးဘၣ် သုဝဲသ့ၣ်ကိးဒံနီၢ်ဂၤဒဲးဒီး မိၢ်ပၢ်ဒီပုၢ်ဒီဝဲၢ်လၢအိၣ်လၢကလံၤကျါ လၢ line connection ပူၤကိးဒံနီၢ်ဂၤဒဲးလၢဆဲးကျိးနံၣ်တီသ့ၣ်တဖၣ်န့ၣ် ပစံးဘျုးဘၣ်သုဒိၣ်မးန့ၣ်လီၤ. ပကမၤကတၢၢ်က့ၤပတၢ်ရဲၣ်တၢ်ကျဲၤ လၢဘါထုကဖၣ် တဘျီဃီလၢတၢ်အီၣ်တၢ်အီအဂီၢ်, ဒီးစံးဘျုးက့ၤတၢ်ရဲၣ်တၢ်ကျဲၤခဲလၢာ်ခဲဆ့, မ့ၢ်ဝံၤဒီးန့ၣ်န့ၣ် ပကသးဝံၣ်ဝဲဒၣ် ပဝဲဒၣ်နဖိဂံၢ်ဘါစၢ်နာ်က့ သန့ၤသးလီနၤ တၢ်သးဝံၣ်န့ၣ် မ့ၢ်ဝံၤဒီးန့ၣ်န့ၣ် ပပၢ်သရၣ်ဒိၣ် ကဆိၣ်ဂ့ၤပျၢ်န့ၢ်ပှၤတၢ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ပစံးဘျုးက့ၤနၤလီၤ. နတီဒီးပှၤ ဒ်ပဃ့တ့ၢ်လံနၤအသိး, ပတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့လဲၤသးအဂ့ၢ်အဂီၢ်ဘၣ်ဘျိးဘၣ်ဒါအဃိတၢ်ဘျုးလီၤ. ကစၢ်အကလုၢ်ကထါတၢ်မ့ၢ်တၢ်တီလၢပနၢ်ဟူဘၣ်, ဒီးကစၢ်အကလုၢ်ကထါလၢအသိၣ်လိနဲၣ်ယွၤပှၤလၢတနံၤအံၤ ကမ့ၢ်တၢ်လၢအကျၢၢ်ဘၢက့ၤပတၢ်အိၣ်မူခဲလၢာ်ခဲဆ့, ဒီးပကအိၣ်မူဆိၣ်ဂ့ၤနာ်ကျဲလၢယွၤအပူၤလၢလၢပှဲၤပှဲၤကသ့က့ၤန့ၣ်န့ၣ် သးညီဆိၣ်ဒီးမၤစၢၤက့ၤန့ၣ်တက့ၢ်. ပတၢ်ရဲၣ်တၢ်ကျဲၤ ဒီးပတၢ်တိာ်မိၣ်ပှၤဒ်မ့ၢ်ဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်လၢဘၣ်တၢ်ထၢန့ၢ်ဆူၣ်အဝဲသ့ၣ်လၢသုးအံၤန့ၣ်န့ၣ်, ပှၤသ့ၣ်တဖၣ်အံၤအတၢ်ကူၣ်အံၤ ကမ့ၢ်တၢ်လၢ အဟးမုၢ်ဟးဂီၤက့ၤခဲလၢာ်ခဲဆ့သ့, ဘၣ်မၤသ့ဒၣ်ထဲယွၤတဂၤအဃိသတးဒီး ကစၢ်ဧၢ, ပနာ်သပှၢ်ကတၢၢ်လၢ တၢ်ခဲလၢာ်ခဲဆ့အံၤန့ၣ်န့ၣ် ကကဲထီၣ်ဘၣ်ဒံး ဒ်ပမုၢ်လၢ်တ့ၢ်လံဝဲအသိးကသ့က့ၤန့ၣ် မၤစၢၤက့ၤန့ၣ်တက့ၢ်. လၢပတၢ်ရဲၣ်တၢ်ကျဲၤ ပတၢ်ဘူၣ်တၢ်ဘါဝံၤအလီၢ်ခံ မိၢ်ပၢ်ဒီပုၢ်ဒီဝဲၢ်လၢသူၣ်အိၣ်သးအိၣ်ကတဲာ်ကတီၤန့ၢ်ပှၤတၢ်အီၣ်တၢ်အီသ့ၣ်တဖၣ်, ကစၢ်ကဆိၣ်ဂ့ၤဘၣ်က့ၤ အဝဲသ့ၣ်လၢအတၢ်သူၣ်အိၣ်သးအိၣ်တၢ်ကတဲာ်ကတီၤ တၢ်လဲၤဘူးလဲၤဆ့သ့ၣ်တဖၣ်အဖီခိၣ် ယွၤကမၤလၢမၤပှဲၤက့ၤ စူၢ်တ့ၢ်န့ၢ်တၢ်ဖံးတၢ်မၤတၢ်ခဲလၢာ်ခဲဆ့ ကဲထီၣ်လိၣ်ထီၣ်ဒီးတကးဒံးဘၣ်မိၢ်ပၢ်ဒီပုၢ်ဒီဝဲၢ်လၢသူၣ်အိၣ်သးအိၣ် ပဝဲ မိၢ်ခရံာ်တၢ်အိၣ်ဖှိၣ်, ဒီးပဝဲယွၤအပှၤမၤသကိးတၢ် ပှၤမၤတၢ်သးကစီၣ်ကိးဒံနီၢ်ဂၤဒဲးလၢယိၤကီၢ်စူၢ်တၢ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢယွၤအဂီၢ် မၤစၢၤက့ၤန့ၣ်တက့ၢ်. လၢတၢ်ကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်အဖီခိၣ် ဒီပုၢ်ဒီဝဲၢ်လၢဘၣ်ဖီၣ်တၢ်ဒ့တၢ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤက့ၤ ကပၢၤကနိယွၤဘၣ်ဆၣ်သနာ်က့န့ၣ် လၢတၢ်အဲၣ်တၢ်သူၣ်အိၣ်သးအိၣ်တၢ်ကတဲာ်ကတီၤဖီခိၣ်အံၤန့ၣ် ကစၢ်ကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒီးပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢပကဟံးနီၣ်အီၣ်တၢ် ပကန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သူၣ်ပာ်သးဆးမူမၤလၤကပီၤနၤကသ့နီၢ်န့ၣ် သးညီဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဆိၣ်ဂ့ၤက့ၤပတၢ်အိၣ်မူပတၢ်လဲၤကျဲ ဒီးခါဆူမဲာ်ညါပတၢ်ရဲၣ်တၢ်ကျဲၤခဲလၢာ် ပဒိးအးလီၤလၢနစုပူၤ တမ့ၢ်လၢပတၢ်ဂ့ၤဒီးပတၢ်တီတၢ်လိၤအဃိဘၣ်. ထဲဒၣ်လၢနဖိအသးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ ပၢ်အိၣ်လၢမူခိၣ်. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအံၤ, မ်ကလီၤဘၣ်လၢ တနံၤညါအံၤကစၢ်ဖိမုၣ်ဖိခွါလၢဟဲ, ဒီးပာ်ဖှိၣ်သးလၢသရိာ်စိမိၤပူၤ, ဒီးပာ်ဖှိၣ်သးလၢတၢ်နၢ်ဟူကစၢ်အကလုၢ်ကထါ, တမ့ၢ်ထဲတၢ်နၢ်ဟူဘၣ် နၢ်ဟူတိၢ်န့ၢ်မူထွဲ, ဃုာ်ဒီးသူၣ်စၢ်သးဘီၣ်လၢပဘိၣ်ဘံအီၤလၢတၢ်ထုကဖၣ်ကိးဒံနီၢ်ဂၤဒဲး, ဃုာ်ဒီးမိၢ်ပၢ်လၢအိၣ်ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးတနံၤအံၤပှၤလၢတီခိၣ်ရိၣ်မဲဒီးမၤသကိးတၢ်လၢ ပဝဲသ့ၣ်တဖၣ် ပကမၤန့ၢ်ကစၢ်ယွၤအကလုၢ်ကထါ, ဃုာ်ဒီးတနံၤအံၤပဒီပုၢ်ဝဲၢ်လၢအိၣ်လၢလီၢ်ခံလၢကတဲာ်ကတီၤတၢ်ကတဲာ်ကတီၤကိးဂၤဒဲး နကဆိၣ်ဂ့ၤဘၣ်အီၤန့ၣ်တက့ၢ်. ယွၤတၢ်ဆိၣ်ဂ့ၤကလီၤဘၣ်လၢကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲး, လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒီးသရၣ်သရၣ်မုၣ်လၢဟံၣ်ခိတၢ်ကိးဒံနီၢ်ဂၤဒဲးအလိၤ, ထံကီၢ်တဘ့ၣ်အလိၤ, အဒိၣ်ကတၢၢ်လီၤဆီဒၣ်တၢ်လၢပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒုးထံကလ့ၢ်ဒ်မဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 တၢ်ဘျုးကိးဂၤဒဲးလီၤ. မ်ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးတက့ၢ်. တနံၤညါအံၤဒၣ်က့ၤလီၤ ပကမၤပှၤကိးဂၤဒဲးလီၤ. ကါဒုတအိၣ်ဘၣ်, ပကလဲၤသကိးလၢ cycle ဒီး လဲၤသကိးလၢ